ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ, တနံၤညါတိၢ်နီၣ်လီၤ Karen Library သီဘျီလံ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်, တနံၤညါအံၤန့ၣ် Karen Library ကတဲလီၤသုဘၣ်ဃးလၢ မီၤဆိဖးဒိၣ်ဖးလၢဆံနီၤ, ဘၣ်ဃးလၢမီၤဆိဖးဒိၣ်ဖးလၢဆံဒီး တၢ်အူတၢ်ပီသရၣ်အံၤနီၤ ဘၣ်ထွဲလိာ်သးဒ်လဲၣ်န့ၣ် ပကတဲဝဲအဂ့ၢ်အကျိၤတတီၤ ဘၣ်တတီၤတဆီဘၣ်တဆီမးနီၤ, အဃိန့ၣ် တမံၤမံၤပတမၤယံာ်မၤနီၢ်သးလၢၤဘၣ်နီၤ, ကလဲၤကနၣ်ကွၢ်လၢတၢ်တဲတဘျီဖိ ပှၤတၢ်တဲဝဲတဘျီနီၤ, တဝီဖိအိၣ်ဝဲခံဖျၢၣ်တဲဝဲ, ဖဲတဝီဖိခံဖျၢၣ်န့ၣ်နီၤ အဘၢၣ်စၢၤန့ၣ်အိၣ်ဒီးပှၢ်ဖိတဘ့ၣ်တဲဝဲ, နာ်က့နီၤ န့ၢ်ဒၣ်လၢတဝီခိၣ်ထီၣ်တဖျၢၣ်န့ၣ်နီၤ အိၣ်ဒီးမီၤဆိမံၤဒိၣ်တဂၤနီၤ, မီၤဆိမံၤဒိၣ်တဂၤန့ၣ်နီၤ ဘၣ်တၢ်ကိးအမံၤလၢ ဖးလၢၢ်ဆံၣ်, ဖးလၢၢ်ဆံၣ်တဲဝဲ, တၢ်လၢဖးလၢၢ်ဆံၣ်တဂၤဒီး ဒ်လဲၣ်ခီလဲၣ်တဲတဘၣ်ဘၣ်နီၤ, ထီၣ်ပှၢ်ဒီးအမါဒီးအနံၣ်ဖးယံာ်လံတဲဝဲ, သနာ်က့န့ၣ်နီၤ ဖိတအိၣ်ဘၣ် လိၣ်လၢမီၤဆိဖးဒိၣ်ဖးလၢၢ်ဆံၣ်ဧါနီၤ, လိၣ်လၢအမါဒီးတဲတဘၣ်ဘၣ်တဲဝဲ, နာ်က့နၤ တၢ်နံၤန့ၣ်နီၤ မီၤဆိဖးဒိၣ်ဖးလၢၢ်ဆံၣ်နီၤ, ဒ်သိးပှၤကညီလၢခံလၢညါသ့ၣ်တဖၣ်နီၤ ကလဲၤဃုအီၣ်ဃးအီၣ်တၢ်နီၤ မၤဘုမၤဟုဝံၤတကတဲာ်ကတီၤပာ်ကျိချံပှၤသၣ်ဒီးယ့ၣ်တဲဝဲ, တၢ်တနံၤန့ၣ်နီၤ တ့ထီၣ်ဝဲလိၤချံပှၤသၣ်သ့ၣ်တဖၣ်နီၤ လၢကခးဝဲကျိခးဝဲဝၣ်ဂီၢ်န့ၣ်နီၤ, အကျိချံပှၤသၣ်န့ၣ်အိၣ်ဝဲတအါလၢၤဘၣ်နီၤ တ့ထီၣ်ဝဲ ဒ်သိးကစၢ်သနၢၣ်နီၤ ပှၤကညီလၢညါသ့ၣ်တဖၣ်နီၤ တ့ထီၣ်ကျိချံပှၤသၣ်သ့ၣ်တဖၣ်န့ၣ်ဝဲ, နာ်က့နၤ တဝီဆၢလၢ်န့ၣ်နီၤ အိၣ်ဒီးသရၣ်ဖးဒိၣ်တဂၤနီၤယ့ၣ်တဲဝဲ, သရၣ်ဖးဒိၣ်တဂၤနီၤ ဘၣ်ဃးလၢအိၣ်လါဖှၣ်လါဒ်န့ၣ်အသိးတဲဝဲ, ဟဲထီၣ်ဘျီဒီး အိၣ်တကိးဝဲဒၣ်မီၤဆိဖးဒိၣ်နီၤ ဖးလၢၢ်ဆံၣ်န့ၣ်, ကဲ ဖိဒိၣ်အဝဲဒုးသးကွၢ်နၤဒုးဘၣ်ဒီး တ့ထီၣ်ကျိချံပှၤသၣ်ဒုးဘၣ်ဒီး နကလဲၤထီၣ်ဃုအီၣ်တၢ်လၢပှၢ်ပူၤဒီး ဆိကမိၣ်သးဒုး ခဲမုၢ်ဆ့ၣ်ဒုးကဘၣ်ဖျိးတပဲာ်ဖိနၤ ဖါတံၢ် အိၣ်ဒၣ်ဒုးတၢ်ကၢၣ်တၢ်ကျူရၤမး, ဃုအီၣ်ဃးအီၣ်တၢ်ဒုး တဃုအီၣ်ဃးအီၣ်တၢ်ဘၣ်ဒုးဖးယံာ်လံနၤ, သနာ်က့ဒုးတၢ်ထံၣ်နီၤ ဒ်သိးပကတဲမးနီၤ တၢ်ပာ်သူၣ်ပာ်သးဒုးမ့ၢ်တၢ်တၢ်တမံၤဃီနီၤ, ဒ်သိးသးဒုးသးတဃုခးအီၣ်တၢ်ညီနုၢ်ဘၣ်ဖိဒိၣ် သနာ်က့ဒီးသးကမၣ်လီၤနၤတၢ်တမံၤ သးမၢလီၤနၤတၢ်တမံၤအံၤနီၤ ကွၢ်လၢနဃံသးဘိးလဲနီၤ မ့ၢ်ထဲလဲၣ်ထဲလဲၣ် နာ်က့ဒီး သးကဟ့ၣ်လီၤနၤအလုၢ်အပှ့ၤမးနီၤ. ခဲန့ၣ်ဘျီန့ၣ်နီၤ မီၤဆိဖးဒိၣ်ဖးလၢၢ်ဆံၣ်န့ၣ်နီၤ ကနၣ်တပာ်အံၤလီၤနၤ ကွၢ်ထီၣ်က့ၤဝဲဒၣ်တၢ်အူတၢ်ပီသရၣ်တဃဲနၤ, မ့ၢ်နကမၢလီၤယၤဒုး မ့ၢ်မတၤဒုးလဲၣ်နၤ ဖါတံၢ်မၤန့ၢ်နၤမ့ၢ်န့ၢ်ဒုးကမၤန့ၢ်နၤ မၤန့ၢ်နၤမ့ၢ်တန့ၢ်ဘၣ်နမၤတဘၣ်ထီၣ်ယံၢ်ဘၣ် အဝဲဒုးမၤသးဒီးနကဘၣ်ဃုဘၣ်ကိးတစဲးဖိနီၤ သနာ်က့နမ့ၢ်ထီၣ်လၢသံဒိၣ်ပှၢ်ဒိၣ်ဒုးဘၣ်သ့ၣ်ဒီး ဒ်သိးနဃုအီၣ်ညီနုၢ်တၢ် ဒ်သိးနကဲမီၤဆိတဂၤအသိးဒုးဘၣ်သ့ၣ်သ့ၣ် ဖါတံၢ်ဆိကမိၣ်ဒုးနမၤဘၣ်ကညီလီၤနၤဖိဒိၣ်တဲဝဲ. မ့ၢ်မနုၤလဲၣ်နၤ အဝဲဒၣ်ဖါတံၢ်အဲၣ်ဒိးနၢ်ဟူတဘျီဖိဒီးက့ၤ ဖါတံၢ်လိၣ်ဘၣ်ဘီသိၣ်တဒုဝဲနီၤ သနာ်က့ဒိၣ်မ့ၢ်ဂ့ၤဆံးမ့ၢ်ဂ့ၤ အမံၤထီၣ်မ့မ့ၢ်ဘီသိၣ်န့ၣ်ကဲလီၤ. ဖါတံၢ်ကတ့ဝဲကသံၣ်သ့ၣ်ဂံၢ်ဝၣ်ကဲနီၤ ကယီဝဲဒၣ်ဒီးဘီသိၣ်ဘ့ၣ် ကယီဝဲဒီးဘီသိၣ် ပကတဲမးဃံသ့ၣ်တဖၣ်န့ၣ်မးနီၤ ကတ့ထီၣ်ကသံၣ်တခိၣ်ဒုးကသံၣ်ဖးဒိၣ်တခိၣ်ညါ အဝဲတုၤလၢကသံၣ်တခိၣ်မဲာ်ကဲထီၣ်န့ၣ်နီၤ ကကဲဘျုးဝဲလၢပှၤဒံၣ်ဆံးဖိဆံးအဂီၢ်ဒီးမံထီၣ်က့ၤ ကကဲဘျုးလၢပှၤသူၣ်က့သးပှၢ်နီၤ စုချံၣ်ခီၣ်ချံၣ် သနာ်က့န့ၣ်အဂီၢ်ဒီးမံထီၣ်က့ၤ ဖါတံၢ်ဒုးကတ့ဝဲကသံၣ်ခိၣ်ဒုး ကဲဘျုးဒုးကဲဘျုးတၢ်ဆါတဘျုးခိၣ်ဒီးညါ ဖိဒိၣ်တဲဝဲ. ခဲန့ၣ်ဘျီန့ၣ်နီၤ မီၤဆိဖးဒိၣ်ဖးလၢၢ်ဆံၣ်န့ၣ် ကနၣ်တပာ်အံၤဘျီ ကွၢ်ထီၣ်က့ၤဝဲဒၣ်သရၣ်ဂၤန့ၣ် မ့ၢ်သးဘျးနၤ အဝဲနမၤတဘၣ်ဘၣ်ဖါတံၢ် သနာ်က့သိးနမၢလီၤသးအသိးဒုးဒီးသးကဃုန့ၢ်ယၤနၤ ကျ့ၣ်တဂ့ၤကျီတဂ့ၤနီၤ မ့ၢ်န့ၢ်ဒီးန့ၢ် မ့ၢ်တန့ၢ်ဒီးနမၤတဘၣ်ဒီးက့ၤဘၣ်နီၤ ဃုအီၣ်ဃးအီၣ်တၢ်ဒုးဒ်သိးညီနုၢ်အသိးလီၤ တၢ်ဘူၣ်တၢ်ကၢ်မ့ၢ်ဂ့ၤဒီးန့ၢ်အီၣ်ဒီးက့ၤ တၢ်ဘူၣ်တၢ်ကၢ်မ့ၢ်တဂ့ၤဘၣ်တန့ၢ်အီၣ်ဒီးက့ၤဘၣ်ဖါတံၢ်တဲဝဲ. ဒ်န့ၣ်က့ၤလီၤနၤဖိဒိၣ်တဲဝဲ. အဝဲဒီးမၤလၢအဂ့ၤကတၢၢ်ယါနီၤ အဝဲဒီးဖါတံၢ်ဒုးဘၣ်ဒီး ကဘၣ်လဲၤထီၣ်လၢတဝီခိၣ်ထီၣ်နီၤ ကဘၣ်လဲၤထီၣ်ဟးလိာ်ကွဲလၢ ဒိၣ်ဖုတဂၤခံဂၤအိၣ်ဒီးဒံး အဝဲဒီး ဒ်သိးတံၢ်မၢလီၤနၤအသိးန့ၣ်အီၤ သနာ်က့နမၤလၢအဂ့ၤကတၢၢ်ယါနီၤ သနာ်က့ဒီးဖါတံၢ်ဘၣ်ဒီးနးနးဘူးဒီးယ့ၢ်လီၤနၤ အကွၢ်တအိၣ်ဘၣ်ဖါတံၢ်တဘၣ်နီတမံၤဘၣ်. ခဲန့ၣ်ဘျီန့ၣ်နီၤ တၢ်အူတၢ်ပီသရၣ်နီၤ စံးဘျုးစံးဖှိၣ်ဝဲဒၣ်နီၤ မီၤဆိဖးဒိၣ်ဖးလၢၢ်ဆံၣ်ဝံၤလီၤန့ၣ် ထိးလီၤခိၣ်လီၤထီဝဲလၢထးခီတပၤနီၤ သ့ၣ်ညါသ့ၣ်ကိးဝဲညီအိၣ်ဒီးယ့ၢ်နီၤ ကလဲၤအိၣ်တကိးဝဲညီဖဲန့ၣ်ဒီး ခဲန့ၣ်လီၤနၤ မီၤဆိဖးဒိၣ်ဖးလၢၢ်ဆံၣ်နီၤ ကနၣ်တၢ်တပာ်အံၤဖိလီၤ ဂဲၤတ့ထီၣ်က့ၤဝဲဒၣ်ပကတဲမးနီၤ ကျိချံပှၤသၣ်မတၤဝံၤလၢာ်ဘျီနၤ ဆ့ၣ်နီၤအိၣ်ဘှံးအိၣ်သါဝဲဃဲနီၤ ဖၢထီၣ်ဒီးမီၤကျိဆဲးဘျီနီၤ ဒွဲၣ်ထီၣ်နၤ ဃၣ်ဒီးယၢ်ခီ ယၢ်ခီ ယၢ်ခီနၤ ပှၤဖုပှၢ်နတၢ်ဒုး ခဲမုၢ်ဆ့ၣ်ဒုးနကဖျိးလီၤသု ခဲမုၢ်ဆ့ၣ်ဒုးကဖျိးလီၤနၤ ပှၤမုၢ်ဝါတဲဝဲ နာ်က့ဒီး အိၣ်ဘှံးအိၣ်သါဒၣ်ဒုး ဖးယံာ်ဖိလံ တအီၣ်ဘၣ်ပှၢ်လီၤဘၣ်ဒုးပှၤ တၢ်ကိၢ်ထီၣ်ပယၤသီသီဖိဒံးနၤ ပှၤတၢ်ဖိတၢ်လံၤဒုးပှၢ်ဒီးယ့ၢ်တဲဝဲ ခဲန့ၣ်လီၤတဲတကိးဝဲဒီးတၢ်ဒီးမါနီၤ ဘၣ်ဃးလၢဟံၣ်ဖိဃီဖိတၢ်ဂ့ၢ်မတၤ လဲၤပူၤကွံာ်သးနၤတဲဝဲ တုၤလၢမုၢ်ဆ့ၣ်ဝါဂီၤဂီၤန့ၣ်ဒီး မီၤဆိဖးဒိၣ်ဖးလၢၢ်ဆံၣ်န့ၣ် အမါန့ၣ် ဖီတံၢ်အီၣ်ဒၣ်ဝံၤဒီးယ့ၢ်လီၤတဲဝဲ အကစၢ်န့ၣ် အီၣ်မ့ၤအီထံမတၤဝံၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ဝံထီၣ်ဝဲဒီးကျိဖိဒီးဝၣ်ဒီးထၢၣ်မီၤဖိနီၤ ဘိၣ်ထီၣ်ဝဲဒီးမ့ၢ်ဘိၣ်ထံဘိၣ်လီၤန့ၣ်နီၤ ထီၣ်ဝဲဒီးကလံၤထံးတခီန့ၣ်လီၤနီၤ ထီၣ် ထီလီၤတဲဝဲ ထီ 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 ထီနၤ ပှၤတလၢထီၣ်တဝီဒီးဘၢၣ်စၢၤဖးယံၤယါနီၤ ဝံဝဲဒီးမ့ၤဘိၣ်ထံဘိၣ်ဒီးကျိဒီးဝၣ်ဒီးကပၢၤကဝါလီၤဒီးယံၤနၤ ပှၤကဘၣ်အိၣ်ဘှံးအိၣ်သါညီတတဲာ်တီၤဝဲ ဆိကမိၣ်ဒၣ်ဝဲ အီထံအီနိပျၢ်မဲာ်ပျၢ်နါမတၤဝံၤနီၤ အိၣ်ဘှံးအိၣ်သါဝံၤလီၤဒီး ကထီၣ်ဝဲကစၢၢ်ဖျၢၣ်ဘၣ်လီၤန့ၣ်နီၤ လီၤဝဲဒၣ်ကစၢၢ်တလူၢ်လီၤန့ၣ် ကဘၣ်လူၤဃုခးအီၣ်တၢ်လီၤ ဆိကမိၣ်ဒၣ်ဝဲဒ်န့ၣ်တဲဝဲ ခဲနံၤလီၤန့ၣ်နၤ တုၤလၢကပၢၤကဝါခုၣ်လီၤန့ၣ်နီၤ ထီၣ်ဝဲကစၢၢ်လီၤတဲဝဲ ထီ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 ကစၢၢ်လီၤ လီၤလီၤတုၤဖဲတၢ်ပၢၤလီၤန့ၣ်နီၤ ဖီၣ်ထီၣ်ဝဲကျိလၢစုလိၤဘၢဘၢလီၤန့ၣ် ဟးလူၤဃုဝဲတၢ်ဖိတၢ်လံၤလီၤနီၤ ဟးလူၤဃုဝဲတၢ်ဖိတၢ်လံၤနီၤ လူၤပကၠီဝဲတဖျၢၣ်ဖျၢၣ်နၤ ကွၢ်ဟုၣ်ကွၢ်လံၤတၢ်တဖျၢၣ်ဖျၢၣ်နီၤ ပီထီၣ်ဝဲထံၣ်ဝဲတၢ်ခီၣ်လီၢ်သ့ၣ်တဖၣ်နီၤ အသီအိၣ်အလီၢ်လံၤဒီးအိၣ်ထီၣ်က့ၤတဲဝဲ နၢ်ဟူကၠိဝဲလၢအယံၤန့ၣ်နီၤ လီၤဂာ်တၢ်ဖိတၢ်လံၤလူၤလိာ်သး တဲဝဲ အပှၤတၢ်ဖိတၢ်လံၤဂၤဒီးလူၤလိာ်သးဒုးဘၣ်ဒီးမိၢ်ပှၢ်ကဖးဒိၣ်နၤ အဘၢၣ်စၢၤဒုးကနၣ်ဒီးဖးယံၤညါ သနာ်က့အခီၣ်လီၢ်ဒုးသီၣ်ပြံမးနၤ ဃီဃာ်ဃီဃာ်နၤ ပှၢ်မိၤဆိဖးဒိၣ်ပကတဲမးနီၤ ဖးလၢာ်ဆံၣ်န့ၣ်နီၤ ဖီၣ်ထီၣ်ဝဲကျိနၤ ထီၣ်ဝဲဒၣ်ဖဲတၢ်ခီၣ်လီၢ်သီၣ်ဝဲတဘိဒ်ယံၤန့ၣ်ဝဲ ထီၣ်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 နၤ ပှၤတဖျၢၣ်ဝဲနၤ ထံၣ်ဝဲလၢဘီသိၣ်တဒုတဲဝဲ ဘီသိၣ်တဒုန့ၣ်နၤ ကလုၢ်တသီၣ်တသဲဘၣ်နီၤ ပှီၤဝဲဒၣ်ထိးမံၤဖိဒုနၤ မိၢ်ကနီန့ၣ် ပှၤအ့ၣ်ဝဲနၤနၤ အ့ၣ်ဆ့ဆိဝဲနၤ ထိးမံၤန့ၣ် ကိးပသူလဲၤလိၤနၤ ဘီသိၣ်န့ၣ် ကလုၢ်တသီၣ်ဘၣ်တဲဝဲ ပှၢ်မိၤဆိဖးဒိၣ်နီၤ ဖးလၢာ်ဆံၣ်န့ၣ် ကွၢ်ဝဲန့ၣ်နီၤ အ့ၣ်ဟ့ တၢ်လၢဘီသိၣ်ဒ်ဒုးလံၣ်မၢ်ကလဲာ်နီၤ သ့ၣ်ညါတၢ်ဒီးက့ၤနီၤ လူၤအီၣ်တၢ်ဖိတၢ်လံၤနၤစှၤမး တမၤသီၣ်အကလုၢ်ဘၣ်တဲဝဲ ထိးမံၤန့ၣ် ကိးပသူဝဲလဲၤလိၤနၤ ကိးကိးကိးနၤ မိၤဆိဖးဒိၣ်ဖးလၢာ်ဆံၣ်န့ၣ်နီၤ ကွၢ်ဝဲလၢ အဝဲဘီသိၣ်ဒီးမိၢ်နီၢ်နီၢ်လီၤန့ၣ် မ့ၢ်ဒၣ်ဘီသိၣ်မိၢ်တဲဝဲဒၣ် ဘီသိၣ်မိၢ်ဒုးဘၣ်ဒီးလီၤဂာ်သးကွၢ်ဝဲအပိာ်ပၢ်န့ၣ်နီၤ လီၤဂာ်ဒီးအဖိဒုးဘၣ်ဒီးဖးနုာ်ဒုးဖးနုာ်အသီလီၤနၤ ကက့ၤအ့ၣ်ကံၣ်ကၠီန့ၣ် အဖိဆၣ်ဒီးတဲတဘၣ်ဘၣ်ဒီး ကွၢ်ဟုၣ်ကွၢ်လံၤမုၣ်နီၢ်နီၢ်လီၤန့ၣ်နီၤ ဘီသိၣ်န့ၣ်က့ၤထီၣ်ဝဲဖဲတဃာ်ကျါနီၤ ပှၢ်ဒိၣ်န့ၣ်တဲဝဲ မိၤဆိဖးဒိၣ်ဖးလၢာ်ဆံၣ်န့ၣ်နီၤ ပိာ်ထီၣ်ဝဲဘီသိၣ်န့ၣ်ခံလီၤတဲဝဲ ပိာ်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 နၤ ပိာ်ထီၣ်ဝဲဘီသိၣ်ခံတဖျၢၣ်ဘျီ ဘီသိၣ်န့ၣ်က့ၤဒၣ်လၢလ့ကိၣ်ပူၤတဲဝဲ လ့ဒုးတမ့ၢ်လၢလ့ဒိၣ်ဒီးယံၣ်ဘၣ်နီၤ ဒ်သိးပဟးလၢသံၣ်ပူၤပှၢ်ပူၤထံၣ်ဝဲလ့ဖိ အိၣ်ဒီးခါလၢ်ဒ်န့ၣ် တၢ်သ့ၣ်တဖၣ်န့ၣ်နီၤ တၢ်စူၤလီၤတဘၣ်ဒီးယံၣ်ဘၣ်တဲဝဲ မိၤဆိဖးဒိၣ်ဖးလၢာ်ဆံၣ်န့ၣ် လဲၤဝဲဘူးဒီး ဘူးဒီး ဘူးဒီး ဘူးဒီးနၤ ပှၤလီၤဂာ်ဘီသိၣ်န့ၣ်နီၤ က့ၤယံၤထီၣ်တကုာ်လီၤန့ၣ် အိၣ်ဒီးလ့ကိတစုတဲဝဲ ဘီသိၣ်န့ၣ်ဝါလီၤဖဲလီၤဒီး ဘီသိၣ်န့ၣ်ဖဲဝါလီၤဆၢကတီၢ်န့ၣ်ဒီး အကလုၢ်သီၣ်လီၤယံၤနၤ နၢ်ဟူလၢဘီသိၣ်ဖိကိးတဲဝဲ နၢ်ဟူဝဲဘီသိၣ်ဖိကိးဒ်န့ၣ်လီၤန့ၣ်ဒီး အ့ဟ့ ဘီသိၣ်ဒုးဘၣ်ဒီးဒုးအိၣ်ဒီးဖိဒီးတဲတဘၣ်ဘၣ်နၤ မိၤဆိဖးဒိၣ်ဖးလၢာ်ဆံၣ်န့ၣ်နၤ အိၣ်ခိးဝဲလီၤနီၤ ကွၢ်ဝဲဒ်ဧဲ တဖံးအဝဲဒီးနၢ်ဟူထီၣ်ဝဲဘီသိၣ်မိၢ်န့ၣ် အကလုၢ်သီၣ်ယံၤ အဖိဒီးအကလုၢ်သီၣ်ဒီးယံၤတဲဝဲ လီၤဂာ်အ့ၣ်အီၣ်တၢ်နီၤ ပှၤအီၣ်ဝဲတဖျၢၣ်ဖိလီၤဘၣ်ဒီးဘျဲညီက့ၤနၤ ဘျဲနာ်က့နီၤ သနာ်က့ဘၣ်ဒီးအီၣ်ဝဲတလၢာ်ဘၣ် ဆိကမိၣ်န့ၣ် တဖံးအဝဲလီၤဒီး ဘီသိၣ်မိၢ်န့ၣ် ဟဲထီၣ်ဝဲဖဲခိန့ၣ်နီၤ ဝံလီၤဝဲဃဲနီၤ ဘီသိၣ်မိၢ်န့ၣ် ဖဲဝံလီၤဝဲဆၢကတီၢ်န့ၣ် သနာ်က့န့ၣ် အဖိန့ၣ် အိၣ်ဝဲဒၣ်ခံဒု တဲဝဲဒၣ်နီၤ သနာ်က့န့ၣ် အဖိခံဒုန့ၣ် မ့ၢ်ဒၣ်အဖါတဲဝဲ ဟဲထီၣ်ဝဲဒၣ်လၢတၢ်ပူၤခိၣ်ထီၣ်န့ၣ်နီၤ ဂဲၤလိာ်ကွဲဝဲဒၣ်အမိၢ်ပှၢ်န့ၣ်တဲဝဲ သနာ်က့အနီၢ်အနါသ့ၣ်တဖၣ်န့ၣ် အိၣ်ကနဲထိးမံၤသွံၣ်လီၤနီၤ ဘီသိၣ်မိၢ်ဒုနာ်က့သ့ၣ် အဖိနာ်က့သ့ၣ်န့ၣ်တဲဝဲ အဝဲဒုးကဘၣ်ခးလီၤနီၤ သနာ်က့ဒီးမဲာ်တခးဝဲဒုးစိၤလီၤ သးကွၢ်ဒုးဖးနုာ်လံနီၤ နာ်က့ဒုးဘၣ်ဒီးဒုးတအီၣ်နုာ်လၢၤဘၣ် တုၤလၢအီၣ်ဝဲအဆူးအဆၣ်သ့ယါဒုး ကစၢ်ဃုအီၣ်ဃးအီၣ်က့ၤဝဲသ့လီၤ အဝဲဒုးဘၣ်ဃးလၢအမိၢ်ဒုးသးကဘၣ်ခးလီၤနၤ မိၤဆိဖးဒိၣ်နီၤ ပကတဲမးဖးလၢာ်ဆံၣ်န့ၣ် အိၣ်ဘၣ်ထီၣ်သးမူးမူးနီၢ်နီၢ်ဒီး သုးလီၤသးကယီကယီကယီနီၤ ကနၣ်လၢအကွဲးပဲလံန့ၣ်ဒီး ဘီသိၣ်မိၢ်န့ၣ် ဂဲၤလိာ်ကွဲဒီးဖိလီၤတဲဝဲ တၢ်သးမ့ၢ်ခးဒီးမ့ၢ်လီၤဖးကအိၣ်ဒီးဒုဒၣ်ဧါ မိၤဆိဖးဒိၣ်ဖးလၢာ်ဆံၣ်န့ၣ် လူၤကွၢ်နၢ်ဝါ ဝါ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 နီၤ ကနၣ်ဒုးတၢ်လီၤတူၢ်လီၤဆီတအိၣ်နီတမံၤလီၤန့ၣ်နီၤ ပညိၣ်ဝဲလိၤလိၤဖဲ ဘီသိၣ်မိၢ်ကနီဒုန့ၣ်နၤ နၢ်ပၢ်ထံးဒီးနၢ်ပၢ်ထံးန့ၣ်နၤ ပအိၣ်ထီၣ်လံ ပှၤပအိၣ်ထီၣ်လၢရံးမးခီၣ်တဲာ်တဲာ်နၤဧၢ လူၤအ့ၣ်တမှံအ့ၣ်ကၠီကျိးနီၤနၤဝံၤ အဖိခံဒုန့ၣ် တုၤလၢနၢ်ဟူထီၣ်ဝဲနီၤ အမိၢ်ပှၢ်ကိးပသူကိးပတီၤဒီးသူၣ်ဂဲၤဖးကလုၢ်ဒ်န့ၣ်နၤပှၤ လီၤဂာ်ပကတဲဘၣ်နီၤ ပျံၤတၢ်ဖုးတၢ်လီၤယံၣ်တဲဝဲ တဖျဲလီၤဘီသိၣ်မိၢ်န့ၣ် ခီၣ်တဲာ်တဲာ်နၤတဲဝဲ မိၤဆိဖးဒိၣ်နီၤ ပကတဲဘၣ်နီၤ ဖးလၢာ်ဆံၣ်နီၤ ကရီတံၤလီၤကျိတံၤလီၤဝၣ်မတၤဝံၤလီၤန့ၣ် လဲၤဃီၤဝဲဒၣ်လၢဘီသိၣ်မိၢ်န့ၣ်နၤ သနာ်က့ဖီၣ်ထီၣ်ကျိဘူးဘူးလီၤဝဲ အဝဲလဲၤဃီၤဝဲလီၤနၤ ဘူးထီၣ်ဘူးလီၤလီၤဒီးခီၣ်လီၢ်နီၤ ယီၢ်ဘၣ်ဝဲသ့ၣ်လၣ်အူဝၣ်လၣ်အူအကလုၢ်သ့ၣ်တဖၣ်န့ၣ်သီၣ်လီၤန့ၣ်နၤ ဘီသိၣ်ခံဒုန့ၣ် နၢ်ဟူလီၤ ဘီသိၣ်ဖိခံဒုန့ၣ် နၢ်ဟူလီၤန့ၣ်နၤ ပှၤလီၤဂာ်ဆဲးဒူဆဲးဟ့အသးဒီးယလီၤတဲဝဲ ကွၢ်ထီၣ်ဝဲဒၣ်မိၤဆိဖးဒိၣ်နီၤ ဖးလၢာ်ဆံၣ်အမဲာ်သၣ်န့ၣ်နၤ ကညီဘၣ်ရူရူရူနီၤ လီၤဂာ်မးဒ်သိးအ့ကၠိအ့န့ၢ်ဒီးယံာ်တဝဲ မ်ဆိဖးဒိၣ်ဖးလၢဆံနၤကွၢ်တၢ်ဘၣ်ခးသံဧါ, တၢ်အံၤမ့ၢ်ခးသံဒီးခဲကိးဒီး မ့ၢ်တၢ်တကျၢၤဘၣ်ယ မ့ၢ်ကလဲၤခီလဲၣ်ဒီး အကစၢ်ဒီးသူၣ်ကညီၤသးကညီၤတၢ်သံဒီးယံာ်ဘၣ်န့ၣ် တခးညီဝဲနီၤ ဘီသိၣ်ဖိခံဒုးအိၣ်ဝဲဖဲလ့ကိအံၤနီၤ ထံနီၤဖးလီၤယၤဒုးဘၣ်နီတမံၤဘၣ်နၤ, အဝဲနီၢ်စံၣ်ဝဲဘီသိၣ်ဖိဒုန့ၣ် တဲဝဲဒၣ် ဘီသိၣ်မၤသးလၢအဒိၣ်တဒုန့ၣ် နီၢ်စံၣ်ဝဲတန့ၢ်ဘၣ်တဲဝဲ လီၤဂာ်တၢ်ကဟဲအ့ၣ်အီၤနီၤ လီၤဂာ်ဒ်သိးတၢ်ကဟဲဆဲးဒူဆဲးဟ့သးတဲဝဲ ကနၣ်ဝဲဒၣ်ပှၤတၢ်ဆၢကတီၢ်ယံာ်နီၢ်ခီလီလီၤနီၤ ခဲကိးဒီးအဖါဒုးမ့ၢ်နၢ်ဟူဒုးခါက့ၤဃိတၢ်တဲတဘၣ်အီၤနၤ, ပညိၣ်ဝဲတီတီဖဲဘီသိၣ်အဖိလၢအဒိၣ်ကတၢၢ်န့ၣ် မဲာ်တူၢ်ခိၣ်န့ၣ် ပာ်အိၣ်လံနၤ, ရံမၤန့ၣ် ပရူတၢ်ဧၢ, တနီၤထဲးထဲးထဲးသံ လိၣ်ဝဲတဒုပျံၤတၢ်ဖုးတၢ်ဒီး က့ၤဝဲလီၤဖဲလ့ကိန့ၣ်လီၤမၢ်လီၤဒီး သနာ်က့မ်ဆိဖးဒိၣ်ဒီး အဝဲဖးလၢဆံန့ၣ်ဒီး အဝဲတပာ်သူၣ်ပာ်သးဘၣ် အဝဲကၠီထီၣ်ဝဲဒီးဘီသိၣ်ဖိတဒုတဲဝဲ, မ့မ့ၢ်လၢအမိၢ်တဒုန့ၣ်ဒီး မ်ဆိဖးဒိၣ်ဒီး ဖးလၢဆံန့ၣ် တဝံလီၤဝဲလၢတိၤကြီန့ၣ်တဲဝဲ, ကူလီၤကါလီၤဝဲမူးမူးနီၢ်နီၢ်လီၤနၤ ပှၤမ်ဆိလၢညါကူလီၤကါလီၤတၢ်ညီနုၢ်ဒ်န့ၣ်လီၤနၤ ပှၤချ့လီၤယံာ်တဲဝဲ, တဖျဲၣ်လီၤတၢ်ဝံၤလီၤယံာ်လီၤတဲဝဲ ဆူလီၤဝဲဒၣ်လၢသ့ၣ်လၣ်အူဝၣ်လၣ်အူဒီး ကၢထီၣ်ဝဲဒီးသ့ၣ်ဃံဝၣ်ဘိန့ၣ်နၤ ပှၤတၢ်ဘၣ်တပှၢ်လီၤယံာ်တဲဝဲ, မ့မ့ၢ်လၢဘီသိၣ်ဖိခးသံဝဲတဒုန့ၣ်နီၤ ကၠီထီၣ်က့ၤဝဲဒီး လၢစုလိၤန့ၣ်ဒီး က့ၤလီၤက့ၤဝဲလၢတဝီပူၤန့ၣ်လီၤဒီး က့ၤလီၤတဲဝဲ, က့ၤ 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 က့ၤနၤ ပှၤက့ၤလီၤတုၤလၢတဝီလီၤနၤ ပှၤမ့ၢ်ဘၣ်တဲလၢဖုဒီး မုၢ်ဟါတုၤညီက့ၤဒီး မုၢ်ဟါတုၤလီၤဒီး ပှၤဒူဖိတဝီဖိသ့ၣ်တဖၣ်နီၤ နၢ်ဟူထီၣ်ဝဲလၢမ်ဆိဖးဒိၣ် ဖးလၢဆံန့ၣ်နီၤ န့ၢ်ဝဲဘီသိၣ်ဖိတဒုဒီး ဘီသိၣ်ဖးဒိၣ်တဒုဒီး ပှၤဘၣ်လၢသရၣ်တဂၤန့ၣ် ဘၣ်ဒီးအိၣ်ခိးပာ်စၢၤဝဲမ်ဆိဖးဒိၣ်ဖးလၢဆံအခိၣ်ဒီးယ့ၢ်လီၤတဲတဘၣ်ဘၣ်. ခဲန့ၣ်နၢ်ဟူထီၣ်ပှၤဒူဖိတဝီဖိတဲဒၣ်ဒ်န့ၣ်လီၤဒီး ကိးသံကွၢ်ဝဲန့ၣ်နၤ ကမ့ၢ်ဧါဒီး ဖတၣ်ဖိဒိၣ်, နတဲမ်ဆိဖးဒိၣ်ဖးလၢဆံန့ၣ် ခးန့ၢ်ဝဲဘီသိၣ်ဒုဧါဒီး, ခးန့ၢ်ဝဲတဒုဖါတံၢ်ဧၢတဲဝဲ, အီၣ်ဘၣ်ပိာ်နၤကဲ ဒိၣ်မုၢ်ပှၢ်ဒိၣ်မုၢ်ပှၢ်သ့ၣ် မ့မ့ၢ်ဒ်န့ၣ်ဒီး ပကတိၢ်နီၣ်လိာ်သးခဲမုၢ်ဆ့ၣ်ဒီး, သးက့ၤဃီၤလၢသးဖိဒိၣ်မ်ဆိဖးလၢဆံအိၣ်တဘျီဖိတဲဝဲ ခဲန့ၣ်ဒီး စံးဘျုးစံးဖှိၣ်ဝဲဒဲကစၢ်ဟံၣ်ကစၢ်မတၤဝံၤနီၤ ထိၣ်လီၤခိၣ်လၢမ်ဆိဖးဒိၣ်ဖးလၢဆံန့ၣ် ဖးလၢဆံဟံၣ်န့ၣ်က့ၤလီၤတဲဝဲ, က့ၤလီၤန့ၣ်နၤ ကွၢ်ထီၣ်ကၠိလၢဟံၣ်ပူၤန့ၣ်, ဒီးဖျီဖိဒိၣ်ကဲထီၣ်နၤ, အပှၤကဲထီၣ်ဖါတံၢ်တဲဝဲ ကဲအံၤ အဝဲကွၢ်လၢနကဟ့ၣ်သးပှ့ၤလီၤမ့ၢ်နီၤ, သနာ်က့န့ၣ်လီၤဖိတဒု ကဟ့ၣ်ခီလီညါ, ကဟ့ၣ်ခီလီညီနၤယဲလီၤမ့ၢ်နီၤ. ခဲန့ၣ်ဘျီဒီးတဲပျးဝဲဘၣ်ဃးလၢခးန့ၢ်ဝဲဘီသိၣ်န့ၣ် တိၢ်နီၣ်ဝဲန့ၣ်နီၤ တၢ်လဲၤအ့ၣ်န့ၣ်အဖိဆၣ်ဒ်န့ၣ်တဲဝဲ, တဲပျးဝဲတတီၤတတီၤတဆီတဆီနီၤ တုၤလၢကတၢၢ်ကတၢၢ်လီၤဒီး သရၣ်ဂၤန့ၣ် တပာ်သူၣ်ပာ်သးဒိၣ်ယနီၤ, ထုးထီၣ်ဝဲကံညၣ်သ့ၣ်တဖၣ်လၢခံလၢပျၢၤသ့ၣ်တဖၣ်တဲဝဲ, ဟ့ၣ်လီၤဝဲမ်ဆိဖးဒိၣ်ဖးလၢဆံဘျီန့ၣ် မ်ဆိဖးဒိၣ်ဖးလၢဆံန့ၣ် န့ၢ်ထီၣ်ဝဲ ကျိၣ်ဝဲစ့ဝဲလီၤန့ၣ်နီၤ ဟ့ၣ်လီၤသူအီၣ်က့ၤဝဲအမါန့ၣ်လီၤ. သရၣ်န့ၣ်န့ၢ်ထီၣ်ဒီးဘီသိၣ်ဘ့ၣ်ဒီးဘီသိၣ်ဖိဒုန့ၣ် က့ၤလီၤတဝီလီၤတဲဝဲ, တၢ်တဝီခံဖျၢၣ်ဘၢၣ်စၢၤဒု ဘၣ်တဲနီၤတမ့ၢ်လၢတၢ်ဘၢၣ်စၢၤယံၤနီၤယံၤဘၣ်. ခဲလီၤနၤ မ်ဆိဖးဒိၣ်ဖးလၢဆံန့ၣ်နီၤ အိၣ်ဝဲဒ်န့ၣ်လီၤတဲဝဲ, တနံၤဘၣ်တနံၤ တသီဘၣ်တသီလီၤနၤ ပှၤတၢ်အူတၢ်ပီသရၣ်န့ၣ် ပၢၢ်ထီၣ်လံတဲဝဲ တၢ်အူတၢ်ပီသရၣ်န့ၣ် ပၢၢ်ထီၣ်တဘျီညါန့ၣ်နီၤ လီၤဂာ်ကိၢ်ကိၢ်ဂီၤဂီၤနီၤ လိၣ်ဘၣ်ဝဲဒၣ်မ်ဆိဖးဒိၣ်ဖးလၢဆံကိၢ်ကိၢ်ဂီၤဂီၤတဲဝဲ. ခဲန့ၣ်နၤ တိၢ်နီၣ်သးဒီးမ်ဆိဖးဒိၣ်ဖးလၢဆံမါန့ၣ်, ဒီးဖျီဖိဒိၣ်မုၣ် သးတၢ်ဖိဒိၣ်မး, တၢ်ဖိဒိၣ်တအိၣ်ဘၣ် တၢ်ဖိဒိၣ်လဲၤခူၣ်ကမျၢၢ်လၢဃုာ်ကတီၢ်ထံးတဲဝဲ. ဒီးခါန့ၣ်ဒီးလိၣ်ဘၣ်အီၤကိၢ်ကိၢ်ဂီၤဂီၤတဘျီဖိနၤ ဖိဒိၣ်မုၣ်တဲဝဲ. ယၤ မ့မ့ၢ်ဒ်န့ၣ်ဒီး နမ့ၢ်လိၣ်ဘၣ်ဒီးကိၢ်ကိၢ်ဂီၤဂီၤတဘၢဘၢဒီး အိၣ်ခိးသးဖဲယီၤ, သးကလဲၤလီၤကွၢ်လၢဃုာ်ဒံးတဲဝဲ. ခဲန့ၣ်ဒီး မ်ဆိဖးဒိၣ်ဖးလၢဆံအမါန့ၣ် တဝံဒိၣ်ခံဃၢဘၣ်နီၤ မ့ၢ်ပှၤကညီတဂၤလၢစုပှ့ၤခီၣ်ပှ့ၤဒီးယံၤတဲဝဲ. ထိၣ်လီၤဝဲခိၣ်လၢကမျၢၢ်ဃုာ်န့ၣ်ဒီး မ်ဆိဖးဒိၣ်ဖးလၢဆံန့ၣ် ခူၣ်ဝဲကမျၢၢ်န့ၣ် ထံဒုးထီၣ်ဝဲဒၣ်ကယီကယီလံတဲဝဲ. စဲးခူၣ်က့ၤနီၣ်တပျၢ်ခံပျၢ်လီၤဒုး ထံထီၣ်လီၤတဲဝဲ ထံထီၣ်ဒုးထံကထီၣ်ဖးအါညါမး. ခဲန့ၣ်အမါနၢ်ဟူလၢအမါကိးနီၤ, ကၠီ ဒီးမၢလီၤဒံမုၢ်, တံသရၣ်ဒီး အဝဲလိၣ်ဘၣ်နၤ ကိၢ်ကိၢ်ဂီၤဂီၤနီၤ လီၤဂာ်ဒ်သိး မၢသးဟဲလီၤကိးနၤလၢအံၤတဲဝဲ. အီ မ့ၢ်ဧါဒီး, ဒီးပှၤဒုးဒီးလိၣ်ဘၣ်ဘီသိၣ်လီၤလံမ့ၢ်ဝဲလဲၣ်. ပှၤလိၣ်ထီၣ်ဘီသိၣ်ဒုးမ့ၢ်တလိၣ်ဘၣ်ဘၣ်, မ့ၢ်လိၣ်ဘၣ်ဧါဒုးတဲတဘၣ်ဘၣ်နၤကၠီ သနာ်က့ဒုး လိၣ်ဘၣ်နၤတဲဝဲ. မ့ၢ်လိၣ်ဘၣ်မတၤလဲၣ်ဒုးတဲတဘၣ်ဘၣ်. မ့မ့ၢ်ဒ်န့ၣ်ဒီးသးသဲးဃၢကၠီက့ၤပိာ်တူၢ်ကနၣ်ဒံးတဲဝဲ. သဲးဃၢကၠီက့ၤဝဲပိာ်တူၢ်ကနၣ်မတၤဝံၤလၢာ်ဒီး ခဲန့ၣ်နၤ ထိၣ်လီၤခိၣ်ဒီးဟးက့ၤဝဲလၢတဝီပူၤန့ၣ် တိၢ်နီၣ်သးဒီး ပကတဲမးနီၤ သရၣ်န့ၣ်နၤ ပှၤဖိဒိၣ်အဝဲဒုးမၤတဘၣ်ဘၣ်နီၤ. သနာ်က့န့ၣ် ဖါတံၢ်ဒုးဘၣ်ဒီးမ့ၢ်ဘၣ်တဲလၢအဖုၣ်န့ၣ်ဒီးလဲၤတချုးဘၣ်. ဖါတံၢ်ဒီးကဘၣ်ကူစါယါဘျါဝဲညီဖဲဒူပူၤတဝီပူၤဒီးအိၣ်ဒီးက့ၤ, အဝဲဒီးဖါတံၢ်ကဘၣ်လီၤတၢ်. ဖါတံၢ်ကဟ့ၣ်နၤနီၤ ဘၣ်ဃးလၢတၢ်သ့တၢ်ဘၣ်သ့ၣ်တဖၣ်န့ၣ် တဝံတဝးဖိ, သနာ်က့နမၤကန့ၢ်လီၤ. မတၤဒုးကဲထီၣ်သးလဲၣ်နၤဖါတံၢ်. သနာ်က့ဒီးမုၢ်နၤခီ မုၢ်နၤခီ မုၢ်နၤခီနီၤ လၢတဝီဒိၣ်ထီၣ် ပကတဲမးနီၤ အကတီၢ်ထံးန့ၢ်ဒၣ်ဘူးထီၣ်လၢတၢ်သွၣ်ခိၣ်တတီၤန့ၣ် ထွံၣ်မံၤအူယူၤဝဲတဝီနီၤ ထွံၣ်မံၤအူယူၤဝဲတဝီန့ၣ်နီၤ မ့ၣ်အူပှဲၤဒုပှဲၤဒုန့ၣ် ဒုးတဲတဘၣ်ဘၣ်. နာ်က့န့ၣ်နီၤ လီၤဆီတၢ်တၢ်ပှၤဒူဖိတဝီန့ၣ် ပျံၤတၢ်ဖုးတၢ်ဒီတဝီလီၤ မံတန့ၢ်အီၣ်တဝံၣ်လၢၤဘၣ်. သနာ်က့န့ၣ်နၤ ပျံၤတၢ်ဖုးတၢ်စံၣ်လီၤလိာ်ကွဲ မုၢ်ဟါလီၤဘၣ်န့ၣ်နီၤ ကဘၣ်က့ၤထီၣ်လၢဟံၣ်ပူၤဂီၤဒဲးလီၤနီၤ အိၣ်လၢဟံၣ်ပူၤဘၣ်န့ၣ် ကဘၣ်ထုးထီၣ်ဃီဒံး ပျံၤတၢ်တမီၣ်န့ၣ် နာ်က့တၢ်လၢထွံၣ်မံၤတဝီန့ၣ် မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ အိၣ်ဒီးအကစၢ်တဂၤ အကစၢ်န့ၣ် ဟးမိၢ်ဝဲသ့ၣ်တဝဲ ထွံၣ်မံၤသ့ၣ်တဖၣ်န့ၣ် နမ့ၢ်သၣ်ချံအိၣ်မးတဒုဒုဂီၤအူလီၤဖိဒိၣ်တဝဲ အပှၤမိၤဆိဖးဒိၣ်ဖးလၢဆံၣ်န့ၣ် ကနၣ်တၢ်တပာ်အံၤလီၤနၤ ပှၤဘၣ်ကမ့ၢ်ဧါဒီးနၤဖါတံၢ် ထွံၣ်မံၤထွံၣ်မံၤဒီး အိၣ်ယူၤလၢတီၢ်သၣ်ခိၣ်ကတီၢ်ထံးနီၤ သနာ်က့အိၣ်ဒီးကစူၤကစၢ်ဒုးသးတနၢ်ဟူဘၣ်နီတဘျီလဲၣ်နၤ ဒီးနၢ်ဟူဧါ တနၢ်ဟူဧါ လဲၤကွၢ်ကွၢ်ဘျးပူၤမး ခါအံၤဒီးသၣ်တချုးတဒၣ်ဒီးယဘၣ် အံၤသးဘၣ်လီၤနၤဒီး အဝဲဒၣ်ဒီးနက့ၤပိာ်ဃီသးခံဒ်အံၤ သနာ်က့ဒီးဃ့ခွဲးဒီးနမါမတၤဒုး ဆိကမိၣ်ဒုးနမါဒုးကအဲၣ်ဝဲလီၤ လဲၤတိစၢၤမၤစၢၤကွၢ်တဘျးပူၤ ဟဲနုာ်လီၤဒီးမိၤဆိဖးဒိၣ်ဖးလၢဆံၣ်ဒီးနီၤ နာ်အီၣ်ဝဲဒၣ်တၢ်အူတၢ်ပီသရၣ်ဂၤလီၤ တဲထီၣ်က့ၤဝဲဒၣ်ပကတဲမးနီၤအမါန့ၣ် ကဲပှၤမုၢ်ဘၣ်နဆိကမိၣ်ဒ်လဲၣ်နၤ ဒီးဆိကမိၣ်ဘၣ်နီၢ်ကၠိဝဲလဲၣ် ကွၢ်လၢနၤန့ၣ် သနာ်က့ဒီး နမ့ၢ်ဟ့ၣ်သးတၢ်သ့တၢ်ဘၣ်တစဲးနမှဲးဒုးမၤတဘၣ်လီၤတယုၢ်ဘၣ်နၤ ဖါတံၢ်တဲဝဲ သးမ့ၢ်ဘၣ်လဲၤသးကလဲၤကွၢ် သးဒုးတၢ်သ့တၢ်ဘၣ်တအိၣ်ဘၣ် သနာ်က့န့ၣ် တၢ်သ့ၣ်တဖၣ်န့ၣ်နီၤ မ့ၢ်အစိကမီၤကဆူၣ်ဧါ မ့ၢ်အစိကမီၤကစၢ်ဧါဒုး သးတသ့ၣ်ညါဒီးယုၢ်ဘၣ် ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤ ခဲနံၤဘျီဒီး တၢ်အူတၢ်ပီသရၣ်န့ၣ် တဲထီၣ်က့ၤဝဲမိၤဆိဖးဒိၣ်ဖးလၢဆံၣ်န့ၣ်နီၤ ကဲဖိဒိၣ် ခဲမုၢ်ဆ့ၣ်န့ၣ်နီၤ မုၢ်ဝါထီၣ်ဂီၤဂီၤန့ၣ်ဒီး လဲၤလီၤလၢဖါတံၢ်ဟံၣ်အီၤ ပှၤတမှံၤတပျီၤဒုး ဟဲထီၣ်ကိးဖါတံၢ်န့ၣ် တနၤညါဒုးမံတ့ၢ်ဝဲဖါတံၢ်ဟံၣ်လီၤဝဲ ဖါတံၢ် မ့မ့ၢ်ဒ်န့ၣ်ဒီး သးကအီၣ်ဆိဆိဒီးမံဆိဆိလီၤတနံၤညါ ခဲနံၤဘျီန့ၣ်နၤ တုၤလၢပကတဲမးနီၤ လဲၤပူၤကွံာ်သးတနံၤ ဒ်သိးညီနုၢ်အသိးလီၤနီၤ ဂီၤဂီၤဘျီဒီး အီၣ်မ့ၤအီထံမတၤဝံၤ အမါန့ၣ်ဘိၣ်ထီၣ်မ့ၤ ဘိၣ်ထီၣ်ထံမတၤဝံၤဘျီဒီး အမါန့ၣ်မၢလီၤဒံး ကဲကၠီဧၢ, အီၣ်ချၢသးကနၣ်ချံသီၣ်က့ၤ ကနၣ်တၢ်က့ၤအီၤနီၤ, သနာ်က့မၤမ့ၢ်န့ၢ်ဘၣ်မၤအီၤ, မၤမ့ၢ်တန့ၢ်ဘၣ်တလိၣ်မၤဘၣ်. သနာ်က့ဒီးမၤတဘၣ်လီၤယိၣ်ဘၣ် ကလဲၤကွၢ်ကွၢ်တဘျီဝဲယၤနၤ ဒ့မုၣ်, မၤမ့ၢ်တန့ၢ်ဘၣ်ဒုး တိပှဲၤမ့ၢ်တန့ၢ်ဘၣ်ဒုး တိလိာ်ဝဲလဲၣ်နၤ. ဝံထီၣ်ဝဲဒီးကျိဒီးဝၣ်ဒီး ဒီးထီၣ်ဘိမီၤဖိတဲဝဲနီၤ, ဒီးမ့ၤဘိၣ်ထံဘိၣ်လီၤဖျိလၢတၢ်အူတၢ်ပီသရၣ်ဒီးတဝီန့ၣ်တဲဝဲ ကဘၣ်လဲၤခီဝဲပှၢ်ဖိတဘ့ၣ်ဒီး တကၠိလီၤဒီး ခီလီၤတုၤဝဲတဝီကတီၢ်ထံးလီၤတဲဝဲ. လဲၤလီၤဃီလၢတၢ်အူတၢ်ပီသရၣ်န့ၣ် ဟံၣ်လီၤန့ၣ်နၤ, ကွၢ်ထီၣ်ကၠိတၢ်လၢဟံၣ်ပူၤန့ၣ်တဲဝဲ. ပှၤတမှံၤန့ၣ်အိၣ်သၢဂၤလွံၢ်ဂၤလီၤယ့ၤနီၤ, ဝံဒီးကုဝံဒီးဃဲၤကၠၢ်ကၠၢ်နးနးလီၤတဲဝဲ. အဝဲဒၣ်မၤတဘၣ်ဘၣ်နၤ, အဝဲဒၣ်ဒိၣ်ဖု, အံၤ မ့ၢ်ဒၣ်သးဖိဒိၣ်လီၤနီၤ, သးဒုးသးလဲၤတချုးဘၣ်နီၤ, အိၣ်ဖဲတဝီဒုးသးနာ်အီၤဒိၣ်ကတၢၢ်လီၤ. ဘၣ်တၢ်ကိးမံၤလၢ ဖးလၢၢ်ဆံ, ဖးလၢၢ်ဆံနီၤ, ဘၣ်ဃးလၢဃုအီၣ်ဃးအီတၢ်လၢသံၣ်ပူၤပှၢ်ပူၤနီၤ, ဘၣ်ဃးလၢခးကျိခးဝၣ်ဒုးပှၤ, ဖဲတဝီလၢပူၤဒုးမံၤဖျၢၣ်ဒီးယဲ မ့မ့ၢ်ဒီးကွၢ်လၢနၤန့ၣ်နၤ ဒိၣ်ဖု နမ့ၢ်ပျၢ်လီၤဒီးပျၢ်လီၤယၤ, သနာ်က့ဒီးမ့ၢ်လဲၤမၤစၢၤဘၣ်ဒီးဝံၤလီၤယလီၤတဲဝဲ. ခဲန့ၣ်လီၤဒီးမၤတဘၣ်ဘၣ်နီၤ, ခဲန့ၣ်တဲကိးထွဲက့ၤတၢ်တဖျၢၣ်ဖိ ပှၤတမှံၤတပျီၤသ့ၣ်တဖၣ်အီၣ်မ့ၤအီထံဝံၤလီၤန့ၣ်, မိၤဆိဖးဒိၣ်ဖးလၢၢ်ဆံန့ၣ်နီၤ ပိာ်ထီၣ်ဝဲပှၤတမှံၤခံသ့ၣ်တဖၣ်န့ၣ်နီၤ လၢအကစၢ်တဝီန့ၣ်လီၤတဲဝဲ. က့ၤလီၤပှၤတမှံၤသ့ၣ်တဖၣ်န့ၣ်တဲဝဲ က့ၤ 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 က့ၤနၤ ပှၤတသီကျဲနီၤ, ဘၣ်မံတ့ၢ်လၢကျဲတနၤတဲဝဲ. ဘၣ်မံတ့ၢ်လၢကျဲတနၤဆၢကတီၢ်န့ၣ်နီၤ အီၣ်မ့ၤအီထံဝံၤဒီးပိာ်ဖီမုၣ်တကွၢ်နါန့ၣ်တဲဝဲ. သနာ်က့န့ၣ်နၤ လီၤဂာ်လၢသ့ၣ်ဖးဒိၣ်တခိၣ်န့ၣ်ခိၣ်ကၠီန့ၣ်နီၤ, ထိၣ်နါကိးသီၣ်တဘ့ၣ်တဲဝဲ. ထိၣ်နါကိးသီၣ်တဘ့ၣ်နၤ မိၤဆိဖးဒိၣ်နၤ, ဖးလၢၢ်ဆံန့ၣ်နီၢ်သးရီနၤ, အဝဲနီၢ်သးလီၤနၤ ပှၤတဖျၢၣ်ဖိဖါတံၢ်လၢအကျါတဂၤနီၤ, ဖါတံၢ်သၢဂၤလၢအကျါတဂၤန့ၣ် နမဲာ်ဘှဲၣ်နါဘှဲၣ်ထီၣ်လံ, နစုတနီၤခီၣ်တနီၤနၤဧၢ လီၤဂာ်ဝဲထီၣ်ဝဲယိၤပယၤအီၣ်ညီဒ်န့ၣ်တဲဝဲ. ပှၤတဖျၢၣ်ဖိလီၤနၤ မိၤဆိဖးဒိၣ်ဖးလၢၢ်ဆံန့ၣ်ကိးဝဲန့ၣ်နၤ, ဖါတံၢ် ဖါတံၢ်, ဒုးနဘၣ်မနုၤလဲၣ်နၤဖါတံၢ်တဲဝဲ. ပှၤတဖျၢၣ်ဖိတကိးမံလၢကပၤခံန့ၣ် နီၢ်သးလီၤနၤ ဒီးပလီၢ်ဖိဒိၣ်တဲဝဲ. တဲဘၣ်ပှၤနၤ နကွၢ်ကွၢ်ဖါတံၢ်တဂၤန့ၣ်တဲဝဲ. ပှၤဒွဲထီၣ်ဝဲမ့ၣ်အူဖးဆါမတၤလံကွၢ်အီၤန့ၣ်, အမဲာ်သၣ်သူသူငါတအိၣ်လၢၤဘၣ်တဲဝဲ. အမဲာ်သၣ်န့ၣ်အိၣ်ကဒဲအဝါလဲၤလဲၤလီၤနီၤ, ထိၣ်နါတဘ့ၣ်န့ၣ်ကိးလဲၤလိၤနီၤတဲဝဲ. မိၤဆိဖးဒိၣ်နီၤ ဖးလၢၢ်ဆံန့ၣ် ဆိကမိၣ်ထီၣ်ဝဲလၢအသးပူၤနီၤ, အဝဲမၤတဘၣ်ဘၣ်နၤ ထိၣ်နါတဘ့ၣ်တၢ်ဟူးတၢ်ဂဲၤတဲတဘၣ်ဘၣ်, ဖါတံၢ်ဧၢ အိၣ်ခိးယၤဖဲအံၤနီၤ ဟးကၠူၣ်ဟးစဲးနီၤ ကၠိၣ်တဂ့ၤနီၤ. သနာ်က့န့ၣ် မ့ၢ်ထိၣ်နါတဘ့ၣ်န့ၣ်ဧါ, မ့တမ့ၢ်ဧါန့ၣ် တမ့ၢ်ထိၣ်နါတဘ့ၣ်န့ၣ်ဧါ ထံၣ်တဘၣ်ဒီးယုၢ်ဘၣ်. အဝဲန့ၣ် နစံၣ်ယိနဘ့ၣ်ယိနဝံၣ်ကသူၣ်ယိနီၤ သနာ်က့န့ၣ် သးကလဲၤလူၤခးသံက့ၤထိၣ်နါတဘ့ၣ်ဒ်ဝဲဖိ. ဝံၣ်ဒီးဖိဒိၣ်ဒီးထိၣ်နါတဘ့ၣ်ဒီးကိးဒီးဘၢၣ်စၢၤအိၣ်တစဲးအိၣ်ဒီး မုၢ်နၤတၢ်ခံနၤ အိၣ်လၢသ့ၣ်ခံဝၣ်ခံဒီးနကထံၣ်အီၤနၤ, ဘၣ်နီတမံၤဘၣ် ဘၣ်နီတမံၤဘၣ်. မိၤဆိပာ်ဒိၣ်ဖးလၢဆံန့ၣ်နီၤ ဝံၤနီၣ်ဝဲဒၣ်ကျိအဝါလီၤန့ၣ် တဲဝဲဒၣ်, လဲၤဃီၤဝဲလၢထိၣ်နါဒ်န့ၣ် ကိးဝဲဒၣ်အလီၢ်န့ၣ်တဲဝဲ အဝဲသးဆိကမိၣ်ဒုးဘၣ်ဒီးဒုး နကဘၣ်အိၣ်ဖဲသ့ၣ်တခိၣ်ဒုးလီၤတံၢ်လံ, အဝဲဒုးကဘၣ်ထီၣ်ကွၢ်ကျဲၤနၤလီၤနၤ. မိၤဆိဖးဒိၣ်ဝဲကတဲဘၣ်နီၤ ဖးလၢဆံန့ၣ် ထီၣ်သံၣ်ဒီးဂ့ၤနီၤယံၤ တၢ်တဲဝဲနၤ. ထီၣ်လီၤတဲဝဲ ထီၣ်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 နၤ တုၤလၢသ့ၣ်ကြၢးလီၤန့ၣ်နီၤ, ပှၢ်နၢ်ဟူလၢထိၣ်နါဘ့ၣ်န့ၣ် တပျုာ်ဒံး, ဖီဖီဖီနၤ ပှၢ်တပျုာ်ဘ့ၣ်ကိးလီၤလံတဲဝဲ. အဝဲကိးဝဲမ့ၢ်ခံထံၣ်ဧါသၢထံၣ်ဧါနၤ မိၤဆိဖးဒိၣ်နၤ ပကတဲမးနီၤ ဖးလၢဆံန့ၣ် ထီၣ်ထီၣ်ထီၣ်သ့ၣ်ကကွၢ်ကၠိဝဲန့ၣ်နၤ တၢ်အိၣ်လၢသ့ၣ်ဒ့ကြၢးပူၤန့ၣ်တဲဝဲ. အတၢ်အိၣ်လၢသ့ၣ်ဒ့ကြၢးပူၤန့ၣ် လီၤဂာ်တၢ်တဝံးဝဲတၢ်တမံၤတဲဝဲ. ထိၣ်နါဘ့ၣ်န့ၣ် တပျုာ်ယၤဒံးပီပီပီနီၤ, အဝဲသဝံးဝဲတၢ်ကလၤလီၤဂာ်အဝါဃးအဝါဃးတဲဝဲ. မၤသးသ့ၣ်ခိၣ်ကၠီၤဒ်န့ၣ်ဒီး လါကပီၤပူၤက့ပူၤခီလီၤ ကွၢ်ဖျါလီၤတဲဝဲ. အဝဲဒုးဘၣ်ဒီးဒုးကိးဝဲဖါတံၢ်ယၤကလၤဒုး ကအီၣ်ဝဲဖါတံၢ်ယၤကလၤဒုးလီၤတံၢ်လံ. အဝဲဒုးကဘၣ်ခးလီၤနၤ. မိၤဆိဖးဒိၣ်ဖးလၢဆံန့ၣ်နီၤ ပှၤတံၤလီၤကျိတံၤလီၤဝၣ်မတၤဝံၤနၤ မၤထီၣ်ဝဲတၢ်သ့တၢ်ဘၣ်လီၤယ့ၣ်တဲဝဲ, တစဲးတမှဲးဖိနီၤ. တဖျါဝဲပညိၣ်ဝဲတီတီဖဲထိၣ်နါဘ့ၣ်န့ၣ် သးနၢ်ပှၢ်နီၤ အဖၢလာ်ဒီးဖၢလာ်န့ၣ် ပာ်အိၣ်ထီၣ်လံနၤ ဘၣ်ဝဲဒ်လီၤတဲာ်လံနၤတဲဝဲ. ဝ့ၢ်သီၣ်တပရံဘၣ်နၤ ထိၣ်နါဘ့ၣ်တဲဝဲ. ပှၤမိၤဆိဖးဒိၣ်နီၤ ဖးလၢဆံန့ၣ်နၤ တုၤလၢဖါတံၢ်ခံဂၤနၢ်ဟူထီၣ်က့ၤဝဲဒၣ် ပကတဲမးနီၤ ကျိပာ်အိၣ်လီၤနၤ အ့ ပှၤတဂၤယလီၤကလီၤ ကျိပိၢ်တခါလဲၣ် မုၢ်နၤတၢ်ခံးလၢသ့ၣ်ခံအီၤတယၤတဘၣ်လဲၣ်. ခဲန့ၣ်စံၣ်လီၤဖိးသးကယီကယီတုၤဝဲသ့ၣ်ခီၣ်ထံးနၤ, တချုးလဲၤကွၢ်ဝဲထိၣ်နါတဘ့ၣ်ဒံးဘၣ်န့ၣ်နီၤ တံၤလီၤကျိတံၤလီၤဝၣ်မတၤဝံၤလီၤ လဲၤကွၢ်ဝဲထိၣ်နါတဘ့ၣ်လီၤန့ၣ်, ထိၣ်နါတဘ့ၣ်န့ၣ်သံ သနာ်က့ဒီးမဲာ်သၣ်မၤဘှဲၣ်ကဒဲးနၤ မဲာ်သၣ်အိၣ်မးဂီၤအိၣ်နၤ, မိၤဆိဖးဒိၣ်နီၤ အဝဲဒၣ်ဖးလၢဆံန့ၣ် ဘၣ်ယိၣ်လၢထိၣ်နါတဘ့ၣ်တသံဒံးဘၣ်. အဝဲဖီထီၣ်ဝဲဒီးခီၣ်ခံပၤန့ၣ် ဖျ့တ့ၢ်ဝဲခိၣ်သၣ်ဃံတံၢ်ထးနၤ ဒီးသ့ၣ်ကပၤန့ၣ်တဲဝဲ. ဟးက့ၤကၠီၤဝဲတဲဝဲ, ဟးက့ၤကၠီၤဝဲဘူးဒီး ဘူးဒီး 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 ဘူးဒီးနၤ ကွၢ်က့ၤလၢဖါတံၢ်တဂၤန့ၣ် အတၢ်က့ၤဘၣ်လီၢ်ဘၣ်စးက့ၤလံတဲဝဲ. အမဲာ်သၣ်ချံဘၣ်ဃးလၢ ပကတဲမးနီၤ အဝါအိၣ်န့ၣ် အဝါလဲၤလဲၤသ့ၣ်တဖၣ်န့ၣ်နီၤ က့ၤထီၣ်သူက့ၤဒ်သိးပှၤမဲာ်ချံနီၢ်မၢၤတဘၣ်နီတမံၤဘၣ်လီၤ. က့ၤလဲၣ်ဖါတံၢ် ကိညၢ်လီၤလံဧါနၤ တၢ်လီၤဝဲထိၣ်နါဘ့ၣ်န့ၣ် ပာ်အိၣ်နၤ, ပှၢ်ဖါတံၢ်ဂၤဆိးမးလီၢ်ခံရီၤနၤ, ဒီးဖျီဖိဒိၣ် ထိၣ်ဘ့ၣ်ဒီးမဲာ်သၣ်လီၤလီၤပျံၤလီၤဖုးရၤလီၤ, ထိၣ်နါဖါတံၢ်တဲဝဲ. အဝဲအံၤန့ၣ်နီၤ ဖါတံၢ်တဂၤနီၢ်ကီၢ်န့ၣ် ဖဲထိၣ်နါမဲာ်ကီးန့ၣ် ပှၤသးပှၢ်တဲတိၤတဲကၠိဝဲ နဘၣ်မံလၢကျၢၢ်လီၤမးနီၤ, နမံလၢအီၤထီၣ်န့ၣ်နီၤ အဝဲသ့ၣ်န့ၣ်ထံၣ်လီၤဝဲဘၣ်ဃးလၢနဝံနကလၤသ့ၣ်တဖၣ်န့ၣ်နီၤ အဝဲသ့ၣ်မဲာ်ဘူၣ်သးအီၣ်ဝဲန့ၣ် အီၣ်ဝဲန့ၣ်လီၤ ပှၤသးပှၢ်တဲဒိတဲကၠိဝဲဒ်န့ၣ်တဲဝဲ. ခဲန့ၣ်ဘျီဒီးတုၤလၢဖါတံၢ်နီၤ ကိညၢ်လီၤက့ၤဘၣ်လီၢ်ဘၣ်စးလီၤန့ၣ်နီၤ ပှၤ မိၤဆိဖးဒိၣ်ဖးလၢဆံန့ၣ် တဲထီၣ်ကဲဖါတံၢ် နမဲာ်ဘူၣ်သးမံမံနီၤ သးတမံလၢၤဘၣ်. ဒီးတမံလၢၤဒီး နကမၤမတၤလီၤ အဝဲဒီးမုၢ်တဝါထီၣ်ဒံးဖိဒိၣ်, သးကကၢ်ဃ့က့ၤဝဲထိၣ်နါဘ့ၣ်ဒီးသးကတၢၢ်က့ၤလီၤတဲဝဲ. ဒီးနကၢ်ဃ့အီၤဒီးအီၣ်တဂ့ၤအီၤ ပှၤအီၣ်တဂ့ၤဘၣ် သနာ်က့ဒီးသးကကၢ်ဃ့လီၤသးကတၢၢ်က့ၤလီၤတဲဝဲ. ခဲန့ၣ်မိၤဆိဖးဒိၣ်နီၤ အဝဲဒၣ်ဖးလၢဆံန့ၣ်နီၤ မၤကဲၤလီၤမ့ၣ်အူလံ တဲဝဲ မၤကဲၤလီၤမ့ၣ်အူဒီးတုၤလၢမ့ၣ်အူကဲလီၤနၤ ဃိဝဲဒၣ်ထိၣ်ဘ့ၣ်န့ၣ်နၤ တုၤလၢဆူၣ်အဒံးကၠီလၢာ်လီၤန့ၣ်နီၤ ထုးထီၣ်က့ၤဝဲအသူၣ်အပှ့ၤပျီတဲဝဲ. ကၢ်ထီၣ်ဝဲဒီဘ့ၣ်န့ၣ်လီၤနီၤ ကၢ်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 နၤ ပှၤဘူးလီၤလၢမုၢ်ဂီၤ 1 နၣ်ရံၣ် 2 နၣ်ရံၣ်နၤ အတၢ်အိၣ်မးကၠီနၤ ဒ်သိးညၣ်ဃ့န့ၣ်တဲဝဲ. တၢ်ဂ့ၤဖဲနီၢ်ကၢ်တကၢ်န့ၣ်ဒီး ထိၣ်တဘ့ၣ်န့ၣ် တၢ်ဝဲဖဲတၢ်ကပၤန့ၣ် ခရးတဲဝဲ. အဝဲဒုးမံန့ၢ်လံနီၤ ပတဝီဒုးအလုၢ်အလၢ်အိၣ်ဒ်အသိးလီၤဖါတံၢ်. ဘၣ်ဃးလၢထိၣ်ဝံထိၣ်နါသ့ၣ်တဖၣ်နီၤ အပူၤကွံာ်လၢညါဒုးသးတဲဂ့ၤလီၤသးတမ့ၢ်နီၤယဲၢ်ဘၣ်နၤ သးခးသံဘၣ်ဒုးတဘျုးဘ့ၣ်ညါတဲဝဲ. ခဲန့ၣ်နၤ ပှၤသ့ၣ်ညါဝဲလၢနီၤ မိၤဆိဖးဒိၣ်ဖးလၢဆံန့ၣ်နီၤ တမ့ၢ်မိၤဆိကလီကလၤဘၣ်နၤ ပှၤမိၤဆိဝဲဒုးအိၣ်ဒီးတၢ်သ့တၢ်ဘၣ်တၢ်အူတၢ်ပီဒီးတဲတဘၣ်ဘၣ်. ခံမံၤတမံၤဒီးန့ၣ်နီၤ အဝဲဒုးဘၣ်ဃးလၢတၢ်အူတၢ်ပီသရၣ်ပျၢ်လီၤဝဲပျဲၢ်တဂၤဒုး ဘၣ်လီၤဒုးမုၢ်နီၤနၤ. ခဲန့ၣ်ဖါတံၢ်ခံဂၤသၢဂၤန့ၣ်နီၤ ကွၢ်လီၤက့ၤအသကိးလၢအကျါတဂၤနီၤ က့ၤအိၣ်ဆူၣ်ထီၣ်က့ၤဘၣ်လီၢ်ဘၣ်စးလီၤဒီး နီၣ်ထီၣ်သးဒီးမံသပ့ၤဘၣ်သးတဖျဲၣ်ဝဲဒီး ခဲန့ၣ်မုၢ်ဝါလီၤယလီၤဒီးနီၣ်သးလီၤ. မုၢ်ဝါလီၤဖီအီၣ်တံၢ်အီၣ်အီၣ်မ့ၤအီထံဝံၤ ကွၢ်က့ၤဝဲထိၣ်နါကၢ်တကၢ်န့ၣ် အိၣ်ဖဲန့ၣ်လီၤတဲဝဲ. ခဲန့ၣ်ဝံၤထီၣ်က့ၤဝဲဒီးတၢ်ဘူၣ်တၢ်စၢၤဒီးကျိဒီးဝၣ်န့ၣ်နီၤ က့ၤဃီၤက့ၤဝဲလၢအဝဲသ့ၣ်ကစၢ်တဝီန့ၣ်လီၤတဲဝဲ. က့ၤလီၤတဲဝဲ က့ၤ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 နၤ ပှၤတုၤလၢမုၢ်ထူၣ်လီၤဒီးတုၤဝဲအဝဲသ့ၣ်ကစၢ်တဝီန့ၣ် ကဲ ဖိဒိၣ်နီၤ အဝဲမၤတဘၣ်ဘၣ် ကဘၣ်လဲၤတၢၣ်ပီၣ်တၢၣ်ပီတဝီသးပှၢ်ဒ်နီၤ နဟဲဒုးနကဘၣ်အိၣ်ဘှံးအိၣ်သါကၠိ ပကတဲမးနီၤ ခဲမုၢ်ဆ့ၣ်မးဒီးကဘၣ်စးထီၣ်တၢ်ဖံးတၢ်မၤလီၤတဲတဘၣ်ဘၣ်. နကိးကနၣ်ကွၢ် တုၤလၢမုၢ်ဟါန့ၣ်နီၤ သနာ်က့နၤတၢ်လီၤတူၢ်လီၤဆီကအိၣ်လီၤဖဲပတဝီအံၤ ကဲ တဝီသးပှၢ်အံၤ ဟဲက့ၤကိးန့ၢ်နၤနီၤ အဝဲဒၣ်ပှၤကညီသံဘၣ်ဒုးတုၤလံတဲဝဲ. ကွၢ်လီၤဝဲန့ၣ်ဒီး ပှၤဘၣ်လၢမိၤဆိဖးဒိၣ်ဖးလၢဆံနၤ ဒိးနလဲၤကိးပှၤသံပှၤဘၣ်ဒီးပှၤမီၤဆိဧါဒုး, ပှၤမီၤဆိလီၤဝဲ, သနာ်က့ဒုး ပာ်ဆံးသ့ဝဲလဲၣ် တဝီသးပှၢ် အဝဲဒုးဟးက့ၤလၢကျဲန့ၣ် ထံၣ်ဘၣ်မူၣ်နီၢ်နီၢ်နီၤ, တဲပျးဝဲဘၣ်ဃးလၢဒိၣ်ဖုဂၤတၢ်ကဲထီၣ်သး မီၤဆိဖးဒိၣ် ဖးလၢဆံန့ၣ် ထီၣ်ခးဝဲဒၣ်ထိၣ်နါမ့ၢ်လၢသ့ၣ်ခံန့ၣ်နီၤ, တဲပျးဝဲတတီၤဘၣ်တတီၤလီၤနၤ ပှၤတဝီသးပှၢ်နာ်အီၤဒ်နၤ, ကဲကဲကဲ မ့မ့ၢ်ဒီးမၤတဘၣ်ဘၣ်ဖိဒိၣ် ဟဲထီၣ်အိၣ်ဘှံးအိၣ်သါနီၤ အီထံအီနိနၤ လဲၤထီၣ်ဆ့ၣ်နီၤအိၣ်ဘှံးအိၣ်သါဝဲန့ၣ်နီၤ ကဲန့ၣ် တဝီသးပှၢ်စံးပျးဝဲ တလီၤကယၤနီတဝီဒံးဘၣ်. အပူၤကွံာ်လၢညါဒီး ပှၤဖီမုၢ်န့ၣ်ကွၢ်နါဘၣ်နီၤ ထွံၣ်သ့ၣ်တဖၣ်န့ၣ်အိၣ်ယူၤ, နၢ်ဟူဒ်သိးတၢ်သီၣ်တၢ်သဲနီၤ ဝၤမူဝဲထွံၣ်ကလူၢ်န့ၣ်သီၣ်တဂၤနီၤ. ခံမံၤတမံၤနီၤန့ၣ်နီၤ တဘျီညါဒုးဒ်သိးမုၢ်ဟါ ပှၤဖီမုၢ်န့ၣ်တမ့ၢ်လၢၤဘၣ်. မုၢ်ဟါလီၤတုၤဖဲထီၣ်ဆီထီၣ်မံန့ၣ် ကိးလီၤတဝဲ ကိးတပှၢ်တၢၢ်န့ၣ်နီၤ ပှၤဒူဖိတဝီဖိသ့ၣ်တဖၣ်န့ၣ် မံဘၣ်တဘျဲဂ့ၤဘၣ်တဘျဲ ပျံၤတၢ်ဖုးတၢ်လၢာ်လံတဝဲ. ခဲန့ၣ် မီၤဆိဖးဒိၣ်နီၤ ဖးလၢဆံန့ၣ် တဲထီၣ်က့ၤဝဲတဝီသးပှၢ်န့ၣ် ကဲ မ့မ့ၢ်ဒ်န့ၣ်ဒီး ဘၣ်ကိၢ်ဘၣ်ဂီၤတဂ့ၤ, ဖါတံၢ် ဖဲအကြၢးဝဲသ့ဝဲဘၣ်ဝဲဒုးသးကတိစၢၤမၤစၢၤဝဲသုတဘျးဖိ. ခဲန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ မီၤဆိဖးဒိၣ်ဖးလၢဆံန့ၣ်နီၤ အဝဲမံတ့ၢ်ဖဲတနၤဒီး ဖီဖီမုၢ်တကွၢ်နါန့ၣ်နီၤ ပှၤသီလံတဝဲ ဒ်သိးပှၤဒူဖိတဝီတဲန့ၣ်နီၤ ထွံၣ်သ့ၣ်တဖၣ်န့ၣ်ဒၣ်ဧၢ အိၣ်ယူၤမးကလုၢ်သီၣ်မးခံကထၢသၢကထၢ ခံကထၢသၢကထၢနၤ, လၢအကျါန့ၣ်နီၤ နၢ်ဟူထီၣ်ဝဲတၢ်ကလုၢ်သီၣ်လီၤဆီတခါ တဲဝဲ, သီၣ်လီၤဂာ်ဒီးပှၤကညီကလုၢ်လီၤနီၤ သနာ်က့သီၣ်ခံကထၢသၢကထၢနီၤ သီၣ်လီၤပျံၤလီၤဖုးတဝဲ. ပှၤဒူဖိတဝီဖဲတဝီခၢၣ်သးတၢ်အိၣ်မးဘှ့ၣ်ယုၢ်လီၤ. သနာ်က့ပှၤဘုၣ်ထွံၣ်ဘုၣ်ထီးနာ်က့သ့ၣ်အိၣ်လီၤနီၤ, နၢ်ဟူထီၣ်ဝဲလၢတၢ်သွၣ်ခိၣ်ကတီၢ်တ့ၢ် ထွံၣ်အိၣ်ယူၤလီၤန့ၣ်, ထွံၣ်လၢတဝီပူၤသ့ၣ်တဖၣ်န့ၣ်နၤ ပှၤဝံပကံ ပကတဲမးနီၤ ခံမဲာ်န့ၣ် နၢ်ကူဘျးကအံၣ်မးနီၤ, မီၤတၢ်မးတသီၣ်လီၤဝဲ, ဘၣ်ဒီးပျံၤဘၣ်ဝဲနီၤ ထွံၣ်အိၣ်ယူၤလၢတၢ်သွၣ်ခိၣ်ကတီၢ်တ့ၢ်သ့ၣ်တဖၣ်န့ၣ်ဝဲ. မီၤဆိဖးဒိၣ်ဖးလၢဆံန့ၣ် ခဲန့ၣ်နၤ အဝဲနီၣ်လီၤန့ၣ်နီၤ အဝဲဒုးကဘၣ်လဲၤလီၤ တလဲၤဘၣ်ဒုး တထံၣ်မိၢ်လံၤမိၢ်ပှၢ်ဘၣ်, အဝဲဒီးမိၢ်လံၤမိၢ်ပှၢ်ဒုး မ့ၢ်ထံၣ်ဒုးကထံၣ်ဝဲလီၤ. ကဲ ဖါတံၢ်တဝီသးပှၢ် မ့မ့ၢ်ဒ်န့ၣ် အဝဲဒၣ်ဒုးသးကဘၣ်လဲၤလီၤနီၤ မၤယံာ်မၤနီၢ်လီၤတသ့လၢၤဘၣ်ဝဲ. အလၤဖိဒိၣ်ကလူၤညါနၤ, လူၤညါလီၤညူလီၤညါလီၤ. ကဲကဲကဲ နဲၣ်ကၠီၤသးထၢၣ်ဖဲသးဘျးလီၤဖဲ အဝဲဒၣ်န့ၣ်ဟံၣ်ထူၣ်ကပၤလိၤန့ၣ်တဲဝဲ. ခဲန့ၣ်တဝီသးပှၢ်န့ၣ်နၤ ကနီၤနီၤကစုစုနၤဧၢ ကွၢ်စုတၢ်နၤဧၢ ယၤခီ ယၤခီ ယၤခီနၤ, အလၤဖိဒိၣ်မၤလၢမုၢ်အိၣ်လါအိၣ်ဝဲ အ့နၤ ဖါတံၢ်တဘၣ်နီတမံၤဘၣ်. နဲၣ်ကၠီၤ နဲၣ်ကၠီၤ နဲၣ်ကၠီၤသးထၢၣ်ချ့တဲဝဲ. တဝီသးပှၢ်န့ၣ် နဲၣ်ကၠီၤဝဲ ပကတဲမးနီၤ မီၤဆိဖးဒိၣ်ဖးလၢဆံထၢၣ်လီၤန့ၣ် မီၤဆိဖးဒိၣ်ဖးလၢဆံန့ၣ် ဝံထီၣ်ဝဲဒီးထၢၣ်ဒီးမီၤဒီးကျိဒီးဝၣ်နၤ, တမၤတဃီလီၤဘၣ်တဲဝဲ ညါအိၣ်လီၤဖဲဃီထံးခိၣ်န့ၣ်နၤ ထီလီၤတဲဝဲ. ထီ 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 ထီလီၤ ပှၤတနၢ်ဟူလီၤတၢ်ကလုၢ်သီၣ်လီၤနၤ. ခဲန့ၣ်အိၣ်ခူသူၣ်ဝဲလၢသ့ၣ်ဖးဒိၣ်ခိၣ်န့ၣ်ချၢတဃဲနီၤ, ဖီထီၣ်ဝဲဒီးကျိဘၢဘၢလီၤတဲဝဲ. ပနၢ်ကွၢ်ဒ်နၤ, ဟဲဒၣ်ဒုးဘၣ်ဒီးဘူးဒီးဘူးလီၤလၢအကလုၢ်သီၣ်လံ. နာ်က့နၤမ့ၢ်က့ၤလူၤသီၣ်ဝဲဒၣ်ဖဲလဲၣ်နီၤ. အိၣ်ခိးဝဲလီၤနၤ အံၤဒီးတၢ်က့ၤသီၣ်ဝဲဒၣ်လၢလၢ်တပၤတဲဝဲ. ပှၤထွံၣ်ဒုးလီၤဂာ်အိၣ်ယူၤလဲၤလိၤလီၤနီၤ ပှၤတဂၤဒုးကိးပသူကိးပတီၤလဲၤလိၤဒီးယဲလီၤတဲဝဲ. မီၤဆိဖးဒိၣ်ဖးလၢဆံနၤ ဖီထီၣ်ဝဲကျိဘၢဘၢလီၤန့ၣ်နၤ လူၤဝဲလီၤတဲဝဲ. လူၤ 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 လူၤဒီးဖျါဖိနၤ, ပှၤတနၢ်ဟူလီၤတၢ်သီၣ်တၢ်သဲနီၤ တနၢ်ဟူလီၤတၢ်ကလုၢ်သီၣ်နီတမံၤလၢၤဘၣ်တဲဝဲ. ကွၢ်စူၤဝဲန့ၣ်နၤ မၤသးလီၤပျီပူၤကွဲးပူၤကွဲးနီၤ, လီၤဂာ်ဒ်သိးပှၤခူၣ်လီၤပှၤညီသ့ၣ်တဖၣ်နီၤ, မၤသးဒ်သိးဟီၣ်ခိၣ်ဒ်သိးမူခိၣ်နံၣ်နီၤ, ပှၤခူၣ်လီၤပှၤညီဖျါလီၤတဲဝဲဒၣ်. အဝဲသးဟဲတုၤလၢတၢ်သွၣ်ခိၣ်ကတီၢ်ထံးလံဒီး တနၢ်ဟူလီၤတၢ်နီတမံၤလဲၣ်နီၤ, ပှၤတဒံပှဲၤနီၤယ့ၢ်ပှၤန့ၣ် တပျံၤတၢ်နီတမံၤနီၤယ့ၢ်ဘၣ်တဲဝဲ. တဖျါဖိလီၤနၤ ပှၤတၢ်နံၤသီၣ်လၢအလီၢ်ခံန့ၣ်တဲဝဲ. အိ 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 နမ့ၢ်ယုၢ်မတၤဂၤလဲၣ်နီၤ, အိၣ်ဖဲဒူပူၤတဝီပူၤဖျၢၣ်အံၤ သးတထံၣ်ဘၣ်နီတဘျီလဲၣ်. ပှၤဒူဖိတဝီပျံၤတ့ၢ်ယၤနီၤ, ပျံၤယၤကိးနံၤနီၢ်ဂၤဒဲးလီၤနီၤ. သးအိၣ်ဖဲတၢ်လီၢ်တကဝီၤအံၤမး သနာ်က့န့ၣ် နၤတဂၤန့ၣ်ထီၣ်ဒီးကျိဒီးဝၣ်နီၤ, သနာ်က့န့ၣ်တပျံၤသးလဲၣ်နီၤ. ကဲဖါသူ သုလူၤအ့ၣ်ဖိအံၤဒ်ပှၤတဂၤအံၤ ပှၤမီၤဆိဖးဒိၣ်နၤဧၢ, ပကတဲမးနီၤ ဖးလၢဆံန့ၣ် တုၤလၢပှၤတဂၤန့ၣ် အဝဲဟးမူၤဝဲထံၣ်န့ၣ်နီၤ ပျၢ်ဝဲစုန့ၣ်လီၤတဲဝဲ. ပျၢ်ဝဲစုန့ၣ်လီၤ ပှၤထွံၣ်သ့ၣ်တဖၣ်န့ၣ်နၤ တဒုဒုန့ၣ် သးအိၣ်မးဂီၤအိၣ်နၤနီၤ, ဒိၣ်ဒီးဒိၣ်ထီဒီးထီနၤဧၢတဲဝဲ. ဟဲညိဝဲဒၣ်ဖဲမီၤဆိဖးဒိၣ် ပကတဲမးနီၤ ဖးလၢဆံအိၣ်န့ၣ် ခီခီနၤ, ပှၤဒီးအ့စူၤအ့န့နၤဧၢ ဒီးကညီၤဝဲရူၢ်ရူၢ်န့ၣ် မီၤဆိဖးဒိၣ်ဖးလၢဆံန့ၣ် ကနၣ်ဝဲတလိၤညါလၢၤဘၣ် နၤပညိဝဲလီၤ တဲဝဲတီတီဝဲထွံၣ်သ့ၣ်တဖၣ်န့ၣ် ဟဲဘူးထီၣ်ဘူးလီၤန့ၣ် နၤပာ်အိၣ်ထီၣ်လံနၤ. ဝ့ၢ်တုၤလၢမီၤဆိဖးဒိၣ်ဖးလၢဆံအကျိပူထီၣ်ဝဲတဘျီန့ၣ် တဲဝဲထွံၣ်သ့ၣ်တဖၣ်န့ၣ် ဆိးမးလီၢ်ခံရီၤနၤတဲဝဲ. ပှၤမၤသးက့ၤစံၣ်လၢကစၢ်အိၣ်န့ၣ် ပျံၤတၢ်ဖုးတၢ်ဒီးနၤ, ပှၤတဖျၢၣ်ဝဲတဂၤန့ၣ် ဃးထီၣ်ဝဲအထွံၣ်တလီၤတဲဝဲ. ဖဲလဲၣ်ဖါသူ နသုအိၣ်ဒီဒူၣ်ဒီထၢဒီးပှၤကညီဒီးတဂၤလီၤ နသုအ့ၣ်တနၢၤယါလဲၣ်. လဲၤလဲၤတဝီလီၤနၤ, ပှၤဟ ဟဲလီၤလံနၤဧၢ တဲဝဲ ဆီဆီနၤပှၤ မိၤဆိဖးဒိၣ်ပကတဲမးနီၤ ဖါလၢဆံန့ၣ် တံၤလီၤကျိလီၤလီၤ တဲဝဲတံၤလီၤ တံၤလီၤ တံၤလီၤနၤ ကျံလီၤကျိဘိကဝံၤနၤ ထွံၣ်န့ၣ် ဟဲဘိကတုၤလံတဲဝဲဒၣ် ကျိန့ၣ်နၤ ပညိၣ်န့ၣ် ပာ်အိၣ်လီၤနၤ ထွံၣ်သ့ၣ်တဖၣ်ဆိးမးလီၢ်ခံရီတဲဝဲ ပှၤတဖျၢၣ်လီၤ မိၤဆိဖးဒိၣ်ဖါလၢဆံန့ၣ်နီၤ ကနၣ်ဝဲတလူညါလၢၤဘၣ်နၤ အဝဲနီၣ်ဘၣ်ဝဲလၢတၢ်အူတၢ်ပီသရၣ်န့ၣ်နီၤ ဟ့ၣ်လီၤအီၤလၢထၢၣ်ပူၤန့ၣ် ဒီဖိတဘ့ၣ်တဲဝဲ ခဲန့ၣ်နီၤ အဝဲတမၤတကျိလၢၤဘၣ်တဲဝဲ ပှၤဂဲၤထၢၣ်မးရီနၤ ထုးထီၣ်ဝဲဒီလၢထၢၣ်ပူၤန့ၣ်နၤ ကဲ နသုဟဲကွၢ်တဘျီဖိ သုကဘိၣ်တၢ်တဘၢဘၢအံၤနၤ ခဲန့ၣ်လီၤနၤ ထွံၣ်သ့ၣ်တဖၣ်န့ၣ် ဟဲလီၤလီၤတဲဝဲ ထွံၣ်သ့ၣ်တဖၣ်လၢဟဲလီၤန့ၣ်နၤ ဖုစၢဝဲမိၤဆိဖးဒိၣ်ပကတဲမးနီၤ ဖါလၢဆံန့ၣ် ဖါလၢဆံန့ၣ် ဆဲးဝဲဖဲဃိသၣ်ဃံန့ၣ် ကၠီကၠီကၠီနၤ ဝဲတၢ်လီၤမၢ်ဒုးတဲဝဲ ပှၤတဖျၢၣ်ဝဲထွံၣ်သ့ၣ်တဖၣ်န့ၣ်နၤ တဖိအီၤနၤ ကျိခွံလိာ်ခွါဝဲဘၣ်ဝဲဒီးဒီတၢ်အူတၢ်ပီန့ၣ်နၤ လီၤမၢ်တဲဝဲ ယံာ်ထီၣ်ယံာ်ထီၣ်ထွံၣ်သ့ၣ်တဖၣ်န့ၣ် ဘၣ်ဝဲဒီး ဒီအဒုအါလီၤလီၤမၢ်ခဲလၢာ်တဲဝဲ ဝံၣ်တၢ်တဂၤန့ၣ်တဖျၢၣ်ဝဲတမ့ၢ်လၢၤပှၤကညီလၢၤနီၤ ခိၣ်ဖုရူနၢ်ဖါရါနၤဧၢ မ့ၢ်လီၤစဲၤခီလီၤစဲၤနီၤ သးပျၢ်လီၤတၢ်သံတၢ်ဘၣ်သးဧၢ ဒီးသးတၢ်စိတၢ်ကမီၤသးမၤတန့ၢ်နၤ သးကမၤညီနကစၢ်က့တဲဝဲ ဝ့ၢ်ညိဝဲတထံၣ်န့ၣ် ကဲဒ့ၣ်ဖုန့ၣ် တဘိဘၣ် ပှၤတဂၤတဲဝဲ မဲာ်သၣ်လီၤပျံၤလီၤဖုးနၤဧၢတဲဝဲ ညိမးဆီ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 နၤ ပှၤဟဲကနိဒီးမိၤဆိဖးဒိၣ်ဖါလၢဆံန့ၣ်ဝဲ ကနိလံနၤ မိၤဆိဖးဒိၣ်ဖါလၢဆံန့ၣ်နီၤ မ့ၢ်ပှၤကညီတဂၤလၢဂ့ၤဂ့ၤဘၣ်ဂ့ၤတၢ်တဲဝဲ ပှၤကညီလၢခံလၢပျၢၤနီၤ နီၣ်ဒိၣ်နီၣ်ထီနၤ အီၣ်န့ၢ်မံန့ၢ်ဂ့ၤဂ့ၤနီၤက့တဲဝဲ ကနိလံနၤဧၢ နပှၤကနိကိးအံၤလီၤဝဲ မိၤဆိဖးဒိၣ်ဖါလၢဆံန့ၣ် ပာ်အိၣ် မိၤဆိဖးဒိၣ်ဖါလၢဆံန့ၣ် ကွံာ်လီၤပာ်အိၣ်နၤ ကနိ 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 ကနိတမီၢ်ဘၣ်နၤ မိၤဆိဖးဒိၣ်ဖါလၢဆံတဂၤန့ၣ်နၤဧၢ ချၢဃံဘျိးထဲကူညါဆ့ကၤညါလၢပျီလံတဲဝဲ သနာ်က့တၢ်ဒုးန့ၣ်နီၤ ဂံၢ်ဆူၣ်တၢ်တၢ်လီၤတဲဝဲ မိၤဆိဖးဒိၣ်လၢဆံနၤကဝဲတဖျၢၣ်ဖိ ကနၣ်ဝဲပှၤတဂၤဒုး သးမ့ၢ်မၤလၢသးဂံၢ်သးဘါယၤဒုး သးမၤအီၤတန့ၢ်ဘၣ် သးကဘၣ်မၤလၢဒီတဘ့ၣ်လီၤနီၤ မိၤဆိဖးဒိၣ်ဖါလၢဆံန့ၣ် လူၤခွဲးကဒံလူၤခွဲးကဒါနၤဧၢ ဒီးပှၤတဖျၢၣ်ဖိတဲဝဲ ဘူးဒီးလၢမုၢ်ကဝါလီၤန့ၣ်နီၤ ဘၣ်ဒီးဒုးတဟ့ၣ်ဆူဝဲမိၤဆိဖးဒိၣ်ဖါလၢဆံဘၣ် တဲထီၣ်ဝဲဒ်လဲၣ် နီၢ်တနၤနီၤနီၤ သနာ်က့န့ၣ် သးတၢ်ဆၢကတီၢ်ဘၣ်လံသးကဘၣ်က့ၤလီၤ နီၢ်တနၤနီၤ ဟဲအိၣ်ခိးသးဖဲအံၤအီၤ သနာ်က့န့ၣ် သးထွံၣ်ဒုးသံလၢာ်လံ သနာ်က့အိၣ်ဒံးသးကစၢ်တဂၤလီၤ သနာ်က့န့ၣ်နၤ ဟဲတိၢ်နီၣ်သးဖဲတၢ်သွၣ်ခိၣ်ကတီၢ်ထံးအီၤတဲဝဲ မိၤဆိဖးဒိၣ်ဖါလၢဆံနၤသ့ၣ်ညါဝဲလံ အဝဲဘူးဒီးလၢမုၢ်ကဝါဒ်အံၤနီၤ တၢ်တဂ့ၤတဝါဒုး ပကတဲမးနီၤ အစိကမီၤလီၤကၢ်လီၤ မိၤဆိဖးဒိၣ်ဖါလၢဆံန့ၣ် တဲထီၣ်ဝဲသ့ဝဲလဲၣ် သ့ဘၣ်သ့ဘၣ် အဝဲဒုးကဘၣ်ကွၢ်ကျဲၤနၤနံၤညါလီၤတဲဝဲ ခဲန့ၣ်ဘျီန့ၣ်နီၤ တဲထီၣ်က့ၤဝဲသ့ဝဲသု သနာ်က့နၤ သးကဘၣ်က့ၤလီၤ အံၤတၢ်ဆၢကတီၢ်ဘၣ်လံ သးတၢ်စိတၢ်ကမီၤအိၣ်လၢမုၢ်ဟါလီၤ ဘၣ်ဃးလၢမုၢ်ဟဲထီၣ်ဒုး သးတၢ်စိတၢ်ကမီၤတအိၣ်လၢၤဘၣ်တဲဝဲ အိၣ်ဧါတအိၣ်ဧါကနၣ်သ့ဘၣ်နၤ မိၤဆိဖးဒိၣ်ဖါလၢဆံန့ၣ်နၤ တၢ်တဒုန့ၣ်ဃၣ်လီၤခိၣ်လၢက့ၤကံၣ်န့ၣ်နၤ ညိပှီၤဝဲဒၣ်ဖဲချၢန့ၣ်နၤ တၢ်အုၣ်ဝဲသးနါပှၢ်ဒီးဒီဒီးတဘျုးထံၣ်ညါတဲဝဲ ဆဲးတံၢ်ဝဲကၠီကၠီကၠီလီၤန့ၣ် တၢ်ဒုန့ၣ်ကိးပသူထီၣ်ဝဲန့ၣ် အကလုၢ်လီၤဂာ်ဘၣ်ယၤလၢကဆီ တဲဝဲကကိးသံယါအ့ၣ် မိၤဆိဖးဒိၣ်ဖါလၢဆံန့ၣ်နၤ ပ့ၤတံၢ်ဃာ်နၢ်ကုာ်န့ၣ်တဲဝဲ ဝ့ၢ်တၢ်ဒုန့ၣ်နၤဧၢ မၤကဲထီၣ်သးဒုးအမျိုးမျိုးနၤတဲဝဲ မ့ၢ်ကယူၤပှၢ်တၢ်ဘီပှၢ်နၤ မၤကဲထီၣ်သးယါတၢ်ဖိတၢ်လံၤလၢအဒူကိးလဲၣ်လဲၣ်နၤ တဖျၢၣ်ဖိမိၤဆိဖးဒိၣ်ဖါလၢဆံန့ၣ် ကွၢ်စုၣ်ဝဲန့ၣ်နၤ လီၤဂာ်တၢ်လီၤ ဒ်သိးလီၤဆ့ၣ်နီၤယဲန့ၣ် လီၤဃံလီၤဃံလီၤဃံဝါန့ၣ်ဘၣ်တဲဝဲ ခဲန့ၣ်မိၤဆိဖးဒိၣ်ဖါလၢဆံန့ၣ် သ့ၣ်ညါဝဲလံနီၤ အဝဲဘၣ်ဒီးတၢ်အူတၢ်ပီဒီတဘ့ၣ်မံၤထီၣ်က့ၤ ကွၢ်ကၠိထီၣ်က့ၤဝဲလၢမုၢ်ထီၣ်တခီန့ၣ်နီၤ နာ်က့မုၢ်အတၢ်ကပီၤန့ၣ်ဖျါထီၣ်လံ ပှၤတဂၤန့ၣ်လီၤဃံလီၤန့ၣ်နီၤ က့ၤထီၣ်က့ၤဝဲလၢတၢ်ကံးညာ်နၢအုၣ်တဘ့ၣ်တဲဝဲ တၢ်ကံးညာ်တဘ့ၣ်န့ၣ် မ့ၢ်နၢအုၣ်ဝဲဒ်န့ၣ်နီၤ မိၤဆိဖးဒိၣ်ဖါလၢဆံန့ၣ် ပ့ၤညီ ပ့ၤမးနါဒ့ခံပူၤကိာ်ပူၤဒီးယ့ၢ်လီၤနၤ အ့ဟ့ၣ် တၢ်ကံးညာ်တဘ့ၣ်ဒီး နၢအုၣ်နၢပူၤညီတဘၢဘၢအံၤမ့ၢ်ဝဲလဲၣ် လဲၤကွၢ်ဝဲဘူးဒီး ဘူးဒီး ဘူးဒီးကွၢ်ဒံးကစၢ်ဧၢ နဆိးမးလီၢ်ခံရီနၤဧၢ လဲၤမၤဘူးဝဲတဘူၣ်ဘၣ်တဲဝဲ ဘၣ်မနုၤဃိလဲၣ် တၢ်ကံးညာ်တဘ့ၣ်န့ၣ်နီၤ လီၤဂာ်ဒ်သိးပကတဲမးနီၤ ပှၤ တၢ်ဘ့ၣ်တၢ်ကူဒ်သိးအိၣ်ဒီးဘ့ၣ်အညၣ်နီၤ ဒ်သိးလၢၢ်အီၣ်ဝဲတဘၣ်လၢၢ်လဲၣ်လဲၣ်နၤ ပှၤမိၤဆိဖးဒိၣ်ဖါလၢဆံန့ၣ် ကနၣ်ဝဲတလူညါလၢၤဘၣ်နၤဧၢတဲဝဲ ကၠီထီၣ်ဝဲဒီးကျိဒီးဝၣ်ဒီးထၢၣ်တမီၤလီၤန့ၣ် နလူၤဃုက့ၤဝဲနီၤ တၢ်ဖိတၢ်လံၤနၤ တုၤလၢဝံထီၣ်ကၠီလီၤန့ၣ် ထိလီၤခိၣ်ဟးက့ၤဝဲလၢတဝီပူၤနီၤ ကွၢ်လီၤအသးနါပှၢ်မ့ၢ်ဂ့ၤ အချၢဃံမ့ၢ်ဂ့ၤနီၤ အစုအခီၣ်မ့ၢ်ဂ့ၤတဲဝဲ ကုဝဲဒီးတၢ်တဒုန့ၣ်မနၤဂ့ၤန့ၣ်နီၤ တၢ်ကွၢ်အီၤမ့ၢ်ဂ့ၤတဲဝဲ လီၤဂာ်ဒ်သိးတၢ်ဖီညါဆဲကူဆ့ကၤ တၢ်ပၢၤဖျံလီၤဖဲန့ၣ်တဲဝဲ သနာ်က့အလီၢ်အိၣ်ဒံး ထီၣ်လူၤထီၣ်လါနၤဧၢတဲဝဲ ထီၣ်သွံၣ်ဒီးအိၣ်တနီၤလီၤက့ၤ ပှၤဘၣ်ဒိဒုဘၣ်ဒိဖးနးဒီးယဲၢ်နီၤ ပှၤဒ်န့ၣ်တၢ်တဲဝဲအကလၤဆူၣ်နီၤ တၢ်ပျံၤတၢ်ဖုးတအိၣ်ဘၣ် ပှၤကညီလၢတဒံပှဲၤဒ်န့ၣ်တဲဝဲ က့ၤလီၤလီၤလီၤ က့ၤလီၤဖဲတဝီလီၤနၤ ပှၤဖံးအပူၤလၢတဝီကိၢ်ထီၣ်န့ၣ် ပှၤဒူဖိတဝီသူဘၣ်တဲဝဲ ကၠီဒီးဃဲဒီးကွၢ်နၤဧၢနီၤ တီပျိတအိၣ်ဘၣ်တဲဝဲ ဒုးဖျီၣ်ဖိဒိၣ် တဝီသးပှၢ်သံကွၢ်သံဒိးထီၣ်ဝဲ, ပှၤတဲတဘၣ်လီၤဘၣ်ဖါတံၢ်ဧၢ သးဆိကမိၣ်တဘၣ်ဒီးတဘျီညါဒီးအတၢ်မၤဝံၤညီနၤ, ပှၤနၢ်ဟူဒီးထွံၣ်ကိးဖဲန့ၣ်နၤဒီးကဆီကိးမတၤဒုးကိးလဲၣ်ဖိဒိၣ်ဒၣ်, သိၣ်လီၤကလၢဖဲတဝီပူၤဒံး, ပှၤဒူဖိတဝီပူၤန့ၣ်နၤ မံတန့ၢ်လၢၤဘၣ်တနၤညါအံၤတဲဝဲ, ပှၤတဲတဂ့ၤဖါတံၢ်ဧၢ အဝဲဒုးအီၣ်မ့ၤအီထံဝဲဒုးကဘၣ်မံနီတပဲာ် မ့ၢ်မးကတဲကဘၣ်တဲပျးသုလီၤ, ပှၤလီၤဘှံးလီၤတီၤလၢာ်လံတဲဝဲ အၢယၤ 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 ကဲကဲ ပှၤဒူဖိတဝီတီၢ်ပြးသးတီၢ်ပြးတဲဝဲ, ပှၤဒူဖိတဝီသ့ၣ်တဖၣ်န့ၣ်နီၤ ဘၣ်နီၢ်နီၢ်ဒုးတီၢ်ပြးသးလီၤ ဘၣ်နီၢ်နီၢ်ဒုးတီၢ်ပြးသးဘၣ်. အဲၣ်ဒိးနၢ်ဟူဝဲလၢမိၤဆိဖးဒိၣ်နီၤ ဖါလၢဆံၣ်စ့ပၠးအီၤဘၣ်ဃးလၢမနၤကတၢ်သီၣ်တၢ်သဲ လဲၤခိးတၢ်ဖဲတၢ်သွၣ်ခိၣ်ကတီၢ်ထံးတဲဝဲ သနာ်က့န့ၣ်နၤ မိၤဆိဖးဒိၣ်ဖါလၢဆံၣ်န့ၣ်နီၤ က့ၤတုၤလီၤဒီးမၤတဘၣ်ဘၣ် တဝီသးပှၢ်န့ၣ်ဂဲၤအီၣ်ဂဲၤအီတၢ်နီၤ, အကစၢ်န့ၣ် အီၣ်မ့ၤလီၤဒီးသးပ့ၤနီၣ်သးလီၤတဲဝဲ မံကမၣ်သးန့ၣ်တဲဝဲ မံမံမံနၤ ပှၤနီၣ်သးလီၤနၤ ပှၤ ခဲန့ၣ် မုၢ်ဃ့လီၤဝဲလၢကစၢၢ်ကျၢဘီ ဘီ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 တဲဝဲ, ဝ့ၢ်တဝီသးပှၢ်တဖျၢၣ်ဖိနၤ, ကိးဃီၤဝဲပှၤဒူဖိတဝီဝဲန့ၣ်နီၤ ဟ့ၣ် ဖိသ့ၣ်လံၤသ့ၣ်ဧၢ, လ့လ့နၤ မိၤဆိဖးဒိၣ်နီၣ်သးလံ, သုအဲၣ်ဒိးသ့ၣ်ညါ အဲၣ်ဒိးစှၤမ့ၢ်ဧါ, ပှၤတုၤလၢနၢ်ဟူထီၣ်ဝဲတဝီသးပှၢ်တဲတၢ်ဒ်န့ၣ်လီၤ ပှၤဒူဖိတဝီဟဲဝဲနီၤတဲဝဲ ဟဲနၤတဂၤဂၤကၢ် ခံဂၤဂၤကၢ် သၢဂၤဂၤကၢ်, မိၤဆိဖးဒိၣ်ဖါလၢဆံၣ်န့ၣ် တဲဝဲကဲအိၣ်ခိးအိၣ်ခိးနီၤ ကအီထံအီနိတကွံာ်တဲဝဲ, မိၤဆိဖးဒိၣ်ဖါလၢဆံၣ်န့ၣ် အီထံအီနိမတၤဝံၤလၢာ်ဘျီနီၤ စ့ပၠးဝဲဘၣ်ဃးလၢမနၤကတိၢ်နီၣ်တိၢ်ကီၢ်ဝဲန့ၣ်နီၤ ထွံၣ်အူယူၢ်န့ၣ်နၤ မ့ၢ်ဒၣ်ထွံၣ်လီၤနီၤ ထွံၣ်သ့ၣ်တဖၣ်န့ၣ် တမ့ၢ်ထွံၣ်မုၢ်ဆ့ၣ်မုၢ်ဂီၤဘၣ်နီၤ ထွံၣ်လီၤပျံၤလီၤဖုးနီၤ တဒုဒုဒိၣ်မးတဲဝဲ, ခံမံၤတမံၤနီၤန့ၣ်နီၤ တၢ်ဒုးန့ၣ် တမ့ၢ်ပှၤမုၢ်ဆ့ၣ်မုၢ်ဂီၤဘၣ် မ့ၢ်ဝဲတၢ်ယိၤတၢ်ပျဲၤတၢ်ဝံတၢ်နါဒီးတဲတဘၣ်ဘၣ်နီၤ သနာ်က့တၢ်ကူကွဲၢ်ယၤန့ၣ် မ့ၢ်ဝဲဒၣ်ယကျိတခိၣ်အံၤဒီးသးဒီတဘ့ၣ်အံၤလီၤနီၤ ဘၣ်ဃးလၢတၢ်ဃၣ်ဃၢၤတအိၣ်နီတမံၤဘၣ်တဲဝဲ မိၤဆိဖးဒိၣ်ဖါလၢဆံၣ်န့ၣ်နီၤ တုၤလၢစ့ပၠးဝဲတၢ်ဒ်န့ၣ်လီၤန့ၣ်တဲဝဲနီၤ ခဲန့ၣ်တဝီသူၣ်က့သးပှၢ်ဒီးပှၤဒူဖိတဝီန့ၣ်နီၤ သူၣ်ခုသးခုဝဲဒီတဝီဒီးယ့ၢ်လီၤနီၤ တၢ်န့ၣ်ဆၢမုၢ်လၢ်ဝဲလၢတၢ်တဒုန့ၣ်ဒီးထွံၣ်တဝီန့ၣ်ကလီၤမၢ်ဖးအံၤညါ သနာ်က့တလီၤမၢ်ထီၣ်ထီၣ်အလီၢ်ဒီးတုၤလၢမိၤဆိဖးဒိၣ်ဖါလၢဆံၣ်နီၤ တဲပၠးလီၤနၤသူၣ်ခုသးခုတဲဝဲ ခဲန့ၣ်ဒီးလဲၤပူၤကွံာ်သးတသီ တဲဝဲလဲၤပူၤကွံာ်သးတသီလီၤ တုၤလၢမုၢ်နၤခီဘျီန့ၣ် တဲဝဲ တၢ်တသီၣ်တသဲလၢၤဘၣ် နတၢ်အိၣ်မးဘှ့ယုၢ် တဲဝဲ မိၤဆိဖးဒိၣ်ဖါလၢဆံၣ်နီၤ ကနၣ်ဝဲတုၤလၢတၢ်လီၤတူၢ်လီၤဆီတအိၣ်နီတမံၤလီၤဒီး တဲထီၣ်က့ၤဝဲတဝီသးပှၢ်န့ၣ်နၤ ကဲကဲကဲ ဖါတံၢ်မ့မ့ၢ်ဒ်ဒုးကဘၣ်က့ၤထီၣ်က့ၤလၢသးကစၢ်ဒူကစၢ်တဝီတလီၤ ဘၣ်မနုၤဃိလဲၣ်နီၤ သးကဘၣ်က့ၤထွဲသးတၢ်လီၢ်တၢ်ကျဲဒီး ကဘၣ်က့ၤခူၣ်က့ၤဝဲသးကမျၢၢ်ဒံးတဲဝဲ တဖျၢၣ်လီၤဒီးမိၤဆိဖးဒိၣ်နီၤ ဖါလၢဆံၣ်န့ၣ် တဲထီၣ်ဝဲပာ်လီၤသးလၢကအိၣ်ဘှံးဖဲနီတနံၤဒီးမ့ၢ်နီၤ ခဲမုၢ်ဆ့ၣ်လီၤဒီးကဖျိလီၤတဲဝဲ သနာ်က့န့ၣ်နၤ အီမိာ်ကျိဆူၣ်ဒီးယ့ၣ်ဒီး စးထီၣ်ဖဲမၤစၢၤဝဲတဝီဖျၢၣ်န့ၣ် အီမိာ်ကျိဒုးချုးနီတဖၢဘၣ်တဲဝဲ ထုးထီၣ်ဝဲအမိာ်ကျိလီၤန့ၣ်နီၤ ကွၢ်လီၤလၢထၢၣ်ပူၤဒီးဒီတဘ့ၣ်တအိၣ်လီၤ အပှၤတမ့ၢ်ဘၣ် တဝီသးပှၢ် မ့ၢ်သုထံၣ်ဘၣ်ယဒီတဘ့ၣ်ယၤ မ့ၢ်ယဒီဘ့ၣ်လဲၤအိၣ်ဖဲလဲၣ်နၤ အ့ဟ့ၣ်ဖိဒိၣ် အိၣ်ဖဲဟံၣ်ပူၤဒီးနဘျါလီၤထၢၣ်ဖဲတၢ်ကပၤလိၤဒီး ပှၤဘုးနထၢၣ်တအိၣ်နီတဂၤဒီးနၤ ပှၤဘုးယထၢၣ်တအိၣ်နီတဂၤမ့ၢ် တဝီသးပှၢ် ဒီးသးဒီဘ့ၣ်ဒီးသးပာ်ဖဲထၢၣ်ပူၤဒီးလဲၤအိၣ်ဖဲလဲၣ် ပှၤကးဝဲအဒီတဘ့ၣ်တဲဝဲ ကးဒီဝံၤလီၤတဝီသးပှၢ်န့ၣ်နၤ ဒီးမ့ၢ်ပှၤဒူဖိတဝီဖဲဟဲထီၣ်ဂၤဒီးမ့ၢ်ကဘုးလီၤဘၣ်နထၢၣ်ပူၤတဂၤဂၤဒီး မ့မ့ၢ်ဒ်န့ၣ်ဒီးဘၣ်ကိၢ်ဘၣ်ဂီၤတဂ့ၤ ဖိဒိၣ် သးကအိၣ် သးကကိးကွၢ်ပှၤဒူဖိတဝီဖိနီၤ သးကသံကွၢ်သံဒိးဒံးတဲဝဲ ဖဲတဝီသးပှၢ်တဲထီၣ်ဝဲဘၣ်ကိၢ်ဘၣ်ဂီၤတဂ့ၤနီၤ ကကိးထံၣ်ဝဲပှၤဒူဖိတဝီဆၢကတီၢ်န့ၣ်နီၤ မိၤဆိဖးဒိၣ်ဖါလၢဆံၣ်န့ၣ် ဒွဲၣ်ထီၣ်ဝဲဒီးမိာ်ကျိဆၢဝဲန့ၣ်ဃဲ သဝံးဝဲမ့ၢ်ခံဖၢသၢဖၢ ပှၤဒူဖိတဝီဖိသ့ၣ်တဖၣ်န့ၣ်နၤ တဝီသးပှၢ်လူၤကိးဖှိၣ်လီၤဒီးတဖျၢၣ်ဝဲဟဲတုၤဒီးယ့ၣ်လီၤ ခဲန့ၣ်ဒီးတဝီသးပှၢ်န့ၣ် တဲထီၣ်ဝဲန့ၣ်နၤ ကဲကဲကဲ ဖိသ့ၣ်လံၤသ့ၣ် အဝဲဒီးမၤတဘၣ်ဘၣ်နီၤ ဘၣ်ဃးလၢမိၤဆိဖးဒိၣ်တဂၤဟဲလီၤမၤစၢၤဘၣ်လၢပဒူပတဝီအံၤဒီး အိၣ်လၢတၢ်သူၣ်အိၣ်သးအိၣ်အဖီခိၣ်လီၤ. အိၣ်ဒီးတၢ်အဲၣ်တၢ်ကွံဒီးတၢ်ခုကညးပှၤမၤစၢၤပှၤတၢ်သူၣ်အိၣ်သးအိၣ်နီၤ ဟ့ၣ်လီၤသးခဲလၢာ်ခဲဆ့လီၤ မၤမုာ်သးမၤကလီလီၤ. နာ်က့ဒီးသုမ့ၢ်ဟံးဘၣ်အဒီဖိတဘ့ၣ်တဂၤဂၤဒီးက့ၤဟ့ၣ်လီၤက့ၤအီၤန့ၣ် အကစၢ်န့ၣ် ကစးက့ၤအဒီဖိတဘ့ၣ်န့ၣ် ဖဲအကစၢ်မံကမၣ်သးဆၢကတီၢ်န့ၣ်နီၤ နသုဟဲထီၣ်အိၣ်ခိးတၢ်ဒီးအိၣ်ဒီဒူၣ်ညါ မ့ၢ်သုဟုဘၣ်ဒီတဘ့ၣ်တဂၤဂၤဒီး ပှၤတဖျၢၣ်လီၤဘၣ်တဲလၢအဖုၣ်န့ၣ်နီၤ ပှၤဒူဖိတဝီဖိန့ၣ်နီၤ တဲထီၣ်ဝဲတဝီသးပှၢ်န့ၣ်နၤ ပှၤတဝီသးပှၢ်မ့ၢ်ဘၣ်တဲဒုးမ့ၢ်သးဒုးသးတဟံးဘၣ်ဘၣ် တဂၤဂၤတဟံးဘၣ်ဘၣ် ခံဂၤဂၤတဟံးဘၣ်ဘၣ်တဲဝဲ တုၤလၢတဲထီၣ်ဝဲဒ်န့ၣ်လီၤနၤ ပှၤမိၤဆိဖးဒိၣ်နီၤ အဝဲဒၣ် ဖါ ပကတဲမးနီၤ ဖါလၢၢ်ဆံၣ်န့ၣ်နၤ ပှၤထံးယၤတၢ်တဘၣ်လီၤယံၢ်ဘၣ်နၤ ဒီဒီးဒီဒီးအိၣ်ဖဲထၢၣ်ပူၤလီၤနၤ နသုတဟံးဘၣ်ဘၣ်န့ၣ် မ့ၢ်နီၤ မ့ၢ်လဲၤအိၣ်ဖဲလဲၣ် တဝီသးပှၢ် ဒီတဘ့ၣ်န့ၣ် သးကဘၣ်က့ၤဟ့ၣ်လီၤက့ၤ သးတၢ်အူတၢ်ပီနီၤ သးသရၣ်ဖါတံၢ်တဂၤနီၤဒ်နီၤ တမ့ၢ်သးဒီဘၣ် အဝဲအံၤဒီးဟ့ၣ်လီၤသးလၢသးကဒီသဒၢလီၤတၢ်အၢတၢ်သီလၢကဟဲဘၣ်သးအဂီၢ်လီၤ. အဝဲဒီတဘ့ၣ်မ့ၢ်လီၤမၢ်ဒုးသးက့ၤထီၣ်က့ၤလီၤ ဒူသဝီဒုးက့ၤထီၣ်ကဘူၣ်လၢၤဝဲလဲၣ်နၤ. ပှၤတဝီသးပှၢ်တဘၣ်ကိၢ်ဘၣ်ဂီၤလီၤလံ လူၤကၢဃုာ်ဝဲဒီးဖိဒံဖိသၣ်နၤဧၢ ဒီးမိၢ်ဒံမိၢ်ဒၢနီၤ ဒီးဖံသးပူၤဖံသးပှၢ်သ့ၣ်တဖၣ်န့ၣ် ပျီတဲဝဲ သနာ်က့န့ၣ် ပှၤန့ၣ်ဟံးဘၣ်ပှၤထံၣ်ဘၣ်ဒီတဘ့ၣ်နီတဂၤဘၣ်ဘျီန့ၣ် မိၢ်ဆိဖးဒိၣ်ဖးလၢဆံၣ်န့ၣ် အမဲာ်တမုာ်နါတမုာ်ဘၣ်နီၤ. တ့ထီၣ်က့ၤဝဲတဝီသးပှၢ်ကဲ ဘံဘံဒ်န့ၣ် တဝီသးပှၢ်မၤတဘၣ်ဘၣ် မ့ၢ်တဟံးဘၣ်ဘၣ်ဒီးမ့ၢ်လၢတဟံးဘၣ်ဘၣ်န့ၣ် သးတသးကအိၣ်နီတနၤဒီး ခဲမုၢ်ဆ့ၣ်သးက့ၤလီၤတဲဝဲ. တဝီသးပှၢ်ဒီးပှၤဒူသဝီသ့ၣ်တဖၣ်န့ၣ်နီၤ လၢတၢ်ညါပှၢ်တၢ်သ့ၣ်ညါထီၣ်ဘးသ့ၣ်တဖၣ်ဒီး ဃ့ဝံသးစူၤဝဲမိၢ်ဆိ ဖးဒိၣ်ဘၣ်ကတဲဘၣ်နီၤ ဖးလၢဆံၣ်န့ၣ်ဒီတဝီလီၤတဲဝဲ. သနာ်က့နီၤ ဘၣ်မနုၤဃိလဲၣ် ဒီတဘ့ၣ်လီၤမၢ်နီၤ ကးဝဲညီဒီးပှၤတဟံးဘၣ်နီတဂၤဘၣ်နီၤ မဲာ်ကိၢ်နါကိၢ်ဒီးက့ၤနီၤ တၢ်ဟဲမၤစၢၤပယၤဒီး အဝဲသ့ၣ်တဝီဒီးတၢ်ဒီလီၤမၢ်ယဲလီၤ ပှၤတဝီသးပှၢ်န့ၣ် ဘၣ်ကိၢ်ဘၣ်ဂီၤဒီးတၢ်ကိၢ်ထီၣ်လီၤတက့ၢ်လံနၤတဲဝဲ. ခဲန့ၣ်ဒီးမိၢ်ဆိဖးဒိၣ်နီၤ ဖးလၢဆံၣ်န့ၣ် တဲထီၣ်မုာ်က့ၤဝဲတဝီသးပှၢ်သးန့ၣ် ကဲ ကဲ မ့ၢ်ဖါတံၢ် မ့မ့ၢ်ဒ်န့ၣ်ဒီးတဘၣ်နီတမံၤဘၣ် သနာ်က့ဒီး ဒီတဖိတဘ့ၣ်န့ၣ်ဒုး ပကတဲမး အလီၤမၢ်ဒံးဒီး မ့ၢ်က့ၤထီၣ်တဲကျၢၤဘၣ်သးဖါတံၢ်သရၣ်လီၤ. မ့ၢ်ဘၣ်တဲန့ၣ်ဘၣ်ဒီးဒုးဃုဝဲကဘၣ်တၢ်တၢ်လီၢ် ဘၣ်ကိၢ်ဘၣ်ဂီၤတက့ၢ်. ခဲန့ၣ် ပဘၣ်တဲလၢအဖုၣ်န့ၣ်နီၤ မိၢ်ဆိဖးဒိၣ်ပကတဲမး ဖးလၢဆံၣ်န့ၣ် အိၣ်ဝဲဖဲတနၤတဲဝဲ. တုၤလၢမုၢ်ဝါလီၤန့ၣ်နီၤ တဲလိာ်သးတဝီသးပှၢ်ဘၣ်နၢ်ဘၣ်နၢ်နီၤ ခဲန့ၣ် ပှၤဒူဖိတဝီဒီးတဝီသးပှၢ်သ့ၣ်တဖၣ် စံးဘျုးစံးဖှိၣ်ဘျီန့ၣ်နီၤ ထိလီၤခိၣ်ဒီးက့ၤထီၣ်က့ၤလၢအကစၢ်တဝီန့ၣ်လီၤ. က့ၤထီၣ်က့ၤလၢအကစၢ်တဝီနာ်က့သ့ၣ်န့ၣ် တဲဝဲနီၤ တဝီသးပှၢ်ဒီးပှၤဒူဖိတဝီန့ၣ် တဘျုးဂၤညါ ကဘၣ်လဲၤထီၣ်ဆှၢအီၤ ကဘၣ်လဲၤတဲပျးဝဲဒီတဘ့ၣ်န့ၣ် တၢ်ဂ့ၢ်တၢ်ကျိၤလၢသရၣ်န့ၣ် အိၣ်တဘျးဖိဒံးတဲဝဲ. က့ၤလီၤ တဲဝဲ က့ၤ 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 က့ၤမံတကျဲတနၤနီၤ တၢ်တကဲထီၣ်သးနီတမံၤလၢၤဘၣ်တဲဝဲ. တုၤလၢမုၢ်ဝါလီၤဒီး အီၣ်မ့ၤအီထံဝံၤလီၤဒီး စဲးဖျိးအီၤလီၤန့ၣ် မုၢ်ထူၣ်လီၤတုၤဖဲကစၢ်တဝီလီၤယ့ၢ်လီၤတဲဝဲ. တက့ၤဘျီဃီလၢ ပကတဲမးနီၤ တဝီပူၤဘၣ် မိၢ်ဆိဖးဒိၣ်ဖးလၢဆံၣ်န့ၣ်ဒီး တဝီသးပှၢ်ဟဲထီၣ်ဆှၢအီၤသ့ၣ်တဖၣ်န့ၣ် က့ၤဘျီဃီလၢတၢ်အူတၢ်ပီသရၣ်အဟံၣ်န့ၣ်နၤ ပှၤလီၤဂာ်မဲာ်တမုာ်နါတမုာ်ဘၣ်နၤ တၢ်အူတၢ်ပီသရၣ်န့ၣ် ကွၢ်လီၤဝဲဘျး ဒီးဖျီၣ်ဖိဒိၣ် ဒီးဖျီၣ်ဒိၣ်ဖုသ့ၣ်သုဒၣ်အံၤ ဟးက့ၤထီၣ်ဒီးလီၤဂာ်မဲာ်တမုာ်နါတမုာ်အီၤနၤ မ့ၢ်ဒီးကၢ်လီၤခီလီၤမ့ၢ် တဘၣ်ဂီၢ်ဘၣ်ဒွါဝဲ တဘၣ်လီၤဘၣ်စးဝဲမ့မ့ၢ်ဧါဒီး ပှၤတဖျဲဝဲတဝီသးပှၢ်န့ၣ် ကွၢ်ဃီၤဝဲဒၣ်မိၢ်ဆိဖးဒိၣ်ဖးလၢဆံၣ်မဲာ်သၣ်န့ၣ်ဘျးနၤ အါ ပှၤတဲတဘၣ်ဘၣ်ဒိၣ်ဖုဧၢ ဒီတဘ့ၣ်န့ၣ်နၤ ဒီဖဲနဟ့ၣ်လီၤသးဖိဒိၣ်လဲၤမၤစၢၤပှၤတဝီတဂၤအံၤ အတၢ်လီၤဘၣ်ဒ်လဲၣ်ခီလဲၣ် တဲတဘၣ်ဘၣ်. အတၢ်လီၤဘၣ်န့ၣ် ဘျးလီၤထၢၣ်ဖဲသးဟံၣ်ကပၤန့ၣ်နီၤ ကးပှၤဒူဖိတဝီဝဲဒီး ပှၤဒူဖိတဝီဝဲဒီးတဟံးဘၣ်နီတဂၤဘၣ်. ဃုလဲၤလိာ်ဃုတဘၣ်ဘၣ်နီၤ လီၤမၢ်ဒ်လဲၣ်ခီလဲၣ် တဲတဘၣ်ဘၣ်နၤ. ပှၤတဖျဲဝဲလီၤနၤ တၢ်အူတၢ်ပီသရၣ်န့ၣ် ကွၢ်လီၤက့ၤဝဲတဝီသးပှၢ်ဖဲန့ၣ်ဘျး မ့မ့ၢ်ဒ်န့ၣ် နၤဒုးတဝီသးပှၢ်လီၤသုဒိၣ်ဖု, သးဒုးတဝီသးပှၢ်လီၤ. ကဲ မ့မ့ၢ်ဒ်န့ၣ် ဒီတဘ့ၣ်န့ၣ် လီၤမၢ်ဖဲနဟံၣ်ပူၤလီၤတမ့ၢ်ယၤ, လီၤမၢ်ဖဲသးဟံၣ်ပူၤလီၤဒိၣ်ဖု. ကဲ မ့မ့ၢ်ဒ်န့ၣ်ဒီး အိၣ်ဘှီၣ်ဆိကလၤကဲဖိဒိၣ် အဝဲဒၣ်ဖးလၢဆံၣ်ဘၣ်ကိၢ်ဘၣ်ဂီၤတဂ့ၤ, အဝဲနမ့ၢ်တၢ်ကမၣ်ဘၣ်နီၤ. နလဲၤမၤစၢၤတၢ်န့ၣ် နမ့ၢ်ပှၤကညီဒီးသူၣ်ဝံၤသးဝါဒီး နမၤစၢၤတၢ်တၢ်သူၣ်အိၣ်သးအိၣ်လီၤ. ဖါတံၢ်ဟံးနၤရ့ဘၣ်ဒီး ဖါတံၢ်တထံၣ်နတၢ်ကမၣ်ဘၣ်. ကဲ အဝဲဒီးတထံၣ်လိာ်သးတၢ်ကမၣ်နီတကပၤနီၤ, ကဲကကွၢ်ကဒွးကွၢ်တဘျီဖိ ပှၤတၢ်အူတၢ်ပီသရၣ်န့ၣ် ဘၣ်ဒီးပှၤဘၣ်ဃးလၢဘ့ဒ့စယၤတပၤဒုးဘၣ်ဒီးဒွးန့ၢ်လီၤယၤဒီးတဲတဘၣ်ဘၣ်နၤ. ထုးထီၣ်ဝဲဒီး ပကတဲမးနီၤ ဝၣ်မီဒီးသွဲၣ်လးအူန့ၣ် နအူထီၣ်ရိးထီၣ်တၢ်အူတၢ်ပီလံတဲဝဲ. အူထီၣ်ဒီးရိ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 းတဖျဲဝဲဒွးလံနၤ, ဒွးဖျဲသံ ဒွးဖျဲသံနၤ, ဒွးဝဲတဖျဲဖိလီၤနဘၣ်တဲလၢအဖုၣ်န့ၣ်နၤ တၢ်အူတၢ်ပီသရၣ်န့ၣ် မ့ၢ်တၢ်ချံကျိထီၣ်မၤယုၢ်လီၤနၤ. အဝဲဒုးတၢ်ဂ့ၢ်တၢ်ကျိၤဒုး ဘၣ်ဃးလၢဒီတဘ့ၣ်အံၤန့ၣ် အိၣ်ဝဲဒၣ်လၢတၢ်ကီအလီၢ်လီၤ. အိၣ်ဝဲဒၣ်တၢ်ကီအလီၢ်လီၤ. ဒီးအိၣ်ဝဲဒၣ်တၢ်ကီအလီၢ်ဒီးဒ်လဲၣ် ဖါတံၢ်, မိၢ်ဆိဖးဒိၣ်ဖးလၢဆံၣ်န့ၣ်တဲထီၣ်ဝဲ ဘၣ်တနၤဖဲနမံကမၣ်သးနီၤ ပကတဲမးမုၢ်နၤခီအဆၢကတီၢ်န့ၣ် ဖဲပှၤမံသပ့ၤအဆၢကတီၢ်န့ၣ်နီၤ ဘၣ်မနုၤဃိလဲၣ်, တဝီဖျၢၣ်န့ၣ် ခီဖျိလၢထွံၣ်မီၤတၢ်ဒီးတသီၣ်လၢၤဘၣ်နီၤ ပှၤကိးပသူကိးပတီၤတသီၣ်လၢၤဘၣ်, ပှၤဒူဖိတဝီတၢ်ပျံၤတၢ်ဖုးစးလီၤဘၣ်လၢမံမုာ်အဆၢကတီၢ်န့ၣ် သနာ်က့နၤတၢ်ကလၤအိၣ်တဒု, တၢ်ကလၤဒုန့ၣ် တမ့ၢ်လၢတၢ်ကလၤဂုၤဂၤနီတကၠိၢ်ဘၣ်. မ့ၢ်ဝဲဒၣ်ဖဲနဒုးလိာ်သးဒီးအီၤ အပျဲၢ်အခီၣ်ထံးတဂၤန့ၣ်နီၤ က့ၤအိၣ်လၢလ့ဖျၢၣ်န့ၣ်ကိးန့ၣ် အသရၣ်န့ၣ်ခါဒုးဘၣ်ဒိဘၣ်ထံးနးနးလီၤ. ဒီတဘ့ၣ်န့ၣ် အဝဲပာ်ဝဲဒၣ်ဖဲအကပၤလီၤ. ဘၣ်မနုၤဃိလဲၣ်, အဝဲပျံၤဝဲဒီတဘ့ၣ်န့ၣ်, သနာ်က့န့ၣ် မ့မ့ၢ်လၢအသရၣ်ဘၣ်ဒိနးနးတဂၤန့ၣ် ဖဲနကုာ်ဒီးအီၤတဂၤန့ၣ် ဖဲနဒုးဒီးအီၤတဂၤန့ၣ်နီၤ ဘၣ်ဒိဒုးဘူးကသံလံ. သနာ်က့မ့ၢ်လၢအပျဲၢ်န့ၣ် ဖီၣ်ဝဲဒီတဘ့ၣ်န့ၣ် တဘၣ်နီတမံၤဘၣ်. မ့ၢ်ဝဲအပျဲၢ်တဂၤန့ၣ် လဲၤဟူၣ်န့ၢ်နဒီတဘ့ၣ်လၢနထၢပူၤန့ၣ် မုၢ်နၤဃီဒ်သိးတၢ်ကလၤအသိးလီၤ. နာ်က့န့ၣ် ပှၤတထံၣ်ဘၣ်. တမ့ၢ်ဝဲတဝီဖျၢၣ်န့ၣ် တဟူၣ်တမ့ၢ်ဘၣ်နီၤ. တမ့ၢ်တဝီလၢတၢ်ကမၣ်ဒီးတမ့ၢ်ဒီးယ့ၢ်ဘၣ်, တမ့ၢ်နတၢ်ကမၣ်တမ့ၢ်ဒီးယ့ၢ်ဘၣ် ဖိဒိၣ် အဝဲဒုးဒီတဘ့ၣ်န့ၣ်နီၤ မ့ၢ်ဝဲထးဂ့ၤထးဝါထးသူထးဘိလီၤ, ပကဘၣ်လူၤတုၤလၢန့ၣ်လီၤ တဲဝဲ. ပှၤတဖျဲဘျီတဝီသးပှၢ်ဒီးပှၤဒူဖိတဝီသ့ၣ်နီၤ သီၣ်မး ဒုးကလီၤဃီလီၤ, တၢ်ကလၤတၢ်ကလၤဒီးဟဲထီၣ်ဟုၣ်မးတၢ်လၢတဝီပူၤထံးယၤတဘၣ်လဲၣ်နၤ တၢ်လၢပကတဲမးနီၤ တၢ်အူတၢ်ပီသရၣ်တဲဝဲတၢ်ကလၤန့ၣ် တမ့ၢ်တၢ်ကလၤယိယိဘၣ်. တၢ်ကလၤသ့ၣ်တဖၣ်န့ၣ် အိၣ်ဒီးတၢ်စိတၢ်ကမီၤတၢ်သ့တၢ်ဘၣ်လီၤဆီဆီဒီးက့တဲဝဲ. မ့မ့ၢ်ဒ်န့ၣ်ဒီးမၤက့ၤယလီၤဒိၣ်ဖု ပဝဲဒၣ်ဒုးပမၤတၢ်တဘၣ်နီတကၠိၢ်ဘၣ်. အဝဲဘၣ်ကိၢ်ဘၣ်ဂီၤတဂ့ၤနီၤ တၢ်ကလၤသ့ၣ်တဖၣ်န့ၣ် အိၣ်ဝဲတၢ်လီၢ်ဒုးယံၤမး ပကဘၣ်လဲၤဒုးတၢ်လီၢ်ဖးအံၤညါ ဘၣ်တသီခံသီလၢန့ၣ်ညါ နာ်က့သ့ၣ်န့ၣ် နသုဒုးပလဲၤမၤစၢၤဘၣ်နသုဂီၢ်လံ နသုကဘၣ်မၤစၢၤပှၤဒီးက့ သးဒီးသးဖိဒိၣ် ဖဲနသုသၢဂၤအကျါ မ့တမ့ၢ်နက့ၤကိးအါထီၣ်ပှၤညီနီၢ်တဂၤခံဂၤ ကၠီၤထီၣ်ဒီးဃဲၤဒီးကွၢ်ဒီးပျၢ်န့ၣ် တၢ်လီၢ်တီၤန့ၣ်အိၣ်တၢ်လီၢ်ယံၤမး ကဘၣ်လဲၤကျဲဒီတဘိန့ၣ် အိၣ်ဒီးတၢ်အၢတၢ်သီတၢ်ဘၣ်ယိၣ်ဘၣ်ဘှီလီၤဒီးတဲတဘၣ်ဘၣ်. ပှၤကီထီၣ်လံ တဝီသးပှၢ်န့ၣ်နၤ တဝီဒီးစ့လံ ကဘၣ်လဲၤလူၤက့ၤလၢဒီတဘ့ၣ်ဒီး ကဲ မ့မ့ၢ်ဒ်ဒီးမၤတဘၣ်ဘၣ် အဝဲဒၣ်ဒိၣ်ဖု ကွၢ်လၢနၤလီၤနီၤ မုၢ်နံၤမုၢ်သီဝဲန့ၣ်နီၤ တၢ်ဆၢကတီၢ်ဝဲန့ၣ် တဲမ့ၢ်လီၤတံၢ် ပကအိၣ်ကတီၤပာ်သးလၢပကစၢ်တဝီန့ၣ်ဒီး သုကဘၣ်လဲၤပိာ်ကၠူၣ်ဝဲဖဲန့ၣ်ယါ ကဘၣ်လဲၤလီၤပိာ်ကၠူၣ်နၤဖဲသုတဝီ ဘၣ်သုတဝီကျဲလီၤတဲဝဲ. ခဲန့ၣ်ဘျီဒီးနီၤ ပှၤတမှံၤသၢဂၤန့ၣ် တဲထီၣ်သးဘၣ်နၢ်ဘၣ်နၢ်န့ၣ် မဲာ်တမုာ်နါတမုာ်ဘၣ် ကဘၣ်လဲၤလူၤဃုက့ၤဝဲဒီတဘ့ၣ်တဲဝဲ. ထိလီၤခိၣ်ဘျီန့ၣ် က့ၤလီၤက့ၤဝဲလၢအကစၢ်တဝီန့ၣ်လီၤ. ခဲန့ၣ်နၤ မိၤဆိဖးဒိၣ်နီၤ ဖးလၢဆံၣ်န့ၣ်နၤ တၢ်အူတၢ်ပီသရၣ်တဲထီၣ်ကဲဖိဒိၣ်ဧၢ မၤတဘၣ်ဘၣ်နီၤ အဝဲအံၤန့ၣ် ပမူဒါဒုးပှၤလဲၤတၢ်ဒုး တုၤလၢဒီတဘ့ၣ်ဒုးကဘၣ်မၤတုၤလၢန့ၣ်လီၤ. အဝဲကွၢ်လၢနၤလီၤဖါတံၢ် နမဲာ်ဝံၤဒီးသးဝံၤလီၤတဲဝဲ. ခဲလီၤမိၤဆိဖးဒိၣ်ဖးလၢဆံၣ်န့ၣ်နီၤ မၤတဘၣ်ဘၣ် တတဲအါတဲပိၢ်တၢ်ဘၣ်တဲဝဲ. ထိလီၤဝဲခိၣ်ဘျီန့ၣ် က့ၤဝဲဒၣ်လၢအဟံၣ်လီၤတဲဝဲ. က့ၤတုၤဝဲဒၣ်လၢအဟံၣ်လီၤန့ၣ်နီၤ တဲကျၢၤဘၣ်က့ၤဝဲအမါဘၣ်ဃးလၢ တၢ်အူတၢ်ပီသရၣ်ဖါတံၢ်ဂၤန့ၣ် ဒီတဘ့ၣ်လီၤမၢ်မးနီၤ. တဲပျးဝဲတတီၤဘၣ်တတီၤ တဆီဘၣ်တဆီလီၤနၤ ပှၤအမါန့ၣ်ဒီးမဲာ်တမုာ်နါတမုာ်ဘၣ် သူၣ်ဘၣ်ဖှီၣ်သးဘၣ်ဖှီၣ်ပှၤခံလီၤယ့ၣ်တဲဝဲ. သနာ်က့ကလဲၤတၢ်ဘျီညါဒုးဘၣ်ဒုးကလီၤမၢ်ဒုးအသီကအါန့ၣ်ဒံး, ဒ့မုၣ်ဧၢ သနာ်က့ဒီးကဘၣ်လဲၤလူၤဝဲဒီတဘ့ၣ်လီၤနီၤ. တဲပျးဝဲဒ်န့ၣ်လီၤန့ၣ်နီၤ တသီဘၣ်တသီ တသီဘၣ်တသီနီၤ. မိၤဆိဖးဒိၣ်ဖးလၢဆံၣ်န့ၣ်နီၤ တၢ်တနံၤန့ၣ် ဖါတံၢ်သရၣ်န့ၣ် တဲပာ်အီၤဝံၤလီၤန့ၣ် ဝံထီၣ်ဝဲဒီးကျိဒီးဝၣ်ဒီးထီၣ်တမီၤလီၤန့ၣ်နီၤ, ဒီးတၢ်အူတၢ်ပီသရၣ်န့ၣ် ဝံထီၣ်ဝဲဒီးတၢ်ဖိတၢ်လံၤလီၤယ့ၣ်တဲဝဲ လဲၤလီၤက့ၤဝဲဒၣ်လၢ လဲၤမၤစၢၤဝဲတဝီသးပှၢ်တဝီဖျၢၣ်န့ၣ်လီၤနီၤ. လဲၤတုၤဝဲဒၣ်ဖဲလဲၤမၤစၢၤဝဲဒၣ်တဝီဖျၢၣ်န့ၣ်တုၤလီၤန့ၣ် တဲဝဲဒၣ် မ့ၢ်တ့ၢ်ဖဲတနၤ အီၣ်မ့ၤအီထံဝံထီၣ်ဒီးတပၢၤနီၣ်ဒိဒီးတၢ်ဖီတ့ၢ်လီၤန့ၣ် ထီလီၤတဲဝဲ. ထီဖဲပှၢ်ဖးဒိၣ်န့ၣ် ပိာ်ဝဲတၢ်အူတၢ်ပီသရၣ်အခံလီၤနီၤ. မ့ၢ်တၢ်ဝံတၢ်ကလၤဒီးမ့ၢ်အိၣ်လိၤဖဲလဲၣ်, တၢ်န့ၣ်ဝဲကဘၣ်လဲၤဝဲဒၣ်ကျဲန့ၣ် ဘၣ်ဝဲဒၣ်ဖဲတၢ်သွၣ်ခိၣ်ဒီးယ့ၣ်လီၤနီၤ. ထီလီၤ တဲဝဲထီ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  လဲၤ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 နၤ ပှၤဒီဒီနံၤနီၤ, ဃုခးအီၣ်တၢ်လၢကျဲဒီးယ့ၣ်နီၤ အီၣ်ဘၣ်ဒီးယ့ၣ်တၢ်ဖိတၢ်လံၤနီၤ သံၣ်ဖိဘါဖိထိၣ်မံၤဆီဂ့ၤနီၤ, ဘၣ်ဃးလၢလံာ်ဖိဃဲဖိသ့ၣ်တဖၣ်န့ၣ်ဝဲ ဖီအီၣ်တံၢ်အီၣ်နီၤ အီၣ်မ့ၤအီထံမတၤဝံၤနၤ, တၢ်အူတၢ်ပီသရၣ်န့ၣ်နၤ ဘၣ်လီၤဘှံးလီၤတီၤယ့ၣ်နီၤ အကစၢ်ဒီးယွ့ၢ်အိၣ်ထီၣ်ကယီယီလံ. ခဲန့ၣ်ဒီးမုၢ်ဒီးဘၣ်ထီၣ်န့ၣ်ကယီယီလီၤယ့ၣ်နီၤ. ခဲန့ၣ်လီၤန့ၣ်နၤ တၢ်လၢပကတဲမးတဝီသးပှၢ်န့ၣ်မ့ၢ်နီၤ ဖဲမိၤဆိဖးဒိၣ်ဖးလၢဆံၣ်လဲၤမၤစၢၤဝဲတဝီန့ၣ် တဝီသးပှၢ်တဲထီၣ်ကဲဖိဒိၣ်, ပကလဲၤကွၢ်လၢတၢ်ပျိခိၣ်တဘျီ ပကလဲၤကွၢ်ကွၢ်ထံၣ်ဧဲ, ဒီးလဲၤယၤဖါတံၢ်ဝဲ. ခဲန့ၣ်ဒီးတၢ်အူတၢ်ပီသရၣ်ဒီးတဝီသးပှၢ်ပှၤသ့ၣ်တဖၣ်န့ၣ် အိၣ်တ့ၢ်ဝဲလီၢ်ခံန့ၣ်, မိၤဆိဖးဒိၣ်ဖးလၢဆံၣ်နီၤ, ဒီးအဝဲဒၣ်တဝီသးပှၢ်န့ၣ်ထီၣ်လၢတၢ်ပျိခိၣ်န့ၣ်ဝဲ ထီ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 ဒီးတၢ်ပျိခိၣ်ဘျီန့ၣ်နီၤ ပှၤဆ့ၣ်နီၤအိၣ်ဘှံးအိၣ်သါဝဲဃဲတဲဝဲ. ပှၤကွၢ်စုတၢ်ကဘၣ်လဲၤတၢ်ဒုး ကစၢၢ်ကလိဒိၣ်တဲဝဲ, ဒီးသ့ၣ်ဒိၣ်ဝၣ်ဒိၣ်အါနီၤ ပှၢ်တီယုၢ်နၤတဲဝဲ, ပှၢ်နကွၢ်ဒုးပှၢ်ဒိၣ်ပှၢ်ထီဒ်န့ၣ်နၤ နကွၢ်ဒုးပှၤလီၤဟုကညီၢ်နီၤ, မၤသးစုချံခီချံဒီးခိၣ်ကဖီထီၣ်ကယီကယီတယံၤ တဝီသးပှၢ်န့ၣ် ဆိကမိၣ်ဝဲ တၢ်အံၤဒုးကဘၣ်လဲၤတၢ်လၢသံၣ်ဒိၣ်ပှၢ်ဒိၣ်လဲၤဒုး ကဘၣ်ပှဲၤနံၤပှဲၤသီလဲၣ် ဒီးတဲတဘၣ်ဘၣ်နၤ, တဖျါဝံၤလီၤတဲ တကိးတၢ်ယၢ်ခီယၢ်ခီလီၤနၤ ထိလီၤခိၣ်ဒီးဟးက့ၤလီၤတဲဝဲ. ဖဲဟးက့ၤအဆၢကတီၢ်န့ၣ်နီၤ တၢ်အူတၢ်ပီသရၣ်န့ၣ်နၤ တၢ်သ့တၢ်ဘၣ်အိၣ်လီၤက့ၤ, တဲထီၣ်က့ၤဝဲဒၣ်မိၤဆိဖးဒိၣ်နီၤ ဖးလၢဆံၣ်န့ၣ်ကဲ အဝဲဒၣ်တၢ်ဖိဒိၣ်, အဝဲတနၤညါဒုး ဘၣ်သ့ၣ်သ့ၣ်ဒုးကဘၣ်မံလၢကလဲၤလီၤနီၤ အဝဲဒုးမုၢ်ဟါလီၤလံ, ပကဘၣ်တ့ကီကလီထီၣ်ဝဲ, ပကဘၣ်တ့ကရီထီၣ်ဝဲဒဲဖိကၠီလီၤ, ဒီးဘၣ်မတၤလီၤ ပမံဒၣ်လၢ လၢၢ်ကဆိးလ့ကဆိးလံဒီး, မၤဘၣ်သးသးလၢတၢ်လီၢ်တအိၣ်ဒီးကစၢ်တဲဝဲ. ခဲနံၣ်ဘျီမီၤဆိဖးဒိၣ်ဖးလၢဆံၣ်န့ၣ် တၢ်သံတၢ်ဘၣ်အိၣ်ယဲၢ်တကဲးတမှဲနီၤ တဲထီၣ်ဝဲဒၣ်တၢ်အူတၢ်ပီသရၣ်န့ၣ်ဒီးယဲၢ်တဲဝဲ. ဒီးမ့ၢ်ဒီးယဲၢ်ဖါတံၢ်တဲဒၣ်န့ၣ် ဖဲသးဟဲခီလီၤဝဲဒၣ်ဒီးတၢ်လီၢ်တၢ်ကျဲ ဖဲတချုးအီၣ်အီဒံးဘၣ်န့ၣ်နီၤ ဃုအီၣ်ဃးအီၣ်တၢ်ဆၢကတီၢ်န့ၣ် တၢ်မၤသးသးလီၤဂာ်သးကၠူၣ်ကံၢ်ထီၣ်ဘျီဘျီဖးဒိၣ်နီၤ ဟးဒီးတၢ်ကိၢ်ပှံၤလံကံဒီးနီၤ ကၠူၣ်ကံၢ်ထီၣ်လီၤဂာ်စုချံၣ်ခီၣ်ချံၣ်ဂၤတဘၣ်လဲၣ်နီၤ. တၢ်သ့ၣ်တဖၣ်န့ၣ် နမ့ၢ်တိၢ်နီၣ်နီၤ နမ့ၢ်ဟးလၢပှၢ်ပူၤတၢ်မ့ၢ်ကဲသးဒ်အံၤန့ၣ် အကစူးကစၢ်သ့ၣ်တဖၣ်န့ၣ် ကွၢ်တိၢ်ကွၢ်ရီကွၢ်တိၢ်နၤလံမးနီၤ. ပှၤမၤတဘၣ်ဘၣ်. တုၤလၢမီၤဆိဖးဒိၣ်နီၤ ဖးလၢဆံၣ်ဒီး အဖါတံၢ်တၢ်အူတၢ်ပီသရၣ်တဲထီၣ်ဝဲဒ်န့ၣ်နီၤ ပှၤဒူပတဝီတကဘၣ် မၤကရီဝဲလီၤဝဲ. မၤကရီဝဲဒ်လဲၣ်န့ၣ်နီၤ အဝဲသ့ၣ်န့ၣ် ကဘၣ်တ့ထီၣ်ဝဲဒဲဖိကၠီတဲဝဲ. နၤကျီသ့ၣ်ယၤကျီဝၣ် တုၤတၢ်တုၤတၢ်မုၢ်ဟါတုၤနီၤ တ့ထီၣ်မတၤကရီဒီးပှၤ မၤသးက့ၤထီၣ်ကရီဒဲဖိကၠီဧိၤန့ၣ်နၤ ပှၤကသးဃိကသးဃဲတဲဝဲ. ဘျးလီၤထၢၣ်ဘျးလီၤမီၤလီၤဆံနီၤ ဆိကမိၣ်တၢ်နီၤ ဆ့ၣ်နီၤဒိ ဒီးထံဒီးဆးနၢ်တဂၤ တဂၤတဂၤတဲဝဲ. ဖဲဒီးထံဒီးဆးနၢ်ဆၢကတီၢ်န့ၣ်တဲဝဲနီၤ လီၤဂာ်လၢယံၤန့ၣ်တဲဝဲ တၢ်ဟဲက့ၤဘျိၣ်သီၣ်တခါ တၢ်က့ၤဘျိၣ်သီၣ်ယါနၤ ဝံၣ်ဘၣ်ဝဲဒၣ်သ့ၣ်ဘျ့ဝၣ်ဘျ့နီၤ ဘၣ်ဝဲဒ်သိးလၢၢ်တဖီဟု ဆံးန့ၢ်တဖီဟုသ့ၣ်တဖၣ်န့ၣ်နၤ ပှၤလီၤဂာ်လီၤတလ့ၣ်ညါကျိၤကျိၤကျါကျါတဲဝဲ. ဟးက့ၤဝဲဘူးဒီး ဘူးဒီး ဘူးဒီး ဘူးဒီးန့ၣ်နီၤ ပှၤတဖျါဖိလီၤတဲဝဲ. ထံၣ်ဝဲဒၣ်လၢဂုၢ်တဘိနီၤ ဂုၢ်တဘိယလီၤဃီလဲၣ် မ့ၢ်အဃိသတးဃံအိၣ်ဖဲလဲၣ် ဂုၢ်တဘိအံၤ နသုထံၣ်ဧါန့ၣ် ဖဲပကုၢ်လီၤမ့ၣ်အူပူၤနီၤ မ့ၣ်အူအီၣ်တၢ်ပူၤကွဲးပူၤကွဲးန့ၣ် တၢ်တဘိန့ၣ် ဂုၢ်သီဘျီမုၢ်တဲဝဲ. ဝ့ၢ်ဂုၢ်သီဘျီဝဲထဲတၢ်က့ၤပိၤန့ၣ်တဲဝဲ. လူၤကွၢ်ဝဲန့ၣ်နၤ ကွၢ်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 နီၤ လူၤကွၢ်စိာ်ဝဲလၢ အဃိသတးဃံမ့ၢ်အခိၣ်ကအိၣ်လိာ်ဖဲလဲၣ်ဒ်န့ၣ်တဲဝဲ ကွၢ်စံၣ်က့ၤဝဲဒၣ်လၢ အဝဲသ့ၣ်အိၣ်ဝဲသ့ၣ်ခိၣ်န့ၣ် အခိၣ်ဒီန့ၣ် ဂုၢ်သီဘျီမုၢ်အဃိသတးဃံန့ၣ် တၢ်ကွၢ်လီၤဝဲသ့ၣ်န့ၣ် မဲာ်သၣ်ခံတိၢ်န့ၣ် ဒိးန့ၢ်ဃီသၣ်ဒံး အိၣ်မးဂီၤအိၣ်လ့လီၤပျံၤန့ၣ်နၤ မဲာ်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 တဲဝဲ. ကရၣ်ဒီးဃိသတးဃံန့ၣ်နၤ ဝ့ၢ်ကဲလံခါလၢ်ယံၤတဲဝဲ. တၢ်ကွၢ်လီၤဝဲသ့ၣ်နၤ တၢ်ကွၢ်ထံကွၢ်ဆးဝဲသ့ၣ်လီၤတဲဝဲ. မီၤဆိဖးဒိၣ်နီၤ ဒီးအဝဲဖုတၢ်အၢသရၣ်တၢ်အူတၢ်ပီန့ၣ်နၤ ကဲ အဝဲသီၣ်သဲန့ၣ်ဒီး ဘၣ်ကလီတၢ်စူၤတၢ်ကစၢ်နမံၤမံၤဒီးတဲတဘၣ်ဘၣ်တဲဝဲ. တဖျါလီၤတၢ်အူတၢ်ပီသရၣ်န့ၣ်ဒီး တဲထီၣ်က့ၤဝဲဒ်လဲၣ်. အဝဲဒီးမၤတဘၣ်ဘၣ်နီၤ ခီဖျိလၢပဟဲတၢ်ကရီကဒါလီၤဘှံးလီၤတီၤထီၣ်က့ၤ ပဖီတ့အီၣ်ဒီး သနာ်က့ပဃုအီၣ်ဃးအီၣ်တၢ်သ့ၣ်တဖၣ်အံၤ ဘၣ်ဝဲဒၣ်နတၢ်လီၢ်တၢ်ကျဲဒီး မ့ၢ်ဘၣ်ဝဲနတၢ်လီၢ်တၢ်ကျဲဒီးဝံသးစူၤပှၤနီၤ သနာ်က့ပျၢ်ပသရၣ်အူတၢ်ကမၣ်နီၤ ဘၣ်မနုၤအဃိလဲၣ် ပကဘၣ်လဲၤတၢ်ဘၢၣ်စၢၤယံၤမး. နာ်က့သ့ၣ်န့ၣ်နီၤ နကစၢ်ကျဲအိၣ်ဒီးနလဲၤ နကစၢ်တၢ်က့ၤအိၣ်ဒီးနက့ၤ မၤပံၤပိာ်ပှၤတဂ့ၤနီၤ ဃ့ဝံသးစူၤနၤလီၤတဲဝဲ. ပခဲမုၢ်ဆ့ၣ်ဒီးပကဘၣ်လဲၤတၢ်ဂီၤဒံး တၢ်အူတၢ်ပီသရၣ်နီၤ ဃ့ဘါအၢဃ့ဘါဝဲလဲၣ်နီၤ အဝဲတဲထီၣ်ဝဲဒ်န့ၣ်လီၤန့ၣ်တဲဝဲ. ဂုၢ်ဖးဒိၣ်တဘိန့ၣ်လီၤဂာ် ကစီၤကရၣ်ဒိၣ်ထီၣ်ခိၣ်တဲဝဲ. ကစီၤကရၣ်ဒိၣ်ထီၣ်ခိၣ်လီၤန့ၣ်နၤ မီၤဆိဖးဒိၣ်နီၤ ပကတဲမးဝဲဒၣ်ဖးလၢဆံၣ်န့ၣ် တဲထီၣ်ဝဲဒၣ်ဖုန့ၣ်ဖု ကဘၣ်ခးပိၢ်ကျိဧါသု ခးပိၢ်ကျိဒ်အံၤဒုးဘၣ်သ့ၣ်သ့ၣ်န့ၣ် ဝဲနၢ်ဟူဝဲဒီးကပျံၤဧါတဘၣ်ဘၣ်. မၤနီတမံၤဂ့ၤ မၤနီတမံၤဂ့ၤ ဖုလံၤ အိၣ်ခိးဆိဖုတဲဝံၤလံတဲဝဲ. ပှၤလီၤဂာ်တဖျါဖိနီၤ ကွၢ်ထံကွၢ်ဆးဝဲဒၣ်အဝဲသ့ၣ်တဖၣ်န့ၣ် ဘျဲဘျဲလီၤန့ၣ် ဂုၢ်ဖးဒိၣ်ဝဲနၤ လီၤဆံးလီၤဆံးလီၤဆံးတဲဝဲ. လီၤဆံးလီၤန့ၣ်နီၤ လီၤမၢ်လီၤ သနာ်က့ဒုး ဘျိၣ်အလီၢ်တသီၣ်လီၤဘၣ်နီၤ မ့ၢ်တုၤဖဲလဲၣ်တုၤဖဲလီၤဒုးတဲတဘၣ်ဘၣ်တဲဝဲ. တဝီသးပှၢ်ဒီးပှၤဒူဖိတဝီသ့ၣ်တဖၣ်န့ၣ် နပှၤလီၤဂာ်ကထုအီပီကီငါ တဲတၢ်တဘၣ်နီတဂၤလၢၤဘၣ်တဲဝဲ. တဖျါဖိမီၤဆိဖးဒိၣ်ဖးလၢဆံၣ်ဒီး ပကတဲမးနီၤ ဖါတံၢ်သရၣ်န့ၣ်နၤ ကဘၣ်ကိးကဲၤထၢၣ်ဝဲသ့ၣ်နၤ ဖျီ ဖါတံၢ် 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 ဖျီ ဒိၣ်ဖု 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 ဂုၢ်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 သီတမ့ၢ်ဧါနၤ က့ၤလံ က့ၤလံ လီၤမၢ်လံ လီၤမၢ်လံ ဘၣ်နီတမံၤဘၣ်. မ့ၢ်ဝဲတၢ်ကစူၤကစၢ်ဖဲတၢ်လီၢ်တီၤအံၤလီၤနီၤ မ့ၢ်ဝဲဒၣ်အဂ့ၤအဝါလီၤအံၤ ပဟဲအိၣ်ဖဲတၢ်လီၢ်တၢ်ကျဲဒီး ဖဲပဟဲလီၤနုာ် အဝဲသ့ၣ်တၢ်လီၢ်တၢ်ကျဲအဆၢကတီၢ်န့ၣ် ပတဃ့ဘၣ်ဒီးကစူၤကစၢ်ဘၣ်ဒီး ပာ်ဖျါထီၣ်သးဒ်လီၤ ဆိၣ်တၢ်ထုတၢ်ကြီတဂ့ၤအီၤ အဝဲအိၣ်ဒီးပၢၤသူၣ်ပၢၤသးမးနီၤ. ခဲန့ၣ်မ့ၢ်ဘၣ်တဲလၢဖုန့ၣ်နီၤ ပှၤဘၣ်မံတဂၤလၢကလဲၤလီၤ တဲဝဲနီၤ. မီၤဆိဖးဒိၣ်နီၤ အဝဲဒၣ်ဖးလၢဆံၣ်န့ၣ်ဒီး အတံၤန့ၣ်တဲဝဲဒၣ် ဘၣ်အိၣ်ခိးတၢ်မးနီၤ. အိၣ်ခိး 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 အိၣ်ခိးနၤ ပှၤဘူးထီၣ်လၢ ဖီဖီမုၢ်မုၢ်ဝါတနၣ်ရံၣ်လီၤဒီး ကိးဂဲၤထၢၣ်က့ၤဝဲဒၣ်တဝီသးပှၢ်ဒီးပှၤခံဂၤန့ၣ် ကိးဂဲၤထၢၣ်က့ၤဝဲတဝီသးပှၢ်ဒီးပှၤခံဂၤန့ၣ် မတၤဝံၤလီၤန့ၣ်နီၤ အဝဲသ့ၣ်န့ၣ် က့ၤတီၢ်ဒီးမံဝဲန့ၣ်လီၤနီၤ. တုၤလၢမံဒီးနီၣ်ထီၣ်က့ၤသးမုၢ်ဝါလီၤန့ၣ် တဲဝဲဒၣ်ဖျီလီၤ. ဖျီ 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 ဖျီလီၤနၤ ပှၤ လီၤဝဲတဝးကျဲကဘၣ်လဲၤကဒါဒုးဘၣ်ဒီးဒုး တဘူးတယံၤတဘၣ်တဲဝဲ. ကွၢ်ကၠိဝဲန့ၣ် တဲဝဲနီၤ အိၣ်ဒီးထံကျိဖးဒိၣ်တဘိဒီး ဖျါဒုးဖးယံၤညါတဲဝဲ, သးဆိကမိၣ်ဒုးကဘၣ်လဲၤခီဝဲထံကျိဖးဒိၣ်တဘိလၢအကဝၢ်ခီလီၤန့ၣ်, တၢ်ဝံတၢ်ကလၤဒီးအသရၣ်န့ၣ်နီၤ တၢ်လီၢ်တၢ်ကျဲတီၤန့ၣ်ကဘၣ်အိၣ်ဝဲလီၤ. အသရၣ်န့ၣ် အနီၢ်ကီၢ်န့ၣ်နီၤ ဂဲၤဝဲနသုတဝီအံၤ တုၤလၢအီၣ်ဝဲပှၤကလၤသ့ၣ်တဖၣ်မ့ၢ်လၢာ်လီၤန့ၣ်, တၢ်န့ၣ်ကလဲၤထီၣ်ဝဲဒၣ်လၢပတဝီလီၤ. တဲဝဲတဝီသးပှၢ်န့ၣ် ဒိၣ်ဖုတဲဝဲ, အဝဲဂ့ၤလၢပသ့ၣ်ညါဆိ ပသ့ၣ်ညါချ့, ပကွၢ်ကျဲၤဆိအဝဲသ့ၣ်အံၤ, သနာ်က့န့ၣ် အိၣ်ဝဲတၢ်လီၢ်ယံၤမး, ဟးဃုလူၤအီၣ်ဝဲ ဟးဃုလူၤနၢဝဲပှၤကညီ အိၣ်ဒီးအဒူအတဝီသ့ၣ်တဖၣ်အံၤလီၤ. တၢ်သ့ၣ်တဖၣ်အံၤ မၤတဘၣ်ဘၣ်နၤ တဝီသးပှၢ်န့ၣ် နနာ်အီၣ်ဝဲ သရၣ်န့ၣ်ဒီးယဲလီၤတဲဝဲ တ့လီၤသးဘၣ်နၢ်ဘၣ်နၢ်နီၤ ဖီအီၣ်တံၢ်အီၣ်မတၤဝံၤနီၤ အီၣ်မ့ၤအီထံဒီးဖျီဒီးလီၤတဲဝဲ, လဲၤသးတုၤလၢမုၢ်ဟါတုၤလီၤန့ၣ် ခီလီၤဝဲတုၤဖဲထံကျိတဘိဒီးအနံၤန့ၣ်လီၤတဲဝဲ, ခီလီၤဖဲထံကျိဘိန့ၣ်အနံၤလီၤန့ၣ်နီၤ, မ့ၢ်ဘၣ်တဲလၢအဖုၣ်န့ၣ်နၤ ဒ်လဲၣ်ခီလဲၣ်တဲတဘၣ်ဘၣ်တဲဝဲဒၣ် ဖါတံၢ်တဂၤဘၣ်ဒီးကဖီမ့ၤဖီထံနီၤ တဝီသးပှၢ်ပှၤတဲဝဲ, လဲၤဒီထံဒီးနၤ တၢ်သီၣ်မးဒ်သိး ပကတဲမးနီၤ တၢ်ကျးတၢ်လၢ ထံဖံးခိၣ်တဲဝဲ, တၢ်ကျးတၢ်လၢထံဖံးခိၣ်လီၤန့ၣ်နၤ တဖျါဖိလီၤနၤဧၢ မိၤဆိဖးဒိၣ်နီၤ, အဝဲဒၣ်တဝီသးပှၢ်န့ၣ်နၤ ထံၣ်ဆိဝဲတဲဝဲ, ဝ့ၢ်ဖါတံၢ်ဧၢ နကွၢ်ဒ်အံၤ တမၣ်တဘိတဆံးဝဲ ကျးဝဲတဝီသးပှၢ်ပျဲၢ်လံတဲဝဲ, ပှၤတကၠိဘိနၤဧၢ တဝီသးပှၢ်ပျဲၢ်တဂၤန့ၣ် ကိးပသူနၤဧၢ, တမၣ်ဝဲန့ၣ် တဝံလီၤဖဲထံကျိပူၤန့ၣ်, မိၤဆိဖးဒိၣ်ပကတဲမးနီၤ ဖးလၢဆံၣ်န့ၣ် ထုးထီၣ်ကျိန့ၣ် ခးထီၣ်ဝဲခံန့ၣ် ပာ်အိၣ်ထီၣ်န့ၣ် တဘၣ်ဝဲနၤတဲဝဲ, ပှ့ၤတဖျါဖိနၤ တဝီသးပှၢ်န့ၣ်နၤဧၢ သူၣ်ဘၣ်ဒိသးဘၣ်ဒိနၤ တမၣ်ဖးဒိၣ်ဒီဘိညါဒုး ကခီဃီၤထံကျိတဘိဒုး မ့ၢ်ခီဃီၤဘူးဒံးနၤ တဝီသးအဝဲဒၣ် ဖးဒိၣ်ဟုတဲဝဲ ပှၤမၤတဘၣ်ဘၣ် အဝဲဒုးပှၤဖိပှၤဒံၣ်ပှၤဖိသံလံ မၤကယၤလဲၣ် တဲတဘၣ်ဘၣ်, အိၣ်တ့ၢ်က့ၤလၢလီၢ်ခံနီၤ ပှၤဖိပှၤမါအိၣ်ဒံး တဲထီၣ်က့ၤဝဲတၢ်အူတၢ်ပီသရၣ်ဒီးမိၤဆိ, ပကတဲမးနီၤ အဝဲဒၣ်ဖးလၢဆံၣ်န့ၣ်နၤ, အၢဒီးတမၣ်ဒီးတမၣ်ဒီးအိၣ်ညီလၢအံၤဒီး တဲထီၣ်ကျးဝဲညီထံယၤတဘၣ်လဲၣ်နၤ အဝဲဘၣ်ကြီ တမၣ်ဝံတမၣ်နါနီၤ တမၣ်ခိးအီၣ်တၢ်လၢကျဲယၤဒီးတဲတဘၣ်ဘၣ်နၤ, တၢ်အူတၢ်ပီသရၣ်တဲဘၣ်ကဲ အဝဲသဲတဂ့ၤနီၤ, အဝဲဒုးကဘၣ်လူၤက့ၤဝဲတမၣ်တဘိလီၤနီၤ, မ့ၢ်ပှၤတဂၤဒုး သးဆိကမိၣ်ဒီးလူၤက့ၤအသးသမူဒီးတချုးလၢၤဘၣ်, ကဲ နသုသုးဒၢသးဆၢဝဲတၢ်ကတီၢ်ထံးတစဲးဖိတဲဝဲ ကဲ ဖိဒိၣ် မ့ၢ်နၤဒုးနကဲဝဲဒၣ်ကျိကစၢ်ဒ်န့ၣ်, တံၤလီၤပာ်နကျိန့ၣ်တဲဝဲ, တံၤလီၤကျိတံၤလီၤဝၣ်လီၤဒီး အိၣ်ဝဲဖဲတံၤကပၤန့ၣ်ဃဲနီၤ, ပှၤအတံၤန့ၣ်ဒၣ် တၢ်သ့တၢ်ဘၣ်အိၣ်ဒီးယ့တဲဝဲ, ပှၤထုးထီၣ်ဝဲဒီး တၢ်ဂီၤဖိတဒုတဲဝဲ, တၢ်ဂီၤဖိတဒုန့ၣ်နီၤ မ့ၢ်ဝဲဒၣ်တရ့တဲဝဲ, တမ့ၢ်တမၣ်ဝဲတရ့မးနီၤ တၢ်လၢတရ့သ့ၣ်တဖၣ်န့ၣ်နၤ မ့ၢ်လီၤထံကျါအၢန့ၣ်တမၣ်န့ၣ်တၢ်တဲဝဲ, ထုးထီၣ်ဝဲဒီးနၤ ဒွဲထီၣ်ဝဲဒီး ပနဲကိၢ်ဃီနီၤ လၢခံလၢပျၢၤသ့ၣ်တဖၣ်န့ၣ်တဲဝဲ တဖျါဖိနၤနီၤ ပှၤထူးကဖၣ်သၣ်ကမဲာ်ထီၣ်လံနၤဧၢ ရိထီၣ်တၢ်အူတၢ်ပီမး, ရိ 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 ရိတၢ်အူတၢ်ပီတဖျါဖိလီၤ ကွံာ်လီၤဝဲတရ့ဖိန့ၣ်နၤ, တဖျါဖိနၤဧၢတဲဝဲ ဖဲထံကျါန့ၣ် ကဲထီၣ်ဝဲတရ့ဖးဒိၣ်တဘိတဲဝဲ, ထဲသိးတမၣ်လီၤယ့လီၤတဲဝဲ ယိၤလီၤထံကျါန့ၣ် ပျးအိၣ်နၤ ပှၤတဖျါဖိယ့တမီၢ်တဲဝဲ, ပှၤလီၤဂာ်လၢထံကျိဖးဒိၣ်ဖိန့ၣ် ခၢၣ်သးန့ၣ်နၤ လီၤဂာ်ထံဝီၤဝ့ၤအိၣ်ထီၣ်တဲဝဲ, လီၤဂာ်ထံဝီၤဝ့ၤအိၣ်ထီၣ်ဒုးနၤ တၢ်အူတၢ်ပီသရၣ်န့ၣ်နၤ ဝၤကံၣ်လီၤရိလီၤတဲဝဲ, ပှၤမိၤဆိဖးဒိၣ်ပကတဲနီၤ ဖးလၢဆံၣ်န့ၣ် ကွၢ်က့ၤဝဲဖုတၢ်အူတၢ်ပီတဂၤန့ၣ်, မ့ၢ်ကဘၣ်ခး မ့ၢ်တခး ဒီးသးဖါတံၢ်ဂၤတတဲသးတၢ်ဒီမံၤလဲၣ်နၤ, ဘၣ်ဒီးမ့ၢ်ဖျါမးခးသုနၤ, တၢ်အံၤဒီးမ့ၢ်ဘၣ်ခးဒီးမ့ၢ်ကဘၣ်တရ့ဧါ မ့ၢ်ကဘၣ်တမၣ်နီၤ ပှၤတထံၣ်မၤသးယီၤဒ်န့ၣ်နၤ ကွၢ်လၢဖၢလာ်တဖျါလီၤယ့လီၤတဲဝဲ, ပှၤထံဝီၤဝ့ၤထံဒုးထီၣ်က့ၤယၤန့ၣ် ဝဲဒၣ်ဖဲထံဖၢလာ်န့ၣ်, ဒုးသ့ၣ်ဒုးဖဲပကတဲမးနီၤ တၢ်လီၢ်တကိးဝဲန့ၣ်လီၤတဲဝဲ, တဖျါဖိနၤ တၢ်သွံၣ်ဖျိးထီၣ်လံတဲဝဲ, တၢ်သွံၣ်ဖျိးထီၣ်ဝဲကယီကယီကယီလီၤန့ၣ် သွံၣ်ဂီၤပာ်နၤတဲဝဲ, တဖျါဖိနၤ တၢ်အူတၢ်ပီသရၣ်ကၠီထီၣ်ဝဲမဲာ်ဃဲနီၤ, တမၣ်လၢ တမၣ်ဝဲလၢနီၤ လၢတရ့အပျၢ်လီၤဝဲဘိန့ၣ်တဲဝဲ, တၢ်က့ၤလီၤတဲာ်နၤဖဲအခီၣ်ထံးန့ၣ် ပာ်တဲဝဲတဘၣ်နီတမံၤဘၣ်, ကွၢ်ထံကွၢ်ဆးဝဲမိၢ်မိၢ်နီၢ်နီၢ်န့ၣ်နၤ, သးတရ့ဘိဒုးတဘၣ်နီတမံၤဘၣ်, ဆူလီၤဖဲထၢၣ်ပူၤဃဲနီၤ, အဝဲမၤတဘၣ်ဘၣ်နီၤ တလိၣ်ခးလီၤဘၣ်ဖိဒိၣ်, ကဲနသုကျီန့ၢ်သ့ၣ်ဃံလၢထီထီတဘိတဲဝဲ ပှၤတဝီသးပှၢ်နီၤ အိၣ်တ့ၢ်ဝဲဒၣ်ပှၤခံဂၤန့ၣ် လူၤကျီန့ၢ်ဝဲသ့ၣ်ဃံထီထီတဘိတဲဝဲ, ခဲလီၤန့ၣ်နၤ ဒီးမၤက့ၤယီလီၤဒိၣ်ဖု သ့ၣ်ဃံကျီဝံၤလံနၤ အိၣ်ခိးတဲဝဲ, အိၣ်ခိးအိၣ်ခိးတဖျါဖိနၤ တမၣ်ဝဲန့ၣ်ထီၣ်ဖီလံနၤ လီၢ်အီထီသးနါပှၢ်ဖျါဝါဟးတဲဝဲ, တဖျါဖိလၢပကတဲမးနီၤ ပှၤကၠူၣ်တကုာ်ဒုးမ့ၢ်အိၣ်ဖဲလဲၣ်အိၣ်ဖဲလီၤဒုးတဲတဘၣ်လီၤဘၣ်တဲဝဲ, ကဲကဲကဲ မုၢ်ဂၤကလဲၤလီၤတွံလဲၣ်နၤ, ကဲဖိဒိၣ်နလဲၤလီၤထံၣ်နၤ, သးကလဲၤလီၤတဲဝဲ မ့ၢ်အိၣ်ကျီဘိဘိဒီးဖါတံၢ် အိၣ်လီၤဘၣ်, ပှၤတဖျါဖိနၤ မိၤဆိဖးဒိၣ်ဖးလၢဆံၣ်န့ၣ်နီၤ ခဲန့ၣ်နၤ ပာ်လီၤဝဲကျိ အထၢၣ်မီၤဖိနီၤ ဘျုးလီၤဝဲဆ့ကၤ ခးချ့ထီၣ်ထဲကူဘၣ်လီၤန့ၣ် ကၠီထီၣ်ဝဲဒၣ်အပျံၤန့ၣ် လဲၤလီၤဖဲထံကျိန့ၣ်တဲဝဲ လဲၤလီၤတုၤဖဲထံကျိဘျီန့ၣ်နီၤ ကၢတံၢ်ဝဲတမၣ်ဖးဒိၣ်တဘိန့ၣ်ဝဲ, ကၢတံၢ် ကၢတံၢ် ကၢတံၢ်နၤ ကၢတံၢ်ဝဲတမၣ်ဖးဒိၣ်တဘိန့ၣ် ဃဲးဃဲးလီၤနၤ, ကဲ တဝံၤဒီးန့ၣ်လံတဲဝဲ, ပှၤလွံၢ်ဂၤန့ၣ် ဘၣ်တတွံၢ်ပၢပၢ တၢ်တမၣ်ဖးဒိၣ်ဒီတဘိညါနၤ, တဝံၤ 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 တဝံၤဒီးတုၤဖဲခိသူခိၣ်န့ၣ် ကဲ အဝဲအံၤ ဖှဲးသဲဖးဟုဝဲဒံးဖိဒိၣ်တဲဝဲ, ပှၤမိၤဆိဖးဒိၣ်ဖးလၢဆံန့ၣ် ပှၤဂံၢ်ဂ့ၤဘါဂ့ၤန့ၣ် ထုးထီၣ်ဒီလီၤယံလီၤဝဲ ထုးထီၣ်ဒီလီၤနီၤ ခွဲးဝဲတမၣ်အိၣ်တကဖၢန့ၣ် ရဲ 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 ရဲလီၤနၤ, ကွၢ်ဝဲန့ၣ် တဲပှၤကညီတဂၤခိၣ်တကိးန့ၣ် အိၣ်ဒၣ်လၢတမၣ်ကိာ်ပူၤန့ၣ်တဲဝဲ, သနာ်က့မ့မ့ၢ်လၢခံတကိးဒ်မ့ၢ်လဲၤဖဲလဲၣ်က့ၤဖဲလဲၣ်ဒုးတဲတဘၣ်ဘၣ်, ပှၤတမၣ်ဖိန့ၣ် အမဲာ်ဒိၣ်နီၤ ဒီးကိာ်ပူၤလဲၢ်လီၤဒီးကကျါဝဲ ကအ့ၣ်တဲာ်ဝဲဖဲယီၢ်ဒ့န့ၣ်ဘၣ်နီၤ ကပိၢ်ရ့ၣ်သးနီၤ, ဒ်သိးအူတရံးတၢ်ထံကျါဒ်န့ၣ်ဧါနီၤ တၢ်တမၣ်မ့ၢ်အီၣ်လၢထံဖီလာ်အူတရံးတၢ်နီၤ တၢ်သ့ၣ်တဖၣ်န့ၣ် ခဲန့ၣ်ဘျီန့ၣ်နၤ မၤတဘၣ်ဘၣ် တဝီသးပှၢ်နီၤ အိၣ်တ့ၢ်ဝဲဒၣ်ပှၤတဂၤန့ၣ် ဆီၣ်လီၤခၣ်ဒီးမိၢ်တၢ်န့ၣ်နီၤ ပာ်လီၤသးလၢ ကစဲးလဲၤတၢ်ဒုးဘၣ်ကကဲထီၣ်ဒံးဧါ တဲဝဲတဘူၣ်ဘၣ်, ကက့ၤလီၢ်ခံဒီး က့ၤဒီးတဘူၣ်ဒီးယဲၢ်ဘၣ်, ဘၣ်မနုၤအဃိလဲၣ် ပျံၤဘၣ်ဝဲတၢ်လၢသံၣ်ဘိပှၢ်ပူၤနီၤ, သနာ်က့ပဟဲဒၣ်ဂ့ၤလၢပှၤကညီလၢအသံသ့ပာ်ဒီးယဲၢ်လီၤ. ပှၤကညီလၢအသံသ့မ့ၢ်တပာ်အီၤဒုး တၢ်ကကဲထီၣ်ဒီးပှၤဒိၣ်ဒိၣ်မုၢ်မုၢ်လီၤ. မၤတဘၣ်ဘၣ် တဝီသးပှၢ် အဝဲဒီး တမၣ်ဖိဒီး တဝံလီၤက့ၤဖဲထံကျိဝံၤတဲဝဲ, ပှၤတဝံလီၤက့ၤဖဲထံကျိဘျီဒီး ပကတဲမးနီၤ မ့ၢ်အဝဲသ့ၣ် တကိးကၠိၣ်အခိၣ်တကုာ်လီၤဒီး ခူၣ်ဘံၣ်ခူၣ်ဘၢလီၤဝဲထူကဖၣ်သၣ်ကမဲမူနီၢ်နီၢ်လီၤ. ခဲန့ၣ် ဖီအီၣ်တံၤအီၣ်တၢ်အီၣ်မ့ၤအီထံလီၤန့ၣ်နီၤ တံၤထီၣ်ထိလံတဲဝဲ, နၤကျီဝၣ်ယၤကျီဝၣ်နီၤ တမူတကိးတ့ၢ်က့ၤလွံၢ်ဂၤလီၤတဲဝဲ တံၤထီၣ်ထိန့ၣ် န့ၢ်ထိတဘ့ၣ်ဒီးယဲနီၤ ပှၤမၤသးမုာ်တဘၣ်လီၤကယီယီလံ တၢ်ဒီဒီနံၤလီၤယဲလီၤ. တဝံလီၤဝဲထိလီၤန့ၣ် ဒၢးထီၣ်ဝဲထိန့ၣ်လီၤနီၤ ဒၢးထီၣ်ဝဲထိလီၤ လီၤဝဲထိလီၤတဲဝဲ, လီၤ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 တုၤလၢထံကျိဝၢ်ခီလီၤန့ၣ်နီၤ ကၢတံၢ်ဝဲထိဘ့ၣ်န့ၣ်ဃဲတဲဝဲ, ကၢတံၢ်ဝဲထိမူးမူးနီၢ်နီၢ်လီၤန့ၣ်နီၤ ထိလီၤခိၣ်လီၤန့ၣ် တဲဝဲဒၣ် ထီၣ်ဝဲဒၣ်လၢတၢ်လီၢ်နီၤ အိၣ်လၢတၢ်ဝံတၢ်ကလၤကံၣ်ကၠီၤဒီတဘ့ၣ်န့ၣ် တၢ်လီၢ်တၢ်ကျဲန့ၣ်လီၤ. ဖျီလီၤတဲဝဲ, ဖျီ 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 ဖျီနၤ ပှၤတဖျါဖိနီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ကွၢ်ကၠိဃီၤဝဲဖျါလံနၤ, အဝဲဒုးမုၢ်ဒုးဘၣ်န့ၢ်ပှၤလံ, ကွၢ်ကၠိဃီၤဖျါလံန့ၣ်, နကွၢ်ကွၢ်နီၤ ကစၢၢ်ကၠူကၠူဒ်သိး ပှၤပိာ်မုၣ်မံနီၤအဟၢဖၢမၤသးဒ်သိးပှၤဒၢန့ၣ်ဒၣ်, နသုကွၢ်ကွၢ်ထံထံ, နသုကွၢ်ကလီၤဂာ်ယၤကဧါတဲဝဲ. ခဲန့ၣ်လီၤနၤ မိၤဆိဖးဒိၣ်ပကတဲမးနီၤ အဝဲဒၣ်ဖးလၢာ်ဆံၣ်ဒီးတဝီသးပှၢ်ဒီးပှၤန့ၣ် ကွၢ်ဝဲမူးမူးနီၢ်နီၢ်န့ၣ်နၤ, အပှၤကဲဃဲၤနီၤယ့ဒိၣ်ဖုနဒၣ်အံၤ ဒီးယလီၤခိၣ်လီၤ ဒီးကစၢၢ်လၢာ်ဒီးလီၤဂာ်ဒ်သိးပှၤမိၢ်ဒၢမံနီၤနီၤ, မံတခၢၣ်အစုတဲဝဲဒၣ်ဒီး ဖီၣ်လီၤဒီးဟၢဖၢန့ၣ်နၤ လီၤဂာ်ဟၢဖၢဖးဒိၣ်တဲဝဲ, လီၤဂာ်ဒ်သိးကစၢၢ်ဒီဖျၢၣ်လီၤမးနီၤ အဖျါဒ်န့ၣ်တဲဝဲ. တၢ်ကလၤ တၢ်ဝံတၢ်ကလၤဒီးသရၣ်နီၤ, လၢအဒုးကျီသးဒီးသးဖိဒိၣ်ခွါနီၤ တၢ်ဝံတၢ်ကလၤကံၣ်ကၠီၤဝဲဒီတဘ့ၣ်န့ၣ် အိၣ်ဝဲတၢ်လီၢ်တၢ်ကျဲဖဲန့ၣ်လီၤ ဒိၣ်ဖု. အဝဲန့ၣ် ပကဘၣ်လူၤလၢလၢချုးလီၤ. ပလူၤမ့ၢ်ချုးန့ၣ်နီၤ ဒီတဘ့ၣ်န့ၣ် တၢ်ပိဝဲလၢထံလၢကီၢ်ညါ လုၢ်ဒိၣ်ပှ့ၤဒိၣ်ရၤမးတဲဝဲ. တဲထီၣ်ဝဲဒ်န့ၣ်လီၤန့ၣ်နီၤ အဝဲသ့ၣ်တမၤတဘၣ်ဘၣ်နီၤ မံဝဲကိးလၢဒ်တဘူၣ်လၢၤဘၣ်တဲဝဲ. ခဲန့ၣ်ဘျီန့ၣ်နီၤ တံၤထီၣ်ဝဲဒဲဖိကၠီၣ်မတၤနီၤ တအီၣ်ဘၣ်မ့ၤအီၣ်ထံလၢၤဘၣ်တဲဝဲ. ထီၣ်အိၣ်ဘှံးအိၣ်သါက့ၤဝဲဒၣ်လၢသ့ၣ်ခံန့ၣ်နီၤ တဲဒၣ်တမုာ်နီတဂၤဘၣ်နီၤ လီၤဘှံးလီၤတီၤလီၤယ့ၣ်တဲဝဲ. ခဲန့ၣ်ဘျီန့ၣ် အိၣ်ခိးအိၣ်ခိးတုၤလၢမုၢ်ဟါတုၤလီၤန့ၣ်နီၤ ပှၤမ့ၢ်ဘၣ်တဲလၢဖုၣ်ဒီး တၢ်န့ၣ်လဲၤပူၤကွံာ်သးနနၤ တုၤလၢမုၢ်ဆ့ၣ်ဝါလီၤန့ၣ် ဖျိးလံနၤတဲဝဲ. ဖျိး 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 ဖျိးနၤ ပှၤ မုၢ်ဒုးတထီၣ် မုၢ်ဒုးထူၣ်ဒံးဘၣ် လီၤဘဲအီၣ်မ့ၤလီၤတဲဝဲ. လီၤဘဲအီၣ်မ့ၤနၤ အီၣ်မ့ၤအီထံမတၤဝံၤနီၤ ခဲန့ၣ်ဖီတံၤအီၣ်မ့ၤဘၣ်တဲလၢဖုၣ်န့ၣ်မးနီၤ ခဲန့ၣ်စဲးဖျိးဝဲတကုာ်လီၤန့ၣ်နီၤ အိၣ်ဒီးတဝီလၢာ်တဲဝဲ. ဒီးကလီၤဃီလီၤ တၢ်လီၢ်တၢ်ကျဲတီၤဒီး အိၣ်လၢကစၢၢ်ခိၣ်ခါဒီး ကွၢ်ကၠိလီၤဒီး တဝီတအိၣ်နီတဖျၢၣ်ဒီး အိၣ်လၢတဝီ ကွၢ်ဒုးနကွၢ် ဖျါမးဒ်သိးပှၤစံးလီၢ် ပှၤစံးလီၢ်ဝဲလဲၣ်. ပှၤမၤအီၣ်ဃုာ်တဘ့ၣ်တဘ့ၣ်တဲဝဲဒၣ်, ဃုာ်သ့ၣ်တဖၣ်န့ၣ် အိၣ်ဝးတရံးဝဲ အိၣ်ဒီးပှၤတဝီတဖျၢၣ်တဲဝဲ. ထံၣ်ယၤတဘၣ်လဲၣ်နၤ, ကွၢ်ကၠိဝဲလၢပကတဲမးနီၤ တဝီန့ၣ် ပှၤဒူဖိတဝီဖိနီၤ လ့ၣ်လိၤလ့ၣ်ထီၣ်တဲဝဲ. ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ လီၤဂာ်ဒ်သိးပကတဲမးဟးလိာ်ကွဲ, ဘၣ်နီၢ်နီၢ်လၢဖီတံၤအီၣ်တၢ်ဒီးအိၣ် ဘၣ်နီၢ်နီၢ်အိၣ်လၢသံၣ်အိၣ်လၢဃုာ်ဒီးဟးက့ၤဒီးအိၣ်တဲဝဲ. အတၢ်ဖျါဘၣ်ဝဲဒၣ်အဝဲသ့ၣ်ဒ်န့ၣ်တဲဝဲ. တၢ်အံၤကဘၣ်တိၢ်နီၣ်လီၤလၢတဝီဖျၢၣ်ဒီးနၤ ထံၣ်ယၤတဘၣ်လီၤန့ၣ်. ကဲ မၤတဘၣ်ဝဲ မုၢ်အိၣ်လါအိၣ်လီၤဒီး ကွၢ်ဒီးတဝီဖျၢၣ်ဒီး လီၤဂာ်ပဒူပှၤတဝီအိၣ်တၢ်အိၣ်ဆိး လီၤဂာ်လိာ်သးလီၤမုၢ်. ကဲ ပကထိနီၣ်ညီခိၣ်ဖဲတဝီဖျၢၣ်ဒ်နၤ တဲသိးဘၣ်နၢ်ဘၣ်နၢ်ဖျိးတဲဝဲ. ဖျိး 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 ဖျိးနၤ ပှၤလဲၤတုၤဖဲတဝီကတီၢ်ထံးလီၤန့ၣ်နၤ ပှၤဒူဖိတဝီဒီးထံၣ်ထီၣ်ဝဲသ့ၣ်န့ၣ်နၤ. ဒုးဖျီသုတၢ်အံၤဒီး တထံၣ်ပှၤတမှံၤတပျီၤဟဲတုၤကြီပဒူၣ်ပတဝီလဲၣ်နၤ, ကွၢ်ကၠိတၢ်လၢဟံၣ်ပူၤတဂၤတဂၤတဲကၠိလီၤတၢ်ဒ်န့ၣ်လီၤတဲဝဲ. တဖျါဖိဒီးနၤ ပှၤတၢ်အူတၢ်ပီသရၣ်နီၤ, မိၤဆိဖးဒိၣ်ပကတဲမးနီၤ ဖးလၢၢ်ဆံၣ်အတံၤန့ၣ် သံကွၢ်သံဒိးထီၣ်ဝဲ. ကဲ မ့မ့ၢ်ဒ်န့ၣ်တမ့ၢ်ဘၣ်နၤ ဖိဒိၣ်မုၣ်ဖိဒိၣ်ခွါ, နသုတဝီသးပှၢ်ဟံၣ်အိၣ်ဖဲလဲၣ်တဲဝဲ. ပတဝီသးပှၢ်ဟံၣ်န့ၣ် နလဲၤလိၤလိၤတကုာ်တုၤနီၤ အဝဲဒၣ်ဖါတံၢ်တဲဝဲ. တၢ်ဘျုးလီၤတဲဝဲ. လဲၤကၢ်စီ လဲၤကၢ်စီ လဲၤကၢ်စီဝဲလီၤန့ၣ်နီၤ ပှၤတိၢ်နီၣ်ဝဲဒၣ်ဒီးတဝီသးပှၢ်ဟံၣ်န့ၣ်တဲဝဲ. တိၢ်နီၣ်ဝဲဒီးတဝီသးပှၢ်ဟံၣ်န့ၣ်နီၤ ပှၤတဝီသးပှၢ်န့ၣ် လီၤဂာ်ဒ်သိး ဆ့ၣ်နီၤဆိကမိၣ်တၢ်နီၤ, လီၤဂာ်ဒ်သိးပကတဲမး သူၣ်ဘၣ်ဖှီၣ်သးဘၣ်ဖှီၣ်တကျိၤလီၤယ့ၣ်တဲဝဲ. ခဲန့ၣ်ဒီး ပှၤသံကွၢ်သံဒိးဝဲန့ၣ်နၤ, တမ့ၢ်ဘၣ်ဒိၣ်ဖု, တၢ်လၢ တၢ်တဖျၢၣ်အံၤမ့ၢ်ဒၣ်တဝီသးပှၢ်ဟံၣ်ဧါဒီး, တဝီသးပှၢ်ဟံၣ် တဝီသးပှၢ်မ့ၢ်ဒၣ်ယၤလီၤနၤ. ပှၤဒိၣ်ဖုလ့ၣ်ဒီးဟဲဒၣ်အံၤ ပှၤပၢၢ်စၢၤဖးညါ, ဆိကမိၣ်သးလၢတဝီတအိၣ်နီတဖျၢၣ်ဘၣ်နၤ, တဝီအိၣ်တဖျၢၣ်ဒီးယ့ၣ်နၤအံၤ, တဝီအိၣ်မ့ၢ်ပအိၣ်ဒၣ်ဒုး, နံၣ်လါဒုးဖးယံာ်လံ ဒိၣ်ဖု, အဝဲတယံာ်တမီၢ်ဒီး တၢ်ကဲထီၣ်သးဒီး ပပှၤဒူဖိတဝီအိၣ်တမံၤ ပပှၤဒူဖိတဝီသ့ၣ်တဖၣ်တမံၤယ့ၣ်နီၤ ပူၤကွံာ်လၢညါပှၤတမှံၤတပျီၤဟဲန့ၣ်န့ၣ်နီၤ တူၢ်လိာ်ခီဆၢဝဲ, ဆၢဂ့ၤဆၢဝါမိၢ်မိၢ်နီၢ်နီၢ်လီၤ. တဘျီညါအိၣ်လၢဟံၣ်ပူၤကွၢ်လီၤစုတၢ်တဂၤ တဂၤတဂၤနီၤ, ပတဝီတၢ်ကဲထီၣ်သးတခါပှၤ, တၢ်အံၤဒုး မၤက့ၤဒ်လဲၣ်မးတဲတဘၣ်ဘၣ်နၤ, ပှၢ်တဖျါဖိနၤ မိၤဆိဖးဒိၣ်ဖးလၢဆံၣ်န့ၣ် ခွဲးတံၢ်ဝဲတံၢ်န့ၣ်နၤ, ကဲတံၢ်တမ့ၢ်ဘၣ်, နခွဲးတံၢ်ကွၢ်တဝီသးပှၢ်တဂၤဒ် ဆိကမိၣ်တၢ်တဲဒီးပှၤတကွၢ်ပမဲာ်ယဲၢ်ဘၣ်နီၤ လီၤဂာ်မဲာ်တမုာ်နါတမုာ်ဘၣ်နၤ, နသံကွၢ်သံဒိးဝဲဒ်ယၤ တဝီအံၤမ့ၢ်တၢ်ကဲထီၣ်သးဒ်လဲၣ်. ပှၢ်တဖျါဖိတဝီသးပှၢ်နီၤ, န့ၣ်ကွၢ်ဃီၤဝဲဒၣ်ပကတဲမး, အဝဲဒၣ်ဖးလၢၢ်, မိၤဆိဖးလၢၢ်ဆံၣ်န့ၣ်မ့ၢ်နီၤ, ဒီးအဖုဒီးအဖါတံၢ်န့ၣ်ဝဲ, သးကွၢ်နသုနသုအဲၣ်ဒိးသ့ၣ်ညါယံာ်တမ့ၢ်ယၤဒိၣ်ဖု, ခဲန့ၣ်ဖးလၢၢ်ဆံၣ်အတံၢ်နီၤ တၢ်အူတၢ်ပီသရၣ်န့ၣ်တဲထီၣ်ဝဲ အဲၣ်ဒိးသ့ၣ်ညါမုာ်တဲဝဲ မ့ၢ်အဲၣ်ဒိးသ့ၣ်ညါန့ၣ်ဒီး ကတဲပျးသုတၢ်ဂ့ၢ်တၢ်ကျိၤအံၤ လဲၤသးဒ်အံၤတဲဝဲ, သနာ်က့န့ၣ်နီၤ သၢနံၣ်တဂၤ သၢနံၣ်တဂၤနီၤ, မ့တမ့ၢ်န့ၣ် မုၣ်ကနီၤ, မ့တမ့ၢ်န့ၣ် ဖိသၣ်ခွါနီၤ နကွၢ်ဝဲဒ်နီၤ, ဖဲပတဝီနလဲၤလိၤလိၤန့ၣ် ကအိၣ်ဒီးပှၢ်ဖိတဘ့ၣ်နီၤ, ထီၣ်ဖဲပှၢ်ဖိတဘ့ၣ်န့ၣ် ကတီၢ်ထံးန့ၣ် နကဘၣ်ထီၣ်ဝဲကစၢၢ်, နမ့ၢ်အိၣ်ကၠိလၢအယံၤန့ၣ် နကွၢ်လီၤဂာ်ဒ်သိးပှၤမိၢ်ဒၢတမ့ၢ်ယၤတဲဝဲ, လီၤဂာ်ဒ်သိးပှၤမိၢ်ဒၢနၤဒိၣ်ဖုတဲဝဲ, ဖဲပှၤမိၢ်ဒၢပကတဲမးနီၤ, ပကတဲမးအိၣ်ဒီးဝဲမံနီၤဖျါသိးဒၢအခီၣ်ထံးန့ၣ်နီၤ, ကဘၣ်လဲၤပာ်လီၤဝဲဒၣ်ပှၤမုၣ်ကနီၤဖဲတဂၤ, မ့တမ့ၢ်ဘၣ်န့ၣ်နီၤ ပှၤဖိသၣ်ခွါတဂၤ, သၢနံၣ်တဂၤ, သၢနံၣ်တဂၤ, သၢနံၣ်န့ၣ်ကိးသၢနံၣ်န့ၣ်လီၤတဲဝဲ မၤက့ၤဒ်လဲၣ် တဲတဘၣ်ဝဲအံၤ ပတဝီန့ၣ်ကွၢ်ဝဲဒ်နီၤ, ဘၣ်ဃးလၢပှၤဒိၣ်ထီၣ်မုၣ်ကနီၤဖိသၣ်ခွါန့ၣ် တအိၣ်ကြီကြီလၢၤဘၣ်တဲဝဲ. ခဲန့ၣ်နၤ ဟဲလီၤလၢတဝီတဘျီတဘျီနီၤ လီၤပျံၤလီၤဖုးရၤမးနီၤ အိၣ်ဝဲဒၣ်ခံဂၤတဲဝဲ, ဒီပျဲၢ်ဒီသရၣ်လီၤခံဂၤန့ၣ်, အီၣ်န့ၣ်အီၣ်လၢပှၤမုၣ်ကနီၤဖိသၣ်ခွါလီၤ. ဘၣ်ဃးလၢဖိဒံဖိသၣ်တအီၣ်ဝဲဘၣ်. ဘၣ်ကျီတၢ်လီၢ်တီၤန့ၣ် ကစၢ်ဒိၣ်တဲတဘၣ်ဘၣ်. တဲထီၣ်ဝဲက့ၤ နသုမ့ၢ်တလဲၤဆှၢန့ၢ်ပှၤ ပတၢ်အီၣ်လၢပကစၢ်လီၢ်ကစၢ်ကျဲဘၣ်န့ၣ်, ဖဲနသုဒူတဝီဒုး ပကအီၣ်ဝဲတနံၤတဂၤ တနံၤတဂၤလီၤ. သနာ်က့တချုးလၢ ပတအီၣ်တနံၤတဂၤ တနံၤတဂၤဘၣ်န့ၣ်, ပကအီၣ်ဝဲဒ်လဲၣ်န့ၣ် ပကအီၣ်ဝဲဒၣ်သၢနံၣ်တဂၤ သၢနံၣ်တဂၤ. ကဘၣ်မ့ၢ်မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် လၢအစီဆှံလီၤ. ကဘၣ်မ့ၢ်ပှၤသ့ၣ်တဖၣ်န့ၣ် ထီၣ်ဖိနံၣ်မးနီတဘျီဘၣ်. တဲထီၣ်ဝဲဒ်န့ၣ်လီၤန့ၣ် နမၤတဘၣ်လီၤအံၤ သနာ်က့န့ၣ်နၤ, ပှၤ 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 သူၣ်ဘၣ်ဖှီၣ်သးဘၣ်ဖှီၣ်ဒိၣ်မးနၤဒိၣ်ဖုတဲဝဲ. ပှၤခဲန့ၣ် တၢ်အူတၢ်ပီသရၣ်ဒီးမိၤဆိနီၤ ဖးလၢဆံၣ်န့ၣ် ကနၣ်တၢ်ပာ်အံၤနီၤ တဲထီၣ်ဝဲကဲ အဝဲအံၤန့ၣ် အကွၢ်တအိၣ်ဘၣ်ဒိၣ်ဖု. ပဟဲဒၣ်အံၤဒုး ဒ်သိးပကမၤစၢၤဝဲန့ၣ် ပှၤဒူဖိတဝီဖိဒီးအသိးလီၤယ့ၣ်လီၤ. ခံမံၤတမံၤဒီးန့ၣ်နီၤ သးဟဲဒၣ်အံၤအရ့ဒိၣ်မးနီၤ တမ့ၢ်သးဟဲကလီဘၣ်. တမ့ၢ်သးဟးဃုသ့ၣ်ညါဝဲကစၢၢ်ကလိသံၣ်ဒိၣ်ဝၣ်ပှၢ်ပှၤဒူပှၤတဝီဘၣ်. သးဟဲဃုက့ၤသးဒီသူဒီဖိတဘ့ၣ်န့ၣ်နီၤ. ကဲ ဖိဒိၣ်နတဲပျးကွၢ်တဘျီဖိနီၤ. ခဲန့ၣ်လီၤဒီးမိၤဆိဖးဒိၣ်နီၤ ဖးလၢဆံၣ်န့ၣ် တဲပျးဝဲဘၣ်ဃးလၢလဲၤမၤစၢၤဝဲနီၤ. တဝီတဖျၢၣ်နီၤ တၢ်ကဲထီၣ်သးဒ်သိးထွံၣ်အိၣ်ဒီးကစၢ်ဒ်န့ၣ်မးနီၤ. တဲပျးဝဲတတီၤဘၣ်တတီၤတဆီဘၣ်တဆီနီၤ ပှၤတုၤလၢကတၢၢ်ကတၢၢ်လီၤနီၤ. မ့ၢ်ဘၣ်တဲလၢဖုၣ်န့ၣ် တဲဝဲဒၣ် ပှၤတဝီသးပှၢ်န့ၣ်မၤသး အမဲာ်ဖိမတၤဖိနၤ ဟဲနံၤကမှံထီၣ်ကယီယီလီၤက့ၤ. ဆိကမိၣ်လၢသးပူၤနၤ အ့ဟ့ၣ် ဘၣ်ဒီးပှၤတဒူၣ်အံၤဒုး ဟဲတၢ်လီၢ်ဖးယံၤညါ ဝဲဒုးဟဲကျဲဒီတဘိယါနၤ သနာ်က့န့ၣ် ဘၣ်ဒီးဒုး အိၣ်ညီဒီးတၢ်သ့တၢ်ဘၣ်မူနီၢ်လီၤက့ၤ တဲတဘၣ်ယိၣ်ဘၣ်နၤ. ကဲဒိၣ်ဖု မ့မ့ၢ်ဒ်န့ၣ်ဒီး တိစၢၤမၤစၢၤဝဲမ့ၢ်သ့ဒီးမၤစၢၤဝဲဒံး. အဝဲဒီးဘၣ်တၢ်သ့ၣ်တဖၣ်န့ၣ်မ့ၢ်လီၤမၢ်န့ၣ်နီၤ ပတဝီဒီးဘူၣ်သးလၢပှၤဒူဖိတဝီဖိဒီး ပကတဲမးအါထီၣ်တက့ၢ်. အံၤဒီးသၢနံၣ်ဒီးလီၤစှၤက့ၤပှၤသးစၢ်တဂၤ, သၢနံၣ်ဒီးလီၤစှၤက့ၤပှၤသးစၢ်တဂၤ, ဘၣ်ပသူၣ်ပသးတမုာ်ဒီးယ့ၢ်ဘၣ်နၤဒိၣ်ဖုတဲဝဲ. တၢ်ဂ့ၢ်ဝဲန့ၣ် တၢ်ဂ့ၢ်ဝဲန့ၣ် ဘၣ်ကိၢ်ဘၣ်ဂီၤတဂ့ၤ ဒီပုၢ်ဝဲၢ် တၢ်တနံၤန့ၣ်နီၤ တဝီသးပှၢ်န့ၣ်နၤ ကဲန့ၣ်နၤ တူၢ်လိာ်ခီဆၢဝဲနီၤ မိၤဆိဖးဒိၣ်ဖးလၢာ်ဆံၣ်ဒီး တၢ်အူတၢ်ပီ အတံၤတၢ်အူတၢ်ပီန့ၣ်မ့ၢ်နီၤ ဒီးပကတဲမးအဝဲတဝီသးပှၢ်လၢတၢ်ဟဲပိာ်ဝဲသ့ၣ်ခံနီၤနီၤ ဒီးဒိၣ်ဖုန့ၣ်ဝဲ အီၣ်မ့ၤအီထံမတၤဝံၤနီၤ ဆ့ၣ်နီၤတဲကိးဝဲဘၣ်ဃးလၢတၢ်ဂ့ၢ်တၢ်ကျိၤတၢ်ကဲထီၣ်သးလၢလီၤပျံၤလီၤဖုးသ့ၣ်တဖၣ်လီၤမ့ၢ်နီၤ တဲပျးဝဲနၤ တဆီဘၣ်တဆီတီဘၣ်တတီနီၤ တဲတကိးဒၣ်န့ၣ်လီၤတဲဝဲ ပှဲၤနၣ်ရံၣ်ပှဲၤနၣ်ဖီလဲၣ်တဲတဘၣ်ဘၣ် တဲဝဲနီၤ ကဲန့ၣ်မံကမၣ်လီၤတဲဝဲ မံကမၣ်လီၤဘျီန့ၣ် တဲဝဲနီၤ ပှၤဒူဖိတဝီဘၣ်နီၤနီၤဒီးမၤဃုာ်ဖဲ ဘူးဒီးတဝီကတီၢ်ထံးဘူးဒီးယ့တဲဝဲ ဟးက့ၤစံၣ်မး တိတိတိနၤ ဝ့တဝီသးပှၢ်မါ ဝ့တဝီသးပှၢ်မါနၤ ဝ့နဘၣ်လီၤ တဝီသးပှၢ်အိၣ်ဧါ ဒီးတဝီသးပှၢ်ဒီးဆိကမိၣ်သးဒီးကလဲၤဒံအီၣ်တၢ်ဒိးတၢ်လၣ်ဒီးကဖီဒုးအီၣ်ပှၤတမှံၤတပျီၤသ့ၣ်တဖၣ်လၢဃုာ်မ့ၢ်ဧါ နလဲၤကွၢ်ကွၢ် တဝီသးပှၢ်တဂၤန့ၣ် နဘီသိၣ်တဒုန့ၣ်နၤ တလီၤဂာ်ဘီသိၣ်ဘၣ် အီၣ်ဝဲတဝီသးပှၢ်ဘၣ်ဖုးလီၤတဲဝဲ ဝ့မိၤဆိဖးဒိၣ်နၤ ဖးလၢဆံၣ်န့ၣ်နၤ ဂဲၤထၢၣ်မးရီနၤ ခွဲးတံၢ်ဝဲအဖု ဒီးတဝီသးပှၢ်တၢ်ပိာ်ခံဒီးပျဲၢ်သ့ၣ်တဖၣ်န့ၣ်ဝဲ ဂဲၤထၢၣ်ဂဲၤထၢၣ် နီၢ်သးနီၢ်သး နီၢ်သးမ့ၢ်ချ့နၤဧၢ အံၤလၢတၢ်သီၣ်တၢ်သဲတမံၤတဲဝဲ ခဲန့ၣ်နၤနီၢ်သးယၤနီၢ်သးလီၤန့ၣ် နကွၢ်လီၤကၠိဝဲလၢဃီခီၣ်ထံးန့ၣ်နီၤ ထံၣ်ဝဲပှၤမုၣ်ပှၢ်တဂၤ တလဲၤအီၣ်ယၤဒၣ်နံၣ်န့ၣ် နပှၢ်ကၠူတနီၤခီၣ်တနီၤတနီၤဒီတဂၤန့ၣ်တဲဝဲ ခဲန့ၣ်ဒီးတဝီသးပှၢ်မါန့ၣ် တဲထီၣ်က့ၤဝဲန့ၣ် ကမ့ၢ်နၤဒိၣ်မုၣ်ပှၢ်တဲဝဲ မံလီၤမံလီၤ တဝီသးပှၢ်မါဧၢတဲဝဲ လဲၤလီၤကွၢ်မ့ၢ်ချ့တဲဝဲ ပှၤမၤတဘၣ်ဘၣ်နီၤ ခဲန့ၣ်နၤ မိၤဆိဖးဒိၣ်ဖးလၢဆံၣ်န့ၣ် ညါအိၣ်လီၤနၤ ကဲမုၢ်ဂၤလဲၤဒုးနဲၣ်ကွၢ်ပှၤတဘျီဝဲ လဲၤတဘူၣ်ဘၣ် ဘီသိၣ်မ့ၢ်ထံၣ်ပှၤကပိာ်ဘၣ်ဖုးယါတဲဝဲ မၤတဘၣ်ဘၣ်နီၤ မိၤဆိဖးဒိၣ်ဖးလၢဆံၣ်န့ၣ်နၤ ခဲန့ၣ်တဲတကိးဒၣ်တဝီသးပှၢ်မါလီၤ ကဲ မုၢ်ဂၤမၤမ့ၢ်ချ့ ဖျိးလီၤတဲဝဲ လဲၤလီၤဝဲဒီးတၢ်အူတၢ်ပီသရၣ်တဝီသူၣ်ကံၢ်သးပှၢ်ဒီးတၢ်ပိာ်ဝဲသ့ၣ်ခံန့ၣ်တဲဝဲ ဒီးပှၤဒူဖိတဝီနၢ်ဟူထီၣ်ဒီးပိာ်ထွဲဝဲသ့ၣ်ခံလီၤနၤ တဖျါပူၤလီၤနၤ ပှၤဖးလၢဆံၣ်န့ၣ်တဲထီၣ်ဝဲနၤ ပှၤတမ့ၢ်ဘၣ်နၤဖါတံၢ် ပှၤဒူဖိတဝီလဲၤဒီဒူၣ်ဒီဒၢယၤဒီး ဘီသိၣ်ဒုးမ့ၢ်ထံၣ်လီၤကစံၣ်လီၤခးချုးဘၣ် မ့ၢ်လီၤယံၤဖိဒိၣ် အဝဲဒုးမ့ၢ်ယဘၣ်တြီဆိပှၤဒူဖိတဝီဝဲနီတပဲာ်ဖိဧါဒီး မ့ၢ်သ့မ့ၢ်ဘၣ်နီၤတြီဆိတပဲာ်ဖိတဲဝဲ ခဲန့ၣ် အဝဲသ့ၣ်တြီပှၤဒူဖိတဝီဖိနီၤ တဲပျးတဲနၢ်ပၢၢ်လီၤဒီးပှၤဒူဖိတဝီဖိဒီးတလဲၤဒီးယဲၢ်လၢၤဘၣ်တဲဝဲ မိၤဆိဖးဒိၣ်ဖးလၢဆံၣ်န့ၣ်နၤ လဲၤလီၤဝဲလၢတဝီသးပှၢ်ဃုာ်န့ၣ် ကွၢ်ကၠိဝဲဖျါတဲဝဲ လဲၤလီၤဝဲကိညီ ကိညီ ကိညီတဘိတယံၤဒီးထံၣ်ထီၣ်ဝဲဒီးယဲၢ်လီၤတဲဝဲ ဘီသိၣ်ဒုးန့ၣ် မ့ၢ်သးအိၣ်မးဂီၤကပီၤနီၤ အီၣ်ဝဲတဝီသးပှၢ်ခံကိညၣ်ဃၣ်လံလူၤဝဲယၢ်ခီ ယၢ်ခီ ယၢ်ခီနီၤ အီၣ်ဝဲဘၣ်ဖုးလီၤတဲဝဲ အနီၢ်အနါန့ၣ် ကဲကနဲတဝီသးပှၢ်သံလီၤနီၤ ပြံဒုဘၣ်တဲဝဲ ခဲန့ၣ်ဘျီန့ၣ်နၤ မ့ၢ်ဘၣ်တဲလၢအဖုၣ်န့ၣ်နီၤ မိၤဆိဖးဒိၣ်ဖးလၢဆံၣ်န့ၣ် ချံးလီၤဝဲခီၣ်ဃဲနီၤ ပညိၣ်ဝဲလိၤလိၤဘျီန့ၣ်နၤ တဖျါဝဲခိးဝဲထီၣ်ဝဲကျိနၤ သီၣ်မးကျါနၤ တၢ်တပိၢ်ဘၣ်တဲဝဲ သီၣ်မးကျါတၢ်တပိၢ်ဘၣ်လီၤန့ၣ်နီၤ ပှၤဘီသိၣ်ဒုးန့ၣ် လီၤဂာ်ကၠီၣ်ထံသးတဲဝဲ အဟး ဘီသိၣ်ဒီးတၢ်သ့တၢ်ဘၣ်ယၤသု အိၣ်ဒီးကစူၤကၢ်လီၤ ကနၣ်ထံတၢ်ယၢ်ခီယၢ်ခီနၤ ရိထီၣ်ဝဲတၢ်အူတၢ်ပီဝဲကျိခိၣ်တီန့ၣ်ဃဲနီၤ ကွၢ်ဝဲတဖျါဖိဘီသိၣ်န့ၣ်လီၤမၢ်တဲဝဲ ဒီးယလီၤဃီလီၤ ဘီသိၣ်ဒုးဒီးကွၢ်က့ၤတဝီသးပှၢ်န့ၣ် ထံၣ်တဝီသးပှၢ်သံဖဲန့ၣ်လီၤ ဘီသိၣ်န့ၣ်ထံၣ်ဝဲလီၤဘၣ်တဲဝဲ အပှၤကွၢ်ကိးကွၢ်နၢ်နၤ တဖျါဝဲလူၤဃုဝဲဘီသိၣ်လူၤပကၠီကဒံ လူၤပကၠီကဒါတဲဝဲ တထံၣ်ဝဲဘီသိၣ်တဒုန့ၣ်လၢၤဘၣ်ဘျီန့ၣ်နီၤ ပှၤတဖျါဖိနၤ မိၤဆိဖးဒိၣ်ဖးလၢဆံၣ်န့ၣ် ကိးကိးဝဲဒ်လီၤနၤ ဖါတံၢ် ဖါတံၢ်နၤ ဟ့ နဘၣ်လီၤ ကျိတပိၢ်ဝါတပိၢ်အီၤဖိဒိၣ် ဟ့ လီၤလူလီၤလရာ်မးဖါတံၢ် ဟဲအီၤ ဟဲအီၤတဲဝဲ ပှၤဝဲလဲၤလီၤဝဲန့ၣ်ဒီး ဒီးဃဲဒီးကွၢ်ဒီးဘီအိၣ်တနီၤ ပှၤဒူဖိတဝီတဲဝဲ လဲၤလီၤတုၤဝဲလီၤကွၢ်လီၤဝဲတဝီသးပှၢ်တဂၤ တဂၤတဂၤကိးပူၤအီၣ်မးလီၤယ့ၢ်လီၤတဲဝဲ ဒီးဟီၣ်တနီၤဒီးအိၣ် သူၣ်ဘၣ်ဒိသးဘၣ်ဒိဒီးအိၣ်တဲဝဲ တဝီသးပှၢ်ဝံဒီးကုလၢန့ၣ် မ့ၢ်မိၢ်သၣ်သူတၢ်ဒိးတၢ်လၣ်နီၤ တၢ်န့ၣ်တၢ်အီၣ်လၢာ်ပူၤတၢ်ဒိးတၢ်လၣ်နီၤ တၢ်န့ၣ်ကဟဲလီၤဒံအီၣ်ဝဲဒီးဂီၤခီဒီး ကဖီဒုးအီၣ်ဝဲပှၤဒူ ပှၤနမှံၤတပျီၤဒီး မိၤဆိဖးဒိၣ်ဖးလၢဆံၣ်အဝဲသ့ၣ် ပကတဲမးဒီးအတံတၢ်သ့နီၤ ကဖီဒုးအီၣ်ဝဲဒ်န့ၣ်လဲၤဒံအီၣ်ဝဲလၢဃုာ်ပူၤဒီးတိၢ်နီၣ်ဒီးဘီသိၣ်ဒ်နီၤ အတၢ်န့ၣ်နၤ မိၤဆိဖးဒိၣ်ဖးလၢဆံၣ်စံးပၠးဝဲန့ၣ် မိၤဆိဖးဒိၣ်ဖးလၢဆံၣ်နီၤ ပှၤအတံန့ၣ်တဲထီၣ်ဝဲဘီသိၣ်ဒ်ဒုး ဘၣ်ကြီဖဲတၢ်ကလူးကလၤနီၤ အိၣ်ဒီးအသရၣ်န့ၣ် ပျၢ်လီၤဝဲအဒိးတဲတဘၣ်ဘၣ် တၢ်လၢတၢ်အၢတၢ်သီမ့ၢ်အိၣ်ဒီးအစိကမီၤယ့ၢ်လီၤနီၤ သနာ်က့န့ၣ် နဘၣ်လိၣ်တဲကြီတဲကမီၤထီၣ်မ့ၢ်နီၤ နမ့ၢ်တဲကြီတဲကမီၤတၢ်န့ၣ်နီၤ အဝဲသ့ၣ်မ့ၢ်နၢ်ဟူဝဲန့ၣ် အဝဲသ့ၣ်ကူၣ်နၤညီကၢ်ကံၤလီၤတဲဝဲ တဲပျးဝဲဒ်န့ၣ်လီၤနၤ မၤတဘၣ်ဘၣ်နီၤ ခဲန့ၣ်ဘျီဒီးပှၤယီၤထီၣ်က့ၤဝဲတဝီသးပှၢ်တဂၤန့ၣ်လီၤလၢပကတဲမးနီၤ အကစၢ်ဟံၣ်န့ၣ်တဲဝဲ ခဲန့ၣ်ဘျီန့ၣ် အဝဲသ့ၣ်န့ၣ် စဲးလဲၤတၢ်တသ့လၢၤဘၣ်နီၤ မၤဂ့ၤမၤဝါထီၣ်က့ၤဝဲတဝီသးပှၢ်ဖဲတဝီသးပှၢ်တဝီန့ၣ်လီၤနီၤ ပှၤတဘျီန့ၣ်ဒုးနၤ မိၤဆိဖးဒိၣ်နီၤ ဖးလၢာ်ဆံၣ်ဒီး အတံၤတၢ်အူတၢ်ပီသရၣ်ဖးဒိၣ်န့ၣ်နၤ လဲၤစဲးလဲၤတၢ်တသ့လၢၤဘၣ်ဒီး ကဘၣ်မၤဘူၣ်မၤဘါထီၣ်က့ၤဝဲတဝီသးပှၢ်ဖဲ တဝီသးပှၢ်တဝီန့ၣ်တဲဝဲ, အိၣ်ဝဲဖဲန့ၣ်နီၤ, တုၤလၢမုၢ်ဆ့ၣ်ဝါလီၤန့ၣ်နီၤ မၤဂ့ၤမၤဝါထီၣ်က့ၤဝဲတဝီသးပှၢ်မတၤဝံၤနီၤ ခဲန့ၣ်ဘျီနၤ, တဝီသးပှၢ်မၤနီၤ သူၣ်ဘၣ်ဖှီၣ်သးဘၣ်ဖှီၣ်လီၤက့ၤ ကွၢ်ဃီၤဝဲဒၣ်မိၤဆိဖးဒိၣ်ဖးလၢာ်ဆံၣ်ဒီး အတံၤသ့ၣ်တဖၣ်န့ၣ်ဒီး, မၤတဘၣ်ဘၣ်နီၤ တၢ်ဖိဒိၣ်သ့ၣ် တၢ်ဒိၣ်ဖုပှၢ်သ့ၣ် နသုမ့ၢ်လဲၤတၢ်ဒီးနီၤ, သနာ်က့ဒီးလဲၤဟံးန့ၢ်က့ၤသုဒီတဘ့ၣ်န့ၣ်ဧါ တန့ၢ်ဧါနာ်က့ဒီး မ့ၢ်ဟဲက့ၤဟဲက့ၤအိၣ်တကိးမး လီၢ်သးဒီးက့ၤအီၤ, ခဲန့ၣ်ဖးလၢာ်ဆံၣ်အတံၤတၢ်အူတၢ်ပီသရၣ်န့ၣ် တဲထီၣ်ဝဲဘၣ်ကိၢ်ဘၣ်ဂီၤတဂ့ၤ ဒိၣ်မုၢ်ပှၢ်နီၤ, ဘၣ်မနုၤဃိလဲၣ် ဟဲတုၤဘၣ်လၢနဒူနတဝီနတူၢ်လိာ်ခီဆၢပှၤလၢနဟံၣ်နဃီ, တူၢ်လိာ်ပှၤဒီးတၢ်အီၣ်တၢ်အီမ့ၤဖိထံဖိန့ၣ်နီၤ ပသးပ့ၤနီၣ်နဘျုးနဖှိၣ်တန့ၢ်ဘၣ် တၢ်ဘျုးတၢ်ဖှိၣ်ဒိၣ်မး, ခံမံၤတမံၤနီၤ သူၣ်သးဘၣ်ဒိတမံၤလၢ သးဒိၣ်ဖုတဝီသးပှၢ်တဂၤန့ၣ်နီၤ တၢ်ကဲထီၣ်သးတဘျီညါဒုးမၤတဘၣ်ဘၣ်, သနာ်က့မ့ၢ်လဲၤတၢ်ဒီးမ့ၢ်တိၢ်နီၣ်ဒီးဘီသိၣ်ဒီးဒုးကဘၣ်ခးသံက့ၤလီၤ ဘၣ်မနုၤဃိလဲၣ်, အီၣ်ဘၣ်ပှၤကညီဒ်အံၤ ကဲထီၣ်က့ၤတၢ်ဝံတၢ်နါလၢခံပိာ်ထွဲထီၣ်သး, တၢ်အီၣ်တၢ်သီအိၣ်လၢအလိၤသ့လီၤ တၢ်လၢဘီသိၣ်မ့ၢ်အီၣ်ဘၣ်ပှၤကညီဒ်န့ၣ်တကလုာ်န့ၣ် ခဲန့ၣ်ဘျီဒီးမၤတဘၣ်ဘၣ်နီၤ ကဲန့ၣ်ဖးလၢာ်ဆံၣ်န့ၣ် ဘူၣ်သးလဲၤဒၣ်စ့ဒိၣ်မး, တဲထီၣ်က့ၤဝဲတဝီသးပှၢ်ဒီးအဖါတံၢ်န့ၣ်နီၤ, တဝီသးပှၢ်လၢလဲၤပိာ်ဝဲသ့ၣ်ခံန့ၣ်, ကဲ, မ့မ့ၢ်ဒ်ဒုးပကဘၣ်ဖျိးလီၤဖု မ့တမ့ၢ်အတံၤတဲဝဲ, ကဲမုၢ်ဂၤလၢပမ့ၢ်ဟဲက့ၤဒီးကက့ၤအိၣ်တကိးလိၤဖဲန့ၣ်ဟံၣ်အီၤတဲဝဲ, စံးဘျုးစံးဖှိၣ်ဝဲဒၣ်နီၤ တဝီသးပှၢ်မၤဝံၤလီၤန့ၣ်နီၤ ဝံထီၣ်ဝဲတၢ်ဘူၣ်တၢ်စၢၤဒီးကျိဒီးဝၣ်လီၤန့ၣ် တဲဝဲထီၣ်ဝဲ ပှၢ်ဖိတဘ့ၣ်န့ၣ်လီၤတဲဝဲ ထီၣ်လီၤ တဲဝဲထီၣ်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  ပှၢ်တဖျၢၣ်ဖိဝၣ်လီၤဖဲ ပှၢ်ဖးဒိၣ်လီၤတဲဝဲ, ပှၢ်ဖိတဘ့ၣ်ဒုးကွၢ်ဒုး, ကွၢ်လၢယံၤလီၤပှၢ်ဖိလီၤ နလဲၤဝၣ်လီၤဖဲ, ပှၢ်တဘ့ၣ်န့ၣ် ခၢၣ်သးန့ၣ်နီၤ ပှၤတၢ်လီၤဃုကညီၢ်သံၣ်ဒိၣ်ကျိၤသွါအါထီၣ်ယံာ်တဲဝဲပိၢ်န့ၣ် လဲၤလီၤဝဲဖဲပှၢ်ခၢၣ်သးတဘိးတယွၤဘျီန့ၣ်နီၤ ပှၤတၢ်အူတၢ်ပီသရၣ်န့ၣ် တဲဝဲအိၣ်ခိးအိၣ်ခိးအိၣ်ခိး, အဝဲအံၤန့ၣ်နီၤ ထီၣ်ပာ်စၢၤလၢသ့ၣ်ခံန့ၣ်အီၤ, တၢ်သူနါတဒု တၢ်သူနါတဒုဒ်ဘၣ်သ့ၣ်သ့ၣ်န့ၣ်, ကဘၣ်ဖဲတၢ်ကလၤစံၣ်ကၠီၤဝဲသးဒီတဘ့ၣ်အံၤအတၢ်ဖံးတၢ်မၤလီၤ. အဝဲထီၣ်နီၤ ထီၣ်ဆိပာ်စၢၤတဲဝဲ အပှၤခံန့ၣ်ဖးလၢဆံၣ်န့ၣ် တဲထီၣ်ဝဲပှၤတမ့ၢ်ဘၣ်ဖု, ဒီးဟဲဒၣ်အံၤတလၢထီၣ်တဝီတစဲးဖိဒံးဒီး ဝၣ်ဖဲပှၢ်ပူၤဒံးဒီး ဒ်အံၤဒီး ဘၣ်ထီၣ်လၢသ့ၣ်ခံ လၢဝၣ်ခံဒီးတယၤတဘၣ်န့ၣ်နၤ, အလါတဲအါတဲပိၢ်တၢ်တဂ့ၤ ယမ့ၢ်တဲန့ၣ်ကနၣ်ကနၣ်, ကဲဒိၣ်ဖုတဝီသးပှၢ်ထီၣ်ထီၣ် ကဲဖိဒိၣ်ထီၣ်တဲဝဲ, ပှၢ်တဖျၢၣ်မၤတဘၣ်ဘၣ် တဝီသးပှၢ်န့ၣ်နီၤ ကနၣ်ဝဲတၢ်အူတၢ်ပီသရၣ်ကလုၢ်နီၤလဲၤထီၣ်လီၤ. ပှၤဖးလၢဆံၣ်ဒီးမၤတဘၣ်လီၤယံာ်ဘၣ်တဲဝဲ လဲၤထီၣ်နၤထီၣ်ယၤထီၣ်နီၤ တၢ်အူတၢ်ပီသရၣ်ဖးလၢဆံၣ်အတံၤနာ်က့သ့ၣ်ထီၣ်လီၤဖုန့ၣ်တဲဝဲ, ထီၣ်တုၤလၢ သ့ၣ်ကြၢးဘျီအိၣ်ခိးဝဲဃဲနီၤ, ခဲန့ၣ်ဘျီန့ၣ်နၤ, တၢ်အူတၢ်ပီသရၣ်ဖးလၢဆံၣ်အတံၤန့ၣ် တဲထီၣ်ဝဲကဲဖိဒိၣ်ဧၢ, ပညိၣ်လီၤပာ်တကျိလိၤလိၤ ဖဲပကလဲၤကျဲတဘိန့ၣ်အီၤ, အဝဲတထံၣ်က့ၤထံၣ်ဒုးဘၣ်ပၢၢ်ထီၣ်ဒုးလီၤတံၢ်လံ အိၣ်ခိး အိၣ်ခိး အိၣ်ခိးတဖျၢၣ်ဖိနၤ ပှၢ်တဘိးတယံၤန့ၣ် တၢ်ကလုၢ်သီၣ်လံနၤဧၢတဲဝဲ, ဝ့ၢ်သီၣ်မး အိၣ်ဃါနၤ ကလုၢ်တလီၤပျံၤရၣ်နၤတဲဝဲ, ဟဲဝဲဘူးဒီး ဘူးဒီး ဘူးဒီးန့ၣ် ထံၣ်ဝဲတၢ်သူဖးဒိၣ်တဒုဝဲ, မဲာ်သၣ်အိၣ်မးဂီၤအိၣ်ကဲမ့ၣ်အူအ့ၣ်န့ၣ်နၤတဲဝဲ, ဟဲပှၢ်လီၤဂာ်ဒီးသူၣ်ဒိၣ်သးဖျိးဘၣ်ဒီး မ့ၢ်ထံၣ်ပှၤကညီဒုး ကအ့ၣ်ကဖှီကပှီၤဒီးဖးနးယါနၤ ဟဲဝဲဘူးဒီး ဘူးဒီး ဘူးဒီးနၤ ပှၤဖိဒိၣ်ဧၢခးနၤ ဖိဒိၣ်န့ၣ်ခးန့ၣ် ပာ်အိၣ်လီၤလံနၤ, ဘၣ်တီတီဖဲနၤဒ့ခံခိၣ်ထီၣ်န့ၣ်နၤ ဝံထီၣ်သးဖဲန့ၣ် ပြူနၤ, ပှၤတဖျၢၣ်ဖိဖီလီၤနၤဒ့ခံနၤဧၢ, ကွၢ်ထီၣ်ကၠိနၤလူၤသ့ၣ်ခံန့ၣ်နီၤ ဟဲကံၣ်မးကိၢ်လိကိၢ်လိကိၢ်လိနၤ, ကဲကဲ မ့မ့ၢ်ဒ်န့ၣ် အိၣ်ခိးဆိပာ်စၢၤနီၤ အဝဲနခးဒုးတဘၣ်နီတမံၤဘၣ် ဖိဒိၣ်တၢ်သ့ၣ်တဖၣ်န့ၣ် ကွၢ်မးတၢ်သ့တၢ်ဘၣ်လီၤနၤ, ပှၤတဖျၢၣ်ဖိနီၤ, မိၤဆိဖးဒိၣ်ဖးလၢဆံၣ်အတံၤန့ၣ် ထုးထီၣ်ဝဲလူၤအထၢၣ်န့ၣ်တဲဝဲ ပှၤဒ်သိးဘီသူၣ်ဂီၤတဒုလီၤယ့တဲဝဲ, ပှၤတဖျၢၣ်ဖိလီၤ ပဒိးပဒ့ၣ်အီၣ်ဒၣ်နၤ ပှၤတဝီသးပှၢ်ဒီးအပျဲၢ်ဒုး ကနီၤနီၤကစုစုလၢာ်လံ, အဝဲဟးတလၢထီၣ်တဝီကတီၢ်ထံးတစဲးဖိဒ်လီၤတၢ်ကဲထီၣ်သးခဲအံၤဒ်ပှၤ တၢ်လီၢ်တအိၣ်န့ၣ် တၢ်လီၤပျံၤလီၤဖုးလီၤမး, ရိးထီၣ်တၢ်အူတၢ်ပီလီၤ ကိးဝဲလီၤဒ်မၤယလီၤ, ပှၤကပီၤထီၣ်မျးန့ၣ် ကဲထီၣ်ဝဲလၢဘီသိၣ်တဒုနီၤ ဘီသိၣ်တဒုန့ၣ်တဲဝဲ, တမ့ၢ်ဘီသိၣ်ကွီလီၤဘၣ်နီၤ, သနာ်က့ဒီးဘီလီၤ အကွီလီၤတအိၣ်ဘၣ်တဲဝဲ, တိၢ်နီၣ်သးဒီးတၢ်သူတဘျီဃီန့ၣ်နၤ ပှၤပှဲၤကံပှဲၤကီကဲထီၣ်လံနၤဧၢတဲဝဲ, တၢ်သူအ့ၣ်တၢ်သူကွၢ် ဘီသိၣ်အ့ၣ်ဘီသိၣ်ကွၢ်နၤ ပှၤတဖျၢၣ်ဖိတၢ်အူတၢ်ပီသရၣ်နီၤ, မိၤဆိဖးဒိၣ်ဖးလၢဆံၣ်အတံၤန့ၣ် ရိးထီၣ် ရိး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  ပှၤလၢန့ၣ် မိၤဆိဖးဒိၣ်ဖးလၢဆံၣ်တံၤလီၤကျိဒီးဝံၤဒီးယလီၤ ဒီးမိၤဆိဖးဒိၣ်ဖးလၢဆံၣ်တံၤလီၤကျိဝံၤန့ၣ်နီၤ ဒီးတၢ်သူဒုန့ၣ်နၤ အ့ၣ်ဝဲဒီးဘီသိၣ်အဖၢမုၢ်န့ၣ်, အတံၤဒုရိးတၢ်အူတၢ်ပီဒု တကတၢၢ်ထီၣ်ထီၣ်ဒံးဘၣ် မိၤဆိဖးဒိၣ်ဖးလၢဆံၣ်န့ၣ် ပညိၣ်လီၤဝဲနီၤ ရိးထီၣ်ဝဲတၢ်သ့တၢ်ဘၣ်ဒီးယ့ၣ်တဲဝဲ ပှၤခးဝဲတအါတူၢ်တအါယၢ်ဘၣ်နၤဧၢနီၤ ပှၤတၢ်သူဒုဝဲမၤလၢဘီသိၣ်ဖီခိၣ်တံၢ်တံၢ် ဘီသိၣ်မၤလၢဖီခိၣ်တံၢ်နၤတဲဝဲ, အ့ၣ်လိာ်သးဖဲန့ၣ်တဖျၢၣ် ပှၤတၢ်သူဒုဒုပှၤမၤသးအိၣ်ဒီးစိကမီၤနီၤ, တၢ်အၢတၢ်သီအစိကမီၤနာ်က့သ့ၣ်န့ၣ်နၤ ပှၤဘီသိၣ်အ့ၣ်အီၤသံလီၤပှီၤယုာ်နၤဧၢ ပှၤတအ့ၣ်ဆူဝဲနၤတဲဝဲ, ဒ်ယံၤန့ၣ်သးဒ့ဒိၣ်လီၤ ကိးပသူဒ့ဒိၣ်လီၤနၤ ပှၢ်လီၤကလၢဖဲပှၢ်ဖိတဘ့ၣ်န့ၣ်တဲဝဲ, တဖၠၣ်ဖိလီၤကနၣ်လၢ ပျီထီၣ်လံဧါ ပျီထီၣ်လံန့ၣ်နီၤ မိၤဆိဖးဒိၣ်ဖးလၢဆံၣ်န့ၣ် ပညိၣ်ဝဲတီတီဖဲတၢ်သူဒုန့ၣ်နၤ, သးနၢ်ပှၢ်ဒီးသးနၢ်ပှၢ်န့ၣ်နၤ ပာ်အူထီၣ်ပဒံမၤလီၤ, ဝံလီၤဝဲန့ၣ် ပရိနၤ ဒီးဘီသိၣ်အ့ၣ် ကိာ်ဘိန့ၣ် ဘီသိၣ်အ့ၣ်ဆ့ဆိဝဲတဖၠၣ်ဖိနၤ ပှၢ်, တၢ်သူန့ၣ်ခီၣ်တဲတဲနၤတဲဝဲ, တၢ်သူန့ၣ်တုၤလၢသံလီၤန့ၣ်နီၤ မိၤဆိဖးဒိၣ်နီၤ ဖးလၢဆံၣ်အတံၤတၢ်အူတၢ်ပီသရၣ်နၤ, ရိးပျၢ်က့ၤဝဲတၢ်အူတၢ်ပီတဖၠၣ်ဖိလီၤ ဘီသိၣ်ဒုန့ၣ်နီၤ, လီၤမၢ်လီၤကဲထီၣ်က့ၤလၢဘီသိၣ်တၢ်ဂီၤဖိတဒုနီၤ အိၣ်ဝဲဒၣ်ဖဲတၢ်သူဒုန့ၣ်အဃၢၤန့ၣ်လီၤ တဲဝဲ, ကဲ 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 အဝဲဒုးပှၤဖါတံၢ်မ့ၢ်မၤတဂၤဒုးတန့ၢ်လီၤယံၢ်ဘၣ်နၤဖိဒိၣ်, အဝဲဂ့ၤလၢနစုချ့ခီၣ်ချ့ဒီးနတၢ်သ့တၢ်ဘၣ်အိၣ်တစဲးမုာ်လီၤ, ကဲ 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 တဝီသးပှၢ် ပကစံၣ်ဒီးလီၤ ပကစံၣ်ဒီးလီၤ ပကလဲၤဟံးန့ၢ်က့ၤဘီသိၣ်န့ၣ် ပကလဲၤကွၢ်ကွၢ်ဒံးတဲဝဲ ပှၢ်တဖၠၣ်ဖိတဝီသးပှၢ်ဒီးပျဲၢ်န့ၣ်လီၤ ပှၤစံၣ်လီၤဘၣ်ကဘီနၤဒိၣ်ဖုတၢ်အံၤ, ခဲကိးဒီးစံၣ်လီၤတုၤဝဲတဖိပှၤဒုး အဟးလါနၤညီဝဲလၢသံလံတဲဝဲ, တ့ၢ်သးဘၣ်နၢ်ဘၣ်နၢ်လီၤ ပှၢ်မိၤဆိဖးဒိၣ်ဖးလၢဆံၣ်တံၤလီၤကျိဝံၤလီၤယံၤနၤ စံၣ်လီၤလီၤတဲဝဲ, ပှၢ်တဝီသးပှၢ်ဒီး အပှၤဒူဖိတဝီဖိတဂၤန့ၣ်နီၤ ကနၣ်လၢမိၤဆိဖးဒိၣ်ဖးလၢဆံၣ်စံၣ်လီၤလီၤန့ၣ် ကစၢ်န့ၣ်စံၣ်လီၤလီၤယံၤလီၤတဲဝဲ စံၣ်လီၤဖိလီၤသ့ၣ်န့ၣ် ကယီကယီတုၤဝဲသ့ၣ်ခီၣ်ထံးနီၤ တဖၠၣ်ဖိဒီး မိၤဆိဖးဒိၣ်ဖးလၢဆံၣ်အတံၤန့ၣ် လဲၤထၢန့ၢ်က့ၤဝဲဘီသိၣ်နၤ, အူသူၣ်ကၠီက့ၤဝဲတၢ်ကမူၣ်ကဖ့မတၤဝံၤလီၤဆူလီၤဖဲထၢၣ်ပူၤဃဲ, ပှၢ်ကွၢ်က့ၤဝဲတၢ်သူန့ၣ် မူးမူးနီၢ်နီၢ်န့ၣ် မီၢ်ကီးတၢ်သူဒုဒီးဒိၣ်ဒီးထီတဲဝဲ, မဲာ်သၣ်အိၣ်မးဂီၤအူနီၤ ခံမံၤတမံၤလီၤန့ၣ်တဲဝဲ ခဲအံၤဒီးကဲထီၣ်က့ၤလၢတၢ်သူယိယိတဒုနီၤ, ကွၢ်ဒ်ကလီကလီ ဘီသိၣ်အ့ၣ်ညါပြူညါပြဲးကယၢ်န့ၣ်တဲဝဲ, တလီၤဂာ်လၢတၢ်သူဟဲစံၣ်မီၢ်ကီးဝံၤထီၣ်နၤထီၣ်တဒုန့ၣ်လၢၤဘၣ်တဲဝဲ, ပှၢ်တဖၠၣ်ဖိလီၤနီၤ, တၢ်အူတၢ်ပီသရၣ်န့ၣ် တဲထီၣ်ဝဲဒၣ်ကဲဖိဒိၣ်ဧၢ, အဝဲဘၣ်ပလီၢ်ပဒီပသး ပိာ်သၣ်ခံမဲဘုးအီၤ နကဲမိၤဆိနာ်က့သ့ၣ်န့ၣ်, ကဲဒိၣ်ဖုတဝီသးပှၢ် အဝဲဒီးနပျဲၢ်တဂၤပိာ်သၣ်ခံမဲဘုးနီၤ ဘၣ်မနုၤအဃိလဲၣ် အဝဲအံၤန့ၣ်နီၤ, တၢ်ဖိတၢ်လံၤယိယိမးန့ၣ် မၤကဲထီၣ်ဝဲလၢတၢ်ဒူတၢ်ကိးန့ၣ်န့ၣ်နီၤ, တၢ်သ့ၣ်တဖၣ်အစိကမီၤဆူၣ်မး, သနာ်က့ဆူၣ်ထီၣ်ဝဲ, ပကဘၣ်ထီၣ်မ့ၢ်တလၢထီၣ်ပှၢ်တဘ့ၣ်လီၤန့ၣ်, ကစၢၢ်မိၢ်ဒၢဖျၢၣ်န့ၣ် ကဘၣ်တုၤဒုလီၤတံၢ်လံ. အဝဲဒုးအရ့ဒိၣ်ကတၢၢ်ဒုးသးဒီတဘ့ၣ်လီၤနီၤ, မ့ၢ်ဘၣ်ဟ့ၣ်လီၤသးသမူဒုးဟ့ၣ်လီၤသးသမူကဲလီၤ, အတဘၣ်နီတမံၤဘၣ်. ဒီတဘ့ၣ်န့ၣ် မၤစၢၤပှၤန့ၢ်အကျဲကိးကပၤဒဲးလီၤ. နာ်က့ဒီတဘ့ၣ်န့ၣ် အဝဲမၤဝဲတသ့နီတမံၤဘၣ်, အဝဲကဘၣ်ပာ်ဝဲဒ်န့ၣ်လီၤ. ဘၣ်မနုၤအဃိလဲၣ်, တၢ်လၢဒီတဘ့ၣ်န့ၣ် သးအိၣ်ဆိးတံၢ်ဃာ်ဒီးတၢ်အူတၢ်ပီဝံၤလံ. ကဲဖိဒိၣ်, မ့မ့ၢ်ဒ်ဒုး ပကခးထီၣ်ခီၣ်ဒုး ပကဖျိးလီၤ, ပတမၤယံာ်မၤနီၢ်သးလၢၤဘၣ်နၤ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ် ဖျိးလီၤတဲဝဲ. ဖျိး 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 တလၢထီၣ်က့ၤပှၢ်ဖိတဘ့ၣ်လီၤန့ၣ် ကဘၣ်ထီၣ်က့ၤဝဲကစၢၢ်ဖဲ ဒ်သိးပှၤမိၢ်ဒၢမံနီၤန့ၣ်လီၤ. ပှၤအိၣ်ဘှံးအိၣ်သါတစဲးအဃိနၤ ဟဲဒၣ်ဘၢၣ်စၢၤဖးညါနၤ ဆ့ၣ်နီၤအိၣ်ဘှံးအိၣ်သါဖဲကစၢၢ်ခီၣ်ထံးတဘူးတယံၤဘၣ်န့ၣ်နီၤ, ပှၤလူၤကစၢၢ်ခိၣ်ဒီပှၤမိၢ်ဒၢ ပကတဲမးနီၤ ဒ်သိးမံဖီၣ်လီၤဟၢဖၢန့ၣ်တဲဝဲ, တဖျါဃိနၤ လီၤဂာ်တၢ်တရူးဒီး ဟီၣ်ခိၣ်ကစၢၢ်တရူးသးဒီဖျၢၣ်ဒ်န့ၣ်တဲဝဲ. လၢကစၢၢ်န့ၣ် တရူးသးဒီဖျၢၣ်လီၤန့ၣ်နၤ အိၣ်မိၤဆိဖးဒိၣ်ဒီးဖုဒီးတံၤသ့ၣ်တဖၣ်န့ၣ်နီၤ ပှၤကဲထၢၣ်မၤရီနၤ, အံၤဟ့နၤ ကလီကလီ ဃိးတရူးမးလီၤဂာ်ဟီၣ်ခိၣ်ကလီၤပှီၢ်လဲၣ်. ကွၢ်ထီၣ်ကၠိတၢ်လူၤတၢ်ဖီခိၣ်န့ၣ် ကစၢ်ဧၢနၤ လၢာ်ဖိလံၤဖိသ့ၣ်တဖၣ်န့ၣ်နၤ ဘၣ်တဖီဟုခံဖီဟုတဲဝဲ, ဘၣ်ကိးဖျၢၣ်ဖျၢၣ်န့ၣ် ဒိးန့ၢ်ကဆီဒံးနၤ လီၤမၤကျိတိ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  ဟ့ ဖိဒိၣ်ဧၢ စံၣ်ပလဲၢ်သးလီၤ, ဟ့ ဒိၣ်ဖုပိာ်သးခံနၤ, ပှၢ်နၤ စံၣ်ယၤစံၣ်နၤ စံၣ်ယၤစံၣ်နၤ ပှၤဖီတလၢထီၣ်လီၤတဲဝဲ. ဝ့ၢ်လီၤရံးမး ကျိကျါ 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 ပှၤ အိၣ်ခိး အိၣ်ခိး အိၣ်ခိးနီၤ တုၤလၢလၢာ်ဖိလံၤဖိသ့ၣ်တဖၣ်န့ၣ် လီၤတလ့ၣ်လၢာ်ကၠီပျီလီၤန့ၣ် တၢ်အိၣ်မးဘှ့ၣ်ယုၢ်နီၤ, ကနၣ်ကဒါလၢလၢာ်သ့ၣ်တဖၣ်န့ၣ်နီၤ လီၤတလ့ၣ်ဝဲလၢတၢ်ကွၢ်ပူၤသ့ၣ်တဖၣ်န့ၣ်, တဖျါဖိနၤ ပှၤမ့ၢ်ထိၣ်မတၤလဲၣ် ထိၣ်မတၤလဲၣ် ကၠီဝဲဃးဒီးတဲတဘၣ်ဘၣ်တဲဝဲ. ယူၤတပျီၤထီၣ်ဝဲဒ်န့ၣ် ဒီဒူၣ်ဒီထၢန့ၣ် ကိးမးကွၢ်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 ကယၤန့ၣ်နၤ ပှၤဘၣ်ဒီး လၢာ်ဖိလံၤဖိသ့ၣ်တဖၣ်န့ၣ်နီၤ လီၤဘၣ်ဝဲသ့ၣ်တၢ်လီၢ်တၢ်ကျဲနီၤ တဲတဘၣ်ဘၣ်နၤ, ထိၣ်သ့ၣ်တဖၣ်ယူၤထီၣ်န့ၣ်နၤ ပှၤဒီဒူၣ်ဒီထၢနၤတဲဝဲ. တဖျါဖိလီၤ ကနၣ်လၢလီၤကယၤလံဧါ လီၤကယၤလံလီၤန့ၣ်, တၢ်အူတၢ်ပီသရၣ်ဒီး အဖိဒိၣ်ခွါမိၤဆိဖးလၢဆံၣ်န့ၣ် ကဲပက့ၤကွၢ်စုကွၢ်တဘျီဖိ, အဝဲဒုးဘၣ်ဒီးဒုးလၢာ်လံတအိၣ်လၢၤဘၣ်နၤ, အလၤတၢ်ခါအံၤနၤ ပှၤဖးဃးဃ့ညါနၤ က့ၤဝဲတဘူးတယံၤလီၤကွၢ်န့ၣ် အိၣ်မးပျီဒုးနီၤ, တဖျါဖိမိၤဆိဖးဒိၣ်ဖးလၢဆံၣ်န့ၣ် တဲထီၣ်ကဲဖါတံၢ် အဝဲဒုး ကဘၣ်ဟးဃုကျဲဒုးတအိၣ်လၢၤဘၣ်နၤ, ပကထီၣ်လိၤလိၤဖဲလၢာ်လီၤရံးအလီၢ်တီၤယၤဒီး, အပှၤကဲထီၣ်ဝဲ ဖိဒိၣ်, တၢ်ဝဲအံၤတၢ်ပျီဒ်အံၤနဘၣ်ပလီၢ်သး, နလဲၤထီၣ်ဖၢမုၢ်ဝဲလီၤဝဲဒုး ဟးဝဲတၢ်တဘၣ်ဘၣ်, အဝဲအံၤန့ၣ် ပကတရံးတၢ်လၢကတီၢ်ထံးတစဲးဖိတဘူးတယံၤန့ၣ် ပကထီၣ်ဝဲဒ်ဝဲ, တဝီသးပှၢ်န့ၣ်တဲထီၣ် ဘၣ်လီၤယံၤဒိၣ်ဖု ကဲ မ့မ့ၢ်ဒုးပှၤထီၣ်လီၤတဲဝဲ လီၤ တဲဝဲ ထီ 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 ပှၤလီၤဝဲတဝးကျဲနီၤ, လီၤဝဲတဝးကျဲလီၤနၤ လၢကစၢၢ်ဒီခိၣ်န့ၣ်နီၤ, လီၤဂာ်တၢ်ကိးပသူသီၣ်တခါ တဲဝဲ ပှၤကိးပသူ တဝီသးပှၢ်နၤ, ဒီးမိၤဆိဖးဒိၣ်ဖးလၢဆံၣ်နီၤ, ဒီးတဝီသးပှၢ်ပျ့ၢ်န့ၣ် ခိၣ်ကဖီထီၣ်ရၤ ရၤ ရၤ ရၤ, အါ ပှၤဒိၣ်ဖုဧၢ နတၢ်အံၤဒုးဘူးထီၣ်ဘူးလီၤလံဧါသု, ပကအိၣ်ခိးနသုဖဲလီၤ ပလဲၤတဘူၣ်လၢၤဘၣ်ဘၣ်ဒီး, အါလၢ နသုလဲၤတဘူၣ်ဂၤဒ်လဲၣ် ဟဲဒ်သိးလဲၤဒ်သိးသု, နသုအိၣ်ခိးဘၣ်ဝဲအံၤန့ၣ် တၢ်မ့ၢ်ကဲထီၣ်သးသုတမံၤမံၤဒုး ပမၤစၢၤထီၣ်သးတဘၣ်ဘၣ် ဒိၣ်ဖုတဲဝဲ, အါလၢ ဘၣ်နီတမံၤဘၣ် ဘၣ်နီတမံၤဘၣ် ပကအိၣ်ခိးခဲလီၤ ဘၣ်ဒီးပလဲၤထီၣ်တဘူၣ်လၢၤဘၣ်နၤ. ခဲန့ၣ်တဝီသးပှၢ်ဒီးတဲဒ်န့ၣ် အပျဲၢ်တဂၤဒီးတဲဒ်န့ၣ် မၤတဘၣ်ဘၣ်, ကဲ မ့မ့ၢ်ဒ်န့ၣ် နသုမ့ၢ်အိၣ်ခိးဘၣ်န့ၣ် အိၣ်ခိးလၢသ့ၣ်ခံအီၤ ဟးနၢ်စံၣ်နၢ်စိၤတဂ့ၤ, ဘၣ်သ့ၣ်သ့ၣ်ပလဲၤထီၣ်ဟံးန့ၢ်ဒီတဘ့ၣ်မ့ၢ်တုၤလီၤန့ၣ်, ဘၣ်သ့ၣ်သ့ၣ်န့ၣ် ပဟဲက့ၤလီၤန့ၣ်နီၤ ပကက့ၤအိၣ်ပိာ်ကၠိနသုဖဲအံၤတဲဝဲ. ပှၤတဖျၢၣ်ဖိလီၤ မိၤဆိဖးဒိၣ်ဖးလၢဆံၣ်န့ၣ် တဲထီၣ်ဝဲပှၤ ဖါတံၢ်တဝီသးပှၢ်ကဲထီၣ်ဘၣ် ဟဲဒ်သိးလဲၤဒ်သိး အဝဲအံၤကဲကီးဒီး တၢ်ကဲထီၣ်သးတမံၤမံၤဒုးကဲကီး က့ၤပုၢ်ထီၣ်သးတန့ၢ်ဘၣ်. အါဝံသးစူၤလီၤဖိဒိၣ်ဧၢ လဲၤတဘူၣ်လၢၤဘၣ် တၢ်ကလုၢ်ကဲသီၣ်လီၤပျံၤလီၤဖုးရၤမး ဖါတံၢ်တဲ. ဟဲတုၤဖဲကျဲတဝးအံၤနၤ ပှၤတၢ်ကဲထီၣ်သးတမံၤဘၣ်တမံၤနီၤ တဆီဘၣ်တဆီကါ ပှၤဖါတံၢ်နာ်က့သ့ၣ်ယီၢ်ကၢ်ပျံၤတ့ၢ်ဒၣ်လၢာ်လံနၤ. တဲဒၣ်န့ၣ်လီၤဂာ်ဒ်သိးမ့ၢ်တမုာ်နၢ်တမုာ်ဘၣ်နီၤ လီၤဂာ်ဒ်သိးပကတဲမးလီၤမူလၢတဝီသးပှၢ်ဒီးပျဲၢ်ခံဂၤန့ၣ်, ခဲန့ၣ်ဘျီဒီးမိၤဆိဖးဒိၣ်ဖးလၢဆံၣ်ကနၣ်ဒီးမ့ၢ်ထီၣ်က့ၤ မၤတဘၣ်ဘၣ်နီၤ. ပှၤလဲၤတဘူၣ်ဘၣ် ပှၤပျံၤတၢ် ပှၤမဲာ်လီၤဝါနါလီၤဝါ မဲာ်တမုာ်နါတမုာ်ဘၣ်, ကိးန့ၢ်ဆူၣ်ဝါညီညါဒီး ခဲကီးကဲထီၣ်ဒီးတၢ်ဒဲးဒိးတၢ်ဒဲးဘးဒီး, ကဲ ဖါတံၢ် မ့မ့ၢ်ဒ်န့ၣ်ဒီးမၤတဘၣ်ဘၣ် အိၣ်ခိးဘၣ်ဖဲအံၤအီၤ, သုခံဂၤအံၤ ပကထီၣ်လီၤတဝဲ ကဲ, ဖါတံၢ်ဖျိးလီၤတဝဲ. ကိးထီၣ်သးဒီး ဖါတံၢ်တၢ်အူတၢ်ပီသရီ တၢ်အူတၢ်ပီသရီနၤ ဖျိးလီၤတဝဲ. ထီ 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 ထီတဖျၢၣ်ဖိလီၤဝဲဒၣ်ဖဲ ပှၤမိၢ်ဒၢဖီၣ်လီၤဟုဖၢနီၤ ကစၢၢ်အပျိၢ်ခိၣ်လီၤန့ၣ်နီၤ ပှၤတဘူးတယံၤဘၣ်န့ၣ်နၤ မိၤဆိဖးဒိၣ်နီၤ, ပကတဲမးဖးလၢဆံၣ်အတံၤန့ၣ် တဲထီၣ်ကဲ ဖိဒိၣ်ဧၢ အဝဲတၢ်သ့ၣ်တဖၣ်အံၤ ကစၢၢ်ဒိၣ်ကလိသွါ ပကထံၣ်အိၣ်တၢ်လီၢ်တၢ်ကျဲဖဲလဲၣ်န့ၣ် ပတထံၣ်ပူၤနၢကျဲဘၣ်. အဝဲန့ၣ် အိၣ်ခိးဆိပာ်စၢၤနီၤ ဖါတံၢ်ကကျီန့ၢ်သ့ၣ်ဒံနီၢ်နွံဒံတဲဝဲ. တဖျၢၣ်ဖိလီၤ မိၤဆိဖးဒိၣ်ဖးလၢဆံၣ်န့ၣ် ဖီၣ်ကျိဘုးဘုးလီၤတဲဝဲ ဆ့ၣ်နီၤအိၣ်ခိးဝဲတံၤဃဲး အတံၤန့ၣ်လူၤကျီန့ၢ်ဝဲနီၣ်က့နွံက့တဲဝဲဒၣ် ပှၤနီၣ်က့ဘျၢဘျၢသ့ၣ်တဖၣ်နီၤ သ့ၣ်ဒံဝၣ်ဒံလၢဘျၢသ့ၣ်တဖၣ်တဲဝဲ. ပျၢ်လီၤဝဲတက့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 လီၤန့ၣ်နီၤ အဝဲဒွးအဝဲကါတၢ်နီၤ အဝဲမၤထီၣ်တၢ်သ့တၢ်ဘၣ်တဲဝဲ. တဖျၢၣ်ဖိလီၤဝဲရိတၢ်အူတၢ်ပီလံနီၤ ပဒူးပဒ့ၣ်တဖျၢၣ်ဖိန့ၣ်နၤ ပှၤ လီၤဝဲဒံးလၢမုၢ်ခိၣ်န့ၣ်နီၤ တၢ်အၢထီၣ်လံတဲဝဲ. တၢ်အၢထီၣ်လံလီၤနၤ မိၤဆိဖးဒိၣ်ဖးလၢဆံၣ်တံၤတဲဝဲကဲဖိဒိၣ် အဝဲထီၣ်လိၤလိၤန့ၣ်နီၤ ကအိၣ်ဒီးလ့ကိတဆူတဲဝဲ. အဝဲဒၣ်မၤတဘၣ်ဘၣ်နီၤ ပကဘၣ်ဖျိးလီၤ. မိၤဆိဖးဒိၣ်ဖးလၢဆံၣ်န့ၣ်နီၤ ဖီၣ်ထီၣ်ကျိဘုးဘုးနီၤ သနာ်က့န့ၣ် တၢ်ပလီၢ်ပဒီအိၣ်မးမးလီၤတဲဝဲ. အဃဲၤအိၣ်တဘ့ၣ်ဒီးယ့နီၤ ဃဲၤလီၢ်လံၤ သနာ်က့မ့ၢ်လၢအဖါတံၢ်ဂၤန့ၣ် ဝံဝဲဒီးကွၢ်ဖုၣ်တလံၤဖိတကုာ်တဲဝဲ. ဘုးထီၣ်လၢထၢၣ်ပူၤဃဲး အံၤ အဝဲဒုးပျံၤတၢ်သ့ ပျံၤတၢ်တဂ့ၤမးဖိဒိၣ် အဝဲဘၣ်တိဒုးတိလီၤ တၢ်သ့ၣ်တဖၣ်မ့ၢ်လၢမၤနၢၤပှၤဒုးဆူၣ်ဆူၣ်တကိးကိးတန့ၢ်ဘၣ်. သနာ်က့ဒီးမ့ၢ်ဘၣ်တၢ်ဒုးမ့ၢ်ကဲထီၣ်ဒီးကဘၣ်မၤလီၤ. ထီလီၤတဲဝဲ ထီ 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 တဖျၢၣ်ဖိကွၢ်ကၠိဝဲလၢအယံၤန့ၣ်တဲဝဲ. ထံၣ်ဝဲလီၤနီၤ ထံၣ်ဝဲမတၤလဲၣ်န့ၣ် တဲဝဲဒၣ်ထံၣ်ဝဲလၢလ့ကိၣ်ပူၤတဆူနီၤ. လ့ကိၣ်ပူၤတဆူန့ၣ်နၤ အိၣ်မးခ့ယုၢ်နီၤ မ့ၢ်အယီၤထဲလဲၣ် မ့ၢ်အဒီၣ်ထဲလဲၣ်ဒုးတသ့ၣ်ညါဘၣ်. ကဲ ဖိဒိၣ် မၤတဘၣ်ဘၣ်နီၤ ဖျိးလီၤတဲဝဲ. ဖျိး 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 ဖျိးတဖျၢၣ်ဖိလီၤနၤဧၢ ဝ့ၢ်ထွံၣ်မံၤလဲၣ်လဲၣ်နၤတဲဝဲ အိၣ်မးဒုဆံခံဆံန့ၣ်တဲဝဲ. ဟဲညိဃီၤဝဲဒၣ်လၢ မိၤဆိဖးဒိၣ်ဖးလၢဆံၣ်ဒီးတံၤအိၣ်န့ၣ်နၤ ပှၤကညီဘၣ်ရူၢ်ရူၢ်နီၤ လၢမိၤတၢ်ဒူၣ်ဒီးမိၤတၢ်လီၤတဲဝဲ လၢအိၣ်ယူၤန့ၣ်ဒီးအိၣ်ယူၤလီၤ. လီၤဂာ်ဟဲစံၣ်တဖိဝဲဒၣ်မိၤဆိဖးဒိၣ်ဖးလၢဆံၣ်ဒီးတံၤန့ၣ် လၢတၢ်သူၣ်ဒိၣ်သးဖျိးလီၤတဲဝဲထွံၣ်သ့ၣ်တဖၣ်န့ၣ် ဟဲထီၣ်ဝဲဘူးထီၣ်ဘူးထီၣ်ဘူးထီၣ်နၤ ပှၤကနၣ်န့ၣ်နၤ လၢအမဲာ်ညါခံဒုန့ၣ်နၤ ပှၤမၤသးဒိၣ်တပျၢ်စဲးဖိနၤ ချ့မးတဲဝဲ. မိၤဆိဖးဒိၣ်ဖးလၢဆံၣ်န့ၣ် အိၣ်ဝဲလၢသ့ၣ်ချၢဒီးတံၤခံဂၤန့ၣ်နၤ တဖျၢၣ်ဖိကျိပာ်အိၣ်လီၤနၤ ဘၣ်ဝဲဖဲန့ၣ်ခံဒုန့ၣ် ဝံသးဖဲန့ၣ်ပရိနၤ တဖျၢၣ်ဖိတံၤလီၤကျိတံၤလီၤဝၣ်တချုးလၢၤဘၣ် ဟဲလံနၤ ဒုးနမတၤလဲၣ်န့ၣ် ဒုးဒီးထွံၣ်မံၤ တဲဝဲကျီလံနၤဧၢ ထွံၣ်မံၤအ့ခီအ့စုနၤ ဝ့ၢ်ဖုဧၢ ဒီးဒီဒူၣ်ဒီးထၢတမၤတဘၣ်လဲၣ်နၤ ကျီ ဘၣ်နီတမံၤဘၣ်နၤ ကွၢ်နၤကျီယၤကျီနၤကျီယၤကျီတဖျၢၣ်ဖိလီၤနၤ ဝ့ၢ်ထွံၣ်မံၤလဲၣ်လဲၣ်နၤ ဝံဒီးသးဖဲဒုဒုတၢ်သွံၣ်ဂီၤပာ်နၤ တဖျၢၣ်ဖိလီၤနၤဧၢ နၢ်ဟူထီၣ်က့ၤလၢဘီသိၣ်တဒုအကလုၢ်တဲဝဲ နၢ်ဟူထီၣ်က့ၤလၢဘီသိၣ်တဒုအကလုၢ်လီၤနၤ ဟဲကဘၢကဘၢလီၤနၤ ညၣ်အူထီၣ်ဖဲလၢဖးဒိၣ်ခိၣ်န့ၣ်ဆီနၤ ကွၢ်ဃီၤတၢ်န့ၣ်နၤ အံးထီၣ်မဲနၤ အမဲတဘ့ၣ်ဘ့ၣ်အါယံာ်အါဂ့ၤမးနၤ ပှၤတုၤလၢထွံၣ်မံၤသ့ၣ်တဖၣ်န့ၣ် အိၣ်တ့ၢ်ဝဲပူၤဒုပူၤဒုလၢတသံဘၣ်သ့ၣ်တဖၣ်န့ၣ် ထံၣ်ထီၣ်ဝဲဘီသိၣ်တဒုန့ၣ်လီၤန့ၣ်တဲဝဲ ပ ပှၤတကနၣ်ဃုာ်လၢ မိၤဆိဖးလၢၢ်ဆံၣ်ဒီးဒ်လီၤတဝဲ, တီၢ်ပြါသးနၤဧၢနီၤ မ့ၢ်ပျံၤတၢ်ဖုးတၢ်တဲဘၣ်ဝဲတဝဲ, စံၣ်မိၤကိးပသူဝဲပှၢ်ဧိၤန့ၣ် အကဒၢကဒၢလီၤမၢ်ပျီ ခဲန့ၣ် မိၤဆိဖးဒိၣ်ဖးလၢၢ်ဆံၣ်အတံၤန့ၣ်တဲဘၣ်ကဲဖိဒိၣ်ဧၢ တံၤလီၤပှၤနကျိဒီးကတီၤပာ်နသးဒီး အဝဲဒုး ဘၣ်သ့ၣ်သ့ၣ်ဘီသိၣ်ဒ်န့ၣ် တၢ်စိတၢ်ကမီၤကဆူၣ်ယၤဒီးတဲတဘၣ်ဘၣ်. ခဲန့ၣ်ဘျီန့ၣ်နီၤ မိၤဆိဖးဒိၣ်ဖးလၢၢ်ဆံၣ်အတံၤန့ၣ် ဆ့ၣ်နီၤဝၤကံၣ်လီၤန့ၣ် ထုးထီၣ်ဝဲအဘီသိၣ်ဒုန့ၣ်ဃဲ အဝဲကွၢ်ကိၢ်ကွၢ်ဃၢၤဝးဝးနီၤ ကဲန့ၢ်ဖါတံၢ်ဘီရံကၤဒ်န့ၣ် တၢ်ဖိတၢ်လံၤလီၤတူၢ်လီၤဆီမ့ၢ်န့ၣ်ခး, သနာ်က့န့ၣ် သးကပၢၢ်ဒီးဘီသိၣ်ဒုတဝဲ ပှၤဖၠါဘိလီၤထုးထီၣ်ဒီးဘီသိၣ်တၢ်အူတၢ်ပီဖဲအ့ၣ်ဝဲဒၣ်တၤသူဒုန့ၣ်တဝဲ, ဆီလီၤဖဲန့ၣ်ဃဲဒၣ်ကဲဖးဘီဧၢ အဝဲလိၣ်ဘၣ်တၢ်မၤစၢၤလီၤနီၤ, တဘျီညါဒုးဘၣ်သ့ၣ် တိၢ်နီၣ်ဒီးတၢ်ဒူတၢ်ကိးလၢအအၢအသီလံနီၤ ဆူၣ်ဆူၣ်ကိၢ်ကိၢ်ရးမး, အဃိန့ၣ်ဒီးတိၢ်စၢၤမၤစၢၤကီၢ်ဝဲတဘျီဖိနီၤ, အူသူၣ်လီၤဝဲတဖၠါဖိလီၤနၤ ပှၤကိးဝံၤလီၤဝဲန့ၣ်နၤ ပှၤကဲထီၣ်ဘီသိၣ်ဒုနီၤယ့ဝဲ, သနာ်က့တကွီလီၤဘၣ်နီၤ ကွၢ်နီၣ်ဘၣ်လီၤ တၢ်လၢပကတဲမးနီၤ တၢ်ဝံတၢ်ကလၤခိၣ်ဒုန့ၣ် ဘီသိၣ်န့ၣ် တဲဝဲနီၤ ပှၤကွီလီၤတဲဝဲ, မိၤဆိဖးဒိၣ်ဖးလၢၢ်ဆံၣ် အတံၤဘီသိၣ်န့ၣ် တကွီဘၣ်ဘီသိၣ်န့ၣ်လီၤ. ပှၤဘီသိၣ်ကွီလီၤန့ၣ် တုၤလၢထံၣ်နီၤဝဲဘီသိၣ်တၢ်အူတၢ်ပီနီၤ တကွီလီၤဘၣ်ဒုန့ၣ် ဟဲလံလီၤန့ၣ် ပှ့ၢ်လီၤဂာ်ဝဲသူၣ်ဒိၣ်သးဖျိးနၤဧၢတဲဝဲ, မ့ၢ်ကိးလီၤဝဲကွၢ်ထံဝဲဒၣ်မိၤဆိဖးဒိၣ်ဖးလၢၢ်ဆံၣ်ဒီးတံၤယ့တဲဝဲ, တုၤလၢထံၣ်ထီၣ်ဝဲတၢ်ဒ်န့ၣ်လီၤန့ၣ် ဝ့ၢ်တဖိလံနၤဧၢ ဟဲစံၣ်မၤယါ ဖြိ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 နၤ, မိၤဆိဖးဒိၣ်ဖးလၢၢ်ဆံၣ်အတံၤဘီသိၣ်သ့ၣ်တဖိလီၤယ့လီၤ လဲၤစံၣ်မၤ ဖြိဖြိဖြိနၤ, တိၢ်နီၣ်သးတဘျီန့ၣ် နထီထူၣ်နၤတဲဝဲ, ပှၤအ့ၣ်လိာ်သးကလုၢ်လီၤကဝီၤမးဖဲပှၢ်ပူၤန့ၣ်, ပှၢ်နကွၢ်မိၤဆိဖးဒိၣ်ဖးလၢၢ်ဆံၣ်အတံၤဒုရိၤလီၤ တဲဝဲရိၤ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 တဖၠါဖိလီၤနၤ ဘီသိၣ်ဒုန့ၣ်ဘၣ်ဒီး တၢ်တဂ့ၤတဝါဘၣ်စိကမီၤဆူၣ်ဧါ တဲတဘၣ်ဝဲဒီး, အဝဲအဲၣ်ဝဲဒၣ်ဖဲ မိၤဆိဖးဒိၣ်ဖးလၢၢ်ဆံၣ်အတံၤဘီသိၣ်ကိးဘိန့ၣ်ညါ, ပၢၤဖျ့လီၤဝဲဖဲတၢ်ကပၤန့ၣ် ထးထးစၢၤလီၤပီတကၠိဖိနၤဧၢ, ဘီသိၣ်ဘီဘီတကွီလီၤဝဲဒုန့ၣ်ဒီး မ့ၢ်ဒၣ်မိၤဆိဖးဒိၣ်ဖးလၢၢ်ဆံၣ်အတံၤဘီသိၣ်တဲဝဲ, ဝံၤလီၤဖဲန့ၣ်ဘျီန့ၣ် ခီၣ်တဲာ်တဲာ်ဒီးသံဝဲန့ၣ်လီၤ. ကဲထီၣ်က့ၤလၢတၢ်ဂီၤဖိ ပကတဲမးနီၤ စုကၢ်ခီၣ်ကၢ်ကိးဘိတိၤကၠီတဲဝဲ ဟဲက့ၤလီၤတဲာ်က့ၤလၢမိၤဆိဖးဒိၣ်ဖးလၢၢ်ဆံၣ်အတံၤခီၣ်ထံးန့ၣ် ကျီကျါကျီကျါကျီကျါဝံၤ, မိၤဆိဖးဒိၣ်ဖးလၢၢ်ဆံၣ်အတံၤန့ၣ်နၤ, မ့ၢ်သးရံကျိထီၣ်နၤကိာ်ပူၤအီၣ်မးယ့ၢ်လီၤနၤ, တဖျါဝဲမိၤဆိဖးဒိၣ်ဖးလၢၢ်ဆံၣ်န့ၣ် ပညိၣ်ဝဲတီတီဖဲဘီသိၣ်န့ၣ်နၤ, ခိၣ်ထံဒီးခိၣ်ထံန့ၣ် ပာ်အိၣ်လံနၤ ဝံၤတဘၣ်နီတမံၤဘၣ် တရူးထီၣ်သးနၤဧၢ, ပှၤတဖျါဖိလီၤနၤ လၢဘီသိၣ်ဒုန့ၣ်အလီၢ်ခံန့ၣ်နီၤ, ထံၣ်လၢပှၤကညီကူတၢ်လီၢ်လံၤဖီဃးတဂၤနီၤ နကွၢ်လီၤဂာ်အမဲာ်နါတဖျါဘၣ်တဲဝဲ, ဆၢထၢၣ်မၤဘျၢတံၢ်နီၤ, အဝဲနံၤထီၣ်ကလုၢ်န့ၣ်နၤ ပှ့ၢ်သီၣ်လီၤကလၢဖဲလ့ကိာ်န့ၣ်နၤ, နကဟံးက့ၤနဒီတဘ့ၣ်တမ့ၢ်ဧါ သ့ၣ်ညါလံ, နပျဲလီၤကွၢ်နတၢ်စိတၢ်ကမီၤတၢ်သ့တၢ်ဘၣ်တဘျီဖိနီၤ, နတၢ်စိတၢ်ကမီၤတၢ်သ့တၢ်ဘၣ်သ့ၣ်တဖၣ်အမဲာ်နၢယၤမးန့ၣ် ဒီလၢသးဟံးတ့ၢ်နတၢ်တဘ့ၣ်န့ၣ်, နကန့ၢ်က့ၤဒီးသးကဟ့ၣ်လီၤက့ၤနၤလီၤ. နတၢ်စိတၢ်ကမီၤမဲာ်တဆူၣ်ဘၣ်န့ၣ် ဒီတဘ့ၣ်ဒုးသးတဟ့ၣ်နၤဘၣ်နီၤ, သးကပာ်ကဲက့ၤသးဒီလီၤ. နာ်က့န့ၣ် ပှၤတိၢ်နီၣ်ဒီးဒီကစၢ်ဒံးဒုးကဘၣ်ဒုးထီၣ်သးတဖျါနၤ မိၤဆိဖးဒိၣ်နီၤ ဖးလၢၢ်ဆံၣ်န့ၣ် ကရီတံၢ်လီၤကျိန့ၣ် ကပၢၤကဝါလါဒံးနၤဧၢတဲဝဲ တဖျၢၣ်ဖျၢၣ်ဖးဒိၣ်န့ၣ်နၤ, ခွဲးတံၢ်ဝဲဒ်န့ၣ်နၤ ပှၤတံၢ်ဧၢ မၤဒ်လဲၣ် တဘျီညါအံၤ က့ၤလၢဟံၣ်လၢဃီလၢဒူသဝီကတုၤတဂၤနၤ, ဘၣ်ကိၢ်တဂ့ၤ ဘၣ်ကိၢ်တဂ့ၤနၤ, တဖျါရိမိၤဆိဖးဒိၣ်ဖးလၢၢ်ဆံၣ်အတံၢ်န့ၣ်နီၤ ထုးထီၣ်ဝဲပနဲမတၤန့ၣ် ဒွဲၣ်ထီၣ်ပနဲလံနၤ, ဒွဲၣ်ထီၣ်ပနဲလီၤန့ၣ် ဘီသိၣ်န့ၣ်လၢကပီၤလီၤန့ၣ်နၤ တၢ်တဒုန့ၣ် တဲထီၣ်ဝဲ ဟ့ၣ်ဖးကွီအိၣ်ဃီ အကမၤထီၣ်တၢ်သ့တၢ်ဘၣ်ခိးကွၢ်ဒံး မ့ၢ်တၢ်သ့တၢ်ဘၣ်ကဆူၣ်ထဲလဲၣ်, ပှၤမိၤဆိဖးဒိၣ်ဖးလၢၢ်ဆံၣ်အတံၢ်န့ၣ်နၤ ပှၤမၤသးကၠီၣ်ထံသးကယီယီလီၤယ့ၢ်တဲဝဲ, သနာ်က့နၤ ဒွဲၣ်ထီၣ်ပနဲတဖျါဝံၤလီၤယ့ၢ်လီၤ, ဆီလီၤလံနၤဧၢ တဲဝဲဒၣ် မ့ၢ်ထိးမံၤဂီၤဧါ မ့ၢ်ပနၢ်ဂီၤဧါ မ့ၢ်ကျီၢ်မံၤဂီၤဧါ ဒုးတဲတဘၣ်ဘၣ်တဲဝဲ, ဆီလီၤဝဲတဒု တဒု တဒု တဒုလီၤနၤ ပှၤဖျါဝဲနၤ ရိးထီၣ်တၢ်အူတၢ်ပီလံနၤ ရိး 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 ရိးတဖျါ ဖိမၤယလီၤ ကပီၤထီၣ်ဒ်သိးမ့ၣ်အူအ့ၣ်န့ၣ် မျးမျးတဲဝဲ, ပှ့ၤ ပနၢ်ဖဲန့ၣ် ဒီးကျီၢ်ဖဲန့ၣ်တဲဝဲဒၣ် ပှၤ ဒီးထိးမံၤန့ၣ်နၤ ပှၤမဲာ်သၣ်အိၣ်မးဂီၤအိၣ်တဲဝဲ, တဖိဝဲဘီသိၣ်န့ၣ် ဝ့ၢ်ဘီသိၣ်န့ၣ် ကနၣ်ဝဲအဒုအါလီၤဝဲကၠီၣ်ထံသးလီၤယ့ၢ်, ပှၤတဖျါဖိနၤ ပှဲၤစုပှဲၤကီၢ်ကဲထီၣ်လံနၤဧၢ သၢဒုတဒုတဲဝဲ, ဘီသိၣ်အ့ၣ်တချုးနၤဧၢ တၢ်ဘျၢၣ်နၤဘျၢၣ်ယၤဘျၢၣ် ဘီသိၣ်အ့ၣ်ထိးမံၤပနၢ်ဘျၢၣ်နၤ, ဘီသိၣ်အ့ၣ်ဝဲပနၢ်နၤထိးမံၤဘျၢၣ်နၤဧၢ ကျီၢ်ဘျၢၣ်ယၤဖဲန့ၣ် တဖျါဖိဘီသိၣ်န့ၣ် ကနၣ်ဝဲဘၣ်ဒီးတလိၤညါလီၤဘၣ်နၤဧၢ စံၣ်တချုးလၢၤဘၣ် တဲဝဲ လီၤတဲာ်လၢကီးလၤဒ့မးဒုးဘၣ်တဲဝဲ, ထိးမံၤခိးဝဲပနၢ်ဘျၢၣ်ကျီၢ်ဘျၢၣ်နၤ တလီၤဆီဒီးပှၤထဲးဆံလိၤဘၣ်တဲဝဲ တလီၤတဲာ်ဘၣ်ဒီးအိၣ်တၢ်ဖီဖီလီၤ, လီၤတဲာ်ဝဲဖဲကီးလၤဒ့န့ၣ် ပာ်အိၣ်လီၤန့ၣ် ဘီသိၣ်ဒုန့ၣ် ခီၣ်တဲာ်တဲာ်ဒီး သံဝဲန့ၣ်လီၤ. ပှၤတဖံးအါဖိလီၤနၤဧၢ, တၢ်တဒုန့ၣ်နၤ ပှ့ၢ်ကွၢ်ဟ့ၣ်ဝဲဒၣ် မိၤဆိဖးဒိၣ်နီၤ, ဖးလၢဆံၣ်ဒီးအတံၤန့ၣ်, အဝဲအံၤဒုးတၢ်သံတၢ်ဘၣ်တၢ်စိတၢ်ကမီၤဖးဆူၣ်အံၤယါမုၢ်နီၤ, ကဲ အဝဲဒုးတဘၣ်နီတမံၤဘၣ်နီၤ, သးကမၤထီၣ်တၢ်သံတၢ်ဘၣ်ဒီးယ့ၢ်လီၤတဝဲ, တဖံးအါဖိနၤ အဝဲထုးထီၣ်န့ၣ် အကွဲးဃးယုၢ်လၢာ်တဝဲ, အကွဲးဃးယုၢ်လၢာ်န့ၣ် အကလုၢ်သီၣ်မုာ်မးတဝဲ, ပှၤအူထီၣ်ဝဲမ့ၢ်ခံထံၣ်ဧါ သၢထံၣ်ဧါနၤ တဖံးအါဖိလီၤ, လၢလ့ကိၣ်န့ၣ် နဝံၣ်တၢ်ကလုၢ်သီၣ်မး ဃီဃာ်ဃီဃာ်ဘၣ်ဒီးပှၤကညီဒီဒူၣ်တဝဲ, ပာ်အၢထီၣ်ဝဲဒ်န့ၣ် နအၢအၢမၤယီၤလီၤတဲဝဲဒၣ် တၢ်ကလၤလဲလဲတဝဲ, မ့ၢ်လီၤစ့ခီလီၤစ့နၤ အိၣ်မးဝါပၢၢ်ဒီး ဟဲဝဲဒီဒူၣ်ဒီထၢန့ၣ်နဝံၣ်, မိၤဆိဖးဒိၣ်ဖးလၢဆံၣ်န့ၣ် တ့ထီၣ်ကဲဖါတံၢ်ဧၢ ဘၣ်ဖျိးလီၤသုတၢ်အံၤ, ဖျိးဝဲလဲၣ် ဖျိးဝဲလဲၣ်ထံၣ်ယၤန့ၣ် ပနၢ်မတၤထိးမံၤကျီၢ်အိၣ်ဒံးဒီး, သနာ်က့လၢတၢ်ကလၤန့ၣ် အလီၤဆီဆီအိၣ်တဒုတဲဝဲဒၣ်, အဝဲဆၢထၢၣ်ဝဲဒၣ်ဖဲ တၢ်အူထီၣ်ကွဲၤ, ပကတဲမးသရၣ်သုနီၤ တၢ်အူထီၣ်ကွဲၤတဒုန့ၣ် အခီၣ်ထံးတဝဲ, ခဲန့ၣ်ဝဲဆၢထၢၣ်ဖဲန့ၣ်ဃဲနၤ, တၢ်ကလၤန့ၣ် ဟဲဘူးထီၣ်ဘူးထီၣ်ဘူးထီၣ်နၤ ပှၤတဖံးအါဖိလီၤတဝဲ, ပှၤရိးထီၣ်တၢ်အူတၢ်ပီဒီးယ့ၢ်လံ မိၤဆိဖးဒိၣ်ဖးလၢဆံၣ်အတံၤန့ၣ်တဝဲ ပှၤပနၢ်ဒီးထိးမံၤတုၤလၢတၢ်အူတၢ်ပီစိကမီၤနုာ်လီၤဘျီန့ၣ် နခွဲးလံနၤဧၢ တၢ်ကလၤဒီဒူၣ်တဝဲ, တၢ်ကလၤသ့ၣ်တဖၣ်န့ၣ်နီၤ မိၤဆိဖးဒိၣ်ဖးလၢဆံၣ်အတံၤန့ၣ် ကွၢ်ဝဲမုၢ်မုၢ်နီၢ်နီၢ်န့ၣ်တဝဲ, အတၢ်ကူတၢ်ကၤန့ၣ် လီၤဂာ်ဘၣ်သးလၢ အဝဲသ့ၣ်ဟဲမံတ့ၢ်ဝဲဖဲဘီသိၣ်အ့ၣ်သံဝဲပှၤတဝီဖျၢၣ်န့ၣ်တဝဲ ကူတၢ်ကၤန့ၣ်လီၤဂာ်ဒ်န့ၣ်, သနာ်က့တလီၤဂာ်ပှၤကညီဒိၣ်ဒိၣ်လီၤမးနီၤ, မ့ၢ်မဲာ်ညါနါညါ မဲာ်သၣ်ချံတအိၣ်ဘၣ်အိၣ်တနီၤ စုတိၤခီၣ်တိၤနီၤ သနာ်က့လီၤပျံၤလီၤဖုးရၣ်တဝဲ ဘီသိၣ်ဝဲလဲၣ်နီၤ ထိးမံၤခွဲးပနၢ်ဘျၢတဘၣ်နီတမံၤဘၣ်တဝဲ သနာ်က့နၤ ထိးဖှိၣ်ဝဲပနၢ်ဒီး ထိးမံၤဒီးကျီသ့ၣ်တဖၣ်တၢ်ဒီဒူၣ်ဒီထၢနၤ အိၣ်မးဂၤလၢအကယၤလီၤယ့ၢ်တဝဲ, ပှၤထိးမံၤခွဲးပနၢ်ဘျၢလဲၤလိာ်နာ်က့သ့ၣ်န့ၣ် ဘျၢတဘၣ်ဘၣ်နီၤ ထိးဝဲပနၢ်နီၤ မၤဒၢၣ်ဝဲကျီ မၤဒၢၣ်ဝဲထိးမံၤသ့ၣ်တဖၣ်န့ၣ်နၤ တထံၣ်တလိၣ်လီၤယ့ၢ်လီၤညီလီၤတဝဲ ပှၤတၢ်ကလၤထိးဘီသိၣ်ဘျၢဘီသိၣ်ဝဲလဲၣ်ဒီး ထိးမံၤခွဲးနၤဧၢ ပနၢ်ဘျၢပှၤတဖျါဖိနီၤ ဘၣ်ဒီးပနၢ်ဒီးကျီ ဒီးထိးမံၤန့ၣ် မၤဝဲတပ့ၢ်လၢၤဘၣ်နီၤ ဘၣ်မနုၤအဃိလဲၣ်အါလၢတဝဲ တဖျါဖိလီၤနၤ တၢ်ဖိတၢ်လံၤနီၤလၢ အဝဲဒၣ်မိၤဆိဖးဒိၣ်ဖးလၢဆံၣ်အတံၤနီၤ သံးလီၤဝဲအသးပနၢ်ကျီထိးမံၤသ့ၣ်တဖၣ်န့ၣ် အတၢ်ဟဲက့ၤလီၤတဲာ်ဖဲခီၣ်ထံးန့ၣ် ကျီကျးကျီကျးဝံၤ ကွၢ်လီၤဝဲဒ်မးယလီၤ ပနၢ်ဒီးအနၢၤကၢ်နၤဧၢ တဲဝဲဒၣ် စုကၢ်ခီၣ်ကၢ်နၤ ထိးမံၤဃိသၣ်ဃံဝံၤမးတဝဲ ဝံၤတဖျါဖိလီၤနၤ တၢ်ကလၤန့ၣ်နၤ ဟဲတဖိဒၣ်လၢမိၤဆိဖးဒိၣ်ဖးလၢဆံၣ်ဒီးတံၤတဝဲ တဖျါဖိလီၤ တၢ်အူထီၣ်ကွဲၤဂၤန့ၣ်နၤ ဝဲတအူကွဲၤလၢၤဘၣ်တဝဲ ကွၢ်ဃီၤဝဲဒၣ်တၢ်ကလၤသ့ၣ်တဖၣ်န့ၣ် ဟ့ ဖိသ့ၣ်လံၤသ့ၣ် အိၣ်ခိးအိၣ်ခိးအိၣ်ခိး အဝဲအံၤန့ၣ် အတၢ်သ့တၢ်ဘၣ်မ့ၢ်အဂုၤအဂၤကအိၣ်မ့ၢ်မ့ၢ်ဧါဒီး မၤစိာ်အီၤနီတမံၤတဂ့ၤ ခိးကွၢ်ဝဲဒံး ပှၤတဂၤသးကွၢ်ဒုးဘၣ်ဒီး တလီၤလိာ်သး ခီၣ်မ့ၢ်စုမ့ၢ်တဘ့ၣ်ဘၣ်အံၤနၤ အိၣ်ခိးခိး ပှၤဖျါလီၤမိၤဆိဖးဒိၣ်ဖးလၢဆံၣ်အတံၤန့ၣ် တဲထီၣ်ဝဲ အဝဲဒုးမၤနဘၣ်လီၤဘၣ်နီၤ နတၢ်သ့တၢ်ဘၣ်ဒုး နပျၢ်လီၤတၢ်ကလၤသ့ၣ်တဖၣ်ဒုးကလၢညီဧါသု တၢ်ကလၤဒုးလၢာ်လီၤ သနာ်က့ခိးကွၢ်ကွၢ်မး နတၢ်သ့တၢ်ဘၣ်ကအိၣ်ဝဲမံၤလဲၣ် နတၢ်သ့တၢ်ဘၣ်မ့ၢ်လၢာ်န့ၣ် အဝဲမၤတဘၣ်ဘၣ်နီၤ သးတၢ်ကလၤသ့ၣ်တဖၣ်အံၤ တအီဝဲဆၣ်အီၤဒုးယံာ်လံ နသုဒီဖိဒိၣ်ဖါတံၢ်ခံဂၤအံၤ ကကဲထီၣ်က့ၤသးတၢ်ကလၤသ့ၣ်တဖၣ်အဆၣ်အီၣ်လီၤဒီး မိၤဆိဖးဒိၣ်ဖးလၢဆံၣ်န့ၣ် ခးဝဲန့ၣ် ပာ်အိၣ်လီၤနၤဧၢ ဝံၤတဘၣ်နီတမံၤဘၣ်တဝဲ ဖိဒိၣ်အိၣ်ခိးခိး ခးတဂ့ၤ တၢ်သ့ၣ်တဖၣ်န့ၣ် ခးတဘၣ်နီတမံၤဘၣ်တဝဲ တဖျါဖိလီၤ တၢ်အူတၢ်ပီသရၣ်န့ၣ် ထုးထီၣ်ဝဲမၤလီၤယလီၤ ဝံၤပယိၤပျံၤတဘိတဝဲ ပယိၤပျံၤတဘိန့ၣ်နၤ အိၣ်မးသူသကြဲနီၤ ပှၤကဲ ဖါသူဧၢ မၤတဘၣ်လီၤနီၤအံၤ တိစၢၤမၤစၢၤဝဲဒ်နီၤ အဂုၤအဂၤဒုးတအိၣ်နီတမံၤလၢၤဘၣ် နဖိနလံၤနပျဲၢ်နဘီၣ်သ့ၣ်လၢညါသ့ၣ်တဖၣ်န့ၣ်နီၤ စုတိၤခီၣ်ကတိၤလၢာ်လံ နာ်က့ဒီးတိစၢၤမၤစၢၤဝဲတဘျီဘိလီၤ ရိးထီၣ်ဝဲတၢ်အူတၢ်ပီဖျါကိးဝံၤလီၤပျံၤဖိဒ်မၤလီၤ ကဲထီၣ်လၢပယိၤမ့ၣ်အူသူကြံတဘိတဝဲ ပယိၤတဘိန့ၣ်သူလီၤ သနာ်က့ဖဲအဘ့ၣ်ခိၣ်မ့ၢ်ဂ့ၤ အမဲာ်လိၤနီၤ ဒ်သိးအသံၣ်လိၤသ့ၣ်မ့ၢ်ဂ့ၤ အခိၣ်သံၣ်လိၤသ့ၣ်မ့ၢ်ဂ့ၤန့ၣ် တဝဲမ့ၣ်အူလၢ်ကဲၤထီၣ်နီၤ ပှၤလူၤအီၣ်ဝဲတၢ်ကလၤနၤဧၢတဝဲ ဝ့ၢ်တၢ်အူထီၣ်ကွဲၤတဂၤန့ၣ် ကိာ်ပူၤအီမးယ့ၢ်လီၤ ကၠီၣ်ထံသးဒီးယ့ၢ်တဝဲ အံၤဟ့ၣ်ဒီးကလီၤခီလီၤ တၢ်ကလၤသ့ၣ်တဖၣ်ဒီးပယိၤတဘိအီၣ်လၢာ်တဝဲ ပှၤပယိၤအီၣ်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 တဖျါဖိနၤ ပှၤတၢ်ကလၤသ့ၣ်တဖၣ်ကနၣ်ဝဲတလိၤညါလီၤနၤဧၢ က့ၤလီၤစံၣ်ဝဲဒၣ်လၢလ့ကိၣ်ပူၤနီၤ က့ၤလီၤစံၣ်ဝဲဒၣ်လၢလ့ကိၣ်ပူၤနာ်က့သ့ၣ်န့ၣ် တဝဲစံၣ်တန့ၢ်လၢၤဘၣ် ပယိၤလူၤအီၣ်လူၤအီၣ်လူၤအီၣ်တဖျါဖိနၤဧၢ ပှၤတၢ်အူထီၣ်ကွဲၤန့ၣ် ကိးထီၣ်က့ၤဝဲဖဲတၢ်ဆၢထၢၣ်အခီၣ်ထံးန့ၣ် ကဲပျဲၢ် နလဲၤဝဲဒီးကျီသံက့ၤပယိၤတဘိလံနၤ ပှၤထုးထီၣ်ဝဲဒီး ကွၢ်ကွဲၢ်ကၠီ ကၠူပြံၣ်တဘိတဝဲဒၣ် ဖုလီၤလီၤန့ၣ်နီၤ ဒုးထီၣ်သးတပယိၤ တဝဲ ပှၤပယိၤအ့ၣ်တဘၣ်နီတမံၤအီၤတဝဲ ဖျါပယိၤထံၣ်ဆူဒီးယ့ၢ်လီၤတဝဲ ပယိၤအ့ၣ်ဝဲဖျါ ဝဲဖျါပယိၤအ့ၣ်နၤဧၢ ပှၤမိၤဆိဖးဒိၣ် ဖးလၢဆံၣ်တံၢ်န့ၣ် ရိးလီၤ ရိးရိးရိးပှ့ၢ်တဖျါဖိလီၤတဝဲ မိၤဆိဖးဒိၣ်ဖးလၢဆံၣ်တံၢ်န့ၣ်နီၤ နၤဒ့ခံသွံၣ်လီၤ တဲဝဲကၠီ ကၠီ ကၠီနၤဝ့ၢ် မိၤဆိဖးဒိၣ်ဖါလၢဆံၣ်န့ၣ် ကွၢ်ဃီၤဝဲတံၤန့ၣ် ဟ့ၣ်တံၤဧၢ နဒါန့ၢ်ခံသွံၣ်လီၤလံ ကဲလီၤခိၣ်လဲၣ်နၤ. ပှၤ မိၤဆိဖးဒိၣ်ဖါလၢဆံၣ်တတဲဒၣ်ဒီး မိၤဆိဖးဒိၣ်ဖါလၢဆံၣ်အတံၤန့ၣ်နီၤ တတဲဒၣ်ဒီးမိၤဆိဖးဒိၣ်ဖါလၢဆံၣ်ဘၣ် ရိထီၣ်ဝဲ ရိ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  တဖျဲဖိ နဒါဒ့ခံသွံၣ်လီၤတကပၤ ဒီးဒါဒ့ခံသွံၣ်လီၤအါထီၣ်တကပၤဒီးလံ တဲဝဲ. သွံၣ်လီၤကၠီမး ကၠီ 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 တဖျဲဖိနၤ ကနၣ်ဝဲဘၣ်ဒီးသံဒီးမူဒုပှဲၤသီလီၤနီၤ. အဝဲဒုးမၤတဘၣ်ဘၣ်. သးမဲာ်သံနာ်က့သ့ၣ်န့ၣ်နီၤ ဒီတဘ့ၣ်န့ၣ် သးဖိဒိၣ်မဲာ်န့ၢ်နက့ၤလီၤနီၤ. ရိထီၣ်ဝဲတၢ်အူတၢ်ပီတုၤလၢအလၢာ်လီၤန့ၣ် ပှၤဂံၢ်ဆူၣ်ထီၣ်လံ တဲဝဲပယိၤဖိန့ၣ်. ပယိၤဖိန့ၣ် အီၣ်တဖျဲဖိနၤ တၢ်ကလၤဖဲဒုးလိာ်သးပယိၤဖိန့ၣ်နၤ ပယိၤအီၣ်ပျီၣ်တဲဝဲ. အိၣ်တ့ၢ်က့ၤဝဲလၢတၢ်ကလၤနီၤ ပကတဲမးအကစၢ်သု ပယိၤလဲၤဘ့ထီၣ်လီၤန့ၣ် ကိးပသူလံနၤဧၢနီၤ. ညိၣ်ထီၣ်ဒီးကွဲၤလၢန့ၣ်နၤ တဖျဲလီၤမိၤဆိဖးဒိၣ်နီၤ. ဖါလၢဆံၣ်အတံၤနီၤ တဲထီၣ်ဝဲကဲ ဖိဒိၣ်ဧၢ လဲၤစံၣ်ဟံးန့ၢ်ကွဲၤလၢန့ၣ် ကွဲၤလၢန့ၣ်နီၤ. နဟံးန့ၢ်မ့ၢ်ဝံၤလီၤန့ၣ်နီၤ မၤသဲဖးက့ၤနၤန့ၣ် အကစၢ်န့ၣ်ကသံလီၤတဲဝဲ. ပှၤပယိၤဘံလဲၤလိၤနၤ ဝ့ၢ်ဖါတံၢ်လဲၤဟံၣ်ဘှါ လဲၤဟံးန့ၣ် လဲၤဟံးနၤ နၤတဂၤတဲအါတဲပိၢ်တၢ်တဂ့ၤနၤ. ပှၤပယိၤဘံနၤ ပှၤဖျဲမိၤဆိဖးဒိၣ်နၤ ဖါလၢဆံၣ်န့ၣ် ဝံထီၣ်ဝဲကျိချၢဃံန့ၣ် လဲၤစံၣ်မး တအိ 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 တအိနၤ. ဒီးပယိၤဘံန့ၣ် ပှၤတဂၤန့ၣ် ဝဲညိၣ်ထီၣ်စုန့ၣ်နီၤ ပယိၤအီၣ်တန့ၢ်ဘၣ် ဘၣ်မနုၤအဃိလဲၣ် အိၣ်ဒီးကွဲၤလၢန့ၣ်ဝဲ. တဖျဲလီၤမိၤဆိဖးဒိၣ်ဖါလၢဆံၣ်န့ၣ် လၢလဲၤစံၣ်ကတုၤလီၤန့ၣ်နီၤ ပှၤပျ့ၤန့ၢ်ဝဲကွဲၤလၢန့ၣ် ဆဲးကျးနၤ ပှ့ၤကိၢ်လိာ်ကိၢ်လီၤရၤလံကွဲၤလၢအံၤ ဟးက့ၤကၠီလံ ဟးက့ၤကၠီလံတဲဝဲ. ဖျဲဖိနၤ မိၤဆိဖးဒိၣ်ဖါလၢဆံၣ်န့ၣ် က့ၤစံၣ်ဝဲ တအိ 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 တအိနၤ ပှ့ၤတဖျဲဖိဖဲပယိၤဘံန့ၣ် ဃ့ဝံသးစူၤတၢ်လံနီၤ. ကဲ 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 ယတၢ်သ့တၢ်ဘၣ် ယတၢ်စိတၢ်ကမီၤသ့ၣ်တဖၣ်အံၤ အကၢ်န့ၢ်နၤဒိၣ်မးနီၤ ဝံသးစူၤ သနာ်က့ပျၢ်က့ၤယၤနီၤ နမ့ၢ်မၢသးဒီးသးကပီၤထီၣ်အခံ သးကမၤထီၣ်တၢ်ဖံးတၢ်မၤ သနာ်က့ဒီးသးသံတဘူၣ်ဘၣ်နၤ. ဟ့ နဘၣ်တဲအါတၢ်တဂ့ၤ သနာ်က့န့ၣ် နမ့ၢ်ဝဲဒၣ်တၢ်အၢတၢ်သီခိၣ်ကျၢၢ်ဒိၣ်ကတၢၢ်လီၤနၤအံၤနီၤ. တဖျဲဖိနၤ မိၤဆိဖးဒိၣ်ဖါလၢဆံၣ်န့ၣ် တၢ်အၢလီၤဝဲကွဲၤလၢန့ၣ် ပာ်ဝ့ၢ်ကွၢ်လီၤဝဲအစုန့ၣ် လီၤဘျိးကယၤတဲဝဲ. ကွဲၤလၢန့ၣ် မ့ၢ်ဘၣ်ကွၢ်န့ၣ် မ့ၣ်အူနအီၣ်ဘၣ်နီၤ နာ်က့သ့ၣ်န့ၣ် တဲဝဲဒၣ် စုလီၤဘျိ ခီၣ်လီၤဘျိ ခီၣ်လီၤဘျိဝဲလၢစုလီၤဘျိတဲဝဲ. တဖျဲဖိလီၤနၤ မိၤဆိဖးဒိၣ်ဖါလၢဆံၣ်တံၤန့ၣ် ရိးထီၣ်ဖျဲအူသူၣ်လီၤကွဲၤလၢန့ၣ်နၤ. ကဲဖိဒိၣ် နဟဲယီၢ်န့ၢ်လံနၤ ဝ့ၢ်ယီၢ်ပှၤ ဖါတံၢ်ဧၢ သးစုညါသးမ့ၣ်အူအီၣ်လၢာ်လံတဲဝဲ. ယီၢ်န့ၣ်ယီၢ် ယီၢ်န့ၣ်ယီၢ်နၤ. ပှၤဖျဲလီၤမိၤဆိဖးဒိၣ်ဖါလၢဆံၣ်န့ၣ် ယီၢ်လီၤဝဲ ကွဲၤဃးယံလၢာ်တဲဝဲ. ယီၢ်လီၤဒီးအခီၣ်န့ၣ် ဖြး ဖြး ဖြးတဖျဲလီၤန့ၣ် ကွဲၤလၢာ်န့ၣ် ဟးဂီၤဝဲန့ၣ်လီၤ. ကွဲၤလၢာ်န့ၣ်တုၤလၢဟးဂီၤသဲဖးက့ၤဝဲလီၤန့ၣ်နီၤ ပှၤတဖျဲဖိနၤဖဲတၢ်တဒုန့ၣ်နီၤ တကၠိလီၤပှၤပယိၤယုၢ်တကျိအီၤလံနီၤ ပယိၤယုၢ်တကျိအဆၢကတီၢ်န့ၣ် ကိးပသူညါနၤ နပှၤလီၤဂာ်နီၤ ကသံခဲခဲနီၤ ဘၣ်ဒီးပျံၤတၢ်ဖုးတၢ်ယံၤနၤ. မ့မ့ၢ်လၢမိၤဆိဖးဒိၣ်နီၤ အဝဲဒၣ်ဖါလၢဆံၣ်အတံၤန့ၣ်နီၤ ပှၤရိးတၢ်အူတၢ်ပီတကတၢၢ်ထီၣ်ထီၣ်ဒံးဘၣ်တဲဝဲ. ရိးရိးရိးနၤ ပှၤနၤဒံခံခံဘိန့ၣ် သုးလီၤညါကၠီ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 နီၤ. တုၤလၢပယိၤတဘိန့ၣ်နီၤ ယူၢ်လီၤက့ၤဝဲတၢ်တဂၤန့ၣ်လၢာ်လီၤန့ၣ် မိၤဆိဖးဒိၣ်နီၤ ဖါလၢဆံၣ်အတံၤန့ၣ် လီၤဃံၤဒီးသးပ့ၤနီၣ်သးန့ၣ်လီၤ. ဝ့ၢ်မိၤဆိဖးဒိၣ်ဖါလၢဆံၣ်န့ၣ်နၤ တုၤလၢထံၣ်လီၤက့ၤဝဲအတံၤလီၤဃံၤလီၤနၤ ဟၢဒံ ဟၢဒံ ဖဲလဲၣ်နၤ ပှၤ လဲၤစံၣ်ဝဲလၢအတံၤအိၣ်လီၤနီၤ ဖီၣ်ထီၣ်ဝဲအတံၤန့ၣ်နၤ ပှၤတဖျဲဖိနၤ အတံၤန့ၣ်တဲဝဲကဲကဲ အဝဲမၤတဘၣ်ဘၣ်နီၤ. မိၤဆိဖးဒိၣ်ဖါလၢဆံၣ်န့ၣ် ကွၢ်ဃီၤဝဲလီၤန့ၣ် ပယိၤဘိန့ၣ်ထံၣ်လၢၤဘၣ်နီၤ ထံၣ်ဝဲဒၣ်လၢအခီၣ်ထံးန့ၣ်နီၤ အိၣ်ဒီးပျံၤသူသူဒီးပယိၤဂီၤတဘိတဲဝဲ. ကဲ ဖိဒိၣ် မၤတဘၣ်ဘၣ်နီၤ ပယိၤသူသူပျံၤတဘိန့ၣ် ဟးက့ၤတၢၢ်လီၤက့ၤလၢဖါတံၢ်ထၢၣ်ဖိအံၤတဲဝဲ. နာ်က့မၤတဘၣ်ဘၣ်နီၤ နလဲၤကွၢ်လိၤလိၤန့ၣ် ဖဲလ့ကိၣ်ပူၤန့ၣ် နကထံၣ်ဝဲဒီတဘ့ၣ်န့ၣ်လီၤ. နမ့ၢ်ထံၣ်ဝဲဒီတဘ့ၣ်န့ၣ် သနာ်က့အိၣ်ဒီးဖုသးပှၢ်တဂၤနီၤ နကထံၣ်ဝဲဆဲးယီၢ်ဒီတဂၤလီၤ. နမ့ၢ်ထံၣ်ဖုသးပှၢ်န့ၣ် ခးသံဖဲန့ၣ်တဘျီဃီ ဖိဒိၣ်နီၤ မ့ၢ်ဝဲတၢ်အၢတၢ်သီခိၣ်ဒိၣ်ကတၢၢ်တၢ်တဂၤလီၤ. မ့ၢ်ဧါနၤဖါတံၢ် နလဲၤကရီ လဲၤကရီ တဘၣ်နီတမံၤဘၣ် ဘၣ်ကိၢ်ဘၣ်ဂီၤဒၣ်လၢဖါတံၢ်ဂီၢ်တဂ့ၤ. တဖျဲလီၤနၤ မိၤဆိဖးဒိၣ်ဖါလၢဆံၣ်န့ၣ်နၤ တံၤလီၤကျိတံၤလီၤဝၣ်ဒီးဝံၤလံနၤ ဖီထီၣ်ကျိဘၢဘၢလီၤန့ၣ် ဖျီလီၤတဲဝဲ. လဲၤစံၣ်ဝဲတိၤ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 နၤ တလၢထီၣ်က့ၤဝဲ ပယိၤအီၣ်ယုၢ်လီၤဝဲပှၤတဂၤန့ၣ် ချၢဃံလီၤန့ၣ်နၤ ဝ့ၢ်ကိာ်ပူၤအီၣ်မဲာ်ခံကျိထီၣ်မးယံာ်လီၤတဲဝဲ. အီပီငီငါနၤဧၢ လီၤဂာ်မးဒ်သိးနီၤ အဝဲလီၤကထုးဒ်န့ၣ်တဲဝဲ. တဖျဲနၤ ပှၤအတံၤန့ၣ်လီၤဂာ်ဒ်သိး ပကတဲမးနီၤ ဟိဂဲၤတကဲလၢၤဘၣ်နၤ. ကိးပသူကၠိထီၣ်န့ၣ် ကလုၢ်သီၣ်ဖးဒိၣ်လီၤ နာ်က့လၢမိၤဆိဖးဒိၣ်နီၤ ဖါလၢဆံၣ်အဂီၢ်န့ၣ် နၢ်ဟူဝဲကဒၢကဒၢလီၤနၤ. ဖိဒိၣ်ဧၢ မၤယံာ်မၤနီၢ်ဂၤတဂ့ၤ ခးသံက့ၤမ့ၢ်ချ့ပှၤတဂၤန့ၣ်. ပှၤတဖျဲဖိလီၤနၤ မိၤဆိဖးဒိၣ်ဖါလၢဆံၣ်န့ၣ် တုၤလၢနၢ်ဟူထီၣ်ဝဲအတံၤတဲဒၣ်ဒ်န့ၣ်လီၤန့ၣ် ပှ့ၢ်ကစၢ်န့ၣ် တရူးထီၣ်ခိၣ်ဒီးက့ၤနီၣ်ထီၣ်က့ၤသးတဲဝဲ. ကွၢ်က့ၤဝဲလိၤလိၤမဲာ်ညါန့ၣ်နီၤ အလီၤကမၢကမၣ် လီၤကထုးအီပီငီငါန့ၣ် လၢမနုၤအဃိလဲၣ်. ဝ့ၢ်ပှၤဃံလဲလဲနၤဧၢ ပှၤဃံအိၣ်မးတပိၢ်တပိၢ်တပိၢ်ဒီးဝဲဒၣ်လၢပှၤဃံအဖီခိၣ်နီၤ. လ့နာ်က့သ့ၣ်အကိာ်ပူၤအိၣ်ဒီးပတီၢ်ယံၤဒီး လၢအဖီခိၣ်ဒီးပတီၢ်န့ၣ် အိၣ်ဒီးဖုသးပှၢ်တဂၤ မဲာ်သၣ်အိၣ်မးမၢယူၤတဲဝဲ ဟိးတကဲဂဲၤတကဲနၤ နကွၢ်ဒုးလီၤဂာ်ခးချ့ထီၣ်ဆ့ၣ်နီၤဝဲလၢ လီၢ်ဆ့ၣ်နီၤခိၣ်န့ၣ်တဲဝဲ. အကပၤန့ၣ်အိၣ်ဒီးဒီတဘ့ၣ်နီၤ မိၤဆိဖးဒိၣ်ဖါလၢဆံၣ်န့ၣ် ကွၢ်နီၣ်ဝဲဘၣ်လီၤနီၤ ဒီတဘ့ၣ်န့ၣ် မ့ၢ်ဝဲသးတံၤလၢဟံၣ်သးဒီလၢညါတဘ့ၣ်လီၤ. တဖျၢၣ်ဖုသးပှၢ်နံၤထီၣ်ဝဲကလုၢ်သီၣ်ဖးဒိၣ်တဲဝဲ, မိၤဆိဖးဒိၣ်ဖးလၢဆံၣ်တံၢ်နီၤဘၣ်ဒီးဟိးဂဲၤတကဲလၢၤဘၣ်နီၤ, အကလုၢ်နာ်က့သ့ၣ်န့ၣ် ပှၤဘၣ်ဒီးတဲနံၣ်ဆူၣ်က့ၤတၢ်လီၤ, ဖိဒိၣ်ဧၢ, ကွၢ်ထံကွၢ်ဆးတဂ့ၤ ခးသံဝဲဘျီဃီဟံးန့ၢ်က့ၤဒီတဘ့ၣ်န့ၣ်ဝဲ တဖျၢၣ်ဖိလီၤ မိၤဆိဖးဒိၣ်ဖးလၢဆံၣ်န့ၣ်နီၤ လဲၤထီၣ်တလၢထီၣ်က့ၤဝဲပှၤဃ့သ့ၣ်တဖၣ်လၢ ဂီၤလီၤဝဲဖုသးပှၢ်တဂၤန့ၣ် သးနါပှၢ်ဒီးကျိန့ၣ် ဖုသးပှၢ်န့ၣ် နံၤကမူထီၣ် နံၤကမူအံၤနီၤ, နံၤထီၣ်န့ၣ်လီၤဂာ်ဒ်သိးတၢ်သူၣ်အုးသးအုးနီၤ သံဘျီညါဒုးသံမုာ်မုာ်လီၤဒ်န့ၣ်အသိးတဲဝဲ, မိၤဆိဖးဒိၣ်ဖးလၢဆံၣ်န့ၣ် ဘံၣ်လီၤမဲာ်လီၤန့ၣ် ခးသံက့ၤဝဲတၢ်သးပှၢ်ဖဲဆဲးယီၢ်ဒီတဂၤ ပာ်အိၣ်ထီၣ်လီၤန့ၣ် သံဝဲန့ၣ်လီၤ. တဖျၢၣ်ဖိတၢ်သးပှၢ်န့ၣ် ကိာ်ဘိလီၤဘျးလၢ်ထး, မိၤဆိဖးဒိၣ်ဖးလၢဆံၣ်န့ၣ် ထုးထီၣ်က့ၤဝဲဒီတဘ့ၣ်နၤ, ဆှီလီၤဝဲဖဲထၢဖုဃဲနၤဧၢ, တံၤဧၢ, ဒီတဘ့ၣ်န့ၢ်လံနၤ, ဒီတဘ့ၣ်န့ၣ်မ့ၢ်န့ၢ်လီၤ တၢ်သးပှၢ်န့ၣ်ခးသံလံယၤ, ခးသံဝံၤလံဖါတံၢ်, ဟးက့ၤက့ၤအီၤ ဟးက့ၤက့ၤအီၤနီၤ, အဝဲဒုးကတၢၢ်ကတၢၢ်ဝဲလံ ဖိဒိၣ်ဧၢနၤ, မိၤဆိဖးဒိၣ်ဖးလၢဆံၣ်န့ၣ် ကရီတံၤလီၤကျိတံၤလီၤဝါလီၤ ဟးက့ၤဝဲလၢအတံၤအိၣ်န့ၣ်နီၤ, အတံၤန့ၣ်နၤ နၤဒ်ခံသွံၣ်ကပြူၢ်, ဂီၤအူနၤဧၢဖဲတၢ်န့ၣ်, တဖျၢၣ်လီၤတဲထီၣ်က့ၤဝဲကဲ ဖိဒိၣ်ဧၢ မၤတဘၣ်ဘၣ်နီၤ, မိၤဆိဖးဒိၣ်ဖးလၢဆံၣ်န့ၣ် ပာ်ထီၣ်က့ၤဝဲ အတံၤအဃိသၣ်ဃံန့ၣ်လၢအခီၣ်လံၤဒူလိၤန့ၣ်, မၤကယဲၢ်လဲၣ်ဖါတံၢ်, ဖါတံၢ်တဘၣ်ဒီးသးသမူဒီးကကတၢၢ်ညီဖဲလီၤ ဖိဒိၣ်, မ့ၢ်က့ၤနက့ၤတဲကျၢၤဘၣ်က့ၤတမုၢ်ဂၤန့ၣ်နီၤ, သနာ်က့န့ၣ် ဒီတဘ့ၣ်အံၤ နမဲာ်ဟံးဒီးဟံး, နမဲာ်တဟံးဘၣ်န့ၣ်နီၤ ဟ့ၣ်လီၤက့ၤသးဖိခွါန့ၣ်, နာ်က့န့ၣ်ဒီတဘ့ၣ်အံၤန့ၣ် မ့ၢ်ဝဲဒီသူဒီဖိနီၤ တၢ်တဂ့ၤတဝါမၤဘူးဝဲတဘူၣ်ဘၣ်, အဝဲဖါတံၢ်တဘၣ်ဒီးကပာ်တ့ၢ်သွၣ်ခိၣ်ဖဲလီၤနီၤ, ခူၣ်လီၤလိာ်ခူၣ်လီၤဃီၤက့ၤဖါတံၢ်ဖဲအံၤဝံၤလီၤနၤ တဖျၢၣ်ဖိနၤ မိၤဆိဖးဒိၣ်ဖးလၢဆံၣ်န့ၣ်နီၤ တဲကးထံကးကိၣ်ဝဲအတံၤတချုးလၢၤဘၣ် တဲဝဲဒၣ်, အတံၤန့ၣ် ဃိသၣ်ဃံလီၤဘျးဖဲခီၣ်လံၤဒူလိၤဒီးသံဝဲန့ၣ်လီၤနီၤ, ပှၤမိၤဆိဖးဒိၣ်ဖးလၢဆံၣ်န့ၣ် တရူးဝဲတံၤနၤ ဖါတံၢ်, ဖါတံၢ်, သံဘၣ်ဘၣ်နၤ ဖါတံၢ်ဧၢ, သံဘၣ်ဘၣ်နၤ, တဖျၢၣ်လီၤ ပှၤမိၤဆိဖးဒိၣ်ဖးလၢဆံၣ်န့ၣ် ဟီၣ်ဟ့သးလၢတၢ်သူၣ်ဘၣ်ဒိသးဘၣ်ဒိန့ၣ်လီၤနီၤ, ပှၤတဖျၢၣ်လီၤနၤ ဆၢထၢၣ်ဝဲရီနၤ, ကွၢ်လီၤဝဲတံၤလီၤကိးကၠိဝဲလၢတၢ်ဖၢလးတဝီသးပှၢ်ဒီးအပျဲၢ်နၤ, ဖါတံၢ်, ဖါတံၢ်တဝီသးပှၢ်သ့ၣ်ဧၢ, ဟဲထီၣ် ဟဲထီၣ်လံ, သးတံၤဒုးသးသမူတအိၣ်လၢၤဘၣ်နၤ, တၢ်အိၣ်မးဘှ့ၣ်ယုၢ်ဒီးလီၤဂာ်ပှၤတကိးဆၢအီၤနီတဂၤဘၣ်, နီၢ်မၤတဘၣ်ဘၣ်, မိၤဆိဖးဒိၣ်ဖးလၢဆံၣ်န့ၣ်ဒီး ဆိသးက့ၤလီၤဃုကွၢ်ကွၢ် ပကတဲမးနီၤ တဝီသးပှၢ်ဒီးဖါတံၢ်ဂၤဒ်တဝဲ က့ၤလီၤဝဲနၤ ကူညီကူညီကူညီလီၤန့ၣ်နၤ ပှၤတဖျၢၣ်ဝဲနၢ်ဟူထီၣ်ဝဲလၢသ့ၣ်ခံန့ၣ်နီၤ လီၤဂာ်တၢ်ကလုၢ်ဂၤန့ၣ် တသီၣ်သီၣ်တသီၣ်သီၣ်တဝဲ, ဖိဒိၣ်, မၤမၤကဲ မၤကဲ မၤကဲနၤ, မိၤဆိဖးဒိၣ်ဖးလၢဆံၣ်န့ၣ်နၤ ကွၢ်ဃီၤဝဲဖဲ တဝီသးပှၢ်ဒီးဖါတံၢ်ဂၤန့ၣ် အိၣ်ခိးအလီၢ်န့ၣ် သ့ၣ်ခံန့ၣ် တထံၣ်ဝဲလၢၤဘၣ်တဝဲ, ကွၢ်ဃီၤဝဲသ့ၣ်လၢဝဲခိၣ်န့ၣ် ဘၣ်ဆဲဝဲလဲၣ် ကလီၤတဘိန့ၣ် ဘူၣ်ကဘၣ်တပီၤဟုဃီတဝဲ တၢ်ဘံတ့ၢ်အဝဲသ့ၣ်န့ၣ် ဘၣ်ဒီးသီသီဖိလီၤဒီးတဲတဘၣ်အီၤနၤ အ့ၣ်ဟ့ၣ် ဒီးကၢ်လီၤကီလီၤ မိၤဆိဖးဒိၣ် ပကတဲမးနီၤ, အဝဲဒၣ်ဖးလၢဆံၣ်န့ၣ် ထီၣ်ဘၣ်ဃးဝဲသ့ၣ်န့ၣ်နၤ ပှၤကလီၤတဘိဒုးနီၤ, ဘံတ့ၢ်ဝဲပှၤခံဂၤန့ၣ် တဲဝဲဒၣ်နီၤ ပြိဝဲဒၣ်ထိၣ်ပှဲၤထံန့ၣ် ဘျိၣ်ဘျ့ကယၤလံတဲဝဲ တၢ်န့ၣ်မ့ၢ်ဘျိၣ်ဘျ့လီၤကယုၢ်တကျူဝဲတဘျီဃီခံဂၤဒ်န့ၣ်တဲဝဲ, မိၤဆိဖးဒိၣ်ဖးလၢဆံၣ်န့ၣ် ဆိကမိၣ်ဒီးမ့ၢ်ဃးဃဲနၤဂုၢ်တဘိနၤ, လဲၤထီၣ်ဝဲပညိၣ်တီတီ ဖဲဂုၢ်တဘိန့ၣ်နီၤ တၢ်တထံၣ်ဝဲမိၤဆိဖးဒိၣ်ဖးလၢဆံၣ်တီယံာ်ဘၣ်တဲဝဲ, မိၤဆိဖးဒိၣ်ဖးလၢဆံၣ်န့ၣ် ပညိၣ်ဝဲတီတီ ဖဲ ပကတဲမးနီၤ ခါလၢ်ဒီးခါလၢ်န့ၣ် နၤပာ်အိၣ်ထီၣ်လံနၤဧၢ, ပှ့ၤပာ်အိၣ်ထီၣ်တဘျီဃီလီၤန့ၣ်နၤ, ဂုၢ်တဘိန့ၣ် ဘၣ်ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ ဘၣ်တၢ်ဆူးတၢ်ဆါဘၣ်အီၤဒ်န့ၣ်ဒီး အဝဲပျၢ်က့ၤဝဲဖါတံၢ်ခံဂၤန့ၣ်နီၤ ပှၤဖါတံၢ်ဂၤလီၤတဲာ်ဝဲသ့ၣ်ခီၣ်ထံးနၤ သူၣ်ပအိၣ်သးပအိၣ်သးဘ့ၣ်နီၣ်တဲဝဲ, ပှၤဂုၢ်ဘိန့ၣ်သံတဘၣ် တဲဝဲနၤ ဝ့ၢ်ဝံပကံဘ့ၣ်ဝဲသ့ၣ်ဒ့ဝၣ်ဒ့န့ၣ် ကါပြးပြးတဲဝဲ, မိၤဆိဖးဒိၣ်ဖးလၢဆံၣ်န့ၣ် ကရီတဲာ်အံၤလီၤဝဲကျိနီၤ ဘျါအ့ၣ်နၢၤနၢၤနီၤ သံလီၤတလိထိလၢနၤ အါယၤပၢ်ယၤနၤ, ပညိၣ်ဝဲတီတီဖဲဂုၢ်ဖးဒိၣ်တဘိန့ၣ်နီၤ တၢ်ဆူးတၢ်ဆါဘၣ်အီၤဝံပကံသးဆၢကတီၢ်န့ၣ်, ခိၣ်ထံဒီးခိၣ်ထံနၢ်ပၢ်ထံးန့ၣ် ပာ်အိၣ်ထီၣ်ဒ်မၤယဲလီၤ. တဖျၢၣ်ဖိနၤ ဘံတံၢ်သးသ့ၣ်တဖၣ်န့ၣ်နီၤ လီၤဃဲၣ်လီၤကွံာ်အသးလီၤန့ၣ် လီၤတဲာ်ဒီးခီၣ်တဲာ်တဲာ်နီၤ ခီၣ်တဲာ်တဲာ်ဝဲလဲၣ်နီၤ, ဒ်သိးတနီၤဒ်န့ၣ်သံတဂ့ၤတဝဲဒ်န့ၣ်တဲဝဲ ပှၤတဖျၢၣ်ဖိမိၤဆိဖးဒိၣ်ဖးလၢဆံၣ်န့ၣ်နၤ ဝံထီၣ်ဝဲကျိန့ၣ်နၤ စံၣ်လီၤဖိဝဲသ့ၣ်ရီ ဖဲသ့ၣ်ခီၣ်ထံးန့ၣ်တီနၤ, လဲၤစံၣ်ဝဲလၢဖါတံၢ်ဂၤအိၣ်န့ၣ်နၤ ဖါတံၢ် ဖါတံၢ်, ပှၤတဖျၢၣ်ဖိနီၤသးယလီၤနၤ အ့ဟ့ၣ် ဖိဒိၣ်ဧၢ မ့တမ့ၢ်လၢနၤအီၤဒုးသံနၤ, ဟ့ၣ် မၤကရီမၤကရီနီၤ တ့စိၣ်သးဒီးပာ်ဆူၣ်သးတစဲးဖိ လဲၤကွၢ်ကွၢ်သးတံၢ်တဂၤ အသးသမူတအိၣ်လၢၤဘၣ်နၤ, အ့ ဒီးဖျီ နတံၢ်သးသမူအိၣ်လီၤလီၤ ဒီးကၢ်လီၤခီလီၤ တဲတဘၣ်လီၤဘၣ်နၤ ဒ်ဟီၣ်ဒ်ဟီၣ်နၤ ပိာ်လိသးခံ တဖျၢၣ်လီၤပိာ်ထီၣ်ဝဲမိၤဆိဖးဒိၣ်ဖးလၢဆံၣ်ခံနီၤ, လဲၤတုၤလီၤဒီးကွၢ်လီၤဝဲမိၤဆိဖးဒိၣ်ဖးလၢဆံၣ်တံၢ်န့ၣ်နီၤ သးသမူတအိၣ်လၢၤဘၣ်ဒီးမၤတဘၣ်ဘၣ်. တဝီသးပှၢ်ဒီးသူၣ်ဘၣ်ဖှီၣ်သးဘၣ်ဖှီၣ်နီၤ ဖါတံၢ်ပိာ်တဝီသးပှၢ်ခံဂၤန့ၣ် သးဘၣ်ဖှီၣ်လီၤယံၤ တၢ်တဘျီညါဒုးမၤတဘၣ်ဘၣ် ဒီးဖျီ ဖိဒိၣ် ဒီတဘ့ၣ်န့ၣ်န့ၢ်လံဧါနၤ, ဒီတဘ့ၣ်န့ၢ်လံ ဖါတံၢ်ဧၢ မၤတဘၣ်ဘၣ် အဝဲတဘၣ်ခူၣ်လီၤက့ၤလီၤနီၤ, အကစၢ်န့ၣ်တဲတ့ၢ်သးဒ်န့ၣ်နီၤ သနာ်က့ဒီးမီၤဆိဖးဒိၣ်ဖးလၢဆံန့ၣ် စ့ပၠးဝဲတဝီသးပှၢ်ဒီးအပျဲၢ်န့ၣ်နီၤ ကဲ မ့မ့ၢ်ဒ်န့ၣ်ဒီးမၤကရီမၤကရီ ပကခူၣ်လီၤက့ၤလီၤနီၤ ခဲလီၤဒီးပှၤမီၤဆိဖးဒိၣ်ဖးလၢဆံန့ၣ် ကနၣ်ဝဲခူၣ်လီၤတၢ်တီၤဒုးတကဲထီၣ်ဘၣ်နၤ ကဲ မ့မ့ၢ်ဒ်န့ၣ်ဒုးပကဘၣ် က့ၤခူၣ်လီၤလၢတဝီဃၢၤလီၤတဲဝဲ ကဲ ဝံၤန့ၣ်သးကျိၤသးဝါနီၤ သနာ်က့န့ၣ် တံၤလီၤဆိပာ်စၢၤအီၤ မ့ၢ်ကဲထီၣ်သးတမံၤတမံၤခးနီၤ သနာ်က့သးကပုၢ်ထီၣ်သးတံၤတဲဝဲ ခဲန့ၣ်တဝီသးပှၢ်န့ၣ်နီၤ ဒီးပျဲၢ်န့ၣ်နၤ ဝံထီၣ်ဝဲမီၤဆိဖးဒိၣ်ဖးလၢဆံထၢၣ်မီၤအိၣ်ဒီးကျိဒီးဝါလီၤန့ၣ် မီၤဆိဖးဒိၣ်ဖးလၢဆံန့ၣ် ပအုထီၣ်ဝဲတံၤလီၤန့ၣ် က့ၤလီၤတဲဝဲ လီၤဝဲတၢ်ကပၤလိၤန့ၣ် တဲဝဲ လီၤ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 နၤလၢလီၢ်ခံန့ၣ်နၤ ပှၤကစၢၢ်လီၤကထြၢးလံတဲဝဲ ကစၢၢ်လီၤကထြၢးဒ်သိးကစၢၢ်လီၤပှီၢ်သီၣ်တဲဝဲဒၣ် လ့ကိန့ၣ်ဒီးတၢ်လီၤပှီၢ်တဲဝဲ ဝ့ၢ် မၤကရီမၤကရီဖိဒိၣ်ဧၢ လၢလီၢ်ခံန့ၣ်နၤဧၢ ခုထီၣ်လံနၤလီၤပှီၢ်လံမးနီၤ ပှၤက့ၤလီၤစံၣ်ဒီးပုၢ်ဒီးပုၢ်ယၤဒီးတံၤန့ၣ်နၤ ပှၤဂ့ၢ်ဂ့ၤဘါဂ့ၤနီၤယံၤနၤ မီၤဆိဖးဒိၣ်ဖးလၢဆံန့ၣ်ဝဲ က့ၤစံၣ်လီၤပုၢ်ဝဲတံၤန့ၣ် တီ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 နၤ ပှၤတလၢထီၣ်က့ၤဝဲဒၣ်ပှၤမိၢ်ဒၢနီၤ ကစၢၢ်လီၢ်လီၤန့ၣ်တဲဝဲ လီၤပှီၢ်ဝဲအ့ၣ်ဂ့ၤ လၢတၢ်ဘူၣ်တၢ်ကၢ်ဂ့ၤလီၤ ဒီးမ့ၢ်ခူၣ်လီၤဘၣ်ဖုးတံၤမ့ၢ်ဒုးဘၣ်ဒီးလီၤပှီၢ်ကသ့ၣ်ညါကွၢ်ဒဲးတဲဝဲ လီၤပှီၢ်ဝဲဒ်န့ၣ် နကဲထီၣ်က့ၤဝဲဒ်သိးပကတဲမးနီၤတၢ်ပၢၢ်လီၤ တဲဝဲ မီၤဆိဖးဒိၣ်ဖးလၢဆံဒီးတဝီသးပှၢ်ဒီး ဖါတံၢ်ယၤန့ၣ်ကွၢ်ဒ်အပှၤ မၤသးဂ့ၤကျိထီၣ်မးယံၤလီၤ အဝဲဒီးဂ့ၤလၢတၢ်ဘူၣ်တၢ်ကၢ်ဂ့ၤလီၤ ဖိဒိၣ်မၤက့ၤယါလီၤ ကဲ ပက့ၤလီၤတဝီလီၤတဲဝဲ က့ၤလီၤတဲဝဲ က့ၤ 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 တလၢထီၣ်က့ၤဝဲပှၢ်တဘ့ၣ်န့ၣ်လီၤန့ၣ်ဒီး က့ၤကွၢ်ကၠိဝဲလၢအယံၤန့ၣ် အၢအၢ မဲာ်ကျိထီၣ်တဂၤ တဂၤတဂၤတဂၤနီၤ ပှၤ ပာ်လီၤဝဲအတံၤလီၤန့ၣ် ဒီးလီၤဘှံးဒိၣ်ဒိၣ်တဲဝဲ ဒီးကွၢ်ဃီၤဝဲတဝီဖျၢၣ်န့ၣ် ဒီးတၢ်အိၣ်သးဒ်လဲၣ်န့ၣ်တဲဝဲ တမ့ၢ်လၢတဝီလၢၤဘၣ် တဲဝဲဒၣ် ကဲထီၣ်က့ၤဝဲလၢတဝီလီၢ်လံၤဖီဃးလၢခံလၢပျၢၤလံတဲဝဲ သနာ်က့န့ၣ်နီၤ ဟံၣ်ခိၣ်သ့ၣ်တဖၣ်န့ၣ်နီၤ လီၤပူၤလီၤပှီၢ်တဲဝဲဒၣ်အိၣ်ကနဲ ဟံၣ်ထူၣ်နီၤ ဟံၣ်ဘၣ်ကိးဖျၢၣ်ဖျၢၣ်န့ၣ်မးန့ၣ် အခိၣ်ဒုးနီၤ ဒူၣ်မးန့ၣ်အိၣ်လီၤတဲ အိၣ်တ့ၢ်ဝဲဒ်သိးဟံၣ်ထူၣ်နီၤ ပအိးအီၣ်ကျါသံလၢာ်လံ တဲဝဲ ပှ့ၤတဝီသးပှၢ်န့ၣ်ကွၢ်ဒီး ကလီၤ တဝီဒီးတဝီဒီး ဟဲမံဟဲအီၣ်မူးမူးနီၢ်နီၢ်ဒီး ကလီၤ တဝီဒီးကဲထီၣ်က့ၤလၢ တဝီလီၢ်လံၤဖီဃးဒီးလီၤဂာ်ပှၤခူပှၤကညီန့ၣ်အိၣ်ဝဲတဘျုးကၠိလံတဲဝဲ ခဲန့ၣ်မီၤဆိဖးဒိၣ်နီၤ ဖးလၢဆံန့ၣ်သ့ၣ်ညါဝဲတဘျီဃီလီၤ. အဝဲဒုးဘၣ်ဒီးဒုးတၢ်မၤကဒါပမဲာ် ဒ်သိးတၢ်ကဲထီၣ်သးဒီးအဝဲသ့ၣ်အံၤလဲၤသးဒ်အံၤ ဖါတံၢ် အနီၢ်ကီၢ်န့ၣ်နီၤ လၢအဝဲတၢ်ဝံတၢ်ကလၤခိၣ်န့ၣ် ဘၣ်ဒီးကအီၣ်ဝဲသ့ၣ်တဘျီဃီန့ၣ်လၢာ်လၢန့ၣ်လံ. သနာ်က့န့ၣ်နီၤ လၢလ့ကိၣ်ပူၤနီၤ သးလဲၤဟံးက့ၤဒီတဘ့ၣ်အံၤနီၤ သးထံၣ်ဝဲအိၣ်ကနဲ တၢ်ဃိသၣ်ဃံကု တၢ်ဃံကုလဲၤလဲၤလီၤနီၤ ခးသံဘၣ်ဝဲဖုသးပှၢ်တဂၤအံၤနီၤ နီၢ်ကီၢ်န့ၣ် ဖုသးပှၢ်န့ၣ် တၢ်ဖံးတၢ်မၤလီၤ. အဃိန့ၣ် ပဟဲဒၣ်အံၤအနီၢ်ကီၢ်န့ၣ်နီၤ အိၣ်တ့ၢ်က့ၤလၢအဝဲသ့ၣ်အဝံအကလၤလဲၤတဘၣ်က့ၤတဘၣ်ဝဲဒီး ဒုးထံၣ်က့ၤပှၤလၢအဒူအတဝီနီၤ နီၢ်ကီၢ်န့ၣ် တၢ်မၤအသးလၢအဝဲသ့ၣ်တၢ်သံတဘျီညါကဲထီၣ်သးန့ၣ် အဂ့ၢ်အကျိၤန့ၣ် သၢနံၣ်တဂၤဒီးမံထီၣ်ယ့ၣ်နီၤ ဒ်သိးတၢ်ဝံတၢ်ကလၤသ့ၣ်တဖၣ်အီၣ်ဝဲသ့ၣ်နီၤ သနာ်က့န့ၣ် တၢ်ဝံတၢ်ကလၤကစၢ်ဂၤန့ၣ်မ့ၢ်နီၤ အီၣ်ဝဲသ့ၣ်ဒီးမံထီၣ်ယ့ၣ် အနီၢ်ကီၢ်န့ၣ် တၢ်ဝံတၢ်ကလၤသ့ၣ်တဖၣ်န့ၣ်နီၤ ဖဲဒုးလိာ်သးဒီးပှၤန့ၣ်တဲဝဲ မ့ၢ်ဒၣ်ပှၤဒူပှၤတဝီသ့ၣ်တဖၣ်န့ၣ်နီၤ ဖုသးပှၢ်အိၣ်ဆိးတံၢ်ဃာ်အကလၤလီၤန့ၣ် ဒုးကဲထီၣ်က့ၤလၢတၢ်တဂ့ၤတဝါဘၣ်နီၤ တၢ်သ့ၣ်တဖၣ်အံၤဒ်အံၤလီၤ. ပှၤတဝီသးပှၢ်န့ၣ် ယုၢ်လီၤမၤတူၢ်ဘၣ်ထံကြီနီၤ ကနၣ်တၢ်ယၢ်ကီယၢ်ကီထံးယၤတၢ်တဘၣ်နီၤ ဒီးလီၤဘှံးဒိၣ်ဒိၣ်လီၤ အဝဲဒုးသးတံၢ်ဒီးဘၣ်ဒီးက့ၤပုၢ်ညီတတုၤထီၣ်လၢၤဘၣ် ဖါတံၢ်တဲဝဲ ဘၣ်ခူၣ်လီၤညီဖဲလီၤနီၤ ခူၣ်ဘံၣ်ခူၣ်ဘၢလီၤက့ၤဝဲအတံၢ်လီၤန့ၣ်နီၤ မၤနီၣ်ဃာ်ဝဲဒီးလၢၢ်ဖိလ့ဖိနီၤ ဆီလီၤဝဲပျၢ်နီၣ်ဃာ်ဝဲမူးမူးနီၢ်နီၢ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ခဲန့ၣ်ဒီးမၤတဘၣ်ဘၣ်ကဲဖါတံၢ်ဧၢ အဝဲဒီးမၤတဘၣ်ဘၣ်နီၤ နသံလံနီၤ နမ့ၢ်တၢ်ပျုၤလံ ဒီးပိာ်ညီပခိၣ်ပခံတဂ့ၤ ပကက့ၤဒီးပက့ၤဘၣ်ဝဲဘျ့ဘျ့ဆှီဆှီနီၤ ဝံထီၣ်က့ၤဝဲအတံၤထၢၣ်ပမီၤဖိနီၤ မီၤဆိဖးဒိၣ်ဖးလၢဆံန့ၣ် ဝံထီၣ်က့ၤဝဲဒီးအကျိအဝၣ်တထၢၣ်လီၤန့ၣ် ကိးထီၣ်သးဒီးတဝီသးပှၢ်နီၤ ဘၣ်နၢ်ဘၣ်နၢ်လီၤန့ၣ်တဲဝဲ ဟးက့ၤက့ၤဝဲလၢအဝဲသ့ၣ်ကစၢ်တဝီန့ၣ်လီၤ. က့ၤလီၤ တဲဝဲက့ၤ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 နီၤ က့ၤခီဂာ်ဝဲထံကျိဖးဒိၣ်ဘိလီၤန့ၣ်နီၤ က့ၤဝဲန့ၣ် ဘၣ်မံတ့ၢ်လၢကျဲတနၤနီၤ တုၤလၢမုၢ်ဆ့ၣ်ဝါလီၤစဲးက့ၤဝဲန့ၣ်တဲဝဲ ပှၢ်မၤခီချ့မးနီၤ ဘၣ်မနုၤဃိလဲၣ် က့ၤဝဲဘၣ်ဒီးကွၢ်နီၣ်ကွၢ်ဃာ်တၢ်ဒ်န့ၣ်လီၤဒီး ဘူးထီၣ်လၢမုၢ်လီၤယၢၤဘီဘီလီၤန့ၣ်နီၤ ခီလီၤက့ၤဝဲလၢ တဝီသးပှၢ်ဒီးအဒိၣ်ဖုအတဝီန့ၣ်လီၤ. က့ၤတုၤဝဲဘျီဒီး မီၤဆိဖးဒိၣ်နီၤ အဝဲပကတဲမးဖါချၢၣ်ဆံၣ်န့ၣ်နီၤ အဝဲန့ၣ် အဝဲဒၣ်ကဘၣ်မံတ့ၢ်ဖဲတနၤ ဘၣ်မနုၤဃိလဲၣ် ကစံးက့ၤကဒါလၢကစၢ်တဝီန့ၣ် တတုၤလၢၤဘၣ်နီၤ မီၤဆိဖးဒိၣ်ဖးလၢဆံၣ်န့ၣ် မံတ့ၢ်ဖဲတနၤလီၤန့ၣ် တုၤလၢမုၢ်ဝါလီၤဒီးမၤတဘၣ်ဘၣ်နီၤ ခဲန့ၣ်ဒီးတဝီသးပှၢ်ဒီးစံးဘျုးစံးဖှိၣ်ဒိၣ်ဒိၣ်မုၢ်လီၤ လၢန့ၢ်က့ၤဒီတဘ့ၣ်အံၤ ခံမံၤတမံၤဒီးနီၤ အတံၤဒီးမ့ၢ်ဝဲဒၣ်ပှၤတၢ်အူတၢ်ပီသရၣ်ဒီတဂၤညါနီၤ ကဘၣ်ဟ့ၣ်တ့ၢ်က့ၤသးသမူလၢဒီတဘ့ၣ်အံၤအဃိန့ၣ် ပှၤတဝီသးပှၢ်ဒီးပှၤဒူဖိတဝီသ့ၣ်တဖၣ်န့ၣ် ဒီတဝီနီၤ သူၣ်တမုာ်သးတမုာ်နီၤယဲၢ်ဘၣ်တဲဝဲ မ့ၢ်ဘၣ်တဲလၢဖုၣ်န့ၣ်နီၤ မိၤစိၤဖးဒိၣ်ဖးလဲၢ်ဆံၣ်န့ၣ် မံတ့ၢ်ဖဲန့ၣ် တုၤလၢမုၢ်ဝါလီၤန့ၣ် ထိလီၤခိၣ်ဒီးဟးက့ၤဝဲလၢအကစၢ်တဝီလီၤတဲဝဲ ဟးက့ၤတုၤလၢအကစၢ်တဝီလီၤနီၤ တဘျီဃီန့ၣ်တက့ၤလၢအဟံၣ်ဘၣ် တဲဝဲ သနာ်က့န့ၣ်က့ၤလီၤဃီလၢအဖါတံၢ်ဟံၣ်န့ၣ်တဲဝဲ ဘၣ်မနုၤဃိလဲၣ်နီၤ အဖါတံၢ်တဝီဒီးတဝီန့ၣ် အိၣ်ဒီးပှၢ်ဖိတဘ့ၣ်ဒီးယံၤတဲဝဲ က့ၤလီၤက့ၤတုၤဝဲအဖါတံၢ်ဟံၣ်လီၤန့ၣ်နီၤ ကဲန့ၣ်စ့ပၠးဝဲတတီၤဘၣ်တတီၤ တဆီဘၣ်တဆီနီၤ တၢ်ကဲထီၣ်သးနီၤ သနာ်က့န့ၣ်နၤနီၤ အဖါတံၢ်အမါန့ၣ် တၢ်ဝးဝးဝးကစၢ်ဒၣ်ဝးအဲၣ်ဝဲလီၤနီၤ ဒီး ဒ်သိးဟံၣ်ဖိဃီဖိတကဆိးန့ၣ်နီၤ တၢ်အပၢ်သံလီၤဟီဝးဃီ ခဲလီၤမိၤစိၤဖးဒိၣ်ဖးလဲၢ်ဆံၣ်တဲထီၣ်ကဲ အဝဲဒီတဘ့ၣ်ဒီးမၤတဘၣ်ဘၣ် မုၢ်ဂၤနီၤ သနာ်က့ဒီး ဆိကမိၣ်ဒီး ပာ်ဒံၣ်ပာ်ကမၣ်သးတဂ့ၤ တၢ်ကကဲထီၣ်သးတၢ်သံတၢ်ပှၢ်တဘျီညါဒီးသးတသ့ၣ်ညါဒီးယ့ၢ်ဘၣ်နီၤ ကွၢ်ထံကွၢ်ကၠိတဖျါဒီးယ့ၢ်ဘၣ် ပာ်ဒံၣ်ပာ်ကမၣ်ဒုးတပာ်ဒံၣ်ပာ်ကမၣ်ဒီးဝဲ ဖိဒိၣ်ဒီး သနာ်က့ဒီးနတံၤနအိၣ်လီၤဒီးမၤကယါလဲၣ် အိၣ်ဒီးဒံၣ်ဆံးဖိဆံးဒီးယဲ အံၤ အဝဲဒီတဘ့ၣ်ဒီးမၤတဘၣ်ဘၣ် သးကက့ၤဒီးလၢသးတဝီတပဲာ်ဖိဒီးတဲဝဲ နတံၤတအိၣ်ဘၣ်ဒုးဒီတဘ့ၣ်ဒုးပသူတသ့ဘၣ် ဖိဒိၣ် သနာ်က့ဒီးနက့ၤကၠီၤသူက့ၤ သနာ်က့ဒီးတဘၣ်နီတမံၤဘၣ်တဲဝဲ မိၤစိၤဖးဒိၣ်ဖးလဲၢ်ဆံၣ်န့ၣ်နီၤ ကၠီၤထီၣ်ဒီတဘ့ၣ်န့ၣ် ဟးက့ၤဝဲလၢအကစၢ်တဝီန့ၣ် ပှၤမၤသးမုၢ်ထူၣ်ထီၣ်ဒီးတုၤဒီးယ့ၢ်လီၤနီၤ တုၤလီၤန့ၣ် တဲဝဲနီၤ မ့ၢ်ဘၣ်တဲလၢအဖုၣ်န့ၣ်နၤ ခဲန့ၣ်နၤ က့ၤလီၤန့ၣ် ပှၤဒူဖိတဝီဖိန့ၣ် ကွၢ်အီၤတဂၤ တဂၤတဂၤဒီး လီၤဂာ်တသ့ၣ်ညါဝဲမိၤစိၤဖးဒိၣ်ဖးလဲၢ်ဆံၣ်လီၤဘၣ်တဲဝဲ မိၤစိၤဖးဒိၣ်ဖးလဲၢ်ဆံၣ်န့ၣ်နီၤ သံကွၢ်သံဒိးနီၣ်ဝဲပှၤဒူဖိတဝီဖိန့ၣ် ပှၤတမ့ၢ်ဘၣ်နၤ ဒိၣ်ဖုမုၢ်ဂၤဖါတံၢ်သ့ၣ် အပူၤကွံာ်လၢညါဒီး သုကွၢ်ယၤကဲတအိၣ်နီတဘျီနီၤ သုကွၢ်ထံကွၢ်ဆးယၤရၤလီၤ အါ တမ့ၢ်ဘၣ် ဖိဒိၣ်ဧၢ နဟးက့ၤလံတဘျီတဲဝဲ ဒီးဘၣ်မံၤမံၤမုၢ်ဂၤ အ့ နလီၤမၢ်တၢ်တသီခံသီအံၤ နမါတဂၤလဲၤဃုအီၣ်တၢ်လၢပှၢ်ပူၤန့ၣ် အလီၤမၢ်တဘျုးသီယံၤညါ အလီၤမၢ်လီၤန့ၣ် အဝဲဟးက့ၤန့ၣ်လီၤဂာ်ဒ်သိးတဟးစူၢ်ဟးစဲးကြီလၢၤဘၣ် မ့ၢ်ထံၣ်ထီၣ်ဖိသၣ်သ့ၣ်တဖၣ်န့ၣ်နီၤ မ့ၢ်ထံၣ်ထီၣ် ပကတဲမးပှၤကညီန့ၣ် လီၤဂာ်အနီၢ်ထံလီၤနါထံလီၤနီၤ လီၤဂာ်ဒ်သိးသူၣ်ဝံၣ်လီၤဘဲတၢ်တမံၤလီၤယံၤတဲဝဲ အဃိန့ၣ်နီၤ တၢ်လီၤဆီတသီခံသီအံၤနီၤ တဝီသးပှၢ်ဒီးပှၤဒူဖိတဝီသ့ၣ်တဖၣ်န့ၣ် တဲထီၣ်ဝဲမုၢ်မဲဟါန့ၣ် တလိၣ်ဟးကြီလၢၤဘၣ် တၢ်လၢမိၤစိၤဖးဒိၣ်ဖးလဲၢ်ဆံၣ်အမါတဂၤအံၤ မ့ၢ်ဝံထီၣ်နါထီၣ်နီၤ မ့ၢ်ပျုၢ်ထီၣ်ရီၤထီၣ်ဧါ တသ့ၣ်ညါလီၤယံၤဘၣ် တဖျဲလီၤနၤ ပှၤတဝီသးပှၢ်န့ၣ် ပၢလီၤလံနၤဧၢ ဖိဒိၣ် ဖိဒိၣ် ဟ့ နမါတဂၤဒ်လဲၣ်ဃီလဲၣ် တဲတဘၣ်ဘၣ်ဖိဒိၣ် နလီၤမၢ်တၢ်တသီခံသီ နမါတဂၤလီၤတူၢ်လီၤဆီရၤမး မ့ၢ်ထံၣ်ဖိသၣ် မ့ၢ်ထံၣ်ပှၤကညီလ့ၣ်လိၤကွၢ်ထံ ကွၢ်အီပီအီရီဝဲလီၤဂာ်နီၢ်ထံလီၤနါထံလီၤနၤ ကမ့ၢ်ဒီးဖါတံၢ် သးမါဒီးအိၣ်ဒ်န့ၣ်လီၤမုၢ်နၤ အပှၤတဲတဘၣ်ဘၣ် သနာ်က့ဒီးက့ၤဒီးပလီၢ်ပဒီသးအီၤ အဝဲလီၤတူၢ်လီၤဆီတဘျုးသီလံ မ့မ့ၢ်ဒ်န့ၣ်ဒ်န့ၣ်တဲဝဲ မိၤစိၤဖးဒိၣ်ဖးလဲၢ်ဆံၣ်န့ၣ်နၤ ခဲန့ၣ်တချုးက့ၤဒီးန့ၣ် တဝီသးပှၢ်တဲအီၤ အဝဲကွၢ်ထံကွၢ်ဆးနမါယီၤ သနာ်က့န့ၣ် ပလီၢ်သးဖိဒိၣ်တဲဝဲ ဘၣ်နီတမံၤဖါတံၢ် သနာ်က့သးမါဒီးသးကစၢ်ဒုး ဘၣ်နီတမံၤဘၣ်တဲဝဲ ခဲန့ၣ်က့ၤလီၤတဲဝဲ အဝဲက့ၤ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 တုၤဝဲဟံၣ်ဝဲကိးဂၤဃီန့ၣ် အုၣ်ဒီးဆီတဘ့ၣ်ဒ်လဲၣ်ဃီလဲၣ် တဲတဘၣ်အီၤနီၤ အမါတဂၤန့ၣ်နၤ အိၣ်လၢဖးကပူၤန့ၣ်တဲဝဲ တဒိထီၣ်မံၤတဒိထီၣ်ထံနၤဧၢနီၤ အ့ၣ်ထၢဝဲဒီးဆီဘ့ၣ်န့ၣ် တဲဝဲဒၣ် အီၣ်ဒီးအီၣ် အီၣ်ဒီးအီၣ်နၤ ဝ့ၢ်ပှၤမုၢ်ပှၢ် ဒီးဒ်လဲၣ်ဃီလဲၣ် ဒီးဆီဒီးသံသိဒီးသွံၣ်အသွံဒီးနအီၣ်နအ့ၣ်ထၢအီၣ်ညီတဘၢဘၢအံၤနၤ ကွၢ်ဃီၤဝဲခဲန့ၣ်ဃဲ နဟးက့ၤလံမုၢ် ပှၤဖုပှၢ် တၢ်ဘၣ်ယၤတမုာ်ဘၣ်တသီခံသီ ပှၤဖုပှၢ်ဘၣ်မနုၤဃိလဲၣ်နီၤ ဖီအီၣ်က့ၤဂဲၤအီၣ်က့ၤတၢ်တကဲလီၤ အီၣ်က့ၤတၢ်ဒိးတၢ်လၣ်နီၤ အီၣ်က့ၤတၢ်သံသိဒံးလီၤ ဘၣ်မနုၤဃိလဲၣ် တဲဒၣ်န့ၣ် ကနီၤနီၤကစုကစုနၤ ခိၣ်ဖုရူနၢ်ဖးရါ အမဲာ်တကွီၤန့ၣ် ထီၣ်သူလီၤဂာ်ပှၤမံဘၣ်တဘျဲဘၣ် ပှၤမဲာ်သၣ်လီၤနါလီၤဒ်န့ၣ်တဲဝဲ မိၤဆိဖးဒိၣ်ဖးလၢဆံၣ်န့ၣ် အိၣ်လၢသးပူၤန့ၣ် သးမါတဂၤဒုး မ့ၢ်သးမါမ့ၢ်လၢၤလဲၣ်. ဘၣ်ကြီတၢ်ဝံတၢ်နါဝဲနၤ အလၤပှၤမုၣ်ပှၢ်နဝံထီၣ်နနါဝဲနၤ အလၤခွံတလၢ်ပှၤဖုပှၢ်ဝံထီၣ်နါထီၣ်ယဲလဲၣ်. အံၤမ့ၢ်က့ၤ သးတအီၣ်ညီလၢၤဝဲနၤ ဖီက့ၤဒံး. မိၤဆိဖးဒိၣ်ဖးလၢဆံၣ်န့ၣ် ကွၢ်အမါဒီးမၤလီၤနီၤ လီၤဂာ်ဒ်သိးတၢ်အိၣ်ဆူၣ်အိၣ်ချ့ဘၣ်တဲဝဲ. ကဲ မ့မ့ၢ်ဒ်ဒီး နအိၣ်မဲတဆူၣ်ဒီးက့ၤ က့ၤမံနီၤန့ၣ် သးကဒိထီၣ်မံၤဒိထီၣ်ထံဒံးနၤ. မိၤဆိဖးဒိၣ်ဖးလၢဆံၣ်န့ၣ် ဘျးလီၤကျိဘျးလီၤထၢၣ်မတၤဝံၤနီၤ ပာ်ဘၣ်လီၤကွံာ်အဒီဘ့ၣ်န့ၣ်ဃဲနီၤ. ခဲန့ၣ်လီၤ မိၤဆိဖးဒိၣ်ဖးလၢဆံၣ်န့ၣ်ဒီး ထဲးကၠီဝဲဆီဘ့ၣ်န့ၣ်ဆူၣ်နီၤ ဒိထီၣ်မံၤဒိထီၣ်ထံ ဖီတံၢ်အီၣ်တၢ်လီၤန့ၣ် အီၣ်သကိးဝဲမံၤဒီးမၤမုၢ်ဟါလီၤန့ၣ် တဲဝဲအမါန့ၣ် အီၣ်မံၤလၢထဲသိးဆီဒံၣ်လီၤတဲဝဲ. အီၣ်ဝဲဒၣ်ဆီညၣ်လၢတလိၣ်ခံလိၤလီၤတဲဝဲ. ဖီမံမ့ၤဖိထံဖိသ့ၣ်တဖၣ်န့ၣ် မ့မ့ၢ်လၢ မိၤဆိဖးဒိၣ်ဖးလၢဆံၣ်ထံၣ်ဝဲသီသီန့ၣ်နၤ ပှၤအ့ၣ်ထၢအီၣ်ဝဲတၢ်သံသိန့ၣ် ဝံၣ်တပှၢ်လီၤတဲဝဲ. အဝဲဒ်သိးတဝီသူၣ်က့သးပှၢ်တဲ ဒ်သိးပှၤဒူဖိတဝီဖိတဲ အဝဲဒုးအိၣ်တ့ၢ်က့ၤလၢကဘၣ်ပလီၢ်ပဒီက့ၤသးလီၤနီၤ သးမါတဂၤဒုးမ့ၢ်တၢ်ကဲထီၣ်သးဒီးဒ်လဲၣ်တဲဘၣ်ဘၣ်. ကဲ ပှၤမုၣ်ပှၢ် နကအီၣ်ကသံၣ်သ့ၣ်ဂံၢ်ယၤ သးကချီန့ၢ်နၤနီၤ တၢ်ဘၣ်နၤတမုာ်ဘၣ်ဒီး နကဘၣ်အီၣ်ကသံၣ်ကသီက့ၤ လိၣ်ဘၣ်နၤပှၤဖုပှၢ် တသီခံသီဒုးဘၣ်သ့ၣ်သ့ၣ်ဒီးကလီၤမၢ်တၢ်တၢ်လီၤတဲဝဲ. ခဲန့ၣ် အဝဲသ့ၣ်ညါက့ၤဘၣ်ဒီးပှၤဒူဖိတဝီဖိတဲအီၣ်ဝံသီၣ်ဝံသဲကလးအဂ့ၢ်န့ၣ် အဝဲကွၢ်ဃီၤဝဲဒၣ်အဝၤမဲာ်တဘျီနၤ. တလိၣ်နာ်အီၣ်ပှၤခိးပှၤကညီပှၤဒူဖိတဝီဖိဘၣ်, ပှၤဖုပှၢ်, သးအိၣ်ဆူၣ်အီၤတသီခံသီ ပှၤဒူဖိတဝီကွၢ်ထံကွၢ်ဆးသးနီၤ, သနာ်က့ဒီး တိစၢၤမၤစၢၤယၤဒုးတသ့နီတမံၤနီၤယ့ၢ်ဘၣ်. မ်ဆိဖးဒိၣ်ဖးလၢဆံန့ၣ်နီၤ, သနာ်က့ကနၣ်ဝဲအမါတဲတၢ်လီၤ တပာ်သူၣ်ပာ်သးဝဲဒၣ်, ဟါလီၤကလီမ့ၢ်နီၤ ဒီးလီၤဘှံးလီၤတီၤဒီး မံဘၣ်တဘျဲကယါတဘျဲ, ဟးက့ၤလၢကစၢ်ဒူကစၢ်တဝီ ကစၢ်ဟံၣ်ကစၢ်ဃီဒံး မ့ၢ်ဘၣ်တဲလၢဖုဒီး ဆိကမိၣ်ဝဲကမံဘျဲဘျဲတဲဝဲ, အီၣ်မ့ၤအီထံမတၤဝံၤဒီး တီၢ်လီၤဒီးမံလီၤယ့ၢ်လီၤ. ကသါကြီကြီကြီနီၤ ပှၤတဖျါဖိ မ်ဆိဖးဒိၣ်ဖးလၢဆံအမါတဂၤန့ၣ်တဲဝဲနီၤ, ဖုလဲၤဝဲဒၣ်မ်ဆိဖးဒိၣ်ဖးလၢဆံအကိာ်ဘိန့ၣ် ယၢ်ခီ ယၢ်ခီယၢ်ခီနီၤ ဖုလဲၤဝဲအစုသဲး ဖုလဲၤဝဲသးနါပှၢ်သဲးတဲဝဲ. သနာ်က့မ်ဆိဖးဒိၣ်ဖးလၢဆံန့ၣ်နီၤ မံမီၢ်ဝဲလၢတၢ်မံမီၢ်ပူၤန့ၣ်တဲဝဲ, ဘီသိၣ်တဒုန့ၣ်နၤ တၢ်ကွၢ်လီၤန့ၣ်တဲဝဲဒၣ် ပှၤဒ်သိးတၢ်နီၤထံလီၤနါထံလီၤတဲဝဲဒၣ်, တၢ်ဖုလဲၤကိာ်ဘိ, တၢ်ဖုလဲၤသးနါပှၢ်တဲဝဲ ဘီသိၣ်ဖးဒိၣ်ဒုတဲဝဲ. မ်ဆိဖးဒိၣ်ဖးလၢဆံန့ၣ် နီၢ်သးယ့ၢ်လီၤတဲဝဲ, ဝံၣ်နီၢ်သးဒ်ဝဲထံၣ်လၢအမါအီၤနၤဧၢ, အမါန့ၣ်ကွၢ်လီၤမဲာ်သၣ်မးဟံးညီတဲဝဲ, နီၢ်ထံလီၤနါထံလီၤနၤဧၢ တၢ်ဖုလဲၤကိာ်ဘိဒီးအသးနါပှၢ်တဲဝဲ. မ်ဆိဖးဒိၣ်ဖးလၢဆံန့ၣ် ဆိးမးလီၢ်ခံရီၤနၤ အဟ့ၣ် ပှၤမုၢ်ပှၢ်ဒ်လဲၣ်ခီလဲၣ်ဒၣ်အံၤ, ဒီးဖုလဲၤပကိာ်ဘိဒီးဖုလဲၤညီပသးနါပှၢ်နၤ နီၢ်ထံလီၤနါထံလီၤနၤ သးခးနၤ ခးသးတဂ့ၤသု နပှၤဖုပှၢ်နၤတဂၤ နလီၤမၢ်တဘျုးသီညါ, သနာ်က့ဒီးပသးတယုၢ်ဘၣ်နၤက့, အံၤဒီးပကွၢ်လီၤနၤဒီးတၢ်ဘၣ်ပှၤတမုာ်ဘၣ်နီၤ, ပအဲၣ်ဒိၣ်ဖုလဲၤဖုသူနၤဒ်န့ၣ်လီၤ. အပှၤမုၢ်ပှၢ် နအဲၣ်ဒိၣ်ဖုလဲၤဖုသူထီၣ်ဂၤအံၤ ပှၤဟ့ၣ်လီၤပျံၤလီၤဖုးရၤမးတဲဝဲ. အတဘၣ်နီတမံၤဘၣ် ဟဲက့ၤမံနီၤက့ၤအီၤ ကၠီနၤတဂၤအံၤဒီး နလီၤမၢ်တၢ်အံၤဒီး ပအိၣ်တဂၤလီၤ ပမံတန့ၢ်ဒီး ဆိကမိၣ်နၤဒီးယဟဲက့ၤမံနီၤ. မ်ဆိဖးဒိၣ်ဖးလၢဆံန့ၣ် တဲထီၣ်ကဲ ပှၤမုၢ်ပှၢ် မ့မ့ၢ်ဒ်န့ၣ်ဒီး နမံမံ နမ့ၢ်မံမးသးကမံတဲဝဲ. မ်ဆိဖးဒိၣ်ဖးလၢဆံလဲၤထီၣ်လၢခိဃဲနီၤ တံၤလီၤကျိတံၤလီၤဝၣ်လီၤနၤ, ဟဲက့ၤကၠီဝဲတီပျိဖဲကပၤဃဲ, ပှၤမုၢ်ပှၢ်မံအီၤ သနာ်က့န့ၣ် သးကတီၤဘၣ်ကျိဂၤအံၤ သးကတီၤဃာ်လၢသးကစၢ်ဂီၢ်လီၤနီၤ တမ့ၢ်သးကခးနၤဘၣ်နၤ, တဲထီၣ်က့ၤအမါဒ်န့ၣ်. ပှၢ်မၤသး မ်ဆိဖးဒိၣ်နီၤ ဖးလၢဆံန့ၣ် အိၣ်ဒီးဒီတဘ့ၣ်တဲဝဲ, အနီၢ်ကီၢ်ဒီးအမါကကျဲၤအီၤတနၤန့ၣ် သနာ်က့န့ၣ် အိၣ်ဒီးဒီတဘ့ၣ်အဃိန့ၣ် အမါန့ၣ်ဘၣ်ဒီးဂဲၤဝဲအဝၤတန့ၢ်ဘၣ်တဲဝဲ. က့န့ၣ် မ်ဆိဖးဒိၣ်ဖးလၢဆံန့ၣ် ဖီၣ်ဃာ်ဒီးကျိန့ၣ်နၤ မဲာ်သၣ်ဘံၣ်က့က့ ဘံၣ်က့က့နီၤ အမါန့ၣ်မၤသးတၢ်ကွၢ်ဟုၣ်အဘျီဘျီဘျီဒီးယဲၢ်တဲဝဲ. မၤသးနၢ်ကူလဲၤတယၢၢ်တယၢၢ် အမါန့ၣ်မံဒီးယဲၢ်လီၤ. မ်ဆိဖးဒိၣ်ဖးလၢဆံန့ၣ်မံတဲဝဲ. တုၤလၢမုၢ်ဝါလီၤန့ၣ်နီၤ အမါတဂၤန့ၣ်နၤ ဟိးကဲက့ၤတကဲအိၣ်လီၤမံခိၣ်န့ၣ်လီၤတဲဝဲ. ခဲန့ၣ် မ်ဆိဖးဒိၣ်ဖးလၢဆံန့ၣ် ဖီတံၢ်အီၣ်တၢ်မနၤ အိၣ်ဝဲန့ၣ် အပှၤတနွံညါတဲဝဲ. တနွံလီၤန့ၣ် တဲဝဲဒၣ်အမါန့ၣ် ဆိးက့တဘျါဘၣ် အိၣ်သီလီၢ်လီၢ်လီၤနီၤ. သနာ်က့ မ်ဆိဖးဒိၣ်ဖးလၢဆံဟးအိၣ်ကိးဝဲတဝီသူၣ်ကံသးပှၢ် ဒီးပှၤဒူဖိတဝီဖိနာ်က့သ့ၣ်န့ၣ်နီၤ ပှၤဒူဖိတဝီကွၢ် ဘၣ်ဒီးဒုးမ့ၢ်ဟးကဲဃဲၤဒီးကၠီ ဖိဒိၣ်ဘၣ်နီၤနီၤနီၤ တဝီသးပှၢ်တဲထီၣ်ဝဲ နမါတဂၤစးထီၣ်ဖဲနဟးက့ၤနီၤ ကွၢ်ဒုးလီၤတူၢ်လီၤဆီ ကွၢ်ထံကွၢ်ဆးဝဲညီ နီၢ်ထံလီၤနါထံလီၤနာ်က့သ့ၣ်န့ၣ် တထံၣ်ကကျီတဘၣ် ဖိဒိၣ်ဘၣ်မနုၤဃိလဲၣ်နီၤ သနာ်က့နကစၢ်ဟးက့ၤဒံးဒီး ကစၢ်သူၣ်ဆူၣ်သးဂဲၤအီၤဒီးကတဲတဘၣ်ဘၣ်. နတဲန့ၣ်မ့ၢ်ဒီးယဲၢ်ဖါတံၢ် သနာ်က့မၤတဘၣ်ယဲၢ်ဘၣ်နီၤ တထံၣ်တၢ်အိၣ်သးခဲလၢာ်ဒီးယဲၢ်ဘၣ် သနာ်က့ဒီး ဒ်သိးသုကွၢ်လီၤတူၢ်လီၤဆီဒုး သးနာ်က့သ့ၣ်သးကွၢ်လီၤတူၢ်လီၤဆီဒီးယဲၢ်လီၤ. မ့ၢ်အိၣ်တဆူၣ်အိၣ်တချ့ဘၣ်ဒီး တဲတဘၣ်ဘၣ်နီၤ သးမါတဂၤမ့ၢ်ကဆိးက့ဘျါက့ၤပှဲၤနံၤပှဲၤသီလဲၣ် သးထံၣ်ယၤတဘၣ်လီၤယဲၢ်ဘၣ်. ဂဲၤဝဲတၢ်လၢဃုာ်လီၤနီၤ ကိးနံၤဒဲး ကိးနံၤဒဲးနၤ ပှၤဘၣ်တနၤ တဲဝဲနီၤ လူတဝီကတီၢ်ထံးန့ၣ် တဲဝဲဒၣ် လီၤဂာ်ဒ်သိးတၢ်ကလုၢ်သီၣ်တခါနီၤ တၢ်ကလုၢ်သီၣ်န့ၣ် လီၤဂာ်ဘီသိၣ်ကလုၢ်တဲဝဲ. လီၤဂာ်ဘီသိၣ်ကလုၢ်သီၣ်ထီၣ်ဝဲဒ်န့ၣ်လီၤန့ၣ်နီၤ မ်ဆိဖးဒိၣ်ဖးလၢဆံန့ၣ်နၤ ပှၤနီၣ်ယဲၢ်လီၤဒီး မ်ဆိဖးဒိၣ်ဖးလၢဆံန့ၣ် နီၣ်သးလီၤနၤ ပှၤဒူဖိတဝီနီၣ်သးဒီဂီၢ်နၤ ပှၤဖံးဖိတဝီသးပှၢ်ဒီးပှၤဒူဖိတဝီနၤ ဟဲဃီၤလၢမ်ဆိဖးဒိၣ်ဖးလၢဆံလီၤနၤ. မ်ဆိဖးဒိၣ်ဖးလၢဆံန့ၣ် ကွၢ်လီၤက့ၤအမါတဂၤန့ၣ် တထံၣ်ဝဲလၢၤဘၣ်နၤ အ့ဟ့ၣ်ဒီးပှၤမုၢ်ပှၢ်တဂၤလဲၤဖဲလဲၣ် လူၤကိးဝဲအမါနၤ ပှၤဝးဝးနီၤ ဟံၣ်ဖီခိၣ်ဟံၣ်ဖီလာ်ထံၣ်အမါဘၣ် ကၠီထီၣ်ဝဲဒၣ်ကျိလီၤန့ၣ်နီၤ လၢဖုလီၤဟံၣ်ပူၤလီၤ တဝီသးပှၢ်န့ၣ် တုၤထီၣ်ယဲၢ်လီၤနၤ. ဝ့ၢ်ဖိဒိၣ် အ့ဒီးဘီသိၣ်ကလုၢ်သီၣ်တဒုနၤ ဖဲတဝီကတီၢ်ထံးလီၤ တဘူးတယံၤဘၣ်တဲဝဲ. ကလဲၤကွၢ်ကွၢ်တဘျီဖိနၤဖါတံၢ်တဲဝဲ ကဲ ကၠီလီၤ ကိးထီၣ်သးပှၤဒူဖိတဝီဒီဒူၣ်ဒီထၢနီၤ တဖျါဖိနၤ ပှၤဟီထီၣ်သးခံနၤဒီဒူၣ်ညါတဲဝဲ. မ်ဆိဖးဒိၣ်ဖးလၢဆံန့ၣ် အိၣ်ဒီးကျိလီၤန့ၣ် ဝဲလဲၤလၢတၢ်မဲာ်ညါတဲဝဲ လဲၤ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 နီၤ လဲၤဖဲဘီသိၣ်တနံၤအလီၢ်န့ၣ်နၤ ထံၣ်ဝဲခီၣ်လီၤတဲဝဲ. ဟ့ၣ် ပလီၢ်သး ပလီၢ်သး ကွၢ်ခိၣ်ကွၢ်ဃၢၤကွၢ်လီၢ်ခံနီၤ အဝဲခဲကိးမ့ၢ်တဖိဘၣ်ဒုး ဟးဝဲဒၣ်တဘၣ်ဘၣ်. လူၤစၢ်ကွၢ်တၢ်ယၢ်ခီယၢ်ခီတဖျါဖိနီၤ ထံၣ်ဝဲတၢ်သွံၣ်လီၤကၠီနီၤ လဲၤလဲၤလဲၤဘီဒ်မၤသယါလီၤ ထံၣ်ဝဲပှၤမုၢ်ပှၢ်တဂၤ ဘ့ၣ်ညါကုညါနၤလီၤဂာ်ဒ်သိးတၢ်အ့ၣ်ထုးထီၣ်အီၤနၤ နံၣ်ညါဆ့ညါပျီတဲဝဲ. တဖျါဖိနီၤကွၢ်နီၣ်ဝဲဘၣ် တဲဝဲဒၣ်နီၤ အိၣ်ဒၣ်ဖဲတဝီသးပှၢ်ဟံၣ်ကတီၢ်ထံးတဘူးတယံၤလီၤ တဲဝဲ. တဖျါလီၤဒီး မ်ဆိဖးဒိၣ်ဖးလၢဆံဒီးပှၤဒူဖိတဝီနီၤ ထံၣ်ဝဲကွၢ်နီၣ်ဝဲဘၣ်လီၤန့ၣ်နီၤ တဝီသးပှၢ်န့ၣ် တဲထီၣ်ဝဲပှၤဒူဖိတဝီန့ၣ် ကဲ နက့ၤတဲကျၢၤဘၣ်ဝဲမုၢ်ဂၤတဂၤအံၤနီၤ ဒိၣ်မုၢ်ပှၢ်တဂၤအဝၤဒံး မ့ၢ်ဒိၣ်မုၢ်ပှၢ်တဂၤအံၤ သနာ်က့အဝၤန့ၣ်မ့ၢ်သ့ၣ်ညါတသ့ၣ်ညါနၤ. တဝီသးပှၢ်တ့ကျၢၤဘၣ်ဝဲပှၤဒူဖိတဝီယါဒီး ပှၤဒူဖိတဝီန့ၣ်က့ၤလီၤတဲဝဲ, က့ၤတ့ကျၢၤဝဲဘျီန့ၣ် တဲဝဲဒၣ်နီၤ ပှၤတၢ်မုၣ်ပှၢ်တအိၣ်ဘၣ်တဲဝဲ, ဒီးဘၣ်မ့ၢ်ဒီးဖိဒိၣ် ဒီးနမုၢ်ဂၤဒီးလဲၤဟးဖှံ, လဲၤဟးဖှံလဲၤဟးဖှါတဂ့ၤ နလဲၤကွၢ်ကွၢ်လၢတဝီကတီၢ်ထံးန့ၣ်တဲဝဲ, ဒီးဘၣ်လီၤ ကွၢ်တဘူၣ်လၢၤဘၣ် ပာ်ဆူၣ်နသးဖးတံၢ်ဧၢ ကဲထီၣ်သးဒ်လဲၣ်တဲဘၣ်ဝဲပှၤတဝီအံၤ, ပှၤတဖျါဝဲဒီးဖိဟီၣ်ဖိကိးလၢနီၤ ဖိမုၣ်နီၤ နကဲထီၣ်ကွၢ်နပုၢ်ဒံး ကလဲၤကွၢ်စူၣ်နမိၢ်တဘျီဖိ, ပှၤကူဘၣ်ထီၣ်ဝဲထဲကူမိၢ်မိၢ်နီၢ်နီၢ်လၢဖုလီၤဒီးဖျိးလီၤယ့ၢ်လီၤတဲဝဲ, လဲၤတုၤထံၣ်လီၤဝဲအမါတဂၤန့ၣ်, နပှၤ ဖိသၣ်ဃံကဖီထီၣ်ရၤရၤဒီးကၢ်လီၤ ပှၤမုၣ်ပှၢ်, ပှၤမုၣ်ပှၢ်, ပှၤ မိၤဆိဖးဒိၣ်ဖးလၢဆံၣ်န့ၣ် လူၤကွၢ်ထီၣ်ဖဲန့ၣ် ခိၣ်ဃၢၤဝးဝးနၤ တၢ်ခီၣ်လီၢ်ကအိၣ်ဖဲအံၤလီၤနီၤ ဟးထီၣ်ကျဲအဂၤတအိၣ်နီတမံၤဘၣ်နီၤ, မိၤဆိဖးဒိၣ်ဖးလၢဆံၣ်န့ၣ် တဲထီၣ်ကဲတဝီသးပှၢ် နဟဲကၠီနကွဲဘိတကုာ်ဒံးတဲဝဲ, တဝီသးပှၢ်န့ၣ် နဲၣ်ကၠိကွဲဘိန့ၣ် ပာ်ထီၣ်ဘီသိၣ်ခီၣ်လီၢ်တကုာ်ဘိတဲဝဲ, ပာ်ထီၣ်ဘီသိၣ်ခီၣ်လီၢ်တကုာ်လီၤန့ၣ်နီၤ ပှၤဝဲထံၣ်လၢပှၤခီၣ်လီၢ်နီၤ, အဝဲထံၣ်ဝဲပှၤခီၣ်လီၢ်တဂၤန့ၣ် သနာ်က့န့ၣ် တဲဝဲဒၣ် တမ့ၢ်ပိာ်ခွါခီၣ်လီၢ်ဘၣ် ပိာ်မုၣ်ခီၣ်လီၢ်တဲဝဲ, မိၤဆိဖးဒိၣ်ဖးလၢဆံၣ်န့ၣ် ပိာ်လီၤတဲဝဲ, ပိာ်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 နၤ ပှၤတၢ်ခီၣ်လီၢ်ဂၤအံၤနၤ က့ၤကဒါလၢတဝီပူၤထံးယၤတဘၣ်န့ၣ်နၤ, က့ၤကဒါလၢတဝီန့ၣ် မိၤဆိဖးဒိၣ်ဖးလၢဆံၣ်န့ၣ် ပိာ်ပိာ်ပိာ်လီၤန့ၣ် တဲဝဲဒၣ် တၢ်ခီၣ်လီၢ်န့ၣ် ဟီၣ်ခိၣ်ကမူၣ်န့ၣ် တဒၢးခီၣ်ဖံးန့ၣ် ခီၣ်ညါသးန့ၣ်, မိၤဆိဖးဒိၣ်ဖးလၢဆံၣ်ကွၢ်ဝဲန့ၣ် တၢ်က့ၤဃီၤဝဲဒၣ်လၢအအိၣ်န့ၣ်နၤ, ဒ်လဲၣ်ခီလဲၣ်တဲတဘၣ်ဘၣ်နၤ, သနာ်က့တမၤတဘၣ်ဘၣ်, အဝဲဘၣ်ကလီၤသးမၤတၢ်ဖံးတၢ်မၤဒီးတဲတဘၣ်ဘၣ်နၤ, ဝဲထိးလီၤခိၣ်ဟးက့ၤလီၤတဲဝဲ, ခဲန့ၣ်တဝီသးပှၢ်န့ၣ် တဲထီၣ်ဝဲယံၤဒီး ဖျိထံတၢ်လီၤတူၢ်လီၤဆီမ့ၢ်မ့ၢ်ဒီး, ပှၤထံၣ်နီတမံၤဝဲနၤဖါတံၢ်, တမံၤတမံၤန့ၣ် မၤတဘၣ်ဘၣ်နီၤ, ယီၤထီၣ်က့ၤပှၤကၠိတကုာ် ယီၤထီၣ်က့ၤပှၤကၠိတကုာ် ပအိၣ်ယံာ်ယံာ်ဒုတညီဘၣ်တဲဝဲ, ယီၤထီၣ်ပှၤကၠိတကုာ်လီၤက့ၤပာ်လၢဟံၣ်န့ၣ်နီၤ, တဝီသူၣ်က့သးပှၢ်ဒီးပှၤဒူတဝီဒီး အိၣ်ဝဲဒၣ်ဖဲတၢ်မုၣ်ပှၢ်ဟံၣ်န့ၣ်, ခဲန့ၣ်နၤ မိၤဆိဖးဒိၣ်ဖးလၢဆံၣ်န့ၣ် ကၠီၤထီၣ်ကျိကစံၣ်လီၤန့ၣ် တဝီသးပှၢ်န့ၣ် တဲဝဲဒီးဖျီၣ်ဖိဒိၣ်, ကက့ၤကွၢ်တၢ်လၢသးဟံၣ်တဘျးဖိဝဲဖါတံၢ်တဲဝဲ, မ့ၢ်သးမါတဂၤမ့ၢ်မံၤဧါတမံၤဧါတဲတဘၣ်ဘၣ်နၤ, ယၤ နက့ၤကွၢ်ဒီးတၢ်လီၤတူၢ်လီၤဆီမ့ၢ်အိၣ်ဒီး ဟဲအိၣ်ဂ့ၤဝဲယၤဖါတံၢ်, အဝဲဖိဒိၣ်တဲဝဲ အိၣ်အါတမူတကိးဒီးကိညၢ်တစဲးဖိ, သးဟဲတၢ်တၢ်လီၤဖါတံၢ်တဲဝဲ, စံၣ်လီၤဝဲကိညၢ်ကိညၢ်က့ၤလၢဟံၣ်နီၤ က့ၤတုၤဝဲဟံၣ်လီၤန့ၣ်နီၤ ပှၤ မိၤဆိဖးဒိၣ်ဖးလၢဆံၣ်န့ၣ်နီၤ မၤသးတၢ်နၢန့ၣ်ဒီးတၢ်သွံၣ်တၢ်သွံကယီယီနၤ, ကိးကၠိဝဲအမါန့ၣ်နၤ ဧၢ ပှၤမုၣ်ပှၢ်, ဧၢ ပှၤမုၣ်ပှၢ်နၤ, ဘၣ်လဲၤပှၤဖုပှၢ် ဒီးမုၢ်ကိးကၠီလီၤဃီလီၤ တအိၣ်လဲၤဖဲလဲၣ်, သးလဲၤဟးဖှံတဲဝဲ, လံၣ်ယၤတဂ့ၤ ပှၤမုၣ်ပှၢ်မ့ၢ်ယၤတမ့ၢ်ယၤနၤ, အလါနၤ ပှၤဖုပှၢ်နၤတဂၤဘၣ်လံၣ်ညီနၤပှဲၤမဲာ်ဒုမ့ၢ်ဝဲလဲၣ် က့ၤထီၣ်လီၤန့ၣ်နၤ အဝဲကွၢ်ဝဲအမါန့ၣ်ကိးပူၤအီၤ မၤဒီးယုၢ်လီၤနၤ ဒီးဖျီၣ်ပှၤမုၣ်ပှၢ်, နကိးပူၤဒီး အမါဂၤမဲာ်သၣ်ချံဒီးသၣ်မံညီၤန့ၣ်တဲဝဲ, ပှၤမုၣ်ပှၢ်နီၤနၤဘူးဒံးဧါ နကိးပူၤအိၣ်ကနဲတၢ်သွံၣ်တၢ်သွံလီၤတဲဝဲ, တၢ်သွံၣ်တၢ်သွံဧါ တၢ်သွံၣ်တၢ်သွါတဲတဘၣ်ဘၣ်နၤ တဖျါဖိလီၤနၤဧၢ တဲဝဲအမါတဂၤတဖိဝဲမိၤဆိဖးဒိၣ်, ပကတဲမးနီၤ ဖးလၢဆံၣ်န့ၣ် မိၤဆိဖးဒိၣ်ဖးလၢဆံၣ်ဒီး စုချ့ ကျိပာ်အိၣ်ထီၣ်လံနၤဧၢတဲဝဲ အဝဲအံၣ်တပျၢ်ဘၣ်ဝဲမိၤဆိဖးဒိၣ်ဖးလၢဆံၣ်အစုန့ၣ်နီၤ ဒီးမိၤဆိဖးလၢဆံၣ်ခးဝဲအသးနါပှၢ်ဒီးကျိန့ၣ်နၤ, တၢ်ကၠိဘီသိၣ်ကညီၤသီလံနၤဧၢ ဖဲမိၤဆိဖးဒိၣ်ဖးလၢဆံၣ်အဟံၣ်န့ၣ်တဲဝဲ, ဝ့ၢ်ပှၤဒူဖိတဝီသ့ၣ်တဖၣ်န့ၣ် အဟ့ ဘီသိၣ်ကလုၢ်က့ၤသီဝဲဒၣ်လၢမိၤဆိဖးဒိၣ်ဖးလၢဆံၣ်ဟံၣ်မ့ၢ်တဲဝဲ, ပှၢ်မိၤဆိဖးဒိၣ်ဖးလၢဆံၣ်အမါန့ၣ် တတဲလၢဂ့ၤတဲဝဲဒၣ် ဃိသၣ်ဃံဒီးဘီသိၣ်တဲဝဲ, အခံတကုာ်န့ၣ်မ့ၢ်ဒၣ်ပှၤကညီလီၤ, နီၢ်မဲာ်ဖးထီဒ်သိးဘီသိၣ်တဲဝဲ ညိလီၤဝဲဒၣ်ဖဲ ဟံၣ်ကတီၢ်ထံးန့ၣ် စံၣ်ဝဲလၢပှၢ်ယိာ်န့ၣ်လီၤ. မိၤဆိဖးဒိၣ်ဖးလၢဆံၣ်စးထီၣ်ဒီး ပကတဲမးနီၤ ဃဲၤတၢ်အူတၢ်ပီတဘ့ၣ်န့ၣ် လိၤလီၤယလီၤ. မိၤဆိဖးဒိၣ်ဖးလၢဆံၣ်န့ၣ် လိၤလိၤဟ့ အိၣ်ဃီ အိၣ်ဃီ နမ့ၢ်တၢ်အၢတၢ်သီလီၤနၤ နတမ့ၢ်ယမါလီၤဘၣ် ယဘၣ်မၤသံနၤလီၤနၤ. လူၤဝဲလီၤန့ၣ် တၢ်တၢ်ဝံတၢ်နါတၢ်တဂ့ၤတဝါဘၣ် ဒီးဘီသိၣ်နါဒ်န့ၣ် ညိဝဲသံၣ်ပူၤပှၢ်ပူၤနၤ ကိးပသူယၤလီၤကလၢၤဖဲပှၢ်ပူၤန့ၣ် ထီၣ်ဖဲပှၢ်ယိာ်န့ၣ်လီၤမၢ်ဒီး သးမ့ၢ်သ့ၣ်ညါဒုးစဲးခံလံ, သးခးသံက့ၤဝံၤလီၤနၤ ပှၤပှၤပှၤအဝဲဒုး မၤတဘၣ်ဘၣ်နၤ, တကၠိဟးက့ၤဝဲဒၣ်လၢအဟံၣ်လီၤန့ၣ်နၤ အိၣ်ပှၤဒူဖိတဝီဒီးဒီးနၤ ဒီးဖျီၣ်ဖိဒိၣ်, အပှၤတဲတဂ့ၤဖါတံၢ်ဧၢ, ဂ့ၤလၢတၢ်ဘူၣ်တၢ်ကါဂ့ၤလီၤ ဘၣ်ဒီးဒုး ဒီဘ့ၣ်မ့ၢ်တအိၣ်ဝဲဒုးအီၣ်ယၤချုး ကအီၣ်ယၤလၢမနၤဂ့ၤလံ. အဝဲခီဖျိလၢအဝဲအီၣ်ဘၣ်ဝဲတၢ်မုၣ်ပှၢ်န့ၣ်အဃိန့ၣ်နီၤ သနာ်က့န့ၣ်နၤ ခိၣ်တိခါဒုးမ့ၢ်ထုးကၠီက့ၤဝဲအသွံၣ်အသွံဖဲကိာ်ပူၤဒုးသးတသ့ၣ်ညါဘၣ်. သနာ်က့န့ၣ် သွံၣ်သွံဝဲကိာ်ပူၤန့ၣ် ဘီသိၣ်န့ၣ်မ့ၢ်သးမါလီၤ. ဘီသိၣ်အီၣ်ဘၣ်သးမါဒီးတဲတဘၣ်ဘၣ် သးမါလီၤမၢ်န့ၣ် ဘၣ်ဒီးမ့ၢ်ဖိဒိၣ်, အဃိန့ၣ်နၤ မ့ၢ်ကီးဒီးခးသံညီဘျီဃီသးခး, မ့ၢ်ဘၣ်တပျၢ်ဘၣ်ဖဲလဲၣ်တဲဘၣ်ဝဲတဲဝဲ, သးပံၤဘၣ်ခိၣ်နကွၢ်ဒံး ပှၤသွံၣ်လီၤပှီၤယူၤဖျါတုၤလၢအဃ့န့ၣ်တဲဝဲ, သွံၣ်လီၤရဲၣ် ရဲၣ်ရဲၣ်ရဲၣ်နီၤ မိၤဆိဖးဒိၣ်ဖးလၢဆံၣ်န့ၣ် ဘံထီၣ်ဒီးထဲကူက့န့ၣ်နၤ အဝဲဒုး ဘၣ်ပလီၢ်ပဒီက့ၤသးလီၤ. တဝီသးပှၢ်ဧၢ, အဝဲသးမါဒုးကဲထီၣ်ဘီသိၣ်နါလံနၤ, တဲထီၣ်သးပှၤဒူတဝီဘၣ်နၢ်ဘၣ်နၢ်လီၤန့ၣ်နီၤ တုၤလၢမုၢ်ဝါလီၤမၤဂ့ၤမၤဝါက့ၤဝဲဒၣ် ဒိၣ်မုၢ်ပှၢ်ဖဲလဲၤဟးဖှံနီၤ မိၤဆိဖးဒိၣ်ပကတဲမးအဝဲ ဟးလၢဆံအမါအီၣ်ဝဲတဂၤန့ၣ်ဒီး မၤဂ့ၤမၤဝါလီၤဒီး ပှၤဒူဖိတဝီကတဲာ်ကတီၤသးလီၤ အိၣ်ခိးဝဲလီၤတဝဲ အိၣ်ခိးဝဲန့ၣ်တနၤဘၣ်တနၤ တနၤဘၣ်တနၤလီၤန့ၣ်ဒီး ပှၤဘၣ်ဒီးအီၣ်ဝဲပှၤကညီဒုး မ့ၢ်ဘၣ်တဲနီၤတၢ်ဝံၣ်တၢ်ဘဲဘၣ်အီၤတဲဝဲ. ဘၣ်တနၤန့ၣ် မိၤဆိဖးဒိၣ်ဖးလၢဆံန့ၣ် တဲထီၣ်ဝဲတဝီသးပှၢ်ဒီးပှၤဒူဖိတဝီဝဲန့ၣ်, ကဲ မ့မ့ၢ်ဒ်န့ၣ် အိၣ်ခိးလၢာ်တဂ့ၤမ့ၢ်နီၤ, နအိၣ်ခိးယၤဝဲသ့ၣ်ညါဝဲ, အဝဲဟဲက့ၤတဘူၣ်ဘၣ်, သနာ်က့သးကအိၣ်လၢသးဟံၣ်န့ၣ်နီၤ, သနာ်က့န့ၣ် သးကအိၣ်လၢတဒီကၠိန့ၣ် သးကကွၢ်ပၠးကွၢ်တဘျးဖိ, မ့ၢ်ကဟဲက့ၤယၤ ကဟဲက့ၤယၤ. ခဲန့ၣ်ပှၤကနၣ်ဝဲမိၤဆိဖးဒိၣ်ဖးလၢဆံ ပကတဲမးနီၤ အကလုၢ်လီၤ, သနာ်က့ဒၣ် ပှၤဒူဖိတဝီဒုးမၤသးအိၣ်လၢတဂၤကစၢ်ဟံၣ်ကစၢ်ဃီနာ်က့သ့ၣ်န့ၣ် ခိးကနၣ်ကၠိတၢ်လီၤ ဒ်န့ၣ်တဲဝဲ, ကၠီၤထီၣ်ဒီးဘီဃဲးဒဲးဃဲးဒီးကွၢ်ဒုးကၠၢ်ကၠၢ်နးနးလီၤ. မိၤဆိဖးဒိၣ်ဖးလၢဆံန့ၣ်နီၤ, တသီဘၣ်တသီန့ၣ် အိၣ်ခိးအမါတဟဲက့ၤဘၣ်နီၤ, ဘၣ်တနၤနီၤ တံၤလီၤပာ်ဝဲကျိမိၢ်နီၢ်နီၢ်လီၤ, မၤဘၣ်သးလၢအမါကဟဲက့ၤတဲဝဲ. အိၣ်ခိးလီၤ တဲဝဲ အိၣ်ခိး အိၣ်ခိး အိၣ်ခိးနၤလၢ ဖီဖီမုၢ်တကွၢ်နၤန့ၣ်နီၤ, တၢ်အသီအါလီၤ ပှၤဒူဖိတဝီသ့ၣ်နာ်အီၣ်ဝဲလၢ မ့ၢ်တၢ်ကဲထီၣ်ဘီသိၣ်လံ ဟးလၢပှၢ်လံတဟဲက့ၤလၢၤဘၣ်န့ၣ် ပှၤဒူဖိတဝီဒီးမံလီၤယဲလီၤ မံဆိနီၤနီၤတဲဝဲ. မိၤဆိဖးဒိၣ် ပကတဲမးနီၤ အဝဲဒၣ်ဖးလၢဆံန့ၣ် အိၣ်ခိးဝဲလၢတပှၢ်ခိၣ်ဆၢကတီၢ်န့ၣ်တဲဝဲ, ပှၢ်တဖျၢၣ်ပူၤန့ၣ် ကလံၤန့ၣ် အူထီၣ်ဝဲကဖီ ကဖီ ကဖီ ကဖီနီၤ, လီၤဂာ်ဒ်သိးတၢ်နၢပှၢ်နၤ အ့ဟ့ ဟးက့ၤလၢအဒီးတဲတဘၣ်ဘၣ်နၤ. မိၤဆိဖးဒိၣ်ဖးလၢဆံန့ၣ် အိၣ်ခိး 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 အိၣ်ခိးတဖျၢၣ်ပူၤလီၤနၤ ပှၤပၢထီၣ်လံတဲဝဲ, ဝဲကူဘၣ်ထီၣ်အနံၣ်မုၢ်မုၢ်နီၢ်နီၢ်လီၤတဲဝဲ. ဟဲက့ၤန့ၣ် လူၤကွၢ်တၢ်မဲာ်သၣ်ချံအိၣ်မးခံတိၢ်တိၢ်သၢတိၢ်တိၢ်နီၤ, အဝဲအံၤဒုး နကဟဲက့ၤလၢနဟံၣ်ဒုး နတမ့ၢ်ပှၤကညီလၢၤဘၣ်ဒုး သးကဘၣ်ခးလီၤ. မိၤဆိဖးဒိၣ်ဖးလၢဆံန့ၣ် ဂီၤလီၤကျိဃဲနီၤ, အမါန့ၣ်ဟဲက့ၤထီၣ်ကိညီ ကိညီ ကိညီ ကိညီလီၤန့ၣ်နီၤ, ပှၢ်တဖျၢၣ်ပူၤနၤ လူၤကွၢ်တၢ်ဖဲဟံၣ်ခိၣ်ဟံၣ်ဃၢၤဝးဝးဝးတဲဝဲ. မိၤဆိဖးဒိၣ်ဖးလၢဆံန့ၣ် ပညိၣ်လီၤဝဲတီတီဖဲခိၣ်ထံဒီးခိၣ်ထံန့ၣ် ရိးထီၣ်ဝဲတၢ်အူတၢ်ပီဝံၤန့ၣ် မၤတဘၣ်ဘၣ် နအီၣ်ယမါ, နအိၣ်လၢယမါလိၤနီၤ သနာ်က့န့ၣ်နၤ, အဝဲဂ့ၤလၢသးတၢ်ဘူၣ်တၢ်ကၢ်ဂ့ၤလီၤ, အဝဲသးတၢ်ဘူၣ်တၢ်ကၢ်မ့ၢ်တဂ့ၤဘၣ်ဒုး နအီၣ်ဃုာ်ဒီးသးပျီနၤ. မိၤဆိဖးဒိၣ်ဖးလၢဆံန့ၣ် ပညိၣ်လီၤဝဲတီတီဖဲခိၣ်ထံန့ၣ် ပာ်အိၣ်လီၤ ပှၤဘၣ်ဒီးကျိချံလၢအဒိၣ်နီၤ ဘျါအ့ၣ်လၢဆူၣ် တၢ်အူတၢ်ပီအစိကမီၤ, ဘၣ်မိၤဆိဖးဒိၣ်ဖးလၢဆံန့ၣ် ညါအိၣ်ဒီးဆဲးဝဲဒီးဒီတၢ်အူတၢ်ပီဘ့ၣ်ဖဲကိာ်ဘိန့ၣ်ညါ ကိးပသးအူလီၤတရူးသးဒ်န့ၣ် မိၤဆိဖးဒိၣ်ဖးလၢဆံန့ၣ် ဒီးဒီဘ့ၣ်န့ၣ် ဖျိးတကၠိၣ်ကစၢ်ဖျိးတကၠိၣ်နၤ. ဘီသိၣ်န့ၣ်န့ၣ် နသူၣ်ဂဲၤဖးကျုဖဲဟံၣ်န့ၣ်နၤ, ဟံၣ်လီၤဝဲဟံၣ်ပူၤန့ၣ်နၤ ညါအိၣ်ဝဲပှၢ်ပူၤန့ၣ်တဲဝဲ, တဖျၢၣ်ဝဲလီၤဂာ်လီၤဃံၤ ပရူးပှ့ၢ်သီၣ်တပျံၤဘၣ်တဲဝဲ. တဖျၢၣ်ဝဲထူပဃးတၢ်လူၤအ့ၣ်တမှံအ့ၣ်ကၠီၤကျီၤနၤ, ပှ့ၢ်ပှၤဒူဖိတဝီသ့ၣ်တဖၣ်န့ၣ် ထွံၣ်မီၤထီဖုနၤ, သီၣ်မၤပုၢ်လုၢ်ပၢ်လၢ်ပုၢ်လုၢ်ပၢ်လၢ်ကယၢ်နၤ, မိၤဆိဖးဒိၣ်ဖးလၢဆံနၤ ကရီလူၤဃုဝဲဒီဘ့ၣ်တချုးလၢၤဘၣ်, သနာ်က့ဘီသိၣ်ဒုးဘၣ်ဒီးဒီဘ့ၣ်ဒုးကဘၣ်ဝံၤလီၤနၤ. ခဲန့ၣ်မိၤဆိဖးဒိၣ်ဖးလၢဆံန့ၣ်နီၤ အဝဲက့ၤထီၣ်ဝဲလၢဟံၣ်ပူၤဟံးထီၣ်န့ၢ်ဝဲအကျိလီၤန့ၣ်နၤ, တံၢ်လီၤဝဲလီၤန့ၣ်, ဒိဝဲထီၣ်ဝဲကၠွဲဘိန့ၣ်နၤ, ဟ့, တရီတရီ ပှၤဒူဖိတဝီဖိအိၣ်ဖဲအံၤလီၤ ပှၤစံၣ်တယံၤလီၤမးနၤ, လဲၤဖိဒိၣ် အံၤဖဲလီၤတရီတရီနၤ, ပှၤနၤတရီယၤတရီနၤတရီယၤတရီလီၤနၤ, ပှၤဖျၢၣ်ပူၤနၤ မိၤဆိဖးဒိၣ်ဖးလၢဆံန့ၣ် ထံၣ်ဝဲယဲလီၤတဲဝဲ, ပှၤဘၣ်ဒီးတသံဘၣ်နီၤ သံတဂ့ၤဘၣ်တဲဝဲ, အ့ၣ်နီၣ်ဟးအ့ၣ်တၢ်သ့ၣ် ပကတဲမးနီၤ ထဲခီကံဒုၣ်ဒိၣ်န့ၣ်ခီကံဒုၣ်န့ၣ်နၤ ပှၤတဘှံးပြးပြးန့ၣ်တဲဝဲ မိၤဆိဖးဒိၣ်ဖးလၢဆံန့ၣ်ဖဲ အ့ၣ်တမှံကၠီၤကျီၤတၢ်ဆၢကတီၢ်န့ၣ်နီၤ, ပညိၣ်ဝဲတီတီဖဲခါကၠီၤခံဒီးခါကၠီၤခံန့ၣ် ပာ်အိၣ်ထီၣ်လံ တဖျၢၣ်ဝဲန့ၣ် ခီၣ်တဲာ်တဲာ်နၤတဲဝဲ, ပှၤဒူဖိတဝီဟဲစံၣ်တုၤဒီးယဲလီၤ ဖျီဒိၣ်အံၤအိၣ်ဝဲလီၤ နလဲၤကွၢ်ဒ်မၤယဲလီၤ တဲဝဲ ဘီသိၣ်ဖးဒိၣ်ဒုးနၤတဲဝဲ, ပှၤဆူၣ်တီတံၢ်နၤ ဘီသိၣ်ကဲကဲနၤ ဘီသိၣ်နါကဲကဲနၤတဲဝဲ အဝဲအံၤဒုး တမ့ၢ်တၢ်ဂုၤတၢ်ဂၤနီတမံၤဘၣ်, တဝီသးပှၢ်အဝဲဘၣ်ဒီးအီၣ်ဘၣ်သးမါအဃိန့ၣ်နီၤ, သးမါလီၤမၢ်န့ၣ် အနီၢ်ကီၢ်န့ၣ် ဟးက့ၤဒၣ်အံၤ, တမ့ၢ်လၢသးမါတမ့ၢ်လၢၤဘၣ်, ပာ်ကဲထီၣ်သးလိၣ်ထီၣ်သးလၢသးမါ, အဃိန့ၣ်နီၤ သနာ်က့န့ၣ် သးတၢ်ဘူၣ်တၢ်ကၢ်ဂ့ၤ သးဘူၣ်တၢ်ဘူၣ်တၢ်ကၢ်မ့ၢ်ဂ့ၤဘၣ်ဒီး ကအီၣ်လိာ်သးဖဲန့ၣ်တဘျီဃီလီၤနီၤ. အဝဲသးမါဒုးဘၣ်သ့ၣ်သ့ၣ်ဒီး သးကဘၣ်လဲၤဃုထံၣ်က့ၤကၠိဒ်နီၤ, လဲၤဃုအီၣ်တၢ်န့ၣ် ကးဝဲပှၤဒူဖိတဝီတဝီသးပှၢ်န့ၣ်, ပှၤဒူဖိတဝီတဝီသးပှၢ်န့ၣ် တဲထီၣ်န့ၣ်နီၤ, နမါလဲၤဃုအီၣ်တၢ်ဖဲန့ၣ်ဖဲန့ၣ်တဲဝဲ. ဘီသိၣ်ဒ်န့ၣ်နီၤ ပှၤကိးလီၤကါလီၤန့ၣ် ပှၤဒွဲၣ်ဒီးပှၤကုၢ်လၢာ်ထီၣ်က့ၤဝဲလီၤဝဲ. တုၤလၢမုၢ်ဝါလီၤဒီး မိၤဆိဖးဒိၣ်ဖးလၢဆံန့ၣ် ကိးသးပှၤဒူဖိတဝီဖိဒီးတဝီသးပှၢ်န့ၣ်နီၤ လူၤဃုက့ၤဝဲအမါကၠိၣ်န့ၣ်ထံၣ်နီၤ, အတၢ်အုၣ်သံကျၢ်သံတကဲလၢာ်လံတဲဝဲ, အညၣ်တအိၣ်လၢၤဘၣ်နီၤ, ထံၣ်က့ၤဝဲအဃံဝါဟါန့ၣ်လီၤတဲဝဲ. ခဲန့ၣ်ခူၣ်ဘံၣ်ခူၣ်ဘၢလီၤက့ၤဝဲ ဟးဃုဝဲဖဲန့ၣ် ဖျဲးလီၤထံၣ်ဝဲ, ဒီးအမါဟးဃုအီၣ်တၢ်ဘီကဆူက့တက့ဒီး ဃးတဖျၢၣ်နီၤ ဒ်သိးကုန့ၣ်တဲဝဲ. တၢ်ဒိးတၢ်လၣ်သ့ၣ်တဖၣ်န့ၣ် အုၣ်သံဃ့လၢာ်လံ, ကုသ့ၣ်မတၤနီၤ လီၤပှီၤလၢာ်လံတဲဝဲ. မၤတဘၣ်ဘၣ်နီၤ, အဝဲသးတၢ်ဆိကမိၣ်မဲာ်တကမၣ်ဘၣ်န့ၣ် ကဘၣ်မ့ၢ်ဖဲဘီသိၣ်အဖါတဒုန့ၣ်လီၤနီၤ. သးခးသံအမိၢ်လၢညါအိၣ်ဒီးတၢ်အိၣ်ဖျဲၣ်တဒုန့ၣ်, အဝဲအံၤန့ၣ် မၤတဘၣ်ဘၣ်နီၤ, သးကဘၣ်လဲၤသံကွၢ်သံဒိးက့ၤဝဲဒၣ်သးမုၢ်ဂၤတဂၤဒ်နီၤ, သးဖါတံၢ်လၢညါသးဟ့ၣ်အီၤဘီသိၣ်ဖိတဒုန့ၣ် သးတထံၣ်ဘၣ် မ့ၢ်လဲၤပာ်ဖဲလဲၣ်တဲတဘၣ်ဘၣ်. မီၤစိဖးဒိၣ်ဖးလၢဆံၣ်န့ၣ်နီၤ ခဲန့ၣ်တနံၤဃီဃီက့ၤလၢတဝီဒ်လဲၤလီၤဝဲလၢအဖါတံၢ်န့ၣ်တဲဝဲ. ခဲန့ၣ်ဒီးဘီသိၣ်ဖိဒုန့ၣ် တၢ်ဒိၣ်ထီၣ်တစဲးဖိနီၤ မီၤစိဖးဒိၣ်ဖးလၢဆံၣ်န့ၣ် လဲၤသံကွၢ်သံဒိးဝဲဒီးမုၢ်ဂၤန့ၣ်နီၤ. အဝဲမၤတဘၣ်လၢၤဘၣ် တၢ်ဝဲပာ်တဝီဒုကဲထီၣ်ဘၣ် မုၢ်ဂၤဖါတံၢ်ဘၣ်မၤသံက့ၤလီၤ. မ့ၢ်နမၤသံဘၣ်ဒီး ပျၢ်ဒုတညီဘၣ် အဝဲမ့ၢ်ဒိၣ်ထီၣ်ကီးန့ၣ် အဝဲဒုကဝဲကအီၣ်ကလီပှၤကညီဒီး ခဲန့ၣ်မၤတဘၣ်ဘၣ် မီၤစိဖးဒိၣ်ဖးလၢဆံၣ်န့ၣ် ခးသံဝဲဘီသိၣ်ဖိဒုန့ၣ် တနံၤဃီဃီန့ၣ်လီၤ. ဟးက့ၤထီၣ်က့ၤဖဲတဝီန့ၣ်နီၤ အမါတအိၣ်လၢၤဘၣ်ဘျီဒီးအကစၢ်န့ၣ် တဲဝဲဒၣ်နီၤ အိၣ်ဝဲဖဲတဝီပူၤတမုာ်လၢၤဘၣ် တဲဝဲဒၣ် မၤလီၤပှီၢ်က့ၤအဟံၣ်ဒီးဒွဲၣ်ထီၣ်က့ၤဝဲနီၤ. ဝံထီၣ်က့ၤဝဲဒီးတၢ်ဘိၣ်တၢ်စၢၤဒီးတပၢၤနီၣ်ဒိန့ၣ်ဒီး ထီၣ်အိၣ်က့ၤလၢတဝီကတီၢ်ထံးနီၤ မၤအီၣ်ဒီးဃုာ်ဒီးသံၣ်န့ၣ် အိၣ်ဝဲန့ၣ်တဲဝဲ အိၣ်ဝဲယံာ်ထီၣ်ယံာ်လီၤနၤ ပှၤတၢ်ပူၤလီၢ်န့ၣ် ဒ်ယံာ်ဒ်နးလီၤလီၤ တဲဝဲ မီၤစိဖးဒိၣ်ဖးလၢဆံၣ်ဖဲအမါဘီသိၣ်နါအံၣ်ဘၣ်အီၤန့ၣ်တဲဝဲ. အပှၤတၢ်ပူၤလီၢ်ဂၤဒီးဘၣ်ယၤပဲလီၤဘၣ်ယၤဒီး တၢ်ကသံၣ်သ့ဂံၢ်ဝၣ်စဲဘၣ်ယၤအမျိုးမျိုးမးယဲလီၤနၤ. တဘျါထီၣ်ထီၣ်လဲၣ် အဝဲကွၢ်လီၤဝဲဒ်န့ၣ် နပှၤတၢ်အုၣ်ထီၣ်တဲဝဲဒၣ် အတၢ်အုၣ်ထီၣ်လီၤန့ၣ် တဲဝဲဒၣ် ဖဲမီၤစိဖးဒိၣ်ပံပၢ်ခိၣ်အမါအံၣ်အီၤလီၢ်န့ၣ် တဲဝဲဒၣ် လီၤဂာ်ဒ်သိးတၢ်ဆူၣ်ဟဲထီၣ်ဘီဘီဘီတဲဝဲ. အံၤဟ့ ဒီးတၢ်ခဲဒီးမ့ၢ်လီၤတူၢ်လီၤဆီရၤလီၤ. ပှၤဖၠါဝဲထဲဝဲန့ၣ် အတၢ်ဆူၣ်န့ၣ် အိၣ်လၢညၣ်လၤတဲဝဲ. အိၣ်လၢညၣ်လၤလီၤန့ၣ်နီၤ မီၤစိဖးဒိၣ်နီၤ အဝဲဒၣ် ပကတဲမးနီၤ ဖးလၢဆံၣ်န့ၣ် ဖီၣ်လီၤအမဲာ်သၣ်န့ၣ် အံၤ လီၤဂာ်အိၣ်ဒီးအဆူၣ်လဲၣ်တခါအံၤ. အပှၤအဝဲကနၣ်ဝဲတလိၤညါလီၤနၤ အဝဲလဲၤစံၣ်ဝဲလၢထံကျိန့ၣ်တဲဝဲ. လဲၤစံၣ်ဝဲတီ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 နၤ ကွၢ်လီၤဝဲအသးဒ်ကစၢ်ဧၢ, တၢ်အမဲာ်သၣ်န့ၣ်ကဲထီၣ်ညီဘီသိၣ်လံတဲဝဲဒၣ်, ကယီကယီလံနီၤ. အနီၢ်သ့ၣ်တဖၣ်န့ၣ် အတၢ်ဟဲကၠူထီၣ်ဒ်သိးတၢ်ဖိတၢ်လံၤနီၤနီၤ, အနီၢ်ဆူၣ်နါဆူၣ်န့ၣ် ကဲထီၣ်ဘီသိၣ်ကယီယီလံနီၤ. မီၤစိဖးဒိၣ်ဖးလၢဆံၣ်န့ၣ် သ့ၣ်ညါဝဲလံနီၤ, ဘီသိၣ်နါဒ်အစိကမီၤဖးဆူညါမုၢ်နီၤ, သနာ်က့ဟဲအိၣ်က့ၤလၢသးလိၤအံၤ မၤက့ၤယဲလဲၣ်တဲတဘၣ်လၢၤဘၣ်. မီၤစိဖးဒိၣ်ဖးလၢဆံၣ်န့ၣ်နီၤ ပှၤတနံၤဘၣ်တနံၤတသီဘၣ်တသီလီၤ ပှၤဒူဖိတဝီဖိသ့ၣ်တဖၣ်န့ၣ်နၤ တထံၣ်လၢဟဲက့ၤတဝီပူၤလၢၤဘၣ်နၤ. မီၤစိဖးဒိၣ်တဂၤဒီးနၤ တဝီသးပှၢ်န့ၣ် တဲလီၤပှၤဒူဖိတဝီန့ၣ် ကဲ ပကလဲၤထီၣ်အိၣ်တကိးကွၢ်အီၤတဘျီဖိ. ပှၤတဂၤဒီး ဖးယံာ်လံဒီး တထံၣ်ဟဲက့ၤအိၣ်တကိးဝဲတဝီပူၤလဲၣ်တဲဝဲ. တၢ်အနံၤအသီအါဘျီဒီး ပှၤလဲၤထီၣ်ကွၢ်ဝဲမီၤစိဖးဒိၣ် ပကတဲမးနီၤ, အဝဲဒၣ်ဖးလၢဆံၣ်န့ၣ် တဲဝဲဒၣ်ပှၤထံၣ်အီၤဘၣ်. အကျိအဝၣ်ထၢၣ်အိၣ်မးဝဲန့ၣ် ပှၤထံၣ်တဲဝဲ. မၤတဘၣ်ဘၣ်နီၤ, ခဲန့ၣ်ဒီး တဝီသးပှၢ်လူၤကွၢ်တၢ်ယၢ်ခီယၢ်ခီလီၤနၤ တၢ်လီၤတူၢ်လီၤဆီတအိၣ်မ့ၢ်ဟးက့ၤလီၤတဲဝဲ. မီၤစိဖးဒိၣ်ဖးလၢဆံၣ်န့ၣ်နီၤ ဟးအီၣ်က့ၤဝဲဒၣ်တၢ်ဖိတၢ်လံၤလၢပှၢ်ပူၤတဲဝဲဒၣ် ကဲထီၣ်ဘီသိၣ်လံတဲဝဲ. သနာ်က့န့ၣ်နီၤ စုမ့ၢ်ခီၣ်မ့ၢ်နီၤ အခံတကုာ်န့ၣ် ကဲထီၣ်ဘီသိၣ်ဒိၣ်ဒိၣ်ဒံးဘၣ် ခိၣ်တကုာ်န့ၣ် ကဲထီၣ်ဘီသိၣ်လံတဲဝဲ. ဟးက့ၤဝဲဒၣ်လၢအဟံၣ်န့ၣ်နီၤ နၢဘၣ်ပှၤကညီကၠိတဲဝဲ. ပှ့ၤနၢဘၣ်ပှၤကညီကၠိန့ၣ်နၤ လူၤနၢထီၣ်ဖဲန့ၣ် ယၢ်ခီ ယၢ်ခီ ယၢ်ခီနၤ, တဖျၢၣ်ဖိလီၤနၤ ပှၤဝဲက့ၤထီၣ်အိၣ်ဖဲဟံၣ်န့ၣ်နီၤ အီၣ်ဒၣ်တၢ်သွံၣ်တၢ်သွံတဖီတံၢ်အီၣ်လီၤဘၣ်, အိၣ်ဝဲပှၢ်ပူၤ လူၤအီၣ်ဝဲတၢ်ဖိတၢ်လံၤန့ၣ်လီၤတဲဝဲ. အိၣ်ဝဲယံာ်ထီၣ်ယံာ်ထီၣ်လီၤန့ၣ်နၤ တဝီသးပှၢ်ဟဲထီၣ်အိၣ်တကိးတၢ်န့ၣ် ဘၣ်လၢတဝီသးပှၢ်ထံၣ်ချုးအီၤတဲဝဲ. တဝီသးပှၢ်ထံၣ်ချုးအီၤလီၤ ပှၤဒူဖိတဝီဝဲန့ၣ် ဆိးမးလီၢ်ခံရီၤနၤ ဟ့ ဒီးတၢ်တဂၤန့ၣ်ဒီး မီၤဆိဖးလၢဆံၣ်န့ၣ်မ့ၢ်ယါနၤ, မီၤဆိဖးဒိၣ်ဖးလၢဆံၣ်န့ၣ်နီၤ တုၤလၢပှၤဒူဖိတဝီထံၣ်အီၤဝဲကဲထီၣ်ဘီသိၣ်ဒ်န့ၣ်လီၤန့ၣ် အဝဲညိဝဲပှၢ်ပူၤန့ၣ် လီၤမၢ်ဝဲန့ၣ်လီၤ. ဝ့ၢ်တဖျၢၣ်ပှၤဒူဖိတဝီဝဲလဲၤထီၣ်ဝဲဖဲတၢ်လီၢ်တၢ်ကျဲတဘူၣ်လီၤဒီး ခဲနံၤဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ် မီၤဆိဖးဒိၣ်ဖးလၢဆံၣ်န့ၣ်နီၤ ပှၤဝဲလီၤမၢ်လီၤ ပှၤဃုအီၤတဘၣ်ဘၣ်ဒီး ပှၤဒူဖိတဝီဟဲက့ၤလၢတဝီဒီးကတဲာ်ကတီၤသးဒီးကျိဒီးဝၣ်လီၤန့ၣ် အိၣ်ခိးလီၤပာ်ခိၣ်ဒီးယဲလီၤတဲဝဲ. လဲၤထီၣ်လၢတၢ်လီၢ်တဘူၣ်ဘၣ်နီၤ တသီဘၣ်တသီ တသီဘၣ်တသီလီၤဒီး တုၤလၢခံဒီးနၤ ပှၤမီၤဆိအိၣ်တဂၤဒီးက့ၤနီၤ မီၤဆိဖါဘ့ၣ် မီၤဆိဖါဘ့ၣ်တဲဝဲ. တၢ်လၢမီၤဆိဖါဘ့ၣ်တဂၤန့ၣ်နီၤ အိၣ်တၢ်လီၢ်ဒုးဖးယံၤဧါ. တၢ်န့ၣ်ဟးဃုအီၣ်ဃးအီၣ်တၢ်နီၤ ပှၤကညီလၢခံလၢပျၢၤသ့ၣ်တဖၣ်နီၤ ဟးတၢ်လီၢ်တီတီတီနၤ ခံသီသၢသီနီၤ က့ၤတတုၤတဝီထီၣ်ထီၣ်ဘၣ် ဟးဃုအီၣ်ဟးကွၢ်နီၣ် ကွၢ်ဃးတၢ်လီၢ်တၢ်ကျဲတၢ်အိၣ်တၢ်ဆိးလီၢ်ဒ်န့ၣ်ယံၤ ကဲမီၤဆိယိယိမးတကးဘၣ်နီၤ ဟးဃုပၠးဒီးတၢ်လီၢ်တၢ်ကျဲ ဂ့ၤဝဲဒၣ်လၢပှၤဒူဖိတဝီဖိနီၤ ဖဲးအီၣ်ဃုာ်ဖဲးအီၣ်သံၣ်ဘိးဒီးထံဘိးဒီးနိနီၤ တၢ်လီၢ်လၢအမုာ်တၢ်လီၢ်လၢအခုၣ်သ့ၣ်တဖၣ်န့ၣ်တဲဝဲ. ဟဲထီၣ်တုၤဝဲဘျီန့ၣ်နီၤ ပှၤသ့ၣ်ညါဝဲတဘျီဃီလီၤနၤ ပှၤမီၤဆိဖါဘ့ၣ်န့ၣ် တၢ်တဲဝဲနီၤ ပှၤအိၣ်ဒီးတၢ်သံတၢ်ဘၣ်လၢလၢပှဲၤပှဲၤလီၤ. ဟဲလီၤဝဲဖဲန့ၣ်နၤ ပှၤဒူဖိတဝီတဝီသးပှၢ်န့ၣ်တဲထီၣ်ဝဲန့ၣ်နၤ ဒီးနကဲမီၤဆိဧါဒီး သးကဲမီၤဆိမ့ၢ်သးကၠီၤကျိနၤ ပှ့ၤနကျိဝဲပျီထီလီၤ. သးဝဲသးကျိပျီထီလီၤ သနာ်က့သးခီလီၤသုတဝီအံၤ အိၣ်ဒီးဘီသိၣ်နါဖးဒိၣ်တဒုဧါနၤ. အ့ဟ့ တဝီသးပှၢ်န့ၣ်တဲထီၣ်ဝဲမ့ၢ်လီၤ ဒိၣ်ဖုဧၢ, ဟဲထီၣ်အိၣ်ဘှံးအိၣ်သါလၢဟံၣ်ပူၤအံၤ ကတဲပၠးနၤတၢ်ဂ့ၢ်တၢ်ကျိၤနၤ. ခဲန့ၣ်ဘျီန့ၣ်နီၤ တဝီသးပှၢ်န့ၣ်နီၤ စံးပၠးဝဲတၢ်ဂ့ၢ်တၢ်ကျိၤတတီၤဘၣ်တတီၤတဆီဘၣ်တဆီနီၤ လၢမီၤဆိဖးဒိၣ်ဖးလၢဆံၣ်န့ၣ်မ့ၢ်နီၤ လဲၤဃုက့ၤဒီဘ့ၣ်န့ၣ်ဟးက့ၤလီၤန့ၣ်နီၤ တဲပၠးဝဲနီၤ တၢ်ကဲထီၣ်သးဒီးမါ တကးဒံးဘၣ်တၢ်ကဲထီၣ်သးဒီးအဝၤဒ်န့ၣ်လီၤန့ၣ်နၤ. လၢခံလီၤန့ၣ်နီၤ မီၤဆိဖးဒိၣ်ဖးဘ့ၣ်န့ၣ်နီၤ လူၤစ့က့ၤဝဲဘီသိၣ်ကျါလါသ့ၣ်တဖၣ်နီၤ ဘူးဒီးတဝီဃၢၤတဝီဃၢၤန့ၣ်နီၤ ပှၤဒူဖိတဝီသ့ၣ်တဖၣ်န့ၣ် ဒီးတဝီသူၣ်ကံၢ်သးပှၢ်န့ၣ်နၤ ဘၣ်သူၣ်ဘၣ်သးဒီးတဝီလီၤတဲဝဲ. နာ်က့လီၤဆီဒၣ်တၢ်လူၤဃုဝဲဒၣ် မိၤဆိဖးဒိၣ်ဖးလၢဆံၣ်တဘၣ်ဘၣ်နီၤ, လဲၤခိးဝဲဖဲအဒဲမ့ၢ်ဂ့ၤ မိၤဆိဖးဒိၣ်ဖးလၢဆံၣ်အထၢၣ်မီၤကျိဝၣ်န့ၣ်အိၣ်လီၤ အကစၢ်န့ၣ်ဃုဝဲတဘၣ်ဘၣ်တဝဲ, မ့ၢ်လဲၤအိၣ်ဖဲလဲၣ်နီၤ မ့ၢ်လဲၤက့ၤဖဲလဲၣ်နီၤ သနာ်က့ဒီးကစၢ်တဘၣ်ယိၣ်ဘၣ်ဘီဒၣ်ယံၤနီၤ ဘၣ်ယိၣ်လၢပှၤကခးသံအီၤယံၤတဝဲ, ဘၣ်ဒီးကအိၣ်က့ၤလၢသံၣ်ဘိပှၢ်ပူၤပှၢ်လၢဒိၣ်လၢထီနီၤ သနာ်က့တၢ်ဝံတၢ်နါဒ်န့ၣ်လီၤဒီး ကအိၣ်ဝဲလၢလီၢ်ကျဲဘံၣ်ဘၢဘၢလီၤတဝဲ, ခဲန့ၣ်မိၤဆိဖးဒိၣ်ဖးဘ့ၣ်န့ၣ်နီၤ သနာ်က့ဘၣ်ဒီးဒုး မိၤဆိဖးဒိၣ်ဖးလၢဆံၣ်တဲဝဲ ပှၤတဲဝဲအပိၢ်န့ၣ်တဝဲ, အဝဲပျံၤဝဲမိၤဆိဖးဘ့ၣ်, ဘၣ်မနုၤဃိလဲၣ် အဝဲပျံၤဝဲမိၤဆိဖးဘ့ၣ်န့ၣ်နီၤ မိၤဆိဖးဘ့ၣ်န့ၣ် အတၢ်သ့တၢ်ဘၣ်နီၤ, တၢ်တဲဝဲန့ၣ် အဝဲစိကမီၤဖးဆူညါတဝဲ, ခဲန့ၣ် အိၣ်ဝဲဖဲန့ၣ်ဖးယံာ်ညါနီၤ သနာ်က့ကနၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤလီၤဒီး မိၤဆိဖးဒိၣ်ဖးဘ့ၣ်န့ၣ် မၢဝဲတဝီသူၣ်ကံၢ်သးပှၢ်ပှၤဒူဖိတဘီန့ၣ်နီၤ, ဒွဲၣ်ထီၣ်က့ၤဝဲဒၣ်မိၤဆိဖးဒိၣ်နီၤ ဖးလၢဆံၣ်အဒဲဒီးတၢ်လီၢ်တၢ်ကျဲန့ၣ်နီၤ သနာ်က့သးဆိကမိၣ်ဒုး အဝဲန့ၣ်ဟးက့ၤဝဲတဘူၣ်လီၤမးနီၤ. ခဲန့ၣ်ဒီးတုၤလၢခံနီၤ မိၤဆိဖးဒိၣ်ဖးလၢဆံၣ်အကျိတခိၣ်န့ၣ်နီၤ တဝီသးပှၢ်ဟံးက့ၤဝဲ, ခဲန့ၣ်ဒီးမိၤဆိဖးဒိၣ်ဖးဘ့ၣ်နီၤ ဟ့ၣ်တ့ၢ်အီၤဘၣ်ဃးလၢကျိချံတၢ်အူတၢ်ပီမ့ၢ်ဂ့ၤ, ကျိအဝဲဘျါအ့ၣ်လၢခးဝဲတၢ်တဂ့ၤတဝီတၢ်ဝံတၢ်နါမးနီၤ. ခဲန့ၣ်ဘျီဒီးမိၤဆိဖးဒိၣ်ဖးဘ့ၣ်န့ၣ် က့ၤလီၤက့ၤဝဲလၢအကစၢ်တဝီန့ၣ်လီၤ. မိၤဆိဖးဒိၣ်နီၤ ဖးလၢဆံၣ်ကဲထီၣ်ဘီသိၣ်လီၤန့ၣ် တဝီသးပှၢ်န့ၣ် ဖီၣ်ထီၣ်က့ၤကျိလၢအလီၢ်န့ၣ်နီၤ တထံၣ်အီၤလၢၤဘၣ်နီၤ. အဃိန့ၣ်လီၤမၢ်ဝဲ ဖးယံာ်ဖးထၢနီၤ ပှၤတထံၣ်လၢၤဘီသိၣ်မိၤဆိဖးဒိၣ်ဖးလၢဆံၣ်နီတဘျီလၢၤဘၣ်နီၤ. Okay ဒီပုၢ်ဒီဝဲၢ်နီၤ ဘၣ်ဃးလၢမိၤဆိဖးဒိၣ်ဖးလၢဆံၣ်အဂ့ၢ်အကျိၤအံၤ ဒီးတၢ်အူတၢ်ပီသရၣ်အံၤနီၤ ကတၢၢ်က့ၤဝဲဖဲအံၤလီၤနီၤ. အဃိန့ၣ် တနံၤညါလီၤတူၢ်လီၤဆီတအိၣ်နီတမံၤဘၣ် အိၣ်ဒၣ်ပှဲၤလီၤနီၤ တဲဒၣ်မ့ၢ်လီၤတူၢ်လီၤတဲမ့ၢ်ဘုတံၢ်ဘုတၢ် လဲၤသးမ့ၢ်ဘျုးစီမးန့ၣ်နီၤ ဃ့ဝံသးစူၤအဒိကနၣ်တၢ်ဖိခဲလၢာ်နီၤ မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘှီဘၣ် မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တၢ်ဘျုး.